ဟါလၢဂ့ၤကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီးပကယုၢ်ဒီးလံနီၤ. တၢ်တနံၤညါဒီး ကနၢ်ဟူဘၣ်ဒီးတၢ်လၢပျၢၤလၢအမုာ်မုာ်ဒီးတဖျၢၣ်နီၤ. ဘၣ်ဃးဒီးတၢ်လၢပျၢၤတဖျၢၣ်ဒီး ပကယုၢ် ကိးဝဲဒၣ်ဖိၣ်ဃဲဒီးလီၤနီၤ. ဖိၣ်ဃဲဒုးပှၤဖးအါညါခဲကဲနီၤ. ဖိၣ်ဃဲဒုးအါတက့ၢ်လၢပာ်ဝဲဒၣ်ဒီးကစီၤပၤလီၤနီၤ. ဖိၣ်ဃဲကၠီပှၢ်ပူၤနီၤ, ဖိၣ်ဃဲကၠီပှၢ်ပူၤ, ဖိၣ်ဃဲကၠီပှၢ်ပူၤန့ၣ် အဝဲကလဲၤဝဲသးဒ်လဲၣ်နီၤ, အိၣ်ခိးကနၣ်ပၠးဘၣ်နီၤ. မ့ၢ်မုာ်ဧါတမုာ်ဧါဒုးတသ့ၣ်ညါဘၣ်နီၤ. တဲဝဲဒၣ်လၢပျၢၤန့ၣ် ပှၤဒီမိၢ်ဝၤအိၣ်ဝဲဒၣ်ခံဂၤ, ဒီမိၢ်ဝၤခံဂၤန့ၣ် အိၣ်ဝဲဒၣ်ဒီးအဖိခွါတဂၤတဲဝဲဒၣ်. အဖိခွါတဂၤန့ၣ် ဖဲန့ၣ်ခါန့ၣ် အဂီၢ်ဆံးကီးဒဲးလီၤတဲဝဲဒၣ်. ဖဲန့ၣ်ခါန့ၣ် အဂီၢ်ဆံးကီးဒဲးလီၤ ဖဲအိၣ်လၢဒူပူၤ အိၣ်လၢသဝီပူၤန့ၣ် ဖံးအီၣ်တသ့ မၤအီၣ်တသ့ဘၣ် တဲဝဲဒၣ်. ဒ်သိးဒီးကျီတအိၣ် ပနၢ်တအိၣ် တၢ်တအိၣ်နီတမံၤဘၣ် အိၣ်ဝဲဃဲတကွၢ်န့ၣ်လီၤနီၤ. ပှၤတဲလိာ်သးဒီမိၢ်ဝၤခံဂၤန့ၣ် ပဝဲဒၣ်ဒုး ပအိၣ်လၢပှၤဆိး အိၣ်လၢပှၤတ့ဒုး ပအိၣ်ယၤဒုးအိၣ်တဘူၣ်ဘၣ် တဲဝဲဒၣ်. ဘၣ်ဒီးပကထီၣ်ဖဲးညီလၢကစၢၢ်လၢကနၢထံၣ်ဧါ. ဒီးအမါတဲအမၤတဘၣ်ဘၣ်, ပှၤဖုပှၢ်ပဝဲဒၣ်ဒုး မ့ၢ်တၢ်လၢပတၢ်ဘူၣ်တဂ့ၤ ပတၢ်ဝံတဂ့ၤဘၣ်ဒုး ပအိၣ်လၢပှၤဆိး အိၣ်လၢပှၤတ့ဒုး ဘူၣ်ဘၣ်မး, တၢ်ဒ်သိးဒီးပကူတဘၣ်ပသီတဂ့ၤ ပအီၣ်တယၢ ပအီတယၢဘၣ်. ပမ့ၢ်လဲၤအိၣ်လၢကစၢၢ်ခိၣ်ကလိကျါဒီး ဘၣ်ဒီးကပူၤပှၤကူ ပူၤပှၤကညီ, တထံၣ်လိာ်သးဒီးပှၤကူ တထံၣ်လိာ်သးဒီးပှၤကညီဒီးကကိညါဝဲတကဲး, ဘီလၢပှၤအီၣ်ကီၢ်ပှၤအီၣ်တဲမၤဒ်အံၤဒုးတၢ်, ပှၤအီၣ်ကီၢ်ပှၤအီၣ်တဲတၢ်ဒုးဒီး ကနၣ်ဘၣ်ကဲကနၣ်ဘၣ်ကီလဲၣ်လဲၣ်. ကဲ, ပှၤမုၣ်ပှၢ်တဲဝဲ ပကၠီၣ်ထီၣ်ပဖိ ပကၠီၣ်ထီၣ်ဒီးပတိၢ်ကပၢၤ, ပုၢ်ထီၣ်နၤနဖိခွါန့ၣ် တဲဝဲဒၣ်. ပုၢ်ထီၣ်နၤနဖိခွါန့ၣ် သးကကၠီၣ်ထီၣ်ဘုဘ့ၣ်ဘုသးတအိၣ်တကဲးတမှဲး, ဒီးကတိၢ်ကပၢၤ, သနာ်က့ဒီး ပကၠီၣ်မ့ၢ်တလၢာ်ဘၣ်နာ်က့ ပဟးကဟံးန့ၢ်ဒီးလၢခံ. ဒီးအမါတဲမၤတဘၣ်ဘၣ် သးကပုၢ်အီၣ်ဒၣ်ဝဲသးဖိခွါန့ၣ်. ဘျီညါခဲန့ၣ် အမါန့ၣ် ပအူထီၣ်ဝဲဒၣ်အဖိခွါတဂၤလၢမဲာ်ညါ, လၢချၢဃံဒီးကုတဒု, ဒီးမ့ၤဘိၣ်ဒီးထံဘိၣ်ဒီးတၢ်အီၣ်တၢ်အီစိၣ်ပြးနီၤ, ဘၣ်ဃးဒီးလၢအဝၤန့ၣ်ဝံထီၣ်ဝဲဒၣ်ဃဲၤခံဘ့ၣ်, ဒီးကွါတဘ့ၣ်တဲဝဲ ဒီးဘုသးန့ၣ်တပိၤ, ဒီးမိၢ်ဂ့ၤဒီးအံသၣ်လီၤကစိၤလီၤကစဲး, တဲပျဲလီၤထီၣ်ခံဒီမိၢ်ဝၤခံဂၤန့ၣ် လဲၤထီၣ်ဝဲဒၣ်လၢကစၢၢ်ကျါန့ၣ်နီၤ. ထီၣ်ဝဲလၢကစၢၢ်ကျါန့ၣ် ဒီမိၢ်ဝၤခံဂၤန့ၣ်တၢ်, လဲၤတတီၤဘၣ်တတီၤ, တတီၤဘၣ်တတီၤနၤ, တၢ်လီၢ်မ့ၢ်မုာ် ဒီးထံတဂ့ၤဘၣ်နၤ, ထံမ့ၢ်ဂ့ၤ ဒီးတၢ်လီၢ်တမုာ်ဘၣ်နၤ, လဲၤဆှၣ်ဝဲဒီမိၢ်ဝၤခံဂၤန့ၣ် လဲၤ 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 လဲၤတုၤဝဲလၢ တၢ်လီၤပၢၤဝဲတလိၣ်တဲဝဲဒၣ်. တၢ်လီၤပၢၤတလိၣ်န့ၣ်တမ့ၢ် လၢအပၢၤကဘျၣ်ဒၣ်တမ့ၢ်ဘၣ်နီၤ, ပၢၤဖဲမၤသးဖံးအီၣ်သ့မၤအီၣ်သ့လီၤနီၤ. ထံကျိအီၤဒီးဂ့ၤနၤတလိၣ်န့ၣ် တဲထံကျိဖးဒိၣ်နီၤ, ထံကျိန့ၣ် တဲဝဲဒၣ်ဒ်အီၤဒီးအါ ညၣ်အီၤဒီးအါနီၤ, ပှၤအမါတဲအီၤ ပှၤဖုပှၢ် ဘၣ်ဒီးသးကွၢ်ဒီးတၢ်လီၢ်တလိၣ်ဒီးဘၣ်ဒီးအိၣ်ဒီးကမုာ်နၤ. အဝၤတဲအီၤ တမ့ၢ်ဘၣ်ပှၤမုၣ်ပှၢ်အိၣ်မ့ၢ်မုာ်စ့ၢ်ကီးဒုး သနာ်က့ပာ်လီၤတၢ်, ပာ်လီၤတၢ်ပကလဲၤဆှၣ်ပယၤပဒိလၢ်တထံၣ်, ပလဲၤဆှၣ်ပဃုာ်လီၢ် ပသံၣ်လီၢ်ပကျိၤလီၢ်မ့ၢ်ဂ့ၤဂ့ၤဝါဝါဒုး မ့ၢ်ဘၣ်အိၣ်ဖဲဒုးပအိၣ်ဖဲကသ့. ပလဲၤကွၢ်လၢ ပဘုလီၢ်မ့ၤလီၢ်မ့ၢ်တဂ့ၤမ့ၢ်တဝါဘၣ်ဒုး ပှၤအိၣ်တသ့ဘၣ် အဝၤတဲအီၤ. ဒီးတဲဝဲဒၣ် ပှၤဖုပှၢ်ပဒ့လီၤကန့ၣ် တဘျီန့ၣ် ပာ်လီၤဝဲဒၣ်ကတိၢ်ကပၢၤဘုဘ့ၣ်ဘုသးဒီးလဲၤဝဲဒီမိၢ်ဝၤခံဂၤန့ၣ် မါအီၤဒုးချၢဃံဒီးဖိတဂၤ, အဝၤဃီဒုးဝံထီၣ်တဃဲၤတဘ့ၣ်ဒ့ဝဲဒၣ်န့ၣ်နီၤ, လဲၤထီၣ်ဆှၣ်ဝဲတၢ်န့ၣ် ဝါအဝၤဝၤန့ၣ်နီၤ. ပှၤလဲၤထီၣ်ဆှၣ်ဒုးဘၣ်ဃးဖဲ ကစၢၢ်ဖးဒိၣ်ဖျၢၣ်န့ၣ် ခီၣ်ထံးန့ၣ်ဒုး တၢ်ပၢၤဝဲဒၣ်န့ၣ်ပၢၤ ညီကဘျၣ်ဒၣ်ဖဲလဲၤသ့က့ၤသ့ဖံးအီၣ်သ့မၤအီၣ်သ့ဟီၣ်ခိၣ်ညၣ်ဒုးကဖီလီၤလီၤတဲဝဲ. ဘျီန့ၣ်ဟးဆှၣ်ဝဲဒီမိၢ်ဝၤခံဂၤန့ၣ် ပှၤတမီၢ်ယံၤဘၣ်န့ၣ်ဘၣ်နီၤ တဲဝဲပျးတၢ်န့ၣ်နီၤ. ဆှၣ် ဆှၣ် ဆှၣ်ဝဲဒၣ်န့ၣ် တပျၢ်ဖိလီၤန့ၣ်တၢ် တဲဝဲဒၣ်အမါန့ၣ် နကွၢ်မၤသးလဲၣ်ကမုၣ်ပှၢ်, တၢ်လီၢ်တလိၣ်ဒုးနကွၢ်ကဂ့ၤဧါ. ပှၤအမါတဲအီၤဝဲအံၤဒုး ဟီၣ်ခိၣ်ဝဲအံၤဒုး မ့ၢ်ဖံးအီၣ်မၤအီၣ်ဒုး မ့မ့ၢ်လၢဘုဖိဟုဖိဒီး တဘၣ်ကိၢ်တဘၣ်ဂီၤဘၣ် ပှၤဖုပှၢ်ဧၢ. အါ မ့ၢ်ကန့ၣ်န့ၣ်ကဲလံတဲဝဲ တၢ်ခဲလၢာ်န့ၣ် ပှၤပိာ်မုၣ်လီၤ တဲဝဲ ပှၤပိာ်မုၣ်န့ၣ် မ့ၢ်တဲလၢဂ့ၤလီၤန့ၣ် နဘၣ်လူၤပျၢ်အီၤလီၤ တၢ်လၢပှၤပိာ်မုၣ်န့ၣ်. အမ့ၢ်တဲလၢတဂ့ၤဘၣ်န့ၣ် နဘၣ်လူၤပျၢ်အီၤလီၤ. တၢ်မ့ၢ်ဂ့ၤန့ၣ်ဂ့ၤပိာ်မုၣ် တၢ်မ့ၢ်အၢန့ၣ်အၢပိာ်မုၣ်လီၤ. ဝဲဆိကမိၣ်ဝဲဒၣ်လၢအသးန့ၣ်လီၤ. ဒီးဘျီန့ၣ်ညါခဲန့ၣ်တၢ် ဟးက့ၤတုၤဖဲထံကျိန့ၣ်န့ၣ် တ့ထီၣ်ဝဲဒၣ်အပီန့ၣ်တစဲးဖိနီၤ. တ့ထီၣ်ဝဲဒၣ်အပီတစဲးဖိတၢ် ဆ့ၣ်လီၤဝဲဒၣ်ဒီးဖံဒါဖိတ့ၢ်တဘ့ၣ်ခံဘ့ၣ်နီၤ. အိၣ်ဝဲဒီမါဝၤခံဂၤန့ၣ်အဖိတဂၤန့ၣ်နီၤ. ပှၤတၢ်န့ၣ်ဘၣ်ဒီးလဲၤတၢ်န့ၣ်ဘၣ်လၢတၢ်ယီၤထီၣ်ယဲလီၤနီၤ. တဘျီန့ၣ်တၢ် ဘၣ်လၢခါဘၣ်လၢဘၣ်ကိၢ်ဘၣ်ဖဲးယဲလီၤနီၤ လဲၤတၢ်န့ၣ်. ဘျီညါခဲန့ၣ် ဒီမါဝၤခံဂၤန့ၣ်တၢ် အမါန့ၣ် ခိးဖီအီၣ်မ့ၤလၢခံပုၢ်ယါဒီးဖိတဂၤ ဟဲဘုးအီၣ်ဆွဲၣ် ဟးဘုးအီၣ်သဒီၣ် ဘုးအီၣ်ဒ့ၣ်ဘု ဘုးအီၣ်ညၣ်လံၣ်န့ၣ်တဲဝဲ. မ့မ့ၢ်လၢအဝၤခီဒုး ဖဲးထီၣ်ဖဲးဝဲတၢ်ကပၤန့ၣ် ဖဲး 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 တၢ်ပျၢ်န့ၣ် ဝဲ တဲဝဲဒၣ် ပှၤဝၤနာ်က့ ပှၤကညီလၢဖဲးတၢ်ဆူၣ် ဖဲးတၢ်ချ့ ဖဲးတၢ်လီၤယဲလီၤနီၤ. ဘျီညါခဲန့ၣ် ဖဲး ဖဲးဝဲလီၤတပျၢ်လီၤဒီး အိၣ်ဘှံးဝဲဒၣ်နီၤ အိၣ်ဘှံး တၢ်အံၤ ဆၢကတီၢ်ဘၣ်ထီၣ်လၢမုၢ်ထူၣ်ထီၣ်လံမး နတၢ်အံၤ ဆၢကတီၢ်ဘၣ်လၢမုၢ်ထူၣ်ထီၣ်ဒီး တဘၣ်က့ၤအီၣ်မ့ၤထံၣ်ဧါဒီး ဆိကမိၣ်လီၤဘဲထီၣ်လံ ကဘၣ်မၤဒံးတပျၢ်ဒဲး တၢ်မ့ၢ်က့ၤခါအံၤဒုး ဘၣ်ဘၣ်ဒီး ကွၢ်ကၠူကွၢ်ကးဒီး ယမါဒုးဘၣ်ဒီးတဖီမ့ၤဒီးဘၣ် ပှၤလၢညါန့ၣ် တဲဝဲဒၣ်အညီနုၢ်လၢအီၣ်မ့ၤတနံၤခံပျၢ်နီၤ, အီၣ်မ့ၤလၢမုၢ်ဃ့လီၤ4 နၣ်ရံၣ်လၢ 5 နၣ်ရံၣ်န့ၣ် ကန့ၣ်လီၤနီၤ, မုၢ်ဂီၤခီန့ၣ် 6 နၣ်ရံၣ် မ့မ့ၢ်ဂ့ၤန့ၣ် လၢ8 နၣ်ရံၣ် နၣ်ရံၣ် 10 နီၤ, မုၢ်ဂီၤခီန့ၣ် တအီၣ်ကြီမ့ၤဘၣ် တဲဝဲဒၣ်, လဲၤမၤတၢ်တပျၢ် မ့ၢ်က့ၤအီၣ်မ့ၤနီၤ, အီၣ်မ့ၤလၢနၣ်ရံၣ် 10 10 နၣ်ရံၣ်လၢန့ၣ်လီၤ. မုၢ်ဂီၤခီန့ၣ် မ့မ့ၢ်လၢ အလဲၤမၤတၢ်ယံၤ လဲၤမၤတၢ်ယီၢ်န့ၣ် ဘိၣ်ထီၣ်ဝဲဒၣ်ဒီးမ့ၤတဘိၣ် တဲဝဲဒၣ်, ပှၤလၢညါခါန့ၣ် အီၣ်မ့ၤတနံၤခံပျၢ်လီၤ တဲဝဲဒၣ်နီၤ. ဘျီညါခဲန့ၣ်တၢ် အကွၢ်မုၢ်ဒုးထူၣ်တအဲၣ်က့ၤတဘၣ်, လီၤဘဲလံဒီးလၢခီဒုး, လီၤဘဲနာ်က့ဒီးကဘၣ်တူၢ်ဆါတပျၢ်ဒံး, ဘျီညါခဲန့ၣ် ဝဲန့ၣ် ဖဲးဒီးတပျၢ်နီၤ ဖဲး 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 ဖဲးဝဲဒၣ်န့ၣ်နီၤ, ဖဲးအိၣ်ဘှံး ဖဲးအိၣ်ဘှံး ဖဲးအိၣ်ဘှံးန့ၣ် ဆၢကတီၢ်ဘၣ်ဝဲလၢ မုၢ်ဃ့လီၤလၢ3 နၣ်ရံၣ်ဘျဲၣ်လၢ4 နၣ်ရံၣ်လံနီၤ, ပှၤဝဲဆိကမိၣ်ဝဲတထံၣ်ညါခဲဒံးဘၣ်ဒီး ယမါဒုးဖီယုာ် ယမ့ၤဖီယုာ်ထံဒုးကဝံၤလံ ဘျီန့ၣ် ဝဲဟးက့ၤဝဲဒၣ်န့ၣ်နီၤ, ဝဲဟးက့ၤလီၤဒီးတၢ် ဟးက့ၤတဲဝဲဒၣ် ပှၤမုၣ်ပှၢ် နဖီမ့ၤမံလံဧါ, ယဖီမ့ၤန့ၣ်မံလံမး ပှၤဖုပှၢ်ဝဲတဲဝဲသ့ၣ် အိၣ်ခိးက့ၤနၤလီၤဒီး 3 နၣ်ရံၣ် 4 နၣ်ရံၣ်ဒီး မုၢ်ဃ့လီၤဒီးကစၢၢ်လံဒီး တဟးက့ၤနီတဘျီလၢၤ တၢ်ဆိကမိၣ်လၢ နကလီၤဘူၣ်လီၤဘဲ နလဲၤကိးသ့ၣ်နလဲၤကိးဝၣ်န့ၣ် ဒီးယလီၤဘဲဒီးယလီၤဘဲလံမး, ယဆိကမိၣ်သးလၢနတဖီအီၣ်မ့ၤတဖီထံထံက့ဘၣ် တဲဝဲဒၣ်, ယမ့ၢ်သ့ၣ်ညါလၢနဖီအီၣ်မ့ၤဖီထံဒီး ယဟးက့ၤဝဲလၢထးလံဒီး ခီဒီးယမ့ၢ်ဟးက့ၤဆိနာ်က့ဒုး တမ့ၢ်လၢမုၢ်ဘၣ်တက့ၢ်ဘၣ် တဲဝဲဒၣ် တၢ်ဆိကမိၣ်ဒီးသးကဖဲးညီတုၤလၢမုၢ်ဘၣ် ဒီးအမါတဲအီၤ မ့ၢ်ကန့ၣ်ဒီးကန့ၣ် လဲၤအီၣ်လုၢ်က့ၤထံ အီၣ်လုၢ်နိ အီၣ်လုၢ်ထံအီၣ်လုၢ်နိဝံၤမးန့ၣ် ပကအီၣ်မ့ၤအီၣ်က့ၤထံ ဒီး ဘျီညါခဲန့ၣ် ပျၢ်စုပျၢ်ခီၣ်လဲၤလုၢ်ဝဲဒၣ်ထံန့ၣ် တုၤမ့ၢ်လၢလဲၤလုၢ်ထံလဲၤလုၢ်နိဝံၤဘျီဒီးတၢ် ဟဲက့ၤတုၤဘျီန့ၣ် အမါန့ၣ် တဖိခွဲးလီၤန့ၢ်မ့ၤခွဲးလီၤန့ၢ်ဝဲဒၣ်ထံန့ၣ် ဒီးတၢ်ဒိးတၢ်လၣ်ဒီး ဆွဲၣ်ဃံတဒီၣ်န့ၣ် တဲဝဲဒၣ် တဒ့ဘုညၣ်လံၣ်န့ၣ် ပှၤအီၣ်ဝဲဒၣ် ဒီဖိမိၢ်ဒီဖိပၢ်သၢဂၤန့ၣ် အီၣ်ဝဲဒၣ်ဒီးဝံၣ်ဝံၣ်ဘဲဘဲကမး, အီၣ်ဝဲဒၣ်တုၤဝဲလၢအီၣ်ဝဲဘျဲၣ်န့ၣ် အီၣ်ဝဲဘျဲၣ်လီၤဒီးတၢ် သ့စုသ့ခီၣ်ဘျီဒီး မုၢ်ဟါ, မုၢ်ဟါဘျီဒီးတၢ် တဲလီၤသးဒီမိၢ်ဝၤခံဂၤန့ၣ် ပှၤမုၣ်ပှၢ်မး နကမၢယဲယဖဲးပှဲၤပိချံလဲၣ် အမါတဲအီၤမၤတဘၣ်ဘၣ် ပှၤဖုပှၢ်ဧၢ, တၢ်တနံၣ်ညါခဲဒီး ဘၣ်လၢပဟဲတုၤသီယါဝံၤ ပကမၤညီပာ်စၢၤဖဲသၢပိချံလီၤ. မ့မ့ၢ်မ့ၢ်ဖဲးမ့ၢ်န့ၢ်ဖဲသၢပိချံန့ၣ် တၢ်မ့ၢ်တစံၣ်တူၢ် တၢ်မ့ၢ်တပလၢၢ်ဘၣ်န့ၣ် ပအီၣ်ဒီဖိမိၢ်ဒီဖိပၢ်ခံဂၤ မးသၢတလၢာ်ဘၣ် ဒီဖိမိၢ်ဒီဖိပၢ်သၢဂၤအံၤန့ၣ် ဒီးမ့ၢ်ကန့ၣ်ဒုး လၢဂီၤတနံၤခဲတဂီၤနံၤန့ၣ် သးဖဲးတဘၣ်ဒီး ကလီၤညီလၢသၢပိချံယဲ တဲတၢ်တမ့ၢ်လၢသ့ၣ်ဖးဒိၣ်သ့ၣ်ဖးထီယဲဘၣ်. မ့ၢ်ကန့ၣ်န့ၣ်ကဲလံ မ့ၢ်ခဲန့ၣ် တဲတဲတၢ်လီၤဒီးမုၢ်ဟါ တၢ်ခံးဝဲန့ၣ်နီၤ, မုၢ်ဟါတၢ်ခံးလီၤဒီး နၤမံယၤမံ မံမံတပျၢ်ဖိဘျီန့ၣ်လၢ ဆီမံၤအိၣ်အိၣ်ထီၣ် တဝီခံဝီလီၤဒီးတၢ် အမါန့ၣ်ဟိးထီၣ်ဖီဝဲဒၣ်မ့ၤန့ၣ် ဟိးထီၣ်ဖီမ့ၤ ဟိးထီၣ်ဖီထံဝံၤဘျီဒီးတၢ် အဝဲကိးက့ၤထၢၣ်ဝဲဒၣ်အဝၤန့ၣ် ကဲ ပှၤဖိပှၢ်နီၢ်ကအီၣ်ဆိမ့ၤဧါ, တဲဝဲဒၣ် နကလဲၤဖဲးဒၣ်ဝံၤမး နကဟဲက့ၤအီၣ်မ့ၤဃီဧါ. ပှၤမုၣ်ပှၢ်ဧၢ, တဲဝဲဒၣ် ဂီၤခီယၤဒီးတလီၤဘိးလီၤဘဲတက့ၢ်ဘၣ်, သးကလဲၤဖဲးတၢ်တပျၢ်မး သးကဟဲကအီၣ်က့ၤခီ. ဒီးအမါတဲအီၤ မ့ၢ်ကန့ၣ်ဒီးကန့ၣ် ကန့ၣ်ဒီး သးကဃၣ်လီၤဖဲဖၣ်ပူၤထံအံၤ, သးကလဲၤဒဲးအီၣ်တၢ်ဒိးတၢ်လၢ် ဒီးသးကလဲၤဘုးအီၣ်ဆွဲၣ်ဃံသနီၣ်မးကန့ၣ် ဒီးတဘ့ၣ်ဘ့ၣ်တကၣ်ကၣ်ယၤ. မ့ၢ်ကန့ၣ်ဒီး လဲၤဒီးတၢ်ဟီ, ပှၤမုၣ်ပှၢ်ဧၢ, တဲဝဲဒၣ်, ယဲဒၣ်ဒီးယကလဲၤဖဲးဒီးတၢ်တပျၢ်ဒီး အဝၤဒုးယီၤထီၣ်ကွါတဃဲဒီးလဲၤဝဲဒၣ်န့ၣ်နီၤ, လဲၤ လဲၤတုၤလီၤဒုးဖဲး, ဖဲးမးဖဲး, ဖဲးခါကိၢ်ဖဲး ခါခံဖဲးဒီးတၢ်တဂၤလၢၤနီၤ, ကွၢ်လၢန့ၣ်ဒုးဘၣ်ဖဲး, ကွၢ်လၢန့ၣ်ဒုးဘၣ်ဖဲးလီၤ, ဖဲး ဖဲး ဖဲးဝဲဒၣ်န့ၣ်, ပှၤဘၣ်ဒီးဆၢကတီၢ်ဘၣ်လၢ ဘၣ်အီၣ်မ့ၤလံနီၤ, ဘၣ်အီၣ်မ့ၤလီၤဒုးဝဲဟးက့ၤဝဲန့ၣ်နီၤ. တုၤမ့ၢ်လၢဝဲဟဲက့ၤဝဲလီၤဒုးတၢ်, အမါန့ၣ်လဲၤဘုးအီၣ်ဝဲဆွဲၣ်ဃံသနီၣ်န့ၣ် တဲဝဲဒၣ်န့ၣ်, ဝဲဒၣ် တတိၢ်ကျိယဲန့ၣ်နီၤ, န့ၣ်တတိၢ်ကျိန့ၣ်တၢ် ချီထီၣ်ဝဲဒၣ်ဒီးသိအံၣ်သ့ဘိန့ၣ်နီၤ, ပှၤဟးက့ၤအီၣ်ဒီးဝံၣ်ဝံၣ်ဘဲဘဲ, တၢ်လၢပှၢ်ပူၤန့ၣ် တဲဝဲဒၣ်နအီၣ်မ့ၤန့ၣ်ဝံၣ်တမံၤအီၤယဲလီၤနီၤ, နအီၣ်မ့ၤဝံၣ်နာ်က့ၤ တၢ်န့ၣ်နအိၣ်လၢပှၢ်ခိၣ်ပှၢ်ပူၤန့ၣ် တဲဝဲဒၣ်နဘီၣ်တန့ၢ်ဒိၣ်ဒိၣ်ဖိန့ၣ် နအိၣ်လၢပှၢ်ခိၣ်ပှၢ်ပူၤန့ၣ် နအီၣ်မ့ၤဝံၣ်လဲၤကူၣ်နၤန့ၣ် နဘီၣ်တန့ၢ်ဘၣ်တဲ, ဒ်သိး နဂံၢ်ဒုးအိၣ် ဂံၢ်ဒုးပှဲၤ တၢ်နဘီၣ်ထီၣ်အါဘၣ်, ဘီၣ်ဒုးဘီၣ် ဖဲအကြၢးဒီးကြၢး တမ့ၢ်ဘီၣ်လီၤကၠိ ဘီၣ်လီၤကစဲးဒ်သိးနပှၤဝ့ၢ်ပူၤဘၣ်. ဘျီန့ၣ် ဒီမါဝၤခံဂၤန့ၣ်တၢ် အီၣ်အီၣ်ဝံၤဘျီဒီး ပမ့ၢ်တဲလၢဖုၣ်န့ၣ် ဖဲး ဖဲးဝဲဒၣ်အဃုာ်ဘ့ၣ်န့ၣ်ဝံၤဝဲဒၣ်န့ၣ်နီၤ. ဝံၤလီၤဒုးတၢ် ဝဲတဲဝဲဒၣ်ပှၤမုၣ်ပှၢ်လဲၤဆှၣ်ကွၢ်ထံၣ်အမါကလၢာ် ညီသၢဖိချံယဲၢ် ဒီး အမါတဲအီၤဒီး နကွၢ်လၢနမဲာ်ဒီး မ့ၢ်လၢာ်ဃီဒီးလၢာ်ဝဲန့ၣ် ပှၤဖုပှၢ်, နကွၢ်ဒီးမ့မ့ၢ်အလဲၢ်နီၤန့ၣ် လၢလဲၤပူၤကွံာ်လၢညါဒီး နဖဲးအီၣ်ဘၣ်သံၣ် နဖဲးအီၣ်ဘၣ်ဃုာ်က့ၤ ဒီးနမၤလၢပလဲၤကွၢ် ဒီးပဒ့ဆံးဖိဆံးယါအံၤဒီး ပတၢ်ကၢၣ်သးလဲၤက့ၤ. ဒီးမ့ၢ်ကန့ၣ်ဒုး သးကွၢ်တဘၣ်ဒီးကလီၤနသၢဖိဒုးတဲဝဲ. အမါတဲအီၤမ့ၢ်လီၤသၢဖိန့ၣ်ကဲလံ, အိၣ်ဘှံးအိၣ်သါက့ၤဃီ. မ့ၢ်ကန့ၣ်ဒုး လၢဂီၤဒုးသးတလဲၤလၢၤဘၣ် တဲဝဲ သးကဘၣ်ဂုာ်ကျီက့ၤလၢဖံဒါမတၤတဲဝဲ. အမါတဲအီၤ ဂုာ်ကျီက့ၤလၢဖံဒါ ပကဘၣ်တ့ မူခိၣ်မ့ၢ်စူၤဝဲဂီၤဒုး ပအိၣ်တသ့အီၣ်တသ့ဘၣ်, ပကဘၣ်တ့ထီၣ်ပလီၢ်ပကျဲကၠးကၠးနးနး, ပကဘၣ်မၤအီၣ်ပာ်ဒီးသ့ၣ်မုၣ်ခိၣ်ဝၣ်ခဲကီန့ၣ် မူခိၣ်မ့ၢ်စူၤမ့ၢ်အါန့ၣ် ပဃုအီၣ်သ့ၣ်မုၣ်ဃုအီၣ်ခိၣ်ဝၣ်တသ့ဘၣ်, တဲဝဲအဝၤန့ၣ်နီၤ. အဝၤတဲအီၤမ့ၢ် ပှၤမုၣ်ပှၢ်န့ၣ်တဲန့ၣ် ပှၤဒီမိၢ်ဝၤခံဂၤန့ၣ် တဲပှၤကညီဒီမိၢ်ဝၤခံဂၤန့ၣ် ပူဃီၣ်လီၤကျီၢ်က့ၤမးနၤ, ဖှီၣ်နာ်က့ၤ ဖှီၣ်လၢတၢ်အဲၣ်တၢ်ကွံအိၣ် လၢတၢ်ဃူဃီၣ်လီၤကျီၢ်အိၣ်နၤ, ဖှီၣ်နာ်က့ၤတမ့ၢ်လၢဖှီၣ်လၢသူၣ်ဆံး ဖှီၣ်လၢသးဆံးတမ့ၢ်ဘၣ်နီၤ ပှၤခံဂၤန့ၣ်, ဖှီၣ်နာ်က့ၤဖှီၣ်လၢဒ်သိးတၢ်ဃူတၢ်ဖိးတၢ်အဲၣ်တၢ်ကွံအိၣ်လီၤနီၤ, မ့ၢ်ဖှီၣ်လၢဖုၣ်ထီလီၤလီၢ်ဘၣ်နီၤ ပှၤပၢ်ဆံးနာ်က့ၤ သးတဆံးဘၣ် ဒီမိၢ်ဝၤခံဂၤန့ၣ်နီၤ, ကပၢ်ရၢၢ်နာ်က့ၤသးတရၢၢ်ဘၣ်တဲဝဲ ပှၤဘျီညါခဲန့ၣ်တၢ် မုၢ်ဝါထီၣ်ဘျီဒုး ဝဲကျီဝဲဒၣ်ဖံဒါန့ၣ်နီၤ, ကျီ ကျီ ကျီဝဲဒၣ်ဒုး ဖံဒါဒုးဝံၤလံ, ဝံၤဘျီဒုးတဖိကျီန့ၢ်ဝဲဒၣ်ကျူဒီးနီၤ, ကျီန့ၢ်ကျူ ကျီ ကျီ ကျီဒုးဝံၤလံ, ဝံၤလီၤကျီန့ၢ်ဒီးတိၤဘိခီၣ်န့ၣ်နီၤ, ကျီန့ၢ်တိၤဘိခီၣ်ဒုးဝံၤလံ, တဲဝဲဒၣ် ဝံၤဝဲဒၣ်စိစိလိလိလံ, ပှၤတဲပှၤမုၣ်ပှၢ်မ့ၢ်တိၤဘိခီၣ်ဒီးကျူ ဒီးဖံဒါဒုးယၢၤလံ, နအိၣ်တီၢ်လၢဒဲထူၣ်ဒံး ဒီးတၢ်တီတဘိခံဘိ, အမါတဲအီၤ တၢ်တီန့ၣ် မ့ၢ်ကျီလၢသ့ၣ်န့ၣ်ကဲ မ့မ့ၢ်လၢ တၢ်တီတၢ်ဖီခိၣ်တတီၤန့ၣ် မၤလၢဝၣ်တၢ်လီၤ ဘၣ်ဖှီၣ်တၢ်လီၤ, ဒီးတဲဝဲမ့ၢ်မၤလၢဝၣ်န့ၣ် ဘၣ်ဖှီၣ်ဒုး အဝဲဃ့ဒိၣ်ကဲမးတဲဝဲ, အမါတဲအီၤဃ့ဒိၣ်တကဲဖိမ့ၢ်ဘၣ်ဖှီၣ်န့ၣ် ဘျီန့ၣ်တၢ် အဝဲန့ၣ်မုၢ်ဝါထီၣ်ဒီးတဆ့ၣ်ဘျီဒီး ဝဲကျီဝဲဒၣ်ဒဲထူၣ်န့ၣ်နီၤ, ကျီန့ၢ်ဒဲထူၣ်န့ၣ် ကျီဝဲယီၢ်ဝဲတဂၤန့ၣ်န့ၣ်ဒီး ကျီန့ၢ်ဒဲထူၣ်ဘျီဒီး ကျီဒီးဝဲဒီးတၢ်တီန့ၣ်သၢဘိလွံၢ်ဘိနီၤ, ကျီဒီးဝဲဒီးတၢ်တီန့ၣ်သၢဘိလွံၢ်ဘိဝံၤလံ, ဘျီန့ၣ်ယီၤဖိဝဲဒၣ်ဝံၤ, ယီၤဖိဝဲဒၣ်ဝံၤဒီးတတ့ထီၣ်ဒဲဒံးဘၣ်, နီၢ်ကအိၣ်ခိးတ့ဝဲဒၣ်လၢ ဒွဲၣ်ဃုာ်ဝံၤနီၤ ပှၤတဲဝဲဒၣ်န့ၣ် အိၣ်ဒၣ်န့ၣ် ခံယံာ်ခံမီၢ်လဲၣ်, တဲဝဲဒၣ် ဝီၤတရံးသးန့ၣ် တုၤဒၣ်ဝဲလၢ အခးဘၣ်ဘၣ်ဒွဲၣ်သံၣ်ဒွဲၣ်ဃုာ်န့ၣ်နီၤ, တုၤမ့ၢ်လၢဘၣ်ဒွဲၣ်သံၣ်ဒွဲၣ်ဃုာ်ဘျီဒီးတၢ် တဲဝဲပှၤမုၣ်ပှၢ်ဧၢ, တဘျီညါခဲဒုးဘၣ်ဒီး အခးဘၣ်လၢဘၣ်ဒွဲၣ်သံၣ်ဒွဲၣ်ဃုာ်လီၤ, တၢ်တနံၤညါအံၤ ယကလဲၤတဲဘၣ်ဝဲဒၣ် သၢဃံးပအိၣ်လၢ အအိၣ်ဝဲဒၣ်လၢသးကီကျါသးဃုာ်ပူၤသ့ၣ်တဖၣ်န့ၣ် သးကမၢက့ၤအစံၣ်ဟး လၢဂီၤတနံၤန့ၣ် သးကလဲၤဒွဲၣ်က့ၤသးဃုာ် တနံၤညါအံၤဒီး သးကလဲၤတဲဘၣ်ဝဲဒၣ်သၢဃံးပအိၣ် ဆၣ်ဖိကီၢ်ဖိဒွဲၣ်ဖိတကံၤဖိ တဲဝဲ. အမါတဲအီၤ, နမ့ၢ်လဲၤတဲဘၣ် ဆၣ်ဖိကီၢ်ဖိဒွဲၣ်ဖိတကံၤဖိန့ၣ် ကဝၤအီၤနဃုာ်န့ၣ် ဝးကဝီၤကျီ, ဘၣ်ဒုးအီၣ်ပှၢ်တဂ့ၤ. တၢ်လၢပှၢ်န့ၣ် နမ့ၢ်ဒွဲၣ်ဘၣ်တဘျီန့ၣ် တၢ်ဒဲးဘးဒီးနၤန့ၣ် အမျိုးန့ၣ်ဒွးတလၢာ်လၢၤဘၣ် တဲဝဲဒၣ်. တၢ်လၢနဒွဲၣ်ပှၢ်တဘ့ၣ်န့ၣ် သံဝဲဒၣ်ဆၣ်ဖိကီၢ်ဖိန့ၣ် အမျိုးန့ၣ်လၢအကယၤညါ တဲဝဲဒၣ် သၢဃံးပအိၣ် ဒွဲၣ်ဖိတကံၤဖိအဂုၢ်သ့ၣ်ဒၣ်ဘီမတၤန့ၣ်သံခဲလၢာ်လီၤ တဲဝဲ. မ့မ့ၢ်လၢနမ့ၢ်တဒွဲၣ်ဂီၤပှၢ်ဘၣ်န့ၣ် ကိးညါတကဲး. အၢ ဒီးပှၤမုၣ်ပှၢ်တဲဖဲန့ၣ်ကတဲယၤန့ၣ်လီၤ. ဘျီန့ၣ် မုၢ်ဝါထီၣ်ဒီးဝဲလဲၤထီၣ်ဝဲလၢကျီၢ်န့ၣ် လၢဃုာ်န့ၣ်နီၤ. ဘျီန့ၣ်တၢ် ဝဲလဲၤတဲဘၣ်ဝဲဒၣ် ဒွဲၣ်ဖိတကံၤဖိဧၢ, အိၣ်လၢယသံၣ်ပူၤလၢယမျိာ်ပူၤတဂ့ၤ, တၢ်ခဲဂီၤခီတနံၤန့ၣ် ယကဟဲဒွဲၣ်အံၤယကိး မ့ၢ်ဘၣ်ဃးလၢတၢ်တနံၤညါဒီးခဲမနၤန့ၣ် ဟးထီၣ်ကွံာ်ခဲလၢာ် တဲဝဲဒၣ်. ဆၣ်ဖိကီၢ်ဖိလၢအနုာ်လိၤလၢအနၢ်လိၤလၢ အသ့ၣ်ညါတၢ်အသ့ၣ်ခိးတၢ်လၢ တမ့ၢ်လၢ အတကျံးတိၢ်ပာ်ကျါလၢၤဘၣ်န့ၣ် တဲဝဲဒၣ်ဟးထီၣ်ကွံာ်ခဲလၢာ်. မ့မ့ၢ်လၢအတကနူၤတၢ်တကနၣ်တၢ်ဘၣ်တနီၤနီၤဒ်တဲတဘၣ်မးမး တၢ်တကျါန့ၣ်တဲဝဲ တၢ်အါဘ့ၣ်ဒီးအါမျိုးဒီး ဒ်သိးဒီးပှၤကညီန့ၣ်လီၤ. အိၣ်ဒီးပာ်ဆဲးတၢ်အိၣ်တနီၤ, အိၣ်ဒီးပာ်ရၢၢ်တၢ်အိၣ်တနီၤ, အိၣ်ဒီးဟးတဲအီၣ်ပှၤဂ့ၢ်အိၣ်တနီၤ, အိၣ်ဒီးဟးအီၣ်ဟုၣ်တၢ်အိၣ်တနီၤ, ပှၤကညီန့ၣ်အိၣ်အမျိုးမျိုး တဲဝဲ ဆၣ်ဖိကီၢ်ဖိနာ်က့ကန့ၣ်ယဲလီၤ. အိၣ်ဒီးတကျံးတိၢ်ပာ်အိၣ်တနီၤနီၤဒီး မိၢ်တဲတၢ်တကနၣ် ပၢ်တဲတၢ်တကနၣ်ဘၣ် အိၣ်တနီၤနီၤ. တဘျီညါခဲန့ၣ်တၢ် ဝဲတဲဘၣ်ဝဲဒၣ်ဒုးဝံၤလံ. ဘျီန့ၣ် ဝဲကဝၢ်ဝဲဒၣ်ဃုာ်န့ၣ်နီၤ, ကဝၢ် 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 ကဝၢ်န့ၣ် ပှၤဝးညီကဝီၤကျီၤနီၤ. ဝးဝဲဒၣ်ကဝီၤကျီၤလီၤဒီးမုၢ်န့ၣ်ဘၣ်ညီကဲလီၤနီၤ. တုၤမ့ၢ်လၢမုၢ်ဘၣ်လီၤဒုးဝဲဟးက့ၤဝဲန့ၣ် တုၤလၢဟးက့ၤလီၤဒုးတဲဝဲဒၣ်အမါန့ၣ်, ပှၤမုၣ်ပှၢ်ဧၢ, တဲဝဲဒၣ် သးကဝၢ်သးဃုာ်ဒုးဝံၤလံ. သးတဲဘၣ်သၢဃံးပအိၣ်ဆၣ်ဖိကီၢ်ဖိဂုၢ်သ့ၣ်ဒၣ်ဘီဒုးဝံၤလံ, တဲဝဲဒၣ်. အမါတဲအီၤ မ့မ့ၢ်လၢ နတဲဘၣ်မ့ၢ်ဝံၤဒ်န့ၣ်ဒုး အဝဲန့ၣ်ဟးထီၣ်လၢာ်လီၤ. မ့မ့ၢ်လၢအတကနူၤတၢ်တကနၣ်တၢ်ဘၣ်လၢတကျံးတိၢ်ပာ်ဒၣ်ဒီး ဘၣ်ဘၣ်ဒုးကအိၣ်ထီၣ်တနီၤဒံး. အဝဲတၢ်တကျးဒုး တမ့ၢ်လၢတၢ်ဒဲးဘးဒုးတအိၣ်တဝဲဘၣ်. ဒ်သိးဒီးပလဲၤတဲဘၣ်အီၤဒုးဝံၤလံ, တဲဝဲဒၣ်. ပလဲၤတဲဘၣ်ဝံၤယၤန့ၣ်ဘျီဒီး တၢ်ဒဲးဘးလၢပဂီၢ်န့ၣ်တအိၣ်လၢၤဘၣ်, တဲဝဲ. အၢယၤဒီး အၢယၤဒီး အဝၤတသီၣ်ထီၣ်, ပလဲၤတဲဘၣ်ဝံၤလံဒုး တၢ်ဒဲးဘးလၢပဂီၢ်ဒုးကအိၣ်လၢၤဝဲလဲၣ်. ဘျီညါခဲန့ၣ် ဒီမါဝၤခံဂၤန့ၣ်ပှၤ အဝၤက့ၤတုၤလီၤဒုး အမၢက့ၤဝဲအီၣ်လုၢ်ထံအီၣ်လုၢ်နိလီၤဘျီဒုး ခွါမါဒုးခိးခွဲးလီၤမ့ၤခွဲးလီၤထံဝဲန့ၣ်နီၤ. ခွဲးလီၤမ့ၤခွဲးလီၤထံဘျီဒုး အိၣ်ခိးဝဲဒၣ်ဝဲန့ၣ် ဝဲအီၣ်လုၢ်ထံဝံၤဘျီဒုး ဟးက့ၤထီၣ်ဝဲဒၣ်န့ၣ်, ဟးက့ၤထီၣ်လီၤဒုးတၢ် အဝဲဖီၣ်လီၤမ့ၤဒ်န့ၣ် ဘျၢၣ်လီၤန့ၢ်ဝဲ တၢ်အီၣ်တၢ်အီန့ၣ်လၢညါမးမးနီၤ, ဘျၢၣ်လီၤန့ၢ်အမိၢ်ဂ့ၤတိၢ်တကဲး တၢ်သူတၢ်ဘီၣ်န့ၣ် မ့ၢ်ဖီတၢ်သူတၢ်ဖံးတၢ်ညၣ်ဒီး ဘျၢၣ်လီၤန့ၢ်အဝၤလၢညါနီၤ. အဝဲန့ၣ်လိၤလိၤလၢကမံနီၤ, လိၤလိၤလၢကမံ လိၤလိၤလၢကလဲၤ, အဝၤန့ၣ်ကလဲၤတၢ်န့ၣ် ကလဲၤတၢ်တစ့, အဝၤန့ၣ်ဟဲက့ၤတုၤတစ့, အဝၤန့ၣ်ကမံဝဲဒၣ်တစ့န့ၣ်နီၤ. အဝဲဟ့ၣ်ဝဲဒၣ်အဝၤန့ၣ် လၢတၢ်အဲၣ်တၢ်ကွံလၢတၢ်န့ၢ်မှံ ကိးဘျီဒဲးနီၤ. ဘျီန့ၣ်တၢ် ဆိလီၤခိၣ်အီၣ်မ့ၤလံ, အီၣ်မ့ၤ အီၣ်မ့ၤအီၣ်တဲ, အီၣ်တဲဝဲဒၣ်န့ၣ် ဒီမါဝၤခံဂၤန့ၣ် ဒီးဖိခွါတဂၤနီၤ. ဖိခွါတဂၤဒီးအဂီၢ်ဆံးဒံး, ခွါဒီးတနံၤဒီးဒိၣ်ထီၣ်တကဲး, တလါဒီးဒိၣ်ထီၣ်ကဲအံၤလီၤ ဖိခွါတဂၤန့ၣ်. ဘျီညါခဲန့ၣ်တၢ် အီၣ်မ့ၤအီၣ်မ့ၤအီၣ်မ့ၤဝံၤ, အီၣ်မ့ၤဝံၤဘျီဒီး မုၢ်ဟါမုၢ်ခ့, မုၢ်ဟါမုၢ်ခ့ဘျီဒီးတၢ် တဲဝဲဒၣ်ပှၤမုၣ်ပှၢ်ဧၢ လၢဂီၤဒုး ဘၣ်လဲၤဒွဲၣ်ဒၣ်လၢမုၢ်ထူၣ်လၢမုၢ်ဃ့ၢ်လီၤတကဲးနီၤ. မ့ၢ်လဲၤဒွဲၣ်လၢမုၢ်ထူၣ်မုၢ်ဃ့ၢ်ဒုး ဒ်သိးဒီးကလံၤဖိဟဲထီၣ်သွဲသွဲန့ၣ် ဒွဲၣ်ဒၣ်ဒုးအူက့ၤဝဲတကဲး, မ့ၢ်ဒွဲၣ်လၢမုၢ်ဂီၤခီဒုး ဘၣ်ဘၣ် ပတၢ်တအူတဂ့ၤတဘၣ်ဘၣ်. အၢ ဒီးအမါတဲအီၤတအူတဂ့ၤဘၣ်ဘၣ်, မ့ၢ်ဒွဲၣ်လၢမုၢ်ဂီၤခီဒုး ဘျီညါခဲန့ၣ်တၢ် အဝဲန့ၣ်ကျီဃိထီၣ်ပာ်ဝဲဒၣ်အဒဲလီၢ်န့ၣ်လၢ ကတ့ထီၣ်ဝဲအဒဲန့ၣ်နီၤ. တချုးလၢလဲၤဒွဲၣ်ဃုာ်ဘၣ်န့ၣ် ဝဲကျီဃိထီၣ်ဝဲအဒဲလီၢ်န့ၣ် ထိၣ်လီၤပာ်ဝဲဒၣ်ကဲး ကဲးကဲးနီၤ. ထိၣ်လီၤပာ်ဝဲဒၣ်ကဲး ကဲးကဲး ပျၢ်လီၤဝဲဒၣ် သ့ၣ်တၢၣ်န့ၣ် တတၢၣ် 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 တတၢၣ်နီၤ. ူၣ်လီၤပာ်ဒီးတခူၣ်လီၤပာ်ဝဲဒံးဘၣ်နီၤ, ဝဲဂီၤလီၤပာ်ဝဲဒၣ်တၢ်တီန့ၣ်တဘိတဘိတဘိ, တၢ်တီန့ၣ်တုၤန့ၣ် ကဘၣ်ထိၣ်လီၤတုၤန့ၣ်နီၤ. ဘျီန့ၣ်သး ဝဲထိၣ်လီၤဝဲမတၤဝံၤလံ, ပာ်လီၤပာ်တၢ်တီမတၤဒုးဝံၤလံ, ဘျီန့ၣ် ဆၢကတီၢ်ဘၣ်ဒီးလၢမုၢ်ထူၣ်မုၢ်ဃ့ၢ်လီၤဒီး ဝဲကၠီထီၣ်ဝဲဒၣ်လၢမ့ၣ်ဒီးဝဲလဲၤဝဲန့ၣ်နီၤ. ကၠီထီၣ်ဝဲဒၣ်လၢမ့ၣ်ဘျီဒီး တၢ်ဆၢကတီၢ်ဖဲန့ၣ်ခါန့ၣ် တဲလၢမ့ၣ်မတၤတစှၤက့လီၤနီၤ, လၢမ့ၣ်စှၤလၢဖိသိးတစှၤဒ်သိးဒီးလၢမ့ၣ်သိတစှၤဒံးဧါ, တအိၣ်ကြီကြီဘၣ်, ပမ့ၢ်ဘၣ်တဲန့ၣ် အစှၤန့ၣ်တတဲဘၣ်နီၤ, တအိၣ်ကြီဘၣ်. ပှၤဆၢသၢအီၣ်ဝဲဒၣ်လၢမ့ၣ်ပှီၢ်နီၤ, မ့ၣ်ပှီၢ်မ့ၣ်ဘိး, ပှၤဆၢသၢအါလၢမ့ၣ်ပှီၢ်မ့ၣ်ဘိးကျါန့ၣ်လီၤနီၤ. တၢ်လၢမ့ၣ်ပှီၢ်မ့ၣ်ဘိးဒီး ဖိသၣ်ခါအံၤဒုးတသ့ၣ်ညါကိးဂၤဘၣ်နီၤ. တၢ်လၢယၤမးန့ၣ် လၢယထံၣ်ဘၣ်လၢယနီၢ်ဆံးခါဒံးဒီးနီၤ, မ့ၢ်ဖိသၣ်ခါဒီး မ့မ့ၢ်လၢပှၤတပာ်ယိၣ်ပာ်သီဘၣ်ဒီး တထံၣ်ဘၣ်ဝဲဒၣ်ဘၣ်နီၤ. တၢ်လၢမ့ၣ်ပှီၢ်န့ၣ် ပှၤပှီၢ်မ့ၢ်တသ့ဘၣ်န့ၣ်မး တကဲနီတမံၤဘၣ်နီၤ. ဒ်သိးဒီးမ့ၣ်ဘိးန့ၣ် ပှၤဘိးမ့ၢ်တသ့ဘၣ်သ့ၣ်တကဲယဲၢ်ဘၣ်နီၤ. ဒ်သိးဒီး ပှၤသးပှၢ်မၤဝဲဒၣ်န့ၣ် လၢညါန့ၣ် အိၣ်တမျိုးနီၤ, မ့ၢ်ထံးကီးဝဲဒၣ်, အဝဲထံးဝဲဒၣ်လၢလၢၢ်နီၤ. လၢၢ်န့ၣ်မၤဝဲဒၣ်လၢ လၢၢ်ဝါစ့နီၤ. လၢၢ်ဝါစ့န့ၣ် မၤဝဲဒၣ်ဒီးထးကြဲသ့ၣ်တကုာ်နီၤ. ထးကြဲမ့တမ့ၢ်ဘၣ်န့ၣ် ဃဲၤထ့ၣ်နီၤ. ဝဲတီၢ်ကါန့ၣ်ဃဲၤထ့ၣ်ဘျီဒီးတၢ် ဝဲတီၢ်တဲဖးဝဲလၢၢ်ဝါစ့န့ၣ်နီၤ. တီၢ်တဲဖးလၢၢ်ဝါစ့ဝံၤဘျီဒီး အဝဲမၤန့ၢ်ဝဲ ဝဲမၤန့ၢ်ဝဲဒၣ်ကယဲၢ်ပျိၢ်နီၤ, ကယဲၢ်ပျိၢ်အလုၢ်န့ၣ်နီၤ. လိၣ်ဃ့ဝဲလၢဃ့ဃ့, တဘျီညါခဲန့ၣ် လိၣ်ဃ့ဝဲလၢဃ့ဃ့လီၤဒီး အဝဲမၤန့ၢ်နံၣ်သိဘိန့ၣ်နီၤ, နံၣ်သိဘိန့ၣ်တၢ် အဝဲကုၢ်အူဝဲဒၣ်နီၤ. ဒွဲၣ်အူဝဲဒၣ်လၢအချါကမူၣ်ခူဘျီန့ၣ် အဝဲက့ၤဃါဃုာ်ဝဲဒၣ်ဒီး ကယဲၢ်ပျိၢ်န့ၣ်နီၤ, ကယဲၢ်ပျိၢ်န့ၣ် ဃါဃုာ်ဝဲဘျီဒီး ကိးဝဲဒၣ်လၢငိၢ်အံၤနီၤ. ကိးဝဲဒၣ်အမံၤလၢငိၢ်အံၤလီၤ. ဘျီညါခဲန့ၣ် အဝဲပာ်လီၤဝဲဒၣ်ဖဲ မ့ၣ်ပှီၢ်အပူၤန့ၣ်နီၤ, မ့ၣ်ပှီၢ်န့ၣ်တ့န့ၢ်ဝဲဒၣ်အလီၢ်တလိၣ်က့နီၤ. မ့ၣ်ပှီၢ်န့ၣ် တဲဝဲဒၣ်တ့န့ၢ်ဝဲဒၣ်အလီၢ်တလိၣ်က့နီၤ, ပှၤပှီၢ်တထံၣ် ဘၣ်ဂၤန့ၣ် ပှီၢ်တထံၣ်တကဲလီၤနီၤ. ဒ်သိးအဝဲကိၢ်ဘၣ်ဝဲဒၣ်ငိၢ်တလိၣ်န့ၣ်ဘျီန့ၣ် ငိၢ်တလိၣ်န့ၣ် ဝဲခုၣ်ထီၣ်နီၤ. ခုၣ်ထီၣ်ဘျီဒီး ပှၤတရူးအီၤန့ၣ် ဝဲကဲထီၣ်လီၤနီၤ. ဒ်သိးဒီးမ့ၢ်ထံးဂီၢ်န့ၣ် ပှၤထံးလၢလၢၢ်န့ၣ်တၢ် ပှၤဖီၣ်တံၢ်ဝဲဒၣ် ငိၢ်န့ၣ်တလိၣ်နီၤ, ပှၤဖီၣ်တံၢ်ဝဲဒၣ်ဒီးလၢၢ်န့ၣ် ပှၤထံးထီၣ်လၢၢ်န့ၣ် အမ့ၢ်ဆံၣ်ဘၣ်ဝဲဒၣ် ငိၢ်တလိၣ်န့ၣ် ငိၢ်န့ၣ်ကဲထီၣ်စ့ၢ်ကီးနီၤ, အတၢ်ခုၣ်ထီၣ်လီၤနီၤ. ခုၣ်ထီၣ်လီၤခွံခွးလီၤဒီး အဝဲအီၣ်ဘၣ်မီၢ်အီၣ်ဘၣ်ကွီလီၤနီၤ. လၢညါခါန့ၣ် တဲဒၣ်လၢမ့ၣ်စှၤ လၢမ့ၣ်တအိၣ်ဘၣ်န့ၣ် ပှၤသးပှၢ်လၢညါန့ၣ် အါတက့ၢ်လၢမၤသ့ၣ်မုၢ်ကျၢၤနီၤ, သ့ၣ်မုၢ်ကျၢၤန့ၣ်တၢ် မၤကဲၤဝဲဒီနံၤဒီနၤ ဘၢတံၢ်ဝဲဒၣ်နီၤ. ဘၢတံၢ်ဝဲဒၣ်ဒီးဖးဆါကမူၣ်မတၤကမူၣ်န့ၣ်လီၤနီၤ, တၢ်ကဲဒီနံၤကဲဒီနၤလီၤနီၤ. တဘျီညါခဲန့ၣ်တၢ် အဝဲန့ၣ်ကၠီထီၣ်ဝဲဒၣ်ဒီးမ့ၣ်ပှီၢ်န့ၣ်တဒၢ, ကၠီမ့ၣ်ပှီၢ်တဒၢလီၤဒုးဝဲလဲၤဒွဲၣ်ဝဲဒၣ်ဃုာ်န့ၣ်နီၤ. လဲၤတုၤဝဲဒၣ်လၢဃုာ်န့ၣ်တဒၢဘၣ်ဒံးဘၣ်နီၤ, တဲန့ၣ်ဝဲချ့ဖုကဲ sorry. တုၤမ့ၢ်လၢလဲၤတုၤလၢဃုာ်လီၤန့ၣ်တၢ် ဆ့ၣ်နီၤဝဲလၢ အဃုာ်ခံလီၤန့ၣ်နီၤ. တၢ်ထၢလီၤန့ၢ်ဝဲဒၣ်မ့ၣ်တဆၣ်န့ၣ် ထၢလီၤန့ၢ်မ့ၣ်တဆၣ်လီၤန့ၣ်တၢ် ဒ့ၣ်ဒိးန့ၢ်ဝဲဒၣ် ဝၣ်လၢကမူၣ်န့ၣ်နီၤ, ဒ့ၣ်ဒိးလီၤန့ၣ်တၢ် ဆ့ၣ်နီၤပှီၢ်ဝဲဒၣ်အမ့ၣ်ပှီၢ်န့ၣ်နီၤ. ပှီၢ်ဝဲဒၣ်လီၤဒီးမၤငိၢ်ဒိၣ်မး, မၤဝဲဒၣ်မ့ၣ်ငိၢ်တလိၣ်န့ၣ် ကဲထီၣ်ဘျီဒီးတၢ် ဝဲမၤတံၢ်ဝဲဒၣ်ဝၣ်လၢကမူၣ်န့ၣ် ဝဲအူဝဲဒၣ်လီၤဒီးတၢ်ကဲထီၣ်ဝဲဒၣ်န့ၣ်, ကဲထီၣ်လီၤဒီးမၤန့ၢ်ဝဲဒၣ်ဝၣ်ဃးလီၤဒီးဂဲၤန့ၢ်ဝဲဒၣ်ဆိန့ၣ် ဟးဒွဲၣ်ဝဲဒၣ်ဃုာ်န့ၣ် ဒွဲၣ် ဒွဲၣ်ဒွဲၣ်ဝဲဒၣ်ဃုာ်န့ၣ်တၢ် ဒီးကလံၤဖိဟဲထီၣ်ပၠးန့ၣ်နီၤ. ကလံၤဖိဟဲထီၣ်ပၠးန့ၣ် ဖဲမုၢ်ဃ့ၢ်လီၤတနၣ်ရံၣ်န့ၣ် တဲဒၣ်ပှၤပိာ်သီၣ်ကလၢာ်က့လီၤနၤနီၤ. ပှၤဒွဲၣ်ဝံၤလံအဝံၤလံ, ဘျီန့ၣ်ဝဲဟးက့ၤလီၤနၤ. တုၤမ့ၢ်လၢဝဲဟးက့ၤလီၤဒုးတၢ် အမါတဲအီၤမၤသးလီၤဂၤဖုပှၢ်, ဒီးသ့ၣ်ညါလဲၣ် ပှၤမုၣ်ပှၢ်တဲ ပအိၣ်ကဲထီၣ်န့ၣ်ခီဒီး သးတခိးကွၢ်အံၤဘၣ်, သးဆိကမိၣ်ဒီးသးကလဲၤကွၢ်လၢဂီၤမး. ဒီးအမါတဲအီၤမ့ၢ်လဲၤကွၢ်လၢဂီၤဒီးလဲၤ ဘျီန့ၣ်တၢ် ဟဲက့ၤတုၤဘျီဒီး လုၢ်က့ၤထံလုၢ်က့ၤနိတၢ် တဲဝဲဒၣ်ပှၤမုၣ်ပှၢ်တၢ်တနံၤညါခဲဒီး ဘၣ်ဃးလၢသးဒွဲၣ်ဃုာ်ဒုးဝံၤလံ, တနံၤညါခဲဒီး သးကဘၣ်ခူၣ်လီၤက့ၤသးဒဲထူၣ်လီၤ. ဒီးအမါတဲအီၤ နမ့ၢ်ခူၣ်လီၤဒီးခူၣ်လီၤ, ခါနာ်က့ဒီးသးဝဲဒၣ်ဒီးသးဘီၣ်လီၤစၢၤနၤဒ်တန့ၢ်ဘၣ်. တလိၣ်ဘၣ်ပှၤမုၣ်ပှၢ်ဒီးသးကမၤ ဖဲသးမၤန့ၢ်မၤန့ၢ်လီၤ. တၢ်တဘိၣ်တၢ်နာ်က့ဒီးတမ့ၢ်လၢအါဒံအါဂၤယဲၢ်ဘၣ်, ပအိၣ်ဒီဖိမိၢ်ဒီဖိပၢ်သၢဂၤလီၤဒီး ပကတ့လၢလီၤဘီလီၤမုၢ်ဒုး ပတ့တမုာ်ယဘၣ် တဲ ပကတ့ပအိၣ်သ့အီၣ်သ့ ပအိၣ်ဒီးဖိမိၢ်ဒီးဖိပၢ်သၢဂၤအံၤကဲလံ တဲဝဲ. တဘျီညါခဲန့ၣ်တၢ် အဝဲခူၣ်လီၤဒဲထူၣ်လံနီၤ, ခူၣ်လီၤဒဲထူၣ် ခူၣ်လီၤ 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 ခူၣ်လီၤလီၤဒုး ဘီထီၣ်ဝဲဒၣ်နီၤ. တဘျီန့ၣ်တၢ် ခူၣ်လီၤဝဲဒၣ်အဒဲထူၣ်န့ၣ် ခူၣ်လီၤ ခူၣ်လီၤ ခူၣ်လီၤဒုးဝံၤလၢာ်လံ, ဝံၤလၢာ်လီၤဒီးဝဲဘီထီၣ်ဒီးဝဲဒၣ်န့ၣ်နီၤ. ဘီထီၣ် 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 ဘီထီၣ်ဝံၤလီၤဒုးတၢ် ဃၣ်လိၤဃၣ်ဃီၤဝဲဒၣ်န့ၣ်နီၤ. ဃၣ်လိၤဃၣ်ဃီၤဝဲဒၣ်ဝံၤလီၤဒုးတၢ် မတီဒီးဝဲဒၣ်န့ၣ်နီၤ, မတီ မကီ မကီ မကီဝံၤလၢာ်လီၤဒုး ဂီၤထီၣ်တၢ်တီ ဂီၤထီၣ်တၢ်တီဒီးဒုးဝဲဘံထီၣ်ဝဲဒီးဂ့ၢ်န့ၣ်နီၤ. ဘံထီၣ်ဝဲဒၣ်ဒီးဂ့ၢ်သူဂ့ၢ်ဂီၤန့ၣ်နီၤ, ဘံထီၣ် ဘံထီၣ် ဘံထီၣ်ဝံၤလီၤဒုး အဝဲဂီၤထီၣ်ဒီးကျူဒီး ဂီၤထီၣ်ကျူ ဂီၤထီၣ်ကျူ ဂီၤထီၣ်ကျူဝံၤလီၤဒုးတၢ် ဃ့ဃာ်ဝဲဒၣ်န့ၣ် ဃ့ဃာ် ဃ့ဃာ် ဃ့ဃာ်ဝံၤလၢာ် ဝံၤလၢာ်လီၤဒုးဝဲထီၣ်လီၤတၢ်ဖီခိၣ်န့ၣ်တၢ် ဘၢၣ်ဖှီၣ်လီၤဝဲဒၣ်န့ၣ်နီၤ. ဘၢၣ်ဘျးဝဲဒၣ်န့ၣ် ဘၢၣ် ဘၢၣ် ဘၢၣ်မၤလီၤဝဲဒၣ် ဘၢၣ်ဘၢၣ်ဝဲဒၣ်ဝံၤလီၤဒုးတၢ် ပီၢ်လီၤဝဲဒီးတိဘိခီၣ်န့ၣ် တဘိ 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 ဒိၣ်ဒိၣ်ဝံၤလံ. ဝံၤလီၤဒုးဘျးန့ၣ်ဆါဃ့တံၢ်လီၤဝဲဒၣ်န့ၣ် ဃ့တံၢ် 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 ဃ့တံၢ်ဒုးဝံၤလံ. သ့ၣ်ညါခဲဒုးပှီၤ တဲဝဲဒၣ်ပှၤမုၣ်ပှၢ်တၢ် ဒွဲၣ်ဃုာ်ဝံၤဒီးဟဲက့ၤတ့ဒဲဒုးဝံၤဒုးဝံၤနီၤ. တၢ်တ့ဒဲဒုးအခိၣ်ဒုးတိဘိခီၣ်ဒုးလီၤလံ. ကဘၣ်မၤဘၣ်အခိၣ်လၢမနုၤလဲၣ် ပှၤမုၣ်ပှၢ်တလးအီၣ်လးဒီးတအိၣ်ဘၣ်. မၤတဲအီၤမၤန့ၢ်လၢ လိၣ်လၣ်န့ၣ်ကဲလံ, လိၣ်လၣ်န့ၣ် နကျီအဂီၢ်မ့ၢ်ဘၣ်န့ၣ် အဃၣ်မ့ၢ်တအီၣ်ဘၣ်မ့ၢ်ဘၣ်လၢဃၣ်လိၤန့ၣ် တဲဝဲဒၣ် တုၤလၢခံနံၣ်သၢနံၣ်ညါဘၣ်ဘျီဘျီန့ၣ် ပှၤမုၣ်ပှၢ်တၢ်ဆၢကတီၢ်ခါအံၤမးဃၣ်လိၤဧါ. အမါတဲအီၤဃၣ်လိၤယီၤလီၤ ဘၣ်ကိၢ်ဘၣ် ပှၤမုၣ်ပှၢ်လဲၤကျီဘၣ်ဃၣ်လိၤလံ. ဘျီန့ၣ်အဝဲလဲၤကျီန့ၢ်ဝဲဒၣ်န့ၣ်နီၤ, လဲၤကျီန့ၢ်လိၣ်လၣ်န့ၣ် ကျီန့ၢ်လိၣ်လၣ်န့ၣ် တဲဝဲဒၣ် အမါတဲလၢဃၣ်လိၤန့ၣ် ဃၣ်လိၤယလီၤနၤ. ပှၤလဲၤကျီန့ၢ်လိၣ်လၣ်န့ၣ် ဟဲက့ၤတ့ထီၣ် တ့ထီၣ် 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 တ့ထီၣ်လီၤဒုး ပှၤတ့ထီၣ်ဝံၤဒုးထီၣ် ဒုးထီၣ် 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 ပှၤတယၢဒံးဘၣ်, ပှၤမုၣ်ပှၢ်တဲကဘၣ်ဒံးတဝံခံဝံဒံး. ဒီးအမါဒီးမ့ၢ်ဘၣ်ယဲၢ်တဝံခံဝံဒီး နတၢ်မုၢ်ဘၣ်လၢနလိၣ်လဲၤလိၣ်က့ၤလီၤလဲၣ် နဘၣ်လဲၤဒီးလိဂီၤလီၤဒီး, ဘၣ်လဲၤဒီးလိဂီၤလီၤဒီး တၢ်တနံၤညါဒီးတဲဝဲတၢ်မုၢ်ဘၣ်န့ၢ်ပှၤလံဒီး ဒီးအမါတဲအီၤမုၢ်ဘၣ်လံ, အိၣ်ဘှံးအိၣ်သါက့ၤအီၤ, နနမၤတၢ်တဂၤ နပဆိကမိၣ်ဆိကမးတဘၣ်ယဲၢ်ဘၣ်. တလိၣ်ဘၣ် ပှၤမုၣ်ပှၢ်တဲ တလိၣ်ဆိကမိၣ်ဆိကမးနီတမံၤဘၣ်. နကဲန့ၢ်ပမါဒီး နဖီယူၤပမ့ၤ ဖီယူၤပထံန့ၣ်ကဲလံ. တဲဝဲဒၣ်တဘၣ်ဆိကမိၣ်လၢအဂၤနီတမံၤဘၣ်. နဆိကမိၣ်အါန့ၣ်အါကလီလီၤ တဲဝဲ တလိၣ်ဆိကမိၣ်ဘၣ်. သးဝဲဒၣ်သးကဲပိာ်ခွါ, သးကဲပိာ်ခွါန့ၣ် သးမၤသ့လံ. ကဲ, မ့ၢ်ကန့ၣ်န့ၣ် ခွဲးလီၤမ့ၢ်ခွဲးလီၤထံ ပှၤမုၣ်ပှၢ်တဲပှၢ်သးလီၤဘဲတကဲလၢၤဘၣ်လံ. ဘျီညါခဲအံၤတၢ် အမါန့ၣ်ခွဲးလီၤဝဲဒၣ်မ့ၤန့ၣ်နီၤ, ခွဲးလီၤဝဲမ့ၤဘျီဒီး အီၣ်မ့ၤအီထံ အီၣ်မ့ၤအီထံလီၤဒီးမုၢ်ဟါဝဲဒၣ်န့ၣ်နီၤ. မုၢ်ဟါလီၤဒီးတၢ် ဒီမါဝၤခံဂၤန့ၣ် ပမံဒီးဝဲဒၣ်န့ၣ် မံ မံ မံပၢၢ်တုၤဒီးဝဲလၢမုၢ်ဝါန့ၣ်နီၤ. ပှၤဒီမါဝၤခံဂၤန့ၣ်တၢ် အဝၤန့ၣ်လဲၤကျီဒီးဝဲလိၣ်လၣ်ဒီး တဝံဒီးလံနီၤ, လဲၤကျီဒီးဝဲဒၣ်တဝံန့ၣ် တဲဒၣ်ဟဲက့ၤဒုးထီၣ်ဝဲဒီးန့ၣ် ဟဲက့ၤဒုးထီၣ် ဒုးထီၣ်ဝဲဒီး ဒုးထီၣ်ဝဲဝံၤနီၤ, ဘၣ်ဃးလၢဒဲတဖျၢၣ်န့ၣ် ဒုးထီၣ်ဝဲဒၣ်ဝံၤလံနီၤ. ဒုးထီၣ်ဝဲဒၣ်ဝံၤဘျီဒီးတၢ် အဝဲဂီၤထီၣ်ဝဲဖံတၢ်ဖံဒါန့ၣ်နီၤ. ဂီၤထီၣ်ဝဲဖံတၢ်ဖံဒါ ဒူၣ်ထီၣ်ဒါထီၣ်ဝဲဝံၤကးကးနးနး ဝံၤဘျီန့ၣ် ထီၣ်ဝဲဒၣ်လံ ဒီမါဝၤခံဂၤန့ၣ်နီၤ. ထီၣ်ကၠီဝဲကတိၢ်ကပၢၤလၢအပူၤန့ၣ်နီၤ, ဒူၣ်ထီၣ်ဝဲဒၣ်ဒီးဖၣ်ကပူၤတၢ်ပှၤလၢညါန့ၣ် အါတက့ၢ်လၢမ့ၢ်တ့ထီၣ်တ့ဒဲ မ့ၢ်တ့ဒၢးတ့လီၢ်မတၤန့ၣ် အါတက့ၢ်လၢဖၣ်ကပူၤအိၣ်လီၤနီၤ. ပမ့ၢ်ဘၣ်ကွၢ်ဒီးလၢပှၤကညီခဲအံၤန့ၣ် အဖၣ်ကပူၤဒုးတအိၣ်ကြီနီတဂၤဘၣ်နီၤ, အါတက့ၢ်လၢ ဒဲမ့ၢ်ဂ့ၤ ဒၢးမ့ၢ်ဂ့ၤနီၤ, ဖၣ်ကပူၤန့ၣ်တအိၣ်ကြီဘၣ်နီၤ. တဒ်သိးဒီးပှၤလၢညါဘၣ်နီၤ, ပှၤလၢညါန့ၣ်တၢ်အိၣ်ဝဲဒီးဖၣ်တၢ်ဖၣ်ပူၤမိၢ်မိၢ်နီၢ်နီၢ်လီၤ. တဲဝဲဒၣ်ပှၤ တုၤမ့ၢ်လၢထီၣ်အိၣ်လၢအဒဲဝံၤလံ, တဲဝဲဒၣ်တမ့ၢ်ဘၣ်ပှၤမုၣ်ပှၢ်ဧၢ, တၢ်လၢပဒီမါဝၤခံဂၤအံၤဒီး အိၣ်မးဒီးပဖိခွါတဂၤ, ပဖိခွါတဂၤအံၤ စးထီၣ်မ့ၢ်လၢအအိၣ်လီၤဒီး ပကကိးလီၤတံၢ်လီၤမံန့ၢ်မးအမံၤအသၣ်န့ၣ် တအိၣ်နီတဖျၢၣ်ဘၣ်မး, ခဲန့ၣ်ပကဘၣ်ကိးလီၤတံၢ်န့ၢ်အမံၤန့ၣ်ကလဲၣ် နၤဂၤဖုပှၢ်ဧၢ, အမါတဲအီၤ အဝၤတဲအီၤမၤတဘၣ်ဘၣ်နီၤ ပှၤမုၣ်ပှၢ်, မ့မ့ၢ်လၢဖိခွါတဂၤဒီး ကဘၣ်ကိးန့ၢ်အမံၤယလဲၣ်, ကဘၣ်ဆိကမိၣ်တယာ်ထံသ့ လၢကကြၢးဒီးကစၢ်န့ၣ်, ပှၢ်မၤတၢ် မ့မ့ၢ်ဘၣ်ကွၢ်ဆိကမိၣ်ဒီး တၢ်အိၣ်တၢ်လၢပှၢ်ခိၣ်ပှၢ်ပူၤယၤဒီး ဘၣ်ကိးန့ၢ်အီၤလၢကၠီဖှၣ်ကျါလီၤသု ကၠီဖှၣ်ကျါတကဲ, ကၠီဖှၣ်ပူၤအီၤတကဲလီၤ. အဝၤတဲအီၤ မ့ၢ်ကိးန့ၢ်အီၤလၢကၠီဖှၣ်ပူၤဒီးကကဲဒိၣ်ကဲနၤ. ပှၢ်မ့ၢ်ကန့ၣ်ဒီး ပကကိးန့ၢ်အီၤလၢကၠီဖှၣ်ပူၤလီၤ တဲဝဲဒၣ်နီၤ. တဘျီန့ၣ်တၢ် ကိးန့ၢ်ဝဲဒၣ်အဖိခွါမံၤလၢကၠီဖှၣ်ပူၤန့ၣ်နီၤ. ပှၢ်တဘျီန့ၣ်တၢ် အဝဲတ့ဒဲမတၤဒုဝံၤမိၢ်မိၢ်နီၢ်နီၢ်လံ, ဆၢကတီၢ်ဘၣ်လၢ ဘၣ်ဂိၢ်တၢ်နီၤ, ဘၣ်ဂိၢ်တၢ်လီၤဒုးတၢ် မ့ၢ်ဘၣ်ဃးလၢအဃုာ်န့ၣ်န့ၣ် တဲဝဲဒၣ် အတၢ်အူဒုးဂ့ၤမးနီၤ, တဘၣ်ဂိၢ်ထဲန့ၣ်တၢ်ဘၣ် တဲဝဲဒၣ်. အိၣ်ဝဲဒၣ်လၢအူအီၣ်တလၢာ်ဘၣ်န့ၣ် အိၣ်တဘၣ်လဲၤတၢၤဝဲပူၤကဲးပူၤကဲးန့ၣ်နီၤ. ပှၢ်တဲဝဲဒၣ်ပှၤဖုပှၢ်ဧၢ, ခဲအံၤဒုးနဘၣ်က့ၤဝံန့ၢ်ဘုချံဘုသၣ်လၢဒူပူၤသဝီပူၤန့ၣ်လီၤ. က့ၤဝံန့ၢ်ဘုချံဘုသၣ်တၢ်သူတၢ်သၣ်န့ၣ် နတၢ်နၢ်မ့ၢ်က့ဒီး ယမ့ၢ်မၢနၤတဂၤဒီး နဝံတန့ၢ်နကၠီၣ်တလၢာ်ဘၣ်. ဒီးဒ်ချံဒီးလူၢ်ခ့ချံဒီးတၢ်နၢမူချံမတၤချံန့ၣ် တဲဝဲဒၣ်, နဝံန့ၢ်နဝံတဂၤဒီးတန့ၢ်တလၢာ်ဘၣ်, ဒီးခုၣ်ချံနဲၣ်ချံမတၤဒီး ယကဘၣ်က့ၤပျၢ်နခံယဲလီၤ. ယမ့ၢ်က့ၤပျၢ်နခံဒီး ပက့ၤဝံခံဂၤတၢ်, ဒီးန့ၢ်အါဝဲတကဲး တဲဝဲဒၣ်, မ့ၢ်ဝံခံဂၤတၢ်, တၢ်နၢမူချံအဘဲချံအမတၤချံအန့ၣ် ပကဘၣ်ဝံကိးမံၤ, ဒီးတဲပဟဲသူၣ်ဘီၣ်ဘျၢအီၣ်ဒီး ပကတီၢ်လိာ်သးလၢပအိၣ်ဖဲဒီးဖးယံာ်ဖးထီညါ, တမ့ၢ်လၢ ပဝဲဒၣ်ပမ့ၢ်အိၣ်နာ်က့လၢဒူပူၤသဝီပူၤဒီး တမ့ၢ်လၢအဃံမဲာ်လးနးဘၣ် တဲဝဲဒၣ်. ပှၤအီၣ်ကီၢ်ပှၤ ပှၤအီၣ်တၢ်ဝဲဒီး ပကူတဘၣ်ပသီတဂ့ၤဘၣ်, မ့မ့ၢ်လၢပအီၣ်အီတယၢတယၢ တဲဝဲဒၣ်လၢပပှ့ၤကူပှ့ၤသီဒီး ပပှ့ၤတန့ၢ်တဝၢ်ဘၣ်. တဲပှၤမုၣ်ပှၢ်ဒီး မ့ၢ်ကၠီန့ၣ်ဒီး မ့ၢ်က့ၤအီၤဒီးက့ၤယၤ ကဲ လၢဂီၤကီၢ်မုၢ်ဂီၤခီဒီး ပကဘၣ်က့ၤလီၤတၢ်ဆၢကတီၢ်ခါဒီး တၢ်အၢၣ်ဒုးထီၣ်လံ တဲဝဲဒၣ်. မ့မ့ၢ်လၢပမ့ၢ်သူၣ်လီၤအီၣ်ပာ်ဘျၢလီၤအီၣ်ပာ်တၢ်ဒိးတၢ်လၣ်တၢ်ချံတၢ်သၣ် ခုၣ်ချံနဲၣ်ချံ ဒီးဘီးက့ၣ်တံၢ်မတၤတံၢ်ဒီး ကဘၣ်ဒီးကကဲထီၣ်လံ တဲဝဲဒၣ်. ဒီး တဲဝဲမ့ၢ်ကၠီန့ၣ်ဒီး လၢဂီၤဒီး ပကက့ၤဒ်သိးသိး လီၤဘျီညါခဲန့ၣ်တၢ် မုၢ်ဟါလီၤဒီးမံဝဲဒၣ်ဒီမါဝၤခံဂၤန့ၣ်နီၤ. မံ မံမံပၢၢ်တုၤလၢမုၢ်ဝါထီၣ်န့ၣ် အမါန့ၣ် ဂဲၤထၢၣ်တ့အီၣ် ဂဲၤထၢၣ်ဖီအီၣ်ဂီၤမးနီၤ, ပမ့ၢ်ဘၣ်တဲကွၢ်ပိာ်မုၣ်လၢညါတကရၢ်န့ၣ်နီၤ. တဲဝဲဒၣ်မ့မ့ၢ်လၢ အမါန့ၣ် ဂဲၤထၢၣ်တ့အီၣ်ယုာ်အဝၤ ဂဲၤထၢၣ်တ့အီၣ်ယုာ်အဝၤတၢ်ဂီၤမးနီၤ. မ့ၢ်ဘၣ်ကွၢ်ဒီးလၢပိာ်မုၣ်ခါဒုးပှၤတဲတဘၣ်လၢၤဘၣ်နီၤ. ဘၣ်ဒီးမါမံဆူၣ်ဆူၣ် ဝၤမံဆူၣ်ဆူၣ် လဲၤတၢ်သ့ၣ်တခီတဘျီသ့ၣ်တအီၣ်ဘၣ်မ့ၤဘၣ်အိၣ်တနီၤနီၤလီၤနီၤ. တမ့ၢ်လဲၤဖံးမ့ၢ်လဲၤမၤန့ၣ်နီၤ ပှၤကညီလၢကၢၣ်ဒ်သိးဒီးဖုခ့ယုၢ်ဒုးဘၣ်ဒီး လဲၤတၢ်တအီၣ်ဘၣ်မ့ၤဘၣ်ဒီးကအိၣ်ကဒီးတခီတဘျီနီၤ. မါမံဆူၣ်ဆူၣ် ဝၤမံဆူၣ်ဆူၣ်န့ၣ်နီၤ. မ့ၢ်ဘၣ်တဲအီၤလၢ ပှၤလၢညါတကရၢ်န့ၣ် တဲဒၣ်တၢ် ဂဲၤထၢၣ်တ့အီၣ် ဂဲၤထၢၣ်ဖီမံမးန့ၣ် ဝဲကိးဂဲၤထၢၣ်ဂ့ၤအဝၤနီၤ. ကိးဂဲၤထၢၣ်ဂ့ၤအဝၤဘျီဒုးတၢ် အဝၤဟိးထီၣ်ပျၢ်မဲာ်ပျၢ်နါလီၤန့ၣ် အမါခွဲးလီၤန့ၢ်အမဲာ်ထံလီၤဒုးတၢ် မၢဝဲဒၣ်အဝၤအီၣ်ဒီးအီၣ်သကိးဝဲဒၣ်ဒီးအဝၤန့ၣ်နီၤ. အီၣ်သကိးအီၣ်သကိးဘျီဒုးတၢ် ပှၤဖုပှၢ်ဧၢ တဲဝဲဝံထီၣ်ထၢၣ်ဝံထီၣ်မီၢ် က့ၤလီၤဃီ သးကပျၢ်လီၤနခံလီၤ. ဘျီခဲန့ၣ် ဒီမါဝၤခံဂၤန့ၣ် အီၣ်ဝံၤအီၣ်ဝံၤပျၢ်လီၤခံဒီးက့ၤလီၤဝဲဒၣ်လၢသဝီပူၤန့ၣ်နီၤ. က့ၤလီၤ က့ၤလီၤ က့ၤလီၤတၢ် အဘုချံဘုသၣ်န့ၣ်ဘၣ်ဒီးအိၣ်ပာ်ဒံး 3 နၤ 4 နၤတယံၤနီၤ. ပှၤအိၣ်ပာ် 3 နၤ 4 နၤလီၤတၢ် အဝၤန့ၣ်ဝံဝဲဒုးလၢာ်ဒုးတလၢာ်ဘၣ်နီၤ. ဝံဝဲဖဲဘုချံဂီၢ်ဖဲလွံၢ်ပိဂီၢ်န့ၣ်လီၤနီၤ. လွံၢ်ပိန့ၣ်ပာ်ဝဲဒီးအကသိၣ်နၤကအ့ၣ်မးနီၤ. တၢ်လၢဘုန့ၣ် နပာ်ယဲလီၤန့ၣ် အိၣ်ဒီးယုၢ်အီၣ်မတၤအီၣ်နီၤ ဖၢခိၣ်န့ၣ် တဲဝဲဒၣ်အိၣ်သိယုၢ်ခွဲးမတၤခွဲးန့ၣ် အတဆးတလၢာ်လၢၤဘၣ်နီၤ. ဘုန့ၣ်အဆးလၢာ်နာ်က့န့ၣ် နပာ်ယဲလီၤဒီးနဆးတလၢာ်လၢၤဘၣ် ဖၢခိၣ်န့ၣ်နီၤ. အဝၤဝံထီၣ်ဝဲဒၣ်လွံၢ်ပိဘျီဒုးတၢ် အမါန့ၣ်ဝံထီၣ်ဝဲဒၣ်လၢ ချၢဃံန့ၣ် တၢ်လၢမဲာ်ညါဒုးဖိတဂၤ ဝံထီၣ်ဝဲဒၣ်လၢချၢဃံန့ၣ် မးလူၢ်ချံအမးဒ့ချံအမးသကိးချံအမးမဒုချံအသ့ၣ်ညါတယဲၢ်မ့ၢ်တၢ်ချံအိၣ်န့ၣ်ဒုး ဝဲဝံညီမျိုးကဲးမျိုးကဲးခဲလၢာ်လီၤနီၤ. ဘျီန့ၣ်ကဲ ပှၤဖုပှၢ်ဧၢ ပက့ၤဃီတဲဝဲဒၣ် ပက့ၤထီၣ်ဃီ ယံာ်ယံာ်တမုၢ်ဟါန့ၢ်ပှၤပက့ၤတတုၤဘၣ် ပဘၣ်ဝံတၢ်ဒုးဃၢဒိၣ်မး ပျၢ်လီၤထီၣ်ခံဒီမါဝၤခံဂၤန့ၣ်ဒ် ဒီးဝဲဒၣ်န့ၣ်နီၤ ဒ်ဒ်က့ၤတုၤ ဒီးလၢအလီၢ်န့ၣ် ပမ့ၢ်ဘၣ်တဲလၢဖုၣ်န့ၣ်နီၤ က့ၤတုၤဒၣ်လီၢ်လီၤဒုးတၢ် က့ၤတုၤန့ၣ်ပှၢ် ဟးမုၢ်ဘၣ် ဒီးကဲလီၤနီၤ ဘၣ်လီၤဒုးမါန့ၣ်တ့အီၣ်ဖီဒီးဝဲဒၣ်န့ၣ်နီၤ ပှၢ်တဲဝဲဒၣ်ဂီၤမုၢ်ပှၢ် နတ့အီၣ်ဖီအီၣ်ယကလဲၤလီၤအီၣ်လုၢ်ထံတကၠိၢ်ဝဲ ယကလဲၤဘၢးကွၢ်ဒ့ၣ်ဘုညၣ်လံမးကန့ၣ် အကဒီးတတိတဂ့ၤယၤ ပှၤအမါန့ၣ် ဆီထီၣ်မ့ၤလီၤဒီးဝၤန့ၣ် စံၣ်လီၤလုၢ်ထံန့ၣ် ဘုးဝဲဒၣ်လၢပူၤ ဘုးဝဲဒၣ်လ့ပူၤန့ၣ် တဲဝဲဒၣ်န့ၣ် အညီချံးတဘ့ၣ်အခံဘ့ၣ်ယဲနီၤ ချံးဂီၤကီၢ်နီၤ ဝဲဒၣ်ချံးဂီၤကီၢ်သ့ၣ်အါက့နီၤ ချံးဂီၤကီၢ် ချံးဆှီၣ်ဧါနီၤ န့ၢ်ဝဲဒၣ်တဘ့ၣ်ခံဘ့ၣ်လီၤဒုးတၢ် ဟဲက့ၤတ့ဟဲက့ၤဖီဝဲဒၣ်န့ၣ် ဒီမါဝၤခံဂၤန့ၣ်နီၤ တၢ်ဖိကၠီပှၢ်ဖိဃီဒုး ဒ်သိးဒီးအီၣ်ဝဲမ့ၤတသ့ဒံးဘၣ်နီၤ ဆၢကတီၢ်မ့ၢ်န့ၣ်ခါနီၢ်ဆံးဒံး ပှၤတဘျီန့ၣ်တၢ် အီၣ်မ့ၤအီထံဝံၤဘျီဒုး မုၢ်ဟါ မုၢ်ဟါဝံၤဘျီဒုး မံမံပၢၢ်တုၤလၢမုၢ်ဝါထီၣ်န့ၣ် မုၢ်ဝါထီၣ်ဘျီဒုးတၢ် ဝံၤဒီးလူၤချံဒ့ချံကုၢ်ချံနဲၣ်ချံ လဲၤသူၣ်ဝဲဒၣ်ဝဲလၢဃုာ်ဃၢၤန့ၣ်နီၤ တၢ်အူ ပတဲဝဲဒၣ်တၢ်အူဂ့ၤမး ဘၣ်ဃးဒီးလၢအဃုာ်န့ၣ်နီၤ သူၣ်လီၤဝဲဒၣ်ဝးတရံးဃုာ်ဃၢၤန့ၣ် ဘၣ်ဃးဒီးလူၤချံဒ့ချံကုၢ်ချံနဲၣ်ချံန့ၣ် သူၣ်လီၤဝံၤလံဧါ ဝံၤလံဧါန့ၣ် တၢ်ဆၢကတီၢ်ဘၣ်ဒီးလၢ ဘၣ်ထိၣ်ဃုာ်ဘၣ်ဘှဲၣ်ဃုာ်န့ၣ် တဲဝဲဒၣ် တုၤဒီးလၢထိၣ်ဃုာ်ဘှဲၣ်ဃုာ်ဘျီန့ၣ်ယါ ဒီမါဝၤခံဂၤန့ၣ် ထိၣ်ဘှဲၣ် ထိၣ်ဘှဲၣ်န့ၣ် တနံၤနံၤဖဲန့ၣ် ခံနံၤနံၤဖဲန့ၣ် ဒီမါဝၤခံဂၤန့ၣ် ထိၣ်ဘှဲၣ်ထိၣ်ဘှဲၣ်န့ၣ်ဝဲဒီးန့ၣ် ဒီးလၢအနွံညါက့ၤနၤ တဲဝဲ န့ၣ်လၢအနွံလီၤဒီးထိၣ်ဝဲဝံၤ ထိၣ်ဝဲဝံၤလီၤဒီးတၢ် အဝၤန့ၣ် ခူဃုအီၣ်ခူဃာ်အီၣ်က့ၤနၤ တဲဘၣ်ဃးလၢ အဃုာ်ဃၢၤန့ၣ် အဝဲဆဲဝဲဒၣ်ထုန့ၣ်နီၤ ဝးတရံးဝဲဒၣ်အဃုာ်န့ၣ် တဲဝဲ ဆဲဝဲဒၣ်ဝးတရံးအဃုာ်လီၤဒီးတၢ် မ့ၢ်ဘၣ်ဃးဒီးလၢတၢ်ဖးဖီန့ၣ် ကိးဝဲဒၣ်ဆဲဝဲဒၣ်ထုစၢၤနီၤ တခါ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 ဝးဒီးဝဲဒၣ်ဃုာ်ယဲန့ၣ် ဘၣ်ဃးဒီးလၢအဝဲ ဝးတရံးဝဲတလိၣ်နီၤ ဝဲဆဲဝဲဒၣ်ထုဒီယုၢ်နီၤ ပှၤဒိၣ်တၢ်လၢထုဒီယုၢ်န့ၣ် ပှၤဒိၣ်ဝဲဒၣ်လၢဃ့နီၤ ပှၤဒိၣ်လၢဃ့လီၤဒီးတၢ် ပှၤဆဲဝဲထုန့ၣ်တခိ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 ၣ်နီၤ ဒ်သိးဒီး လွံၢ်ချံယဲၢ်ချံတခိၣ် လွံၢ်ချံယဲၢ်ချံတခိၣ်နီၤ လွံၢ်ချံယဲၢ်ချံန့ၣ်တခိၣ် ဆဲဝဲဒၣ်ဝးတရံးဃုာ်နီၤ ဘၣ်ဃးဒီးလၢထုစၢၤန့ၣ် တဲတမၤလၢတၢ်ဖးဖီန့ၣ် ဝဲန့ၣ်ကိးဒၣ်ထုစၢၤနီၤ ဘျီန့ၣ်ဝဲတ့ဒီးထုစၢၤန့ၣ်တၢ် တ့ဝဲဝံၤလီၤန့ၣ် တဆဲထီၣ်ဝဲထံၣ်ဃီဘၣ် တဲဝဲဒၣ် အိၣ်ဝဲဒၣ်တသီခံသီတနွံ လၢတနွံဘျဲၣ်လီၤတၢ် ဝဲလဲၤဆဲထီၣ်ဝဲဒၣ်အထုလံနီၤ တုၤမ့ၢ်လၢလဲၤဆဲထီၣ်ထုလီၤဒီး တဲဝဲဒၣ် မ့မ့ၢ်လၢလံၣ်ဖိဃဲဖိ တၢ်ဖိကူတၢ်ဖိညီဒုးဘၣ်တပိၢ်ဝဲယဲလီၤနၤ ဒ်သိးဒီးပှၤတလဲၤဃုအီၣ် ပှၤတလဲၤဃုအီၣ် ပှၤတလဲၤဆဲးအီၣ် ပှၤတလဲၤခးအီၣ်အကြီကြီဘၣ်ဒ်ဧါ ပှၤဒီမါဝၤခံဂၤန့ၣ် မ့မ့ၢ်ယုၢ်ဃ့လံၣ်ဃ့ တၢ်ဖိညီဃ့ဒုးအိၣ်ဃာ်မၤမၤယဲလီၤနီၤ ပှၤဘျီညါခဲန့ၣ်တၢ် နဆၢကတီၢ်ဘၣ်ဒီးလၢဘုန့ၣ် ဂ့ၤမးလံ ဘၣ်ကျီနီၣ်ဒီး တဲဝဲဒၣ် ဘၣ်ကျီနီၣ်ကျီနီၣ်န့ၣ်တၢ် ဒီမါဝၤခံဂၤန့ၣ် အမါန့ၣ်ခီဒုး ပှၤခုဖံးခုမၤလီၤ ဝၤစံၣ်လီၤဒီးမါစံၣ်လီၤ ဝၤစံၣ်လီၤဒီးမါစံၣ်လီၤယဲ တဲဝဲဒၣ်တၢ်လၢယနီၣ်ဘၣ်နီၤ ပှၤတဲဝၤစံၣ်လီၤဒီးမါစံၣ်လီၤ ယတဲအလိၣ်န့ၣ် ယနီၣ်လၢ ထးအိၣ်တဖျၢၣ်ဒီး ပှၤတဲဝၤစံၣ်လီၤမါမ့ၢ်စံၣ်လီၤ ဖိအီၣ်လၢခံအီၣ်မၤဂီၤနီၤ ဝၤစံၣ်လီၤမါမ့ၢ်ကွၢ်ထွဲ ဖိအီၣ်ဖိဃ့အီၣ်ပှၤဝဲ တဲဝဲဒၣ်နီၤ တၢ်လၢဝၤစံၣ်လီၤမါမ့ၢ်စံၣ်လီၤ ဖိအီၣ်လၢခံအီၣ်မၤဂီၤန့ၣ် အခီပညီဒ်လဲၣ် အခီပညီဝဲဒၣ်ဒ်သိးဒီး မါစံၣ်လီၤဒီးဝၤစံၣ်လီၤလီၤဒီး နမၤတၢ်ဃူမၤတၢ်ဖိးန့ၣ် ဖိအီၣ်လၢခံန့ၣ် အီၣ်တလၢာ်အီၣ်တကၠီဘၣ် တဲဝဲဒၣ် အခီပညီန့ၣ်နီၤ အိၣ်ပိၢ်အိၣ်မိၢ်အိၣ်ဆွံအိၣ်ကၠီ အီၣ်ဖိန့ၣ်အီၣ် လီၤဆံးအီၣ်လီၤလၢာ်န့ၣ်ဂ့ၤ တဘၣ်တိာ်ဘၣ်မှဲဘၣ်နီၤ အခီပညီထါဖျၢၣ်န့ၣ်နီၤ မ့ၢ်လၢဝၤစံၣ်လီၤမါမ့ၢ်ကွၢ်ထွဲလီၤဒီး မုၢ်လၢ်ဖိဃ့အီၣ်ပှၤဝဲခီဒီး ဒ်သိးဒီးတၢ်ဃူတၢ်ဖိးတအိၣ်ဘၣ်နီၤ ဝၤမၤတပှၢ်နာ်က့န့ၣ် အမါန့ၣ်တမၤဘၣ် တဲဝဲဒၣ် ဖိန့ၣ်အီၣ်ဘၣ်တဘျဲ အီၣ်ဘၣ်တဘျဲဘၣ် တၢ်မ့ၢ်ထံၣ်ပှၤဖိအီၣ်တၢ်န့ၣ် ဖိန့ၣ်ဟးဃ့အီၣ်ဝဲဒၣ်ပှၤတၢ်န့ၣ် ဒ်သိးဒီးအမိၢ်ဃီဒီး ဒ်သိးမၤဆွဲဝဲဒၣ်အပၢ်ဘၣ်နီၤ အပၢ်မၤတဂၤဃီဒီး ဒ်သိးဝဲမၤဝဲတဂၤတဘၣ်ဘၣ်ဒ် မၤဝဲတဂၤဘၣ်ဘၣ်ဘျီဒုးတၢ် ဒ်သိးဒီးအီၣ်ဝဲတကူအီၣ်ဝဲတလၢဘၣ်ဒ် အဖိစၢ်ကန့ၣ်နီၤ ဘၣ်ဃးဒီးလၢထါခံဖျၢၣ်နီၤ အိၣ်ဝဲဒၣ်ကန့ၣ်နီၤ အခီပညီ ခါဒုးပှၤဖိသၣ်ခါဒုးတသ့ၣ်ညါထါဘၣ်နီၤ မ့မ့ၢ်လၢပှၤလၢညါတမံၤကၠီဒီး ယဒိပၠးထါသ့ၣ်တရၢၣ်ဒုး ဝဲဘၣ်ကသ့ၣ်ညါဝဲတနီၤနီၤနီၤ ဒီမါဝၤခံဂၤန့ၣ်တၢ် တဲဝဲဒၣ်ပှၤဝၤစံၣ်လီၤဒီးမါစံၣ်လီၤ, မါစံၣ်လီၤဒီးဝၤစံၣ်လီၤလီၤ. မၤဃူမၤဖိးန့ၣ် တဲဝဲဒၣ်ပှၤကျီနီၣ်န့ၣ် တဲတၢ်ဆၢကတီၢ်ဖဲန့ၣ်န့ၣ် နီၣ်ဒုးတအါဘၣ်နီၤ. ဒ်သိးဒီးဖဲတၢ်န့ၣ် တၢ်အူက့ၤန့ၣ်ဒုး နီၣ်ဒုးတအါဘၣ် တဲဝဲဒၣ်. နီၣ်ထီၣ်တအါဘၣ်ဘျီဒုးသး, ကျီနီၣ်ဝံၤ, ကျီထဲးကျီထဲးဝဲဒၣ်ဒုးဝံၤလံ. အိၣ်ဝဲဒၣ်န့ၣ် ပှဲၤနံၤပှဲၤသီဒီးလဲၣ်, တဲဒီးပမ့ၢ်ဘၣ်တဲဒီးလၢဖုၣ်န့ၣ်တုၤဒီးလၢ ဘုဖိန့ၣ်ဃူထီၣ်လၢခီၣ်လ့ၢ်ခိၣ်လံနီၤ. တုၤမ့ၢ်လၢဃူထီၣ်လၢခီၣ်လ့ၢ်ခိၣ်တဘျီဒုးသး, တဲဝဲဒၣ် အဘုန့ၣ်ဟဲထီၣ်ဒီးကပၢၤလၢာ်ကု, တဲဝဲဒၣ် ထၢၣ်ဒီးဃီတၢၢ်တနၢၣ်လီၤ တဲဝဲ ဘုဒုးဟဲထီၣ်ဒီးဂ့ၤတပှၢ်ဂၤလီၤ ဘုန့ၣ်တဲဝဲ. ပှၢ်မ့ၢ်ဘၣ်ဃးဒီးလၢ အဖိခွါကၠီပှၢ်ပူၤန့ၣ် ဒုးဒိၣ်ထီၣ်, ဒိၣ်ထီၣ်ယလီၤဘျီညါခဲန့ၣ်, ဆ့ၣ်နီၤကျၢၤ, ဆ့ၣ်နီၤကျၢၤတဲတၢ်ပိၢ်တၢ်မတၤဒုးသ့ထီၣ်ဝဲ မထိးမထးကိးမိၢ်ကိးပၢ်န့ၣ်နီၤ. မ့မ့ၢ်လၢ ကတဲတၢ်လၢမုၢ်မုၢ်နီၢ်နီၢ်ဒုးတသ့မး သ့ဝဲကိးမိၢ်ကိးပၢ်တလဲလဲနီၤ, ဟးဝဲမထိးမထး မထိးမထးဒုးသ့နီၤ. ပှၢ်တဲဝဲဒၣ်, ပမ့ၢ်ဘၣ်တဲဝဲဒီးလၢဖုၣ်န့ၣ်တၢ်, ဘုန့ၣ်တုၤဝဲလၢဆီၣ်ဒၢဆီၣ်ပျီ ဆီၣ်ဒၢဆီၣ်ပျီဒုး, တဲယ့ၢ်သမီၣ်တဂီၤဝဲဒၣ်န့ၣ်နီၤ, ဂီၤဘျီဒုး ဒီမါဝၤခံဂၤန့ၣ် ကိးဒီးဝဲဒၣ်န့ၣ်, ကိးကိးကိးဝဲဒၣ်န့ၣ် တဲဝဲဒၣ်ပှၢ်, တဲယ့ၢ်သမီၣ်ဘၣ်ဒီးဒုး တနွံတနွံဘျဲၣ်ဒီးကိးဝဲဝံၤယဲလီၤနီၤ. တုၤမ့ၢ်လၢကိးဝဲဝံၤဘျီဒုးတၢ်, အဝၤန့ၣ် ဝဲကျီဒီးဆှါန့ၣ် လိဝဲဒၣ်ဖဲလိဘုဆၢကတီၢ်န့ၣ်နီၤ, ကျီန့ၢ်ဝဲဆှါန့ၣ် တဲဝဲဒၣ်ထ့ဝဲဒၣ်ချီၣ်မုၢ်န့ၣ်နီၤ, ချီၣ်မုၢ်န့ၣ် တဲဝဲဒၣ်နွံဘျၣ်ဒီးတတၢနီၤ ပှၤထ့ဝဲဒၣ်, ပှၤကမၤဝဲလၢထးပူၤနီၤ, ချီၣ်မုၢ်ဒိၣ်နွံဘျၣ်ဒီးတၢ, ဒၣ်လီၤမုၢ်က့ၤကီၢ်စၢၤဒၣ်, တၢ်လၢချီၣ်မုၢ်န့ၣ် ကထါဝဲဒၣ်နွံဘျၣ်ဒီးတၢ နွံဘျၣ်တဖံးနီၤ လၢန့ၣ်မ့ၢ် တဘျီန့ၣ်တၢ်, အဝဲထ့ဝဲဒၣ်ချီၣ်န့ၣ်ဝံၤဘျီဒုးတၢ်, အဝဲလဲၤဒါလီၤလၢအဃုာ်ကျါပူၤန့ၣ်, ကွၢ်ဝဲဒၣ်လၢတၢ်လီၢ်ပၢၤပၢၤတလီၢ်လီၤဒုးတၢ်, အဝဲဒါလီၤလီၤလၢဝံဖှိၣ်ဝဲဒၣ်ဘုန့ၣ်နီၤ, ဝံဖှိၣ် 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 ဝံဖှိၣ်အီၤဒုးဝံၤဝဲဒၣ်န့ၣ်နီၤ, တုၤမ့ၢ်လၢဝံၤတဘျီဒုး တုၤမ့ၢ်လၢဝံၤတဘျီဒုးတၢ်, ဒီမါဝၤခံဂၤန့ၣ် ကျီန့ၢ်ဝဲဒၣ်ထိပီၢ်န့ၣ်နီၤ, ပီၢ်ဝဲဒၣ်ဘုန့ၣ်နီၤ, ပီၢ်ပီၢ်ပီၢ်ဝဲဒၣ်ဒုးဝံၤလၢနီၤ, တုၤမ့ၢ်လၢပီၢ်ဘုဝံၤဘျီဒုး ပှၢ်အဝၤန့ၣ်တ့ထီၣ်ဝဲဒၣ်ဒီးဘုဖီတဖျၢၣ်အံၤ, ဖဲအဒဲဖျၢၣ်န့ၣ် အဖီလာ်နီၤ, တဲဖီလာ်ဘၣ် ဒဲခီၣ်ထံးမ့ၢ်မနုၤနီၤ, တၢ်တ့ထီၣ်ဝဲဒၣ်ဒီးဒ့ရ့န့ၣ်နီၤ, တ့ထီၣ်ဒ့ရ့လီၤဒုးဝဲ, ဝံၤလူၤထီၣ်ဝဲဒၣ်လၢဒ့ရ့ပူၤန့ၣ်နီၤ, ဝံၤလူၤထီၣ်, ဝံၤလူၤထီၣ်လီၤဒုးပှဲၤပှဲၤဝဲဒၣ်တဲဒၣ်, ဘၣ်ဃးလၢအဘုအဒ့ရ့န့ၣ်တဲဒၣ်, အဖီခိၣ်န့ၣ်ယဲၢ်ပျၢ်နီၤ, အထူၣ်န့ၣ် အလဲၢ်န့ၣ်ယဲၢ်ပျၢ် အထီန့ၣ်ယဲၢ်ပျၢ်န့ၣ် တၢ်ပှဲၤပှဲၤညီက့ၤနၤတဲဝဲ အလဲၢ်န့ၣ်ယဲၢ်ပျၢ် အထီန့ၣ်ယဲၢ်ပျၢ်န့ၣ် တၢ်ပှဲၤပှဲၤ တဲဝဲဒၣ်. ပှၢ်တဘျီညါခဲန့ၣ်ဒုး ပှၤဘုမၤဟုဒုးဝံၤလံ တဲဝဲဒၣ်. မၤဘုမၤဟုဒုးဝံၤဘျီဒုး ဒီမါဝၤခံဂၤန့ၣ် တၢ်အိၣ်ဝဲလၢ ကဘၣ်လဲၤဆီၣ်ဝဲဒၣ်မိၢ်ဂ့ၤသၣ်မတၤသၣ်ဒီးနီၤ ဆီၣ်က့ၤဝဲမိၢ်ဂ့ၤသၣ်မတၤတၢ် ခူၣ်က့ၤဝဲနွဲၣ်တံၢ်ခုၣ်တံၢ်နွဲၣ်တံၢ် တၢ်နၢမူတၢ်နၢသးနီၤ, ကါန့ၢ်က့ၤဝဲဒၣ်အချံန့ၣ်နီၤ, ဒီမါဝၤခံဂၤန့ၣ် ပှၢ် မၤဘုမၤဟုဝံၤ မၤမိၢ်ဂ့ၤမိၢ်သၣ်ဝံၤဘျီဒုးတၢ် ဒီမါဝၤခံဂၤန့ၣ် ပမ့ၢ်တဲဒီးလၢအဖုၣ်န့ၣ် ပှၢ်အဖိခွါန့ၣ် ထံၣ်ညါခဲဒုးဟးသ့မိၢ်မိၢ်နီၢ်နီၢ်, တဲတၢ်သ့မိၢ်မိၢ်နီၢ်နီၢ်နီၤ, ဒီးလဲၤဒီးက့ၤဒီး တမ့ၢ်သးလၢဖံးလၢမၤဒုးတသ့ဒံးဘၣ်နီၤ, ဒီးလဲၤဒီးက့ၤ မ့မ့ၢ်လၢအီၣ်လုၢ်ထံအီၣ်လုၢ်နိဒုး လဲၤအီၣ်လုၢ်ဒဲးကျီၢ်ဒဲးကျါဒုးသ့လံတဲဝဲ ပှၢ်တဲဝဲဒၣ်မ့ၢ်ဘၣ်ဃးဒီးလၢ အမိၢ်န့ၣ်တဲဝဲဒၣ်, ပှၢ်ဘဲဒုးဖးလံ, တဲဝဲန့ၣ် တဲဝဲဒၣ်ခါဒုးတ့န့ၢ်ကွၢ်ဒိၣ်ကွံာ်တခိၣ်မး, သးကလူၤကွၢ်ဒိၣ်ကွံာ် တ့ကွၢ်ဒိၣ်ကွံာ် တ့ကွၢ်ကဟၣ်, ဒီးသးကလူၤကွၢ်ဘဲ သးကကၠီၣ်ကွၢ် သးကလ့ၢ်ကွၢ်ဒီးကကဲထီၣ်ကီထဲတဘ့ၣ်ဘ့ၣ် ဆံးတဘ့ၣ်ဘ့ၣ်ယဲၢ်, ပမ့ၢ်အိၣ်ယၤဒုးပှၢ် ဆံးတဘၢလိာ်ထဲတဘၢယီၢ်ဘၣ်, တဲဝဲပမ့ၢ်အိၣ်ယၤဒုး တၢ်တခီတဘျီဒီး ပတမူတကိးကအိၣ်ဘၣ်ဖုးယၤ ပတမူတကိးမ့ၢ်အိၣ်ဒီး မ့ၢ်ဟဲအိၣ်တကိးဘၣ်ဖုးဒီး ပအိၣ်ယၤဒုးတၢ်ကူတဘၣ်သီတဂ့ၤဘၣ်, ဘၢဖဲ ကံၢ်ဆိလီၤဒုးဘၣ်ဒီး ဖိတကဲးတဘၣ်ဘၣ်, အၢဒီးအဝၤဃီဒုးပှၢ်ခုဖံးခုမၤလီၤနီၤ, အမါတဲယၤန့ၣ်ဘျီဒုးတၢ် အဝဲလဲၤကျီန့ၢ်ဝဲဒၣ်သ့ၣ်ဂ့ၤလဲၣ်န့ၣ်နီၤ, အဝဲကိးန့ၢ်ဝဲဒၣ်ဒိၣ်ကွံာ်န့ၣ် ကိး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 ဝဲကွၢ်ကညီလၢမၤလံၤအီၣ်လီၤမၤတၢ်ချ့လီၤနီၤ, မၤဝဲဒုးတနံၤဒုးဝံၤ ကိးဝဲဒီးဘျီညါခဲန့ၣ် တ့ဝဲဒၣ်အလီၤဒုး အမါန့ၣ် အဝၤတ့ဝံၤဒုးအီၤဒီး အဝဲဆီၣ်ပာ်ဘဲန့ၣ် ဆီၣ်ပာ်ဘဲလီၤဒီး ဝဲလူၤဘဲလီၤနီၤ ဝဲလူၤဘဲလီၤဒုး ဝဲပၢၢ်ဝဲဒၣ်န့ၣ် ပှဲၤဝံၤလီၤဒုးတၢ် ဘိဝဲဒၣ်တဘိ တဘိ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 နီၤ, တုၤမ့ၢ်လၢအဘိဝဲဒၣ်တဘိတဘိလီၤဒုးတၢ် အမါန့ၣ်လ့ၣ်ယဲလီၤနီၤ, လ့ၣ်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 ကၠီ လ့ၣ်ကၠီလ့ၣ်ကၠီ တဲဝဲဒၣ်ပှၤ မၢဝဲဒၣ်အဝၤန့ၣ် ကျီဒီးသဘံထါပဲာ်ကနၤယဲနီၤ. ဘျီညါခဲန့ၣ် ပှၤအဝၤန့ၣ်ကျီန့ၢ်ဝဲဒၣ်သဘံထါပဲာ်လီၤဒုး အမါလ့ၣ်ဝံၤလီၤဒီး အမါကၠီဝံၤလီၤဒီး အမါန့ၣ်ထါက့လီၤနီၤ. ထါထါကဲထီၣ်ဝဲဒၣ်ထဲန့ၣ်တဘ့ၣ်နီၤ, နံၣ်တဘ့ၣ်ဒီးထဲတဘ့ၣ်, ကဲထီၣ်ဆိဝဲဒၣ်နံၣ်တဘ့ၣ်ဒီးထဲတဘ့ၣ်နီၤ. ပှၤအိၣ်ဒီးတသီခံသီန့ၣ် အမါန့ၣ်လူၤဒီးဘဲန့ၣ် ကၠီဒီးဘဲန့ၣ် ကဲထီၣ်ဝဲဒၣ်ဆ့န့ၣ်တဂၤတဘ့ၣ်ဒီးထဲန့ၣ်တဂၤတဘ့ၣ်နီၤ. ဘျီညါခဲဒီး အမါသ့ၣ်အီၤ န့ၢ်ဆ့တဂၤတဘ့ၣ် ထဲတဂၤတဘ့ၣ်လံ. သနာ်က့ဒုးအိၣ်ကတီၢ်ကလၢယၣ်လီၤ. ဘဲဒုး အိၣ်တအါလၢၤဘၣ်မးကယၢၢ် ဒ်ယၣ်တဘ့ၣ်ဘ့ၣ်ယၣ်. အါ ထါဖဲဘၣ်ဒးကီၢ်န့ၣ်ကဲလံ ပှၤမုၢ်ပှၢ်ဝဲတဲ နထါဖဲဘၣ်ဒးကီၢ် ပလုာ်မ့ၢ်သ့ဂၤကိးဂၤကိးဂၤက့ဂၤက့န့ၣ်ကဲလီၤတဲဝဲ. ဒီးပအိၣ်လၢပှၢ်ဃိပှၢ်ပူၤကါအံၤ ပကုာ်တၢၢ်နၢၤလၢမ့ၣ်အူ တၢ်မ့ၢ်ဂၢၢ်မ့ၢ်ဒိၣ်ဒီး အၢဒီးအမါသ့ၣ်အီၤကဲ မ့ၢ်ကန့ၣ်န့ၣ် ဘျီန့ၣ်တၢ် အဘဲအိၣ်တီၢ်သီလိၣ်န့ၣ် တဲဝဲဒၣ်အမါန့ၣ် ဂုာ်ကျဲးစၢးဝဲဒၣ်လၢလ့ၣ်လၢ ထါမတၤန့ၣ်နီၤ. ပှၤအမါန့ၣ်လ့ၣ်ထါလ့ၣ်ထါလ့ၣ်ထါလီၤတၢ်ဝံၤ ညီက့နီၤ ကဲထီၣ်ဝဲဒၣ်ယၣ်ဝါယၣ်ဘဲတဘ့ၣ်ယဲနီၤ. ကဲထီၣ်ညါယၣ်ဘဲလၢလုာ်သ့ခံဂၤကကၠီဒီးကဲလီၤနီၤ. တဘျီဒုးဘဲန့ၣ်လၢနီၤ ဘဲန့ၣ်လၢလီၤဒုးတၢ် ပာ်ဃာ်န့ၢ်ဝဲဒၣ်ဘဲချံဘဲသၣ်န့ၣ် ပှၤဝဲတဲဝဲဒၣ်အမါန့ၣ် ပှၤမ့ၢ်ဘၣ်ပှၤမုၢ်ပှၢ် တဲဝဲဒၣ် ပှၤဒီးယုၢ်ဃ့တၢ်ဖိညီဃ့ဒီးအိၣ်ဒီဒူၣ်ဒီထၢဒီး ဘၣ်ကိးမုၢ်ဂီၤဒဲးဒီး တၢ်အံၤပက့ၤလီၤလဲအီၣ် ပက့ၤလီၤလုၢ်အီၣ်လဲအီၣ်လၢသဝီခိၣ်သဝီပူၤမးတန့ၢ်ဘၣ်မ့ၢ်လဲၣ်. အ့ဒီးအမါတဲအီၤသ့ၣ်ညါလဲၣ်နၤ က့ၤလီၤလဲပယီၤဒီးမၢနၤ က့ၤလဲပယီၤအံၤဘူးအံၤသၣ်မတၤကန့ၢ်ကြီက့ဧါ. နာ်က့ဒုးအရ့ဒိၣ်လၢအံၤဘူးအံၤသၣ်လဲၣ် တဲမ့မ့ၢ်လၢမိၢ်ဂ့ၤသၣ် မတၤဒုးတလိၣ်ယဘၣ် တဲဝဲ မ့ၢ်ဘၣ်ဃးလၢ ဒ့အုညါခၣ်မတၤဒီး မ့ၢ်ခုလၢကစၢ်ဒုး လဲၤမၤအီၣ် တပှၢ်တစဲးတမှဲးတဟဲက့ၤမၤအုၣ်အီၣ်ဒုးမၤအုၣ်အီၣ်သ့မး အမါတဲ အရ့ဒိၣ်ကတၢၢ်န့ၣ်အံသၣ်လီၤ. အါ မ့ၢ်ကန့ၣ်ဒုးသးကက့ၤလီၤလဲပယီၤဒ် တဲဝဲဒၣ် အဝဲထ့န့ၢ်ဝဲဃးဖိတဖျၢၣ်နီၤ အဝၤန့ၣ် ထ့န့ၢ်ဝဲဒၣ်ဃးဖိတဖျၢၣ်သး တ့န့ၢ်ဝဲဒၣ်လၢဃးပူၤလီၤန့ၣ် က့ၤလီၤလဲဝဲဒၣ်လၢသဝီပူၤန့ၣ်နီၤ. က့ၤလီၤလဲဝဲဒၣ်လၢသဝီပူၤန့ၣ်တၢ် ပှၤတနီၤနီၤသ့ၣ်တအီၣ်ဘၣ်ယုၢ်ဃ့ ထိၣ်ဃ့တၢ်ဖိညီညၣ်ဃ့ဘၣ်ဒ်ဧါ. ပှၤထံၣ်ထီၣ်ဒီးပှၤကၢ်ဖိဒိၣ်နဝံမနီၤ. အ့ မုၢ်ဂၤဒီးယဝံထိၣ်ဃ့လံၣ်ဃ့ တၢ်ဖိညီညၣ်ဃ့ မ့ၢ်ပှၤတလိၣ်ဘၣ်လဲအီၣ်ဒီးအံၤဘူးအံၤသၣ်နီတဂၤဘၣ်မ့ၢ်လဲၣ်တဲဝဲ. ပှၤကညီလၢမ့ၢ်ပှ့ၤအီၣ်ဝဲဒီးသးကဆါက့မး, ပှၤကညီလၢကျိမ့ၢ်တအိၣ်စ့မ့ၢ်တအိၣ်ဘၣ်ဒီး သးကလဲမ့ၢ်ဘၣ်လဲဒီးအံၤဘူးအံၤသၣ်သ့ၣ်, သးကလဲဒီးအံၤဘူးအံၤသၣ် သနာ်က့ဒီး မ့ၢ်မိၣ်သးလဲဝဲလၢဒ့ဘု ဒ့အုညၣ်အုၣ်သ့ၣ်သးကလဲယလီၤတဲဝဲ. တၢ်အါဒုအါဂၤဒီးအိၣ်ဒီး ကျိတအိၣ်စ့တအိၣ်ဘၣ်, တနီၤနီၤဒီးအံၤဘူးအံၤသၣ်ဒီးစှၤဒီး မိၣ်သးလဲလၢညၣ်အုၣ်ဒီးလဲသ့. ပှၤအဝၤန့ၣ် တဲဝဲဒၣ်က့ၤလီၤလဲဝဲဒၣ်တဃးဖိန့ၣ်နီၤ, ပှၤဝဲလဲန့ၢ်ညီလၢပျီနီၤ, န့ၢ်ဝဲဒၣ်စ့န့ၣ် 10 20 က့နီၤ. ပှၤန့ၢ်ဝဲဒၣ်အံသၣ်ဒုးပှၤန့ၢ်ညီလၢ မ့မ့ၢ်ဘၣ်တဲမ့မ့ၢ်ခါဒုး တၢ်ကအိၣ်လၢကံလိယၤဒုးကန့ၢ်ညီလၢကံလိ 10 ညါယဲနၤနီၤ. ပှၤန့ၢ်လၢကံလိ 10 ဘျီဒုးတၢ် အဝဲန့ၣ်ဝံဒီးဟးက့ၤဝဲဒၣ်န့ၣ်နီၤ. ဝံဒီးဟးက့ၤလီၤဒုး ဟးက့ၤ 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 ဟးက့ၤတုၤဝဲဒၣ်န့ၣ်နီၤ. ဟးက့ၤတုၤလီၤဒုးတၢ် အမါတဲအမၤသးလီၤ ပှၤဖုပှၢ်ဒီးနဝံ နလဲၤဝံဒီးနဟးက့ၤဝံဒီးမၤလၢဝံဒီးကလီၤ. အ့ ဟဲက့ၤဝံဒၣ်အံသၣ် ကမုၢ်ပှၢ် တဲဝဲဒၣ်. နာ်က့ဒုးတမ့ၢ်လၢယုၢ်ညၣ်ဃ့လံၣ်ညၣ်ဃ့လၢၤဘၣ် တဲဝဲဒၣ်. သးက့ၤဝံဒၣ်အံသၣ်လဲၤလဲၤလီၤ သနာ်က့ဒုး သးန့ၢ်ဒီးစ့န့ၣ် အိၣ်ညီလၢ 50 ညီက့မ့ၢ်နၤ သးဒွးတဲဝဲ. အမါတဲအီၤ မ့ၢ်ကန့ၣ်န့ၣ် စ့ 50 န့ၣ် ပပာ်ဃာ်လီၤ တဲဝဲဒၣ်. ဒီးဆူခံဆူလၢ်ဒီး ပမ့ၢ်ပာ်ဃာ်ယဲတဘျီတကဲး ဘျီကဲးဒီးယံာ်ထီၣ်အါထီၣ် ယံာ်ထီၣ်အါထီၣ် တုၤမ့ၢ်လၢပမ့ၢ်သံဂီၤဒီး ဖိခွါအိၣ်လၢလီၢ်ခံ ဒီးအဝဲကသူအီၣ်သူအီဝဲထိ တၢ်မုၢ်လၢ်တၢ်တီၤပာ်သီန့ၣ်ဒီး တၢ်ကလဲၤထီၣ်လဲၤထီဒၣ်ဝဲ. ဘျီန့ၣ်တၢ် အဝၤန့ၣ် ဘိၣ်ထီၣ်ဝဲဒၣ်တကံဒံးဖိဒီးဘၢၣ်ဖျိဝဲဒၣ် အတကံတၢၢ်နီၤ, ဘၢၣ်ဖျိတကံတၢၢ်လီၤဒီး ဝဲတ့န့ၢ်လၢတကံတၢၢ်ပူၤန့ၣ်, တဲဝဲဒၣ်ပှၤလၢညါန့ၣ် အါတက့ၢ်လၢပာ်စ့လၢတကံတၢၢ်ပူၤနီၤ, ဖးက့တက့ၤတၢၢ်ပူၤမ့တမ့ၢ်အီၤန့ၣ် ဖးကပူၤနီၤ, ဖးကပူၤမ့တမ့ၢ်အီၤန့ၣ် လၢဟ့ၣ်ထူၣ်ပူၤနီၤ ပာ်ဝဲဒၣ်. ပှၤကညီလၢညါန့ၣ် ဒ်သိးဒီးယထံၣ်ဘၣ်န့ၣ်မးနီၤ. တၢ်လၢညါခါန့ၣ် ပမ့ၢ်ဘၣ်တဲနီၤ ပှၤပာ်ကျိၣ်ပာ်စ့န့ၣ်ကလဲၣ်နီၤ, ပာ်စ့လၢတက့ၤတၢၢ်ပူၤ ထံတၢၢ်ပူၤ ဖးကပူၤကျါန့ၣ်နီၤ, တၢ်လၢညါန့ၣ် တဲဝဲဒၣ်တကၠိၣ်တမျၢ်သ့ၣ်အါယဲလီၤဘၣ်ဒီး တဘျီညါခဲန့ၣ်တၢ် ပမ့ၢ်ဘၣ်တဲ ကၠီပှၢ်ပူၤ, ကၠီပှၢ်ပူၤန့ၣ် သ့ဒိၣ်ထီၣ်ထီၣ်လံနီၤ. တဘျီညါခဲန့ၣ်ဒုး ပျၢ်မိၢ်ခံပျၢ်ပၢ်ခံဒုးသ့နီၤ, ပျၢ်မိၢ်ခံပျၢ်ပၢ်ခံဒုးသ့လံနီၤ. အပၢ်လဲၤကိၢ်လဲၤဖဲးန့ၣ် တဲဝဲဒၣ်ပျၢ်ထီၣ်ပၢ်ခံန့ၣ် ကိၢ်သ့ၣ်ဒုးကးဝဲဒၣ်တထူၣ်ထူၣ် တထူၣ်ထူၣ်ယဲလီၤနီၤ. တုၤမ့ၢ်လၢကါတထူၣ်ထူၣ် တထူၣ်ထူၣ်လီၤဒုး ပၢ်တဆၢသးအီၣ်သ့အီၤလံ. ပှၤဃးလၢ မၤအီၣ်စုထံး မၤအီၣ်ခီၣ်ထံး မၤအီၣ်လဲၤဒၢထံမတၤနီၤ ဖီမ့ၤ ဖဲတပူခံပူဒုးဖီဝဲသ့နီၤ. တဘျီညါခဲန့ၣ် ပှၤဘီၣ်ကၢ်ထီၣ်အမိၢ်အပၢ်လံ. တဘျီညါခဲန့ၣ်တၢ် အဝဲလဲၤဖဲးဒီးဝဲဒၣ်ဃုာ်ဝဲတၢ်ဃၢထံတဘ့ၣ်ဒီးနီၤ, ဖဲး ဖဲးဝဲဒၣ်ဒီဖိပၢ်ခံဂၤန့ၣ် ဖဲး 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 ဖဲးဝဲဒၣ် ဝံၤလီၤဒီးအတၢ်လဲၤနီၤ. တုၤမ့ၢ်လၢအတၢ်လဲၤလီၤဒုးတၢ် ဖိခွါဧၢ, မီၢ်ဒုးကဲလံယတဲဝဲဒၣ်, ပမ့ၢ်မၤလဲၣ်လဲၣ်န့ၣ် လဲၣ်ကလီလီၤ တဲဝဲဒၣ် ပမၤဖဲသၢပိချံ သၢပိချံလီၤ. ဘၣ်ဃးဒီးလၢ ပလီၢ်ခီၣ်ခံတကျါအံၤန့ၣ် ပကဒွဲၣ်က့ၤပလီၢ်ခိၣ်ဆၢၣ်ဝံၤဘျီန့ၣ် တဲဝဲဒၣ် ပကသူၣ်လီၤက့ၤဘဲ, ပကသူၣ်လီၤဘဲန့ၣ် ဒ်သိးဒီးနမိၢ်ခီန့ၣ် ကထါန့ၢ်ဝဲဒၣ်နဆ့ ကထါန့ၢ်ဝဲဒၣ်နထဲ တဲဝဲဒၣ် ဘၣ်ဃးလၢမိၢ်တပၢ်န့ၣ် အတၢ်အိၣ်ဝဲဒၣ်တဂၤတစိၢ်တဂၤတစိၢ်လံ. တဲမ့ၢ်ဘၣ်ဃးဆ့တထဲန့ၣ် လၢမ့ၢ်ပလဲၤလီၤလၢဒူပူၤတဝီပူၤတဘျီဘျီဒီး ပကကူထီၣ်ကၤထီၣ်, ပမ့ၢ်ဖံးတၢ်မၤတၢ်လၢ ပှၢ်မုၢ်သီထိပူၤယါအံၤဒုး ပတလိၣ်ကူထီၣ်ကၤထီၣ်လၢအဂ့ၤဂ့ၤဝါဘၣ်ဘၣ်, တဲပကူဖဲညၣ်ပြ့ၣ်ညၣ်ပြဲးကျါအံၤကဲလံ. တဲဝဲဒၣ်အဖိခွါကၠီပှၢ်ပူၤန့ၣ် ဘၣ်ဃးလၢ ပှၤဖိခွါကၠီပှၢ်ပူၤန့ၣ်နီၤ, အမိၢ်တဲတၢ်ဒီးကနၣ်က့ၤမး, အပၢ်တဲတၢ်ဒီးကနၣ်က့ၤမးလီၤနီၤ. အနၣ်ဟီလိၤက့ၤမး, တဲဒၣ်ပှၢ်ဘၣ်ဃးလၢဖဲးဒုးဝံၤလံ. ဖဲးဝံၤဘျီဒုးတၢ်အိၣ်ဒီးတသီခံသီဒီးဒွဲၣ်ဒီးဝဲဒၣ်န့ၣ်နီၤ, ပမ့ၢ်တဲဒီးလၢဖုၣ်န့ၣ် ဒွဲၣ်ဝဲဝံၤ ဒွဲၣ်ဝဲဝံၤလီၤဒုး ဂိၢ်ဝဲဝံၤ ဂိၢ်ဝဲဝံၤဒီးဘျီဒုး ဘၣ်ဃးဒီးလၢထိၣ်လီၤဘှဲၣ်လီၤဒီးလံ, ထိၣ်လီၤဘှဲၣ်လီၤဘျီဒုး အဝၤဒ်သိးလၢကၠီပှၢ်ပူၤပၢ်န့ၣ် တဲဝဲဒၣ် ကၠီပှၢ်ပူၤအပၢ်န့ၣ် အဝဲလဲၤကတီၤထီၣ်ဝဲဒၣ်အထုလီၢ်လံၤန့ၣ်နီၤ, ကတီၤထီၣ်ဝဲဒၣ်အထုလီၢ်လံၤဒၣ် မၤထီၣ်ဝဲဒၣ်အခိၣ်ဝံအခိၣ်ကျီမတၤမိၢ်မိၢ်နီၢ်နီၢ်လီၤန့ၣ်, ပှၤအတၢ်ဘၣ်ဒီးဃဲးဃဲးဒီးက့လီၤတဲဝဲဒၣ်, ပှၤမ့မ့ၢ်ဒီဖိမိၢ်ဒီဖိပၢ်သၢဂၤဒုးအီၣ်ဒုးအီၣ်တလၢာ်ဘၣ်, တဲဝဲသၣ်ဃ့တၢ်န့ၣ်နီၤ, အီၣ်တကဲအီၣ်တကီအံၤဘၣ်, တၢ်လၢပှၢ်ခိၣ်ပှၢ်ပူၤ နဆဲးအီၣ်နခးအီၣ်ယၤန့ၣ်န့ၣ် တဲဝဲဒၣ်, နမ့ၢ်တဲဘၣ်ဖုးလၢ ယအီၣ်တကဲ ယအီၣ်တကီဘၣ် ယအီၣ်ဘျဲၣ်န့ၣ် ဘၣ်ဘၣ်နဃုအီၣ်တၢ်သ့ၣ်တဘၣ်လၢၤဘၣ်နီၤ. တၢ်လၢညါတခ့န့ၣ် ပှၢ်န့ၣ်အိၣ်ဒၣ်ကစၢ်နီၤ, သ့ၣ်အိၣ်ဒၣ်ကစၢ် ဝၣ်အိၣ်ဒၣ်ကစၢ် ထံအိၣ်ဒၣ်ကစၢ် ကီၢ်အိၣ်ဒၣ်ကစၢ် တဲဝဲဒၣ်. ဘၣ်ဃးဒီးပှၤဒီမါဝၤခံဂၤန့ၣ် တဲဝဲဒၣ်, အိၣ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံန့ၣ် တၢ်ဆိၣ်တၢ်ထုဒုးတအိၣ်ကြီကြီဘၣ်ဘၣ်နီၤ. တၢ်ဆိၣ်တၢ်ထုဒုးတအိၣ်နီတခီနီတခီဘၣ် အိၣ်လၢတၢ်ဃူကွံာ်တၢ်လီကျိာ်တၢ်အဲၣ်တၢ်ကွံလီၤ ဒီမါဝၤခံဂၤန့ၣ်ဒီး ဒီးဖိခွါတဂၤန့ၣ် ဘျီန့ၣ်တၢ် အခါဘၣ်လၢဒွဲၣ်ဒီးဘျီဒုးဒွဲၣ်ဝဲဒၣ်န့ၣ် ဒီးသံၣ်လီၢ်လံၤန့ၣ်တၢ် သံၣ်လီၢ်လံၤတဘ့ၣ်ဃီဒုး လီၢ်ခိၣ်ဆၢၣ်န့ၣ်ဒီးတၢ်အူဂ့ၤနီၤ တၢ်အူဂ့ၤန့ၣ် ဝဲသူၣ်လီၤဝဲဒၣ်ဘဲန့ၣ်ဒီကျိးန့ၣ် သူၣ်လီၤဝဲဒၣ်ဘဲန့ၣ်ဒီကျိးဒီးဘဲလီၢ်လံၤဃီန့ၣ် ဒ်သိးဒီးတၢ်မ့ၢ်စူၤလီၤဃီန့ၣ် အဒ်သိး အတၢ်ခဲဒိးထီၣ်ဒံးမး ဆၢသၢအီၣ်ဘၣ်ဝဲဒံး ပှၤဘျီန့ၣ် အခါဘၣ်လၢဒွဲၣ်လံ ဒွဲၣ်ဝဲဒၣ်န့ၣ် ဒွဲၣ်ဘျီဒုး ခါဘၣ်လၢဂိၢ်လီၤဒုးဂိၢ် နီၤလီၤနီၤဂိၢ် ဂိၢ်ဂိၢ်ဝံၤလံ ဘျီန့ၣ် အခါဘၣ်လၢထိၣ်ဒီးဒုးထိၣ်ဒီးလံ ထိၣ် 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 ထိၣ်ဝံၤလံ ဒီဖိမိၢ်ဒီဖိပၢ်သၢဂၤန့ၣ် တဲဝဲဒၣ် ထိၣ်ဝံၤဘျီဒုး အိၣ်ဒီးပှဲၤနံၤပှဲၤသီလဲၣ် တဲဝဲဒၣ်တမ့ၢ်ဘၣ်နၤ ကၠီပှၢ်ပူၤပၢ်ဧၢ တဲဖိခွါပၢ်ဧၢ ပအိၣ်ဒ်ဒုးပိၢ်တဘၣ်ဘၣ်နၤ တဲဝဲနီၢ်နီၢ်ဒုး ပမၤအီၣ်ဃုာ်မၤအီၣ်စ့ မ့ၢ်ဒ်သိးလၢ လဲၤပူၤကွံာ်လၢညါ ပမိၢ်ပပၢ်မၤယံၤပှၤဒုး နီၢ်နီၢ်ဒုး ပကဘၣ်သဲးဝဲဒၣ်မူ မူနီၢ်နီၢ်ဒီးဘၣ်သဲးဒီး အိၣ်ဒီးဂၤမုၣ်ပှၢ်မ့ၢ်ဒီးနတဲဒၣ်လၢညါလၢညါဒီး မိၢ်မၤယုၤပၢ်မၤ, မိၢ်မၤလံၤပၢ်မၤလီၤယုၤပှၤဒီး အိၣ်ဒီးဘၣ်သဲးဃုာ်မ့ၢ်မးနတဲန့ၣ် အခါအံၤဒီး မၤသးက့ၤပှ့ၤန့ၢ်ပှၤဆီဖိသ့ၣ်တဘ့ၣ်ခံဘ့ၣ်ဒီး ပဘုၣ်ဒိၣ်ထီၣ်, ပဘုၣ်ဒိၣ်ထီၣ်တၢ် ခးဝံၤဘၣ်လၢပဘၣ်သဲးစ့သဲးဃုာ်ဒီး ပကသဲးစ့သဲးဃုာ်ယၤ, အမါ အဝၤတဲအီၤ ဘၣ်နီတမံၤဘၣ်, ဒီးမ့ၢ်လံၣ်ဃ့ယုၢ်ဃ့လိၣ်န့ၣ် အိၣ်ထီၣ်ပှဲၤဒုပှဲၤဒုဒ်လဲၣ် ကမါ, ဒီးအမါတဲအီၤ ဘၣ်သးအိၣ်တပူၤဒံးမး, တဃးဖိလၢနဃးဖိလၢနဒုးပှဲၤဒံးဧါဒီး ပှၤမုၣ်ပှၢ်မ့ၢ်ပှဲၤန့ၣ် က့ၤတ့ၢ်ဝဲန့ၣ်ယၤ တဲဝဲသးကလဲၤက့ၤလီၤဃုဆီဒီး သးကက့ၤလဲလိာ်အံဘူၣ်အံသၣ်တမ့ၢ်ကလဲၤအီၤညီတဂၤဂၤယၤ, တသ့ၣ်ညါသိးနၤသ့ၣ်, အမ့ၢ်လဲၤအီၣ်ဘၣ်ဖုးဒီး ပကလဲၤညီတထံၣ်, အမ့ၢ်ပှ့ၤအီၣ်လၢက့ဒီးပကဆါ, ဒီးအမါတဲ အိၣ်ခိးအိၣ်ခိးမ့ၢ်ကန့ၣ် သးကက့ၤတ့ၢ်န့ၢ်နၤဒံး, နီၢ်သး, အမါန့ၣ်က့ၤတ့ၢ်န့ၢ်ဝဲဒၣ်လၢဃါပူၤန့ၣ်နီၤ, တၢ်ပှဲၤဒီးဝဲဒၣ်အဃးဖိတဖျၢၣ်န့ၣ်နီၤ, တၢ်ပှဲၤဒီးဝဲဒၣ်အဃးဖိတဖျၢၣ်န့ၣ် တဲဝဲဒၣ် အဝၤန့ၣ်ဝံထီၣ်ဘျီဒုး ဝၤန့ၣ်လဲၤလီၤလၢသဝီပူၤန့ၣ်နီၤ, လီၤဝဲဒၣ်လၢသဝီပူၤန့ၣ်တၢ် အဝဲဟးကးဝဲဒၣ်ပှၤဆီန့ၣ်နီၤ, ဟးကးဝဲဒၣ်ပှၤဆီန့ၣ်တၢ် ပှၤတဲအီၤဆီတအိၣ်ဘၣ်ဒီးဖိဒိၣ်, လၢနမုၢ်ဂၤလၢညါတဂၤန့ၣ် ဘၣ်ယၤဆီအိၣ်ဒီးဖိဒိၣ်နဝံမလီၤ ဒီးယဝံမၤလၢယုၢ်ဃ့လံၣ်ဃ့ဖိညီညၣ်ဃ့တစဲးတမှဲမး တဲဝဲဒၣ်, ဒီးနဝံဖိညီညၣ်ဃ့လံၣ်ညၣ်ဃ့ယုၢ်ညၣ်ဃ့န့ၣ် နတဆါအီၤ, နတလဲၤအီၤ, သးဆိကမိၣ်ဒုး ပှၤမ့ၢ်လဲၤအီၤဒီးသးကလဲၤ, နအံသၣ်မနုၤမး, မ့မ့ၢ်လၢမိၢ်ဂ့ၤန့ၣ် သးတၢ်အိၣ်ဝဲ, တဲဝဲဒၣ်မ့မ့ၢ်လၢ ပှၤမ့ၢ်တၢ်ကျိၣ်မ့ၢ်ပှၤစ့မိၢ်ဒီး ပှၤမ့ၢ်ပှ့ၤအီၣ်လၢစ့သ့ၣ်သးကဆါက့ၤ တဲဝဲ, မ့မ့ၢ်လၢပှၤမ့ၢ်လဲၤအီၤဒီးအံသၣ်ဒီးသးကလဲၤက့ၤ, ပှၤမ့ၢ်လဲၤအီၣ်ဘၣ်ဖုးဒီးညၣ်သိးသ့ၣ်သးကလဲၤက့ၤလဲၣ် တဲဝဲ, ယသးပှၢ်ဒီးသးအီၣ်မီၢ်က့ၤ ပှၤတနီၤနီၤန့ၣ်တၢ် ပှၤလဲၤဝဲဒီးညၣ်သိးနီၤ, တနီၤနီၤန့ၣ်တၢ် ပှၤလဲၤဝဲဒီးအံသၣ် နီၤနီၤကစ့အိၣ်ဒီးဂၤပှ့ၤဝဲဒၣ်လၢစ့န့ၣ်နီၤ, ပှၤဝဲဟးကးဆီဒီးဝဲဟးလဲၤဝဲဒၣ်န့ၣ်နီၤ, ဝဲန့ၢ်ဆီလီၤဒီးဝဲတၢ်န့ၣ်လၢနီၤနီၤ ဝဲဒ်သိးဝဲပှ့ၤဆီန့ၣ်, ဝဲပှ့ၤဝဲဒၣ်န့ၣ် တဲဝဲဒၣ်ပှ့ၤဝဲလၢအဒီဒူၣ်န့ၣ် ခံဒူၣ်နီၤ ပှ့ၤဝဲဒၣ်န့ၢ်ခံဒူၣ်ညါကဲနီၤ, တုၤမ့ၢ်လၢပှ့ၤဝဲန့ၢ်ခံဒူၣ်ဒီးဒုးတၢ် ဝဲသးခုဂ့ၤမးနီၤန့ၣ်, တုၤမ့ၢ်လၢအဝဲပှ့ၤဆီခံဒူၣ်လံဘျီဒုးတၢ် ပှၤဖီၣ်န့ၢ်အီၤဝံၤလီၤဒီး ပှၤတဲအီၤဖိဒိၣ် ဖီၣ်န့ၢ်နၤဒုးဝံၤလံတဒူၣ်လံ အိၣ်တဒူၣ်ဒံး တၢ်မၤသးတၢ်ဒူၣ်နၤဆှါတကဲးနၤဖိဒိၣ်, ဘၣ်အိၣ်ခိးလၢမုၢ်ဟါထီၣ်တကဲးလီၤ မုၢ်မ့ၢ်တဟါဘၣ်ဒုး ပထါက့ၤဘၣ် ကၠီမုၢ်ပှၢ်ဘ့ၣ်န့ၣ်, အိၣ်ခိးဒီးဘၣ်တၢ်နီတမံၤဘၣ် မုၢ်ဂၤတဲဝဲ ဘျီန့ၣ်ကတဲအီၤ ဖိဒိၣ်ဒီး နဟဲပှ့ၤဆီဒီး မုၢ်ဟါလံဒီး အိၣ်ခိးဘၣ်မး မုၢ်ဂၤကဖီၣ်ယုာ်နမ့ၢ်မး, ဒီးသ့ၣ်ညါက့လဲၣ် မုၢ်ဂၤဒီးတဲဝဲမ့ၢ် နမ့ၢ်လၢမ့ၢ်ဖီၣ်မ့ၢ်ဒုး သးကိးမး တဲမ့ၢ်ဖီၣ်ဘၣ်ဒုးတလိၣ်ဘၣ်, သးက့ၤအီၣ်လၢသးတၢ်လီၢ်န့ၣ်သ့လီၤ, ဒီးဖိဒိၣ်နအိၣ်တၢ်လီၢ်တၢ်ကျဲဖဲလဲၣ် ဒီးသးအိၣ်န့ၣ် သးအိၣ်ဖဲသဝီပူၤအံၤလဲၣ် တဲဝဲဒၣ်လၢ သးဖံးအီၣ်တသ့ သးမၤအီၣ်တသ့ဘၣ်, လၢပှၤတိာ်ပှၤကျါကါခီဒီး သးဝဲဒီးသး နီၢ်အါဒုးအါဂၤဘၣ်ဒီး သးတမ့ၢ်လၢသးတၢ်အိၣ်တၢ်ယၢၤက့ဘၣ် တဲဝဲဒၣ်, သးလဲၤထီၣ်ဖဲးအီၣ်ဝဲဃုာ်လၢ ထံနၢ်ကွၢ်ကၠီန့ၣ် တဲဝဲ ဒီးနလဲၤအိၣ်ပှဲၤဂၤလီၤ ဖိဒိၣ်, နယအိၣ် နယဖိခွါတဂၤ နယဖိမိၢ်တဂၤ နယကစၢ်တဂၤလီၤ အိၣ်သၢဂၤလီၤ တဲဝဲဒၣ်, တဲ မုၢ်ဂၤတဲ နမ့ၢ်န့ၢ်အီၤက့တၢ်တမံၤမံၤဒီး ဟဲက့ၤလီၤကၠီကၠီဒီးနီၤ ဘၣ်ဒ့ၣ် ဒ့ၣ်အုၣ်ပှ့ၤညၣ်အုၣ်ပှ့ၤညၣ်သိး နဟဲက့ၤလဲၤအီၤဒီးပှၤပှ့ၤဒၣ် ပှၤလဲၤဒၣ် မုၢ်ဂၤတဲ, တနၢ်မ့ၢ်က့ၤဒုးန့ၢ်မ့ၢ်အါ နဟးကၠီမ့ၢ်အါ, မုၢ်ဂၤကလဲၤန့ၢ်နၤ, နမ့ၢ်တဟးလဲၤလၢခါခီဝဲ နဟးကပာ်န့ၢ်မုၢ်ဂၤဖဲအံၤ မုၢ်ဂၤကလဲၤန့ၢ်နၤ မုၢ်ဂၤမၤလံမၤလံယါန့ၣ် သးမ့ၢ်န့ၢ်လၢခံန့ၣ်, ဘီလၢသုသးဘၣ်ဟးကၠီမး တဲဝဲသးကဟဲက့ၤပာ်န့ၢ်နၤဖဲအံၤ, မုၢ်ဂၤတဲအီၤဘၣ်ပိာ်လီၤမ့ၢ်ယါန့ၣ်န့ၣ် တဘျီန့ၣ်တၢ် အိၣ်ဝဲဒၣ်မုၢ်ဂၤန့ၣ် ဖီယုာ်ဝဲအမ့ၤအထံဝံၤ, အီၣ်မ့ၤအီထံဝံၤဘျီဒီးမုၢ်န့ၣ်ဘၣ်ထီၣ်က့လီၤနီၤ. တုၤမ့ၢ်လၢမုၢ်ဘၣ်ထီၣ်ဘျီဒီးတၢ် အမုၢ်ဂၤန့ၣ်ဖီၣ်န့ၢ်အဆီန့ၢ်လံ. တုၤမ့ၢ်လၢဖီၣ်န့ၢ်အဆီန့ၢ်လီၤဒီး မုၢ်ဂၤတဲ မုၢ်ဂၤဖီၣ်န့ၢ်နၤလံလံ အံၤနမ့ၢ်က့ၤဒီးက့ၤ, ဒီးနအိၣ်မ့ၢ်ယံာ်ဒီးနက့ၤမုၢ်ဟါညီဒီးမုၢ်ဂၤတဲ မုၢ်ဟါဒီးဟါညီသ့ၣ်ညါဘၣ်တဲဝဲ, မုၢ်ဟါနာ်က့ဒီးသးကက့ၤဒွဲၣ်မ့ၢ်ဖးဆိမးတဲဝဲ. မုၢ်ဂၤတဲက့ၤအီၤ, တမ့ၢ်လၢမုၢ်ဂၤဝီက့ၤနၤဒီး မုၢ်ဂၤဝီက့ၤနၤဒီး တမ့ၢ်ယဘၣ် တဲဝဲဒၣ်, မုၢ်ဂၤသးအုးဒၣ်နဂီၢ်က့ၤ တၢ်လၢမုၢ်ဟါထီၣ်အံၤခဲကီးဒီး မၤအိၣ်လၢခံဒီး နမါကဆိကမိၣ်ဒီးတၢ်တမံၤမံၤ အိၣ်ဒီးမုၢ်ဂၤတနၤမ့ၢ်က့ၤဒီးသးဘၣ်ဂုာ်က့ၤက့ၤ တၢ်မ့ၢ်တဂုာ်က့ၤဘၣ်ဒီး တၢ်ဖိသၣ်မါအိၣ်လၢခံဒီး ကဆိကမိၣ်ဒီးတၢ်တမံၤမံၤ တဲဝဲဒၣ်. ဘျီန့ၣ်ဝဲက့ၤ ဝဲန့ၣ်ဝဲက့ၤဘျီဒီး က့ၤ က့ၤ မုၢ်ဟါ မုၢ်ဟါလၢကျဲလီၤဒုးတၢ် အဝဲန့ၣ် ဒုးဂဲၤဝဲဒၣ်ဆိန့ၣ်နီၤ ဂဲၤဝဲဒၣ်ဆိလီၤဒုး မၤကဲထီၣ်ဆိန့ၣ်က့ၤဝဲဒၣ်န့ၣ်နီၤ. အဝဲဂဲၤထီၣ်ဒွဲၣ်ထီၣ်ဆိလီၤဒုး က့ၤ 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 က့ၤတုၤဝဲဒၣ်လၢအတၢ်လီၢ်န့ၣ်နီၤ. က့ၤတုၤလၢအတၢ်လီၢ်လီၤဒုးတၢ် အမါန့ၣ်တအီၣ်ဒံးမ့ၤဘၣ် နီၢ်မါအိၣ်ခီဝဲဒၣ်န့ၣ်နီၤ. ဒီးဝၤတဂၤဒီးမုၢ်ဟါလံဒီး တဟးက့ၤတုၤဒံးဘၣ်ဒ်လဲၣ်နီၤ. တုၤမ့ၢ်လၢဝၤက့ၤတုၤလီၤဒုးတၢ် အဝဲသူၣ်ခုသးခုမး ကဒီးဝၤဖုပှၢ် ဒီးနလဲၤမးတၢ်ဒီးနဟးက့ၤမၤမုၢ်ဟါတၢ်ခံ မုၢ်ပှၢ်ဧၢ ဒီးမုၢ်ဟါတၢ်ခံ ဒီးတဲဝဲ တၢ်မုၢ်ဂၤတဂၤဒီးဖီၣ်န့ၢ်ဝဲဒၣ်ယဆီတန့ၢ်ထီၣ်ထီယံာ်ဘၣ်တဲဝဲ အဆီဝဲဒူၣ်ဒီးတၢ်ဃါတစဲးဝဲဒီးဟးက့ၤလၢမုၢ်ဟါထီၣ်စဲး ဒီးတၢ်ဖီအီၣ်ယုာ်တ့အီၣ်ယုာ်ဒီးသးမ့ၤ မၢသးအီၣ်မ့ၤဒီးသးအီၣ်ညီမ့ၤဒီးဖဲန့ၣ်တပျၢ် အိၣ်ဒီးမါတဲအီၤဒီး ပအိၣ်ခိးအီၣ်မ့ၤဒီးနၤဒီး အဒ်နဘၣ်အီၣ်ဒီးဝဲဒီး အီၣ်တၢ်ဟီၣ်ဂီၤမုၢ်ပှၢ် တဲဝဲဒၣ်သးဝဲန့ၣ်သးအီၣ်ဝံၤလံ တၢ်တဲနၤယိယိလီၤ. အမါတဲအီၤ တၢ်လၢပဒီမါဝၤန့ၣ် ပအီၣ်မ့ၤန့ၣ် ပဘၣ်အိၣ်ခိးလိာ်သးလီၤ. နအီၣ်ဝံၤဧါတဝံၤဧါ နဟဲက့ၤတုၤလံဘျီဒီး နဘၣ်အီၣ်တပူၤဃီလီၤ အီၣ်တဖိအီၣ်တလံ အိၣ်ဒီးမ့ၢ်ကန့ၣ်ဒီးသးကီၣ်မး တဲဝဲဒၣ်အီၣ်ထံအီၣ်မီဝဲဒၣ်န့ၣ်နီၤ. အီၣ်အီၣ်ဝဲဒၣ်ဒုးဝံၤလံ ဘျီန့ၣ်အီၣ်ဝံၤလီၤဒီး အဝဲန့ၣ်ဖိသ့ၣ်ဃဲစုလီၤဒီး သ့ၣ်ဃဲစုလီၤဒီး က့ၤအိးထီၣ်ဝဲမီၢ် က့ၤအိးထီၣ်ဝဲကွၢ်န့ၣ် အမါဒုးအီၣ်လီၤတဲဝဲလၢခံဒီးအဖိတဂၤန့ၣ်နီၤ. အီၣ်အီၣ်ဝဲတပျၢ်ဖိလီၤဒီး အီၣ်ဝဲဝံၤ အီၣ်ဝံၤလီၤဒီး တဲဝဲဒၣ်ပှၤမုၢ်ပှၢ် အယအီၣ်မ့ၤအီထံဝံၤလံ အံၤဘၣ်ဃးလၢဆီခံဘ့ၣ် နကွၢ်ပၠးဒ်အဖိဝဲတဒူၣ်န့ၣ်အိၣ်ဝဲဒၣ်နွံဘ့ၣ် ဝဲဒူၣ်န့ၣ်အိၣ်ဃိးဘ့ၣ်လီၤ တဲဝဲ. မ့ၢ် နကွၢ်ဂ့ၤညါ အဂ့ၤဝဲယၤ ပှၤဖုပှၢ်တဲဆီဒီး နပလဲၤပှ့ၤဝံၤန့ၣ် နကွၢ်မ့ၢ်တဂ့ၤအီၤလီၤ နကမၤဒ်လဲၣ် လဲၤဟ့ၣ်ပှၤကၢ်ပှၤအဲၣ်လီၤဝဲလဲၣ်. ဘျီညါခဲန့ၣ်တၢ် အဝဲတ့န့ၢ်ဝဲဒၣ်ဒီးဆီသုးန့ၣ်နီၤ. တ့န့ၢ်ဆီသုးလီၤဒီး ခံဒူၣ်ဒီးခံဖျၢၣ်ဝဲန့ၣ် တ့န့ၢ်ဝဲဒၣ်တၢ် ပှၤန့ၣ်ဘုၣ်ဆီဒုးဂုာ်က့ၤနၤ တဲပျးဝဲ ဘုၣ်ဆီဂုာ်က့ၤ ဒီးမိၢ်ဝၤခံဂၤန့ၣ် တၢ်ထိးတၢ်မၤက့ၤနၤ တဲဝဲဒၣ်. ပှၤ ပမ့ၢ်ဘၣ်တဲအီၤလၢအဖိခွါဒီး ဖိခွါဒီးအိၣ်တၢ်လၢ 7 နံၣ် 8 နံၣ် 9 နံၣ်လံ နပှၤကညီ 7 နံၣ် 8 နံၣ် 9 နံၣ်န့ၣ် မ့မ့ၢ်စ့ၢ်ကီးလၢ အဒိၣ်ချ့န့ၣ် တဲဖးဒိၣ်တဂၤညါခဲနီၤ. ပှၤတုၤမ့ၢ်လၢ အဖိခွါန့ၣ် တဲဝဲဒၣ် ပှၤကညီ 7 နံၣ် 8 နံၣ်လၢညါန့ၣ်နီၤ ကူးဘုကူးဟုသ့လီၤ တဲဝဲဒၣ်. မ့မ့ၢ်လၢထဲတၢ်ဖှၢတၢ်န့ၣ် ထဲတၢ်ပထိးမထးန့ၣ်သ့ ကွၢ်ကျီၢ်ကွၢ်မနၢ်န့ၣ်သ့နီၤ. ပှၤတဘျီန့ၣ်တၢ် ဒီးမိၢ်ဝၤခံဂၤန့ၣ် န့ၢ်ဝဲဒၣ်ဆီခံဒူၣ်လံနီၤ. န့ၢ်ဝဲဒၣ်ဆီခံဒူၣ်ဘျီဒီး ဝဲဒီးပဃုာ်တလီၢ်ဒီးတနံၣ်ညါဒီး ပကဘၣ်သဲးလီၤ တဲဝဲဒၣ်. တၢ်လီၢ်တကျးဒီး ပမၤတၢ်ဖံးတၢ်မၤတၢ်ဒီး အီၣ်ဘၣ်အီဘၣ်က့ၤမး တနၤမ့ၢ်က့ၤဒီး တနံၣ်ညါဒီး ပကသဲး ဒီးဝၤဒီးမ့ၢ်သဲးတသဲး ယပှၤမုၢ်ပှၢ် တဘျီညါခဲန့ၣ် ပှၤ အထိၣ်လီၤဘှဲၣ်လီၤကျီနီၣ်ဖျါမံၤမတၤဝံၤလံ တုၤဝဲလၢ ထီၣ်လးဘၣ်ဂီၢ်ဃူဝဲဒၣ်လၢ ခီလ့ခိၣ်န့ၣ် တဲဝဲဒၣ်. ဃူဝဲဒၣ်လၢခီလ့ခိၣ်လီၤဒီးတၢ် ဒီးဖိမိၢ်ဒီးဖိပၢ်သၢဂၤန့ၣ် အဝဲစူၣ်လီၤဝဲဒၣ်ဘုန့ၣ်နီၤ စူၣ်လီၤဝဲဒၣ်ပံန့ၣ် အဝဲဆူဝဲဒၣ်န့ၣ်နီၤ မၤဝဲဒၣ်ဒီးတအ့ဆ့တ့ၢ်န့ၣ်နီၤ. အဝဲဆူလီၤဒီးဒဲဘံၣ်ဒီးတဖျၢၣ်တဖျၢၣ်တဖျၢၣ်လီၤ မၤန့ၢ်ဝဲဒၣ်ကိၣ်မံၣ်န့ၣ် မၤန့ၢ်ကိၣ်မံၣ်န့ၣ် ပှၤလၢညါန့ၣ် တဲဒၣ်အမၤကိၣ်မံၣ်န့ၣ် တမ့ၢ်လၢ အမၤန့ၢ်သ့ၣ်တ့ၢ်ဝၣ်တ့ၢ်ဖးအါဖးဂီၢ်ဘၣ်နီၤ. မၤဝဲဒၣ်ဘုကမိၣ်ဒီးတအ့ဆ့တ့ၢ်တကဲမ့ၢ်လီၤနီၤ. ဘျီန့ၣ် အမၤဆူန့ၢ်ဘုကမိၣ်ဘျီဒီး လိဃ့ဝဲဒၣ်ဝံၤဘျီဒီး ဝဲပာ်ကစံၣ်ဝဲဒၣ်လၢကိၣ်မံၣ်န့ၣ်နီၤ. အဝဲယီၢ်န့ၢ်ဝဲဒၣ်ပံသးန့ၣ် ယီၢ်ဂုၢ်ကျ့န့ၢ်ဝဲဒၣ် မၤပာ်ဝဲဒၣ်အမိၢ်တနီၤ ဒီးဖံတနီၤ ဒီးသးတနီၤနီၤ. ဘျီန့ၣ် ဝဲပှ့ၤလီၤဝဲဒၣ်န့ၣ် ပှ့ၤလီၤလီၤဒီး ဝဲဒိဝဲဒၣ်သံးန့ၣ်နီၤ. ဒိဝဲဒၣ်သံးလီၤဒီးတၢ် ဝဲခးဘၣ်လၢသဲးဃုာ်လီၤဒီး ဝဲလဲၤသဲးဝဲဒၣ်ဃုာ်န့ၣ်နီၤ. သဲးဝဲဒၣ်ဃုာ်လီၤဒီးတၢ် ပှၤလၢညီန့ၣ် သဲးကုၢ်သဲးဃုာ်လၢထိၣ်လၢဆီ လၢသ့ၣ်လၢမ့ၤနီၤ, ဘၣ်ဃးဒီးလၢ ကၠီပှၢ်ပူၤ, ကၠီပှၢ်ပူၤနီၤ, ကၠီပှၢ်ပူၤ, ကၠီပှၢ်ပူၤဒီးကပပၢ်မတိၢ်ဒီးဖဲတကဲးနီၤ, သးပ့ၤနီၣ်တဲဒီးလံနီၤ, နီၣ်ဂံၢ်တၢတဆဲးနီၤ, နီၣ်ဂံၢ်တၢတဆဲးဒီး ပကပၢ်မတိၢ်ဖဲအံၤ ဖိဒိၣ်ကၢ်လံၤသမူတကိး မၤသ့အီၤအိၣ်မၤန့ၢ်အီၤကဲပူၤဒုၣ်ပူၤဒါကိးဒံးနီၢ်ဂၤဒဲး, တဲဝဲဒၣ်စးထီၣ်မ့ၢ်ဖဲ ကၠီပှၢ်ပူၤန့ၣ် အမိၢ်ဒီးအပၢ်န့ၣ် တုၤမ့ၢ်လၢ အမိၢ်အပၢ်ပှ့ၤလီၤ ဟုမတၤဝံၤလံ, ဘၣ်န့ၣ် တၢ်တီလီၤဝဲဒၣ်လၢ ကသဲးဝဲဒၣ်အဃိန့ၣ်, ဘျီညါခဲန့ၣ်တၢ် ပှ့ၤလီၤဟုမတၤဒုးဝံၤ, အိၣ်ဝဲဒၣ်တသီက့ၤသီတဲထီၣ်ဝဲဒၣ်ထံ သီက့ၤသီတဲဝဲထံလီၤဒုးတၢ်, တသီက့ၤသီဒီးဒိဝဲဒၣ်န့ၣ်နီၤ, ဒိဝဲဒၣ်န့ၣ် တဲဒၣ်တပာ်ဝဲအါအံၤဘၣ်, ဒီးပာ်ဝဲဒၣ်ဖဲ ခံကိးသၢကိးလီၤဒီး တနွံဂၤခံကိးသၢကိးလီၤဒုးတၢ်, မိၢ်ဝၤလီၤဒုးတဲဝဲဒၣ်အဝၤန့ၣ်, ဖီၣ်နဆီဂီၤ, ဖီၣ်ပာ်နဆီဂီၤ, မ့မ့ၢ်လၢဂီၤဒုး ပလဲၤသဲးဃုာ်လီၤ, တဲဝဲဒၣ်. ဘျီညါခဲန့ၣ် အမုၢ်ဟါလီၤသး အဝၤဖီၣ်ပာ်ဝဲဆီန့ၣ်, ဖီၣ်ပာ်ဆီလီၤ ဒီမိၢ်ဖးန့ၣ်ခံဘ့ၣ်နီၤ, မၤဝဲဒၣ်, ဒီဖးခံဘ့ၣ်မၤဝဲဒၣ်ဒီးပိၢ်တဘ့ၣ်နီၤ, သၢဘ့ၣ်, သၢဘ့ၣ်တသ့ၣ်န့ၣ်သၢကိးဒီး, ဘျီခဲန့ၣ်တၢ် ဒီဖိဒီမိၢ်သၢဂၤန့ၣ်တၢ်, မိၢ်ဝၤထီၣ်ဒီးဝံဒၣ်ဝဲဒၣ်တသ့ၣ်တမ့ၢ်ဒီးလဲၤထီၣ်ဝဲဒၣ်လၢဃုာ်နီၤ, လဲၤသဲးဝဲဒၣ်ဃုာ်န့ၣ်, တဲဝဲဒၣ်ဒီပိာ်မိၢ်ဒီပၢ်သၢဂၤန့ၣ်, တၢ်ဖီၣ်ဝဲဒၣ်ဒီးတၢ်တံၢ်တၢ်ဘိန့ၣ် ဖီၣ်ထီၣ်ဒီးတၢ်တံၢ်တၢ်ဘိန့ၣ်တၢ် ဘျီညါခဲန့ၣ်အပၢ်န့ၣ် ကၠီပှၢ်ပူၤအပၢ်န့ၣ်တၢ်, အဝဲ ပျီဝဲဒၣ်တၢ်သံၣ်တၢ်သဲးမတၤဝံၤဘျီဒုးတၢ်, ဝံၤဘျီန့ၣ်, အဝဲမၤန့ၢ်ဝဲဒ်သိးတဂီၤသဲးဃုာ်န့ၣ်နီၤ, ရၣ်ဂၤသဲးဃုာ်, ဘျီန့ၣ်တၢ် ကိးဝဲဒၣ်ဆီကီၤ, ကိးဒီးဆီကီၤလီၤဒီးအမါန့ၣ်ခီ, လၢခံလီၤဒုးဝဲအမါန့ၣ်ခီမၤဝဲဒၣ်လၢ ဒ်သိးလဲၤလၢမၤဝဲဒၣ်ကုၢ်တံၢ်မ့ၢ်တံၢ်နီၤ ဖးကျီဖးကျဲအီၣ်ဝဲဒၣ် ဘျီန့ၣ်တၢ်, တၢ်ကိးအခါမးမးန့ၣ်, ဘျီန့ၣ်တၢ်, ကိးဆီကီၤဝံၤလီၤဒုး ဒီဖိပၢ်ခံဂၤန့ၣ် က့ၤဃိဝဲဒၣ်န့ၣ် က့ၤဃိဝံၤလီၤဒုးတၢ်, ဒီးလီၤဖီထီၣ် ပနီၣ်လီၤဖီထီၣ်လီၤဒုး လဲၤပာ်ထီၣ်ဝဲအခိၣ်အနၢ်ဝံၤလီၤဒုး ကဲ, ပှၤမုၣ်ပှၢ်ဧၢ, တဲဒၣ်ဘၣ်ဃးတၢ်တနံၤညါဒုး ပသဲးက့ၤဘှီဃုာ်, တဲဝဲဒၣ်, ဒီးဖိဒီးလံၤမၤမုာ်အီၣ်ဝံၣ်လီၤ, အသ့ၣ်ညါခဲဒုးအိၣ်ကလၢပကဘၣ်အီၣ်သ့လီၤ, တဲဝဲဒၣ်, ပှၤ, ဒီဖိမိၢ်ဒီဖိပၢ်သၢဂၤန့ၣ် တဲဝဲဒၣ် ဒ့ၣ်လီၤဝဲဒၣ်သ့န့ၣ်တၢ်, ရဲၣ်လီၤဝဲဒၣ်အခိၣ်အနၢ်ဝံၤလီၤဒုးတၢ်, အီၣ်ဝဲဒၣ်ဒီဖိမိၢ်ဒီဖိပၢ်သၢဂၤန့ၣ် မ့ၢ်ဟ့ၣ်ကဒံက့ၤလီၤတဲဝဲ, ပှၤ, အီၣ်အီၣ်ဒီးမ့ၤ, အီၣ်မ့ၤဝံၤလီၤဒုး, ပှၤ, ဒ်သိးဒီး, တဲဝဲဒၣ်တၢ်တနံၤညါပှၤ, အီၣ်သ့အီၣ်မ့ၤဘၣ်ဃးလၢသဲးက့ၤဘှီဃုာ်ဒုး အီၣ်မ့ၤအီၣ်မ့ၤအီၣ်မ့ၤအီထံဒုးဝံၣ်မး, ဒီဖိမိၢ်ဒီဖိပၢ်သၢဂၤဒုးမိၢ်မး, သဲးက့ၤဘှီဃုာ်ဝံၤလံ, ဘျီန့ၣ်က့ၤ, ဒီးလၢဟံၣ်န့ၣ်မ့ၢ်ဘၣ်လီၤဒုး က့ၤလၢဟံၣ်လီၤဒုး, က့ၤလၢဟံၣ်ဝံၤဘျီန့ၣ်, အိၣ်ဒီးဝဲဒၣ်တဲယ့ၢ်တမီၢ်လဲၣ် လဲၤကျီနီၤဝဲဒၣ်အနီၣ်န့ၣ်နီၤ တဲဝဲဒၣ် ကျီဒီးအနီၣ်ဝံၤဘျီဒုး, ကျီဒီးနီၣ်ဝံၤဘျီဒုးတၢ်, တဲယ့ၢ်တမီၢ်ဒီး ပမ့ၢ်ဘၣ်တဲဒီး, တုၤဒီးဝဲဒၣ်လၢဘုန့ၣ်ဘၣ်ကိးန့ၣ် တုၤဝဲဒၣ်လၢဘုဘၣ်ကိးလံ, ဘျီန့ၣ် တၢ်ဒီဖိမိၢ်ဒီဖိပၢ်သၢဂၤန့ၣ် ကိးဝဲဒၣ်ဘုန့ၣ်, ကိးဝဲဒၣ်ဘုန့ၣ် ကိး, ကိး ကိး ကိးဝဲဒၣ်ဒုးဝံၤလံ, ဘျီန့ၣ်တၢ် ဘၣ်ဒီးဂၤဖှိၣ်ဝဲဒၣ်နီၤ, မၤဖှိၣ်ဝဲဒၣ်ဘု, တၢ်ဘုထူၣ်န့ၣ်ဒီး နဟ့ၣ်ဘု, ဒ်သိးဒီးဘုသၣ်န့ၣ်ဒီး မၤဖှိၣ်ဝဲဒၣ်နီၤ, မၤဖှိၣ်ဝဲ မၤဖှိၣ်ဝဲ ဝံၤဖှိၣ် ဝံၤဖှိၣ် ဝံၤဖှိၣ်ဝံၤလီၤဒုး, တၢ်, အတ့ဝဲဒၣ်ထိပီၢ်န့ၣ်ပီၢ်, နဒီဖိမိၢ်ဒီဖိပၢ်သၢဂၤန့ၣ်နီၤ ပှၤပီၢ်ပီၢ်ဝံၤလံ, အဝံၤလံဘျီဒုး, ဝံၤထီၣ်ကဒီးလၢဒ့ရ့ၣ်ပူၤန့ၣ်, ဝံၤထီၣ်လၢဒ့ရ့ၣ်ပူၤဘျီဒုး, နခဲဒုးမၤတၢ်ဝံၤမၤတၢ်တဲဒီးလံ, တဲဒၣ်ကဘၣ်ကိးထီၣ်က့ၤထိၣ်လီၤ, အမုၢ်ပှၢ်ဧၢ, ဘျီန့ၣ် ဒီဖိမိၢ်ဒီဖိပၢ်သၢဂၤန့ၣ် ကိးထီၣ်က့ၤထိၣ် ကိးထီၣ်ကလံၣ်န့ၣ်, ကိးထီၣ်က့ၤထိၣ်ဘျီဒုး, ပှၤပမ့ၢ်ဘၣ်တဲတတီၤတီၤဒီး အဝဲနီၢ်တၢ်လီၤ. မ့ၢ်တဲဖဲကိးဝဲထိၣ်န့ၣ်ကဲလီၤနီၤ. တၢ်မ့ၢ်သးမ့မ့ၢ်လၢဖိသၣ်ခါဒုး ဘၣ်ဘၣ်ကသဲးစ့ ကသဲးဃုာ်မတၤဒုး ပှၤကိးထီၣ်ထိၣ်ကိးထီၣ်လံၣ်မတၤဒုး ဖိဒံဖိသၣ်ခါဒုး တသ့ၣ်ညါလၢၤဝဲလၢၤဘၣ်နီၤ. တၢ်ခါအံၤခီန့ၣ် တၢ်သဲးစ့ဘှီဃုာ်န့ၣ် တအိၣ်လၢၤဘၣ်ဒ် ယတထံၣ်ကီကြီဘၣ်နီၤ. ဒ်သိးလၢ ဖုခုၣ်ယိနီၢ်ဆံးခါန့ၣ်ဒုး ပှၤသဲးစ့ဧါ ပှၤသဲးဃုာ်ဧါဒုး လဲၤအီၣ်ပျၢ်ပှၤခံန့ၣ် အီၣ်ဝံၣ်မးနီၤ. မ့ၢ်ဘၣ်ဃးဒီးလၢခါအံၤန့ၣ် တၢ်ဒ်သိးဒီးတၢ်သ့တၢ်ဘၣ်အါထီၣ်နီၤ. တၢ်သ့တၢ်ဘၣ်အါထီၣ် တၢ်ဒုၣ်တၢ်ထူဒီးလီၤစှၤနီၤ. ဘျီန့ၣ် တနီၤနီၤန့ၣ်တၢ် အဝဲမၤက့ၤဒ်သိးဒီး လဲၤခးကဲဝဲတၢ်လီၤ. မ့မ့ၢ်ဒ်သိးလၢပှၤ ဘူၣ်တၢ်ဘါတၢ်တနီၤနီၤမး မ့မ့ၢ်လၢ ဒ်သိးဒီးပှၤဘျၢထံတပၤဃီဒုး ဝဲတဒ်သိးဒီး တသဲးစ့တဘှီဃုာ်လၢၤဘၣ်တၢ်ကျါန့ၣ်နီၤ. ဒ်သိးဒီးဝဲသူၣ်လီၤဝဲဝံၤဘျီဒီး မ့ၢ်သး ဒ်သိးလၢလဲၤကိးက့ၤ လဲၤကိးက့ၤဒီးအီၣ်လီၤနီၤ. တမၤတၢ်နီတမံၤဘၣ်နီၤ. သနာ်က့ဒီး ဒ်သိးဒီးဘျၢထံတပၤ နာ်က့တမၤနီတမံၤ နာ်က့ဒ်သိး နံၣ်ထံးနံၣ်ကၠီန့ၣ်ဘၣ် ကိးဘါတၢ်တဝီတဝီအီၤမးလီၤနီၤ. နံၣ်ထံးနံၣ်ကၠီ တဝီတဝီန့ၣ် ကိးဘါတၢ်မးမးနီၤ. ဒ်သိးဒီး မ့မ့ၢ်ဒ်သိးလၢ ပှၤအီၣ်ဃဲၤမနၤ ဒ်သိးဒီးတၢ်စူၤလီၤန့ၣ် ဝဲအီၣ်ဃဲၤတဝီ, တၢ်ယီၤထီၣ်ဒီးဝဲအီၣ်ဃဲၤတဝီ ပိၢ်စၢ်ကန့ၣ် ကဲလီၤနီၤ. တၢ်လၢဘျၢထံနာ်က့န့ၣ်နီၤ. ပှၤတဘျီန့ၣ်တၢ် ဒ်သိးဒီးကၠီပှၢ်ပူၤန့ၣ် ပှၤပာ်ပျၢ်ပာ်ခံဘုးတၢ်န့ၣ် မ့ၢ်ဘၣ်ဃးလၢအပၢ်န့ၣ် ဟးယီၤလၢပှၢ်ခိၣ်ပှၢ်ပူၤန့ၣ် ဘၣ်ဃးလၢပှၢ်ခိၣ်ပှၢ်ပူၤဒုးဘၣ်ဒီး ဟးဝဲတလံၤ ပာ်ပဲယဲလီၤ. ဖဲမိၢ်ဘိးကျါန့ၣ်ဒုး အပၢ်တဲအီၤ ဖိခွါဧၢ, တဘျီညါက့ၤဒုး ပၢ်ဒုး သးပှၢ်ထီၣ်လံ, ပၢ်ကမၣ်လီၤကီးထြီက့ၤနၤ, ဘၣ်ဃးဒီးလၢ နၤတဂၤဒုး နဖိသၣ်ခွါသူဘီလီၤလဲၣ် သ့ၣ်ညါခဲဒုး တုၤလၢနံၣ် 20 ဘျီဒုး ဒိၣ်တုာ်ခိၣ်ပှဲၤ ဘျီညါခဲန့ၣ် အပၢ်တဲအီၤ, ဘၣ်ဒီးပၢ်ဝဲဒၣ်ဒုး ဆူမဲာ်ညါဒုး ဘၣ်ဒီးပၢ်ဒုးမၤတပ့ၢ်လၢၤဘၣ်, ဘၣ်ဒီးပၢ်ဒုးမုၢ်နံၤမုၢ်သီလၢ ဘၣ်က့ၤလံ, ဘၣ်ဒီး ဒီးဘၣ်က့ၤဒီးကလဲၣ် ပၢ်တဲဝဲဒီး အိၣ်ဖဲဃုာ်အံၤ ကဲဒ်ဒီးနကက့ၤဖဲလီၤ. ဒ်သိးပၢ်တဲအါန့ၣ် ဝဲတယာ်ဝဲအဲၣ်ဘၣ်အဲၣ်ဘၣ်ဘၣ်နီၤ, ဒ်သိးကလၢညါတဆဲးန့ၣ် ဝဲတဲတဲခီတၢ်တဲယံာ်ဒီးအါဒၣ် အပၢ်တဲအီၤ မ့ၢ်ဘၣ် ဖိခွါ တၢ်လၢပၢ်တဲနၤ ပၢ်ကခးဘၣ်လၢက့ၤလံဘျီန့ၣ် ပၢ်န့ၣ်ဘၣ်ဒီးပၢ်တုၤလၢ မုၢ်နံၤထီၣ်ဘးလၢပၢ်ကသံဒၣ်ဟုၣ်နၤလီၤ. ပၢ်ကမၣ်လီၤကီးထွဲက့ၤနၤ ဘၣ်ဃးဒီးလၢ နအိၣ်တ့ၢ်ဒီးလၢခံန့ၣ် ဖံးအီၣ်မၤအီၣ်ဒ်သိးဒီးပၢ်ဖံးအီၣ်ယုာ်နၤ ပၢ်မၤအီၣ်ယုာ်နၤအံၤ ဒီးနမ့ၢ်အိၣ်ဘၣ်ဆၣ်က့ၤနာ်က့ဒီး နမိၢ်မ့ၢ်သံ နၢ်ဟူနၤတနၤမ့ၢ်က့ဒီး နမ့ၢ်အိၣ်ဘၣ်ဆၣ်က့ၤတဂၤန့ၣ် ဒီးနအိၣ်နအီၣ်ကၢ်အံၤ ပၢ်တဲ ဒီးပၢ်ဒီးသံဒၣ်ပှၤတဂ့ၤသု တဲနသံဘျီဒုးအိၣ်ပမုာ်လၢလဲၣ်. ပၢ်ဒီးမၤတဘၣ်ဘၣ် ဖိခွါတၢ်သံတမံၤဒုးတၢ်တပူၤပှၤနီတဂၤ တၢ်လၢ သ့ၣ်ခိၣ်ဝၣ်ဘီစီၤပၤနာ်က့ဒီးအသံသ့, တၢ်လၢသ့ၣ်ဖိဝၣ်ဖိနာ်က့ဒီးအသံသ့ဒံး, ပှၤကညီဒုးတၢ်ဟးသ့လဲၤသ့ယၤဒုးအသံသ့ဝဲဒီး တၢ်ကသါသ့ဒီးအသံသ့, တၢ်လၢတၢ်တကသါတၢ်ကသါတသ့ဘၣ်မးတၢ်သံသ့ဒံးဒုး, ပှၤကညီဒုးခါမ့ၢ်ဘၣ်လၢဘၣ်က့ၤလီၤနဘၣ်က့ၤလီၤပၢ်တဲ ဘျီန့ၣ် ဝဲတဲဖိခွါန့ၣ်ဝံၤလီၤဒီး ဝဲက့ၤမံနီၤဒီး ဝဲသးကတၢၢ်, သးကတၢၢ်လီၤဒုးသး, အဖိခွါန့ၣ်ဟီၣ်ဝဲဒၣ်န့ၣ်နီၤ ဟီၣ်ဘျီဒုးတၢ်မၤတဘၣ်ဘၣ်, အိၣ်ထီၣ်ဒီးအမိၢ်န့ၣ်နီၤ အမိၢ်တၢ်မၤတဘၣ်ဘၣ်ဖိခွါ, တၢ်လၢ တၢ်မုၢ်နံၤထီၣ်ဘး, မုၢ်နံၤဘၣ်က့ၤမၤတဘၣ်ဘၣ်, ဖိခွါန့ၣ် နဖီၣ်လၢစုဒုးလီၤဖျုလၢအသးလီၤ, မိၢ်တဲ မိၢ်ဝဲဒၣ်သနာ်က့န့ၣ် တယံာ်ယံာ်ဘၣ်, နပၢ်က့ၤတလၢလီၤဒုး, နမိၢ်န့ၣ်ကဘၣ်ပျးထီၣ်နပၢ်ခံယဲလီၤ, မိၢ်တဂၤဒီး, နတဲမၤတၢ်လီၤ, ကဘီဒီးမ့ၢ်ယါလံ, မိၢ် မၤတဘၣ်ဖိခွါ, ခါန့ၣ်နပၢ်ဒုးတအိၣ်လၢၤဘၣ်, လဲၤမၤဘၢၣ်လဲၤမၤဘၢၣ်ဝံၤ, ဘျီလဲၤလဲၤ, ဃုာ်လီၤဝဲဒၣ်လၢ အဃုာ်ဆၢခိၣ်ဃီန့ၣ်, ဃုာ်လီၤဝဲဒၣ်ဃုာ်ဆၢခိၣ်ဘျီဒုး ဃုာ်လီၤဝဲဝံၤဘျီဒုးဟးက့ၤဝဲဒၣ်န့ၣ် ပှၤလၢညါန့ၣ် ဘၣ်ဒီးတသ့ၣ်ညါမၤဘူၣ်ထီၣ်, တသ့ၣ်ညါမၤဘၣ်ထီၣ်ဘၣ်နီၤ, အးဝဲဒၣ်လၢသ့ၣ်ဃုာ်လၢသ့ၣ်ဃးတၢ်တၢ်လီၤနီၤ. တဘျီန့ၣ်တၢ်အိၣ်ဝဲဒၣ်ပှဲၤနံၤအပှဲၤသီလဲၣ်နီၤ, ဒ်သိးဒီးအမိၢ်န့ၣ်နီၤ, ဖိခွါဧၢ, တဘျီညါခဲဒံးဘၣ်ဒီးမိၢ်ဒုးကပျၢ်ဒီးနပၢ်ခံဒီးလီၤ. မိၢ်တဲယၤန့ၣ်တဂ့ၤ, တဲဒီးတၢ်ပၢ်သံဒုးဒီးမၤတဘၣ်ဘၣ် အိၣ်တ့ၢ်ဘၣ်မိၢ်, မိၢ်မ့ၢ်သံ ဒီးဘျီဒုးသးကအိၣ်က့ၤတမံၤတဂၤလဲၣ်, မိၢ် မၤတဘၣ်ဘၣ် ဖိခွါ, တၢ်လၢတၢ်သံညီဒုးတၢ်နဘျဲတပူၤဘၣ်, တဲဝဲဒၣ်, ဒီးနအိၣ်တဂၤဒီးနအိၣ်အီၤဒ်သိးဒီး မိၢ်အိၣ်ပၢ်အိၣ်ပၢ်ဖံးအီၣ်ယုာ်နၤ မိၢ်မၤအီၣ်ယုာ်နၤန့ၣ် အိၣ်အီၣ်အီၣ်ယါန့ၣ်, ဘၣ်ဃးဒီးလၢတၢ်လီၢ်တၢ်ကျဲသ့ၣ်တဖၣ်အံၤန့ၣ် နအိၣ်တဂၤန့ၣ် နဖဲးအီၣ်အီၤတပိချံဧါ ခံပိချံဧါ ဖဲနမၤကမၢၢ်န့ၣ်, နမၤကန့ၣ်န့ၣ် ကဲလံမိၢ်တဲ ဒ်သိးဒီးနပၢ်ကသံန့ၣ် နပၢ်မၢလီၤနၤက့ၤ, မ့ၢ်ယၤ, မိၢ်ကသံအဘျီဒီးမိၢ်မၢလီၤနၤက့ၤလီၤ. မိၢ်ဧၢ, တဲဝဲတၢ်ကန့ၣ်တဂ့ၤမး, တဲဝဲနတဲဒီးတၢ်ကန့ၣ်ဒုးပှၤအံၤ, တၢ်ပပၢ်သံလံအိၣ်တ့ၢ်ပမိၢ်, ပမိၢ်သံဘျီဒီး ပအိၣ်ကတီၢ်က့ၤဒီးမတၤတဂၤလဲၣ်, ပဘၣ်အိၣ်ဖှိၣ်ဃဲဆၢခိၣ်ဒီးဘျီန့ၣ် ပမၤတဘၣ်, ပမၤတပှီၤလၢၤဘၣ်, ပှၤကိးဝဲပှၤလၢဖိၣ်ဃဲသု, တဲဝဲ. အမိၢ်တဲမၤတဘၣ်ဖိခွါဧၢ, နလိၣ်သူၣ်ဆံးနလိၣ်သးဆံးဘၣ်, နအိၣ်အီၤနအီၣ်အီၤနဖံးအီၤနမၤအီၤဘၣ်ဃးဒီးလၢ ပှၤပိာ်ပှၤတဲ, နမ့ၢ်ထံၣ်ဘၣ်ဖုးနတကိးတဂၤ, လၢ်လၢ်န့ၣ် တလိၣ်ပိာ်တလိၣ်တဲ, တလိၣ်စူၢ်တလိၣ်နာ်ဘၣ်, မိၢ်တဲ, တၢ်လၢနတကိးန့ၣ်, မ့ၢ်မၤဂ့ၤနၤဂ့ၤ, မ့ၢ်မၤဂ့ၤနၤန့ၣ်နဂ့ၤ, မ့ၢ်မၤအၢနၤန့ၣ်အၢလီၤ. နတကိးန့ၣ် တခီတဘျီန့ၣ် ကလီန့ၢ်နၤ ကလံၣ်န့ၢ်နၤဒီးအိၣ်က့ၤ, မိၢ်တဲတလိၣ်နာ်အီၣ်ကရီဘၣ်, နာ်အီၤလၢနမိၢ်ကလုၢ်နပၢ်ကလုၢ်န့ၣ်, တၢ်လၢနမိၢ်ကလုၢ်နပၢ်ကလုၢ်န့ၣ်, အကွၢ်ဒိၣ်နၤလၢ အနီၢ်ဆံး, လၢနနီၢ်ဆံးဆံး, အဝဲပှၢ်နၤလၢ ဟဲဒီးနကဲဝဲဒၣ်အသွံၣ်အထံ, အဝဲကွၢ်ဒိၣ်ထီၣ်ကွၢ်ကဲနၤလၢကပၢၤထံကန့ၢ်ထံ, ကွၢ်ဒိၣ်ထီၣ်ကွၢ်ကဲနၤလၢ မ့ၤထံလၢမ့ၤ နုၢ်ထံမ့ၤမီၤ, နကဘၣ်စူၢ်အီၣ်နာ်အီၣ်နမိၢ်နပၢ်, နမ့ၢ်တစူၢ်အီၣ်နာ်အီၣ်နမိၢ်နပၢ်ဘၣ်ဒီး, နမ့ၢ်စူၢ်အီၣ်နာ်အီၣ်လၢနမူတကိးဒီး, ဘၣ်ဘၣ်နကကဲတၢ်ဟးဂီၤတၢ်ဟးဂီၤ ဘၣ်တၢ်နီတမံၤဘၣ်, မိၢ်တဲဝဲဒၣ်သးကစူၢ်အီၣ်နာ်အီၣ်ဒၣ်ဝဲ မ့ၢ်ဘၣ်ဃးလၢသးမိၢ်သးပၢ်န့ၣ်, အမိၢ်ဒီးအပၢ်န့ၣ်လၢ အမိၢ်ကသံန့ၣ် အမိၢ်မၢလီၤဖိခွါဧၢ, ပှၤမ့ၢ်မၤနၢၤအီၣ်ဃီၣ်နၤန့ၣ် တနာ်က့ၤလိၣ်မၤဆီဘၣ်, ဟးပလံၣ်ဟးပလဲအီၤ ဟးပူၤဟးဖျဲးအီၤန့ၣ်န့ၣ်, မိၢ်တဲ, ဘၣ်တၢ်နီတမံၤဘၣ် မိၢ်တဲဝဲဒၣ် တဘျီန့ၣ် အမိၢ်မၢလီၤဝဲန့ၣ်ဝံၤဘျီဒီး အမိၢ်န့ၣ်က့ၤမံနီၤလီၤဒီး အမိၢ်န့ၣ်ကသးကတၢၢ်လီၤဝဲဒၣ်န့ၣ်နီၤ. သးကတၢၢ်ဘျီဒီးတၢ် အဝဲက့ၤကွၢ်ဒီးအမိၢ်ဒီးသံဝဲဒၣ်လၢ်တကးနီၤ. ပှၤအံၤ, ပှၤအံၤမိၢ်, တဲဝဲဒၣ်တၢ်ပိာ်တၢ်တဲဒုးဒီးမး, ဒ်သိးသုကသံဒီးသုသ့ၣ်ညါလီၤမးသုသးယဲလီၤ. သုကသံဒီးသုမၢလီၤမးယၤ, ဒီးယပၢ်ကသံဒီးယပၢ်မၢလီၤမးယၤလီၤ. အအံၤဒုးယကအိၣ်က့ၤဒီးမတၤတဂၤလဲၣ်, ပှၤတအိၣ်သိၣ်ယၤ ပှၤတအိၣ်တဲယၤနီတဂၤလၢၤဘၣ်. မၤတဘၣ်ဘၣ်, တၢ်ဒုးယအိၣ်တဂၤဒီးယဘၣ်အိၣ်တဂၤလီၤ. တၢ်ယမိၢ်တဲယၤဒီးယဘၣ်အိၣ်တဂၤဒီး လီၤဂာ်ဒီးယဘၣ်အိၣ်ဒီးတဂၤ, ဝဲနီၢ်ကီၢ် ဘျီညါခဲန့ၣ်မၤသ့မၤဘၣ်ဘၣ်, အိၣ်ဒီးအိၣ်တဂၤ, နတမ့ၢ်အိၣ်ဒီးတဘူၣ်အိၣ်ဒီးတကိးဒီး, ဘျီခဲန့ၣ် ဝဲဒီး ဝဲမၤဒီးအချီၣ်န့ၣ်တက့န့ၣ်နီၤ, ချီၣ်အိၣ်တ့ၢ်တက့န့ၣ်, လၢခါတ့ၢ်ခါန့ၣ် ချီၣ်မုၢ်ဖဲန့ၣ်အိၣ်ဝဲဒၣ်နွံဘျၣ်ဘျဲၣ်နီၤ, ဝဲဒီးဝဲဒၣ်အထီခီဒုးဘၣ်ဒီးအိၣ်ညီဖးထီညါခဲကဲ ဝဲဒီးဝဲဒၣ်တကုးဘိၣ်ဝဲဒၣ်ပၢ်နီၤ, တကုးတကုးန့ၣ် အိၣ်တ့ၢ်တကုးဒီးဝဲဘိၣ်ကဒါဒီးအမိၢ်နီၤ, ဘိၣ်ဝဲဒၣ်လၢချီၣ်ထူနီၤ. ဘျီခဲန့ၣ် ဘိၣ်ဒီးအမိၢ်လၢချီၣ်ထူလီၤဒီးဝဲယီၤထီၣ်ဝဲဒၣ်တဂၤန့ၣ်နီၤ. ယီၤထီၣ်ဝဲဒၣ်တဂၤလီၤဒီး လဲၤခူၣ်လီၤဝဲဒၣ်လၢအပၢ်ဃၢၤထံးန့ၣ် တဲဝဲဒၣ် လဲၤခူၣ်ဒီးလၢအပၢ်ဃၢၤထံးလီၤဒီးတၢ်, မိၢ်ပၢ်ဧၢ, တဲဝဲဒၣ်, ယအီၣ်ဘၣ်နနုၢ်ထံ ယအီၣ်ဘၣ်နမ့ၤမီၤ, ယထိဘၣ်နၤ ယဆူဘၣ်နၤ ယအ့ၣ်ဘၣ်နၤ ယဆံၣ်ဘၣ်နၤ, မိၢ်ဒီးပၢ်ဧၢ, ယတၢ်ဒဲးဘးမ့ၢ်အိၣ်ဒီးနၤန့ၣ် ပျၢ်လီၤတိၢ်လီၤကါန့ၣ် ယတၢ်ဒဲးတိၢ်ဒဲးဘးတက့ၢ်. နသူသဒဲသိးဒဲဘးတယၤတဂ့ၤ, ယသူသဒဲသိးဒဲဘးနၤတဂ့ၤ, တဲဝဲဒၣ်, နက့ၤလၢညါဒီးနက့ၤဘၣ်လၢအမုာ်မုာ်ခုၣ်ခုၣ်, ဒီးယအိၣ်လၢခံဒီးယအိၣ်ယဲဒၣ်လၢ မုာ်မုာ်ခုၣ်ခုၣ်လီၤ, တဲဝဲဒၣ်, မၤတဘၣ်ဘၣ်တၢ်လၢ သုမုၢ်နံၤထီၣ်ဘးလၢသုဘၣ်က့ၤဒီး သုဘၣ်က့ၤဝဲနီၢ်ကီၢ်လီၤ. တုၤမ့ၢ်လၢသးဝဲဒီး မ့ၢ်မုၢ်နံၤကဘၣ်က့ၤဆံးဆံးမီၢ်ဒီး သးတယာ်တဘၣ်ဒံးဘၣ်, တဲဝဲဒၣ်. ဘျီန့ၣ် ပှၤဘၢဂၤမိၢ်ဝံၤဘျီဒီး ဝဲက့ၤဒီးလါဒဲန့ၣ်နီၤ. ဝဲက့ၤအိၣ်ဝဲဒၣ်လါဒဲန့ၣ် နံၣ်ဘၣ်ဘၣ်န့ၣ် ဝဲမၤဝဲဒ်သိးဒီးအမိၢ်အပၢ်မၤယီၤန့ၣ်နီၤ, မ့ၢ်ဖဲးအီၣ်ဃုာ်ဒီးတၢ် အဝဲသဲးဝဲဒၣ်ဃုာ်ယဲနီၤ. အိၣ်ဝဲဒၣ်တဂၤန့ၣ် တဲဝဲဒၣ်ဖဲ တဘၣ်ဖဲးအီၣ်အါမးနီၤ, ခံနံၣ် သၢနံၣ်န့ၣ် ဝဲဖဲးအီၣ်တနံၤနီၤ, ဝဲဘုဝဲဒၣ်လၢဆီ ဟးဃုအီၣ်ဟးဃီအီၣ်ဝဲဒၣ်လၢထိၣ်ဖိလံၣ်ဖိ ဟးဆှဲဝဲဒၣ် ယုၢ်ဖိဃဲဖိမတၤန့ၣ်နီၤ. ဒီးအမိၢ်ကသံၣ်န့ၣ်ဘၣ်ဒီးအမိၢ်န့ၣ် ထးဖးန့ၢ်ဝဲဒၣ်အယၣ်ဘ့ၣ်န့ၣ် ဒီးခံဘ့ၣ်အသၢဘ့ၣ်အဒၣ်ဆ့ဒၣ်ထဲန့ၣ် အိၣ်ခံဘ့ၣ်သၢဘ့ၣ်က့နီၤ. ဝဲအိၣ်အိၣ်နၤတဂၤန့ၣ်တၢ် အဝဲန့ၣ်ဒုးဃုအီၣ်ဃုအီလီၤနၤ တၢ်ဝဲ တဖံးတမၤအါဘၣ်နီၤ, ဒ်သိးမ့ၢ်ဖံးမ့ၢ်မၤနာ်က့ဒီးတၢ် ဘုဖိမ့ၤဖိဒီးအိၣ်ဒီဒူၣ်လံနီၤ. အီၣ်ဒီး အီၣ်တလၢာ်ဘၣ် ဝဲဒ်သိးဒီး အိၣ်ဆံးအိၣ်ကၠီအါတလၢာ်လီၤဒီး အိၣ်ယံာ်လီၤ အီၣ်တဘၣ်ယံာ်ဘၣ်ဒၣ်ဧါ. ဒီးဘျီန့ၣ် အိၣ်ဝဲဒၣ်တဂၤန့ၣ်တၢ် ဆဲးအီၣ်ထုတ့ချံၣ် တ့ပျၢ် ဆဲးအီၣ်ခးအီၣ်ဝဲဒၣ်န့ၣ်နီၤ. တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ် တဲဝဲဒၣ် ပမ့ၢ်ဘၣ်တဲဒီးလူၤ သဝီပူၤန့ၣ် သဝီလၢအဂၤတဖျၢၣ်ဧါ လၢအဂၤတဖျၢၣ်ဧါဒ်တသ့ၣ်ညါဘၣ်နီၤ. တဲဝဲဒၣ်အိၣ်ဝဲဒၣ်ဒီးစီၤပၤအိၣ်တဂၤ တဲဝဲဒၣ် အိၣ်ဝဲဒၣ်ဒီးစီၤပၤအိၣ်တဂၤန့ၣ် တဲဒၣ်အိၣ်ဒီးဖိမုၣ်တဂၤ, စီၤပၤန့ၣ်အိၣ်ဝဲဒၣ်ဒီးဖိမုၣ်တဂၤ. တဘျီညါခဲန့ၣ် ဖိမုၣ်န့ၣ် ဘၣ်နီၤအိၣ်ဖဲဒၣ် 17 18 ယဲနီၤ, ဖိမုၣ်န့ၣ်သ့ဒိၣ်ထီၣ် အဖိမုၣ်န့ၣ်သ့ဒိၣ်ထီၣ်ဘျီန့ၣ်, ဖိမုၣ်ဝဲလဲၣ်နီၤ, ဖိမုၣ်န့ၣ်အိၣ်တဂၤတကးဘၣ်နီၤ, အိၣ်ဝဲဒၣ်သၢဂၤနီၤ, အိၣ်ဝဲဒၣ်သၢဂၤန့ၣ်, အိၣ်ဝဲဒၣ်သၢဂၤန့ၣ် တဲဝဲဒၣ်နဲသိးသိးတုၤသိးသိးလီၤနီၤ, စီၤပၤဖိမုၣ်သၢဂၤန့ၣ် ပှၤလၢခဲန့ၣ် မုၢ်တနံၤန့ၣ်တၢ် အပၢ်န့ၣ်မၤဘူၣ်ဝဲဒၣ်နီၤ, မၤဘူၣ်ကိးဖှိၣ်ကိးရိဝဲဒၣ်အပျဲၢ်အဘီၣ်အဖိမုၣ်သၢဂၤနီၤ, ဒီးဖိခွါန့ၣ်သၢဂၤတဲဝဲဒၣ်. ဘျီညါခဲန့ၣ် ကိးဖှိၣ်ဝဲဒၣ်အဖိမုၣ်သၢဂၤ အဖိခွါသၢဂၤဘျီဒီး တၢ်စံးဝဲဒၣ် မ့ၢ်ဘၣ်ဖိမုၣ်ဖိခွါ တဲဝဲဒၣ်, သုဒိၣ်ထီၣ်အံၤ မ့ၢ်သုဒိၣ်ထီၣ်လၢ သုဒိၣ်ထီၣ်အံၤ သုမ့ၢ်လဲၤဆူညါ သုမ့ၢ်န့ၢ်ဖိ သုမ့ၢ်န့ၢ်ဝၤန့ၣ် မ့ၢ်သုကဆိကမိၣ် သုကဆိကမးယါလဲၣ်နီၤ. မ့ၢ်သုကဆိကမိၣ်လၢ သုကဲဂံၢ်ကဲဘိလၢသုမိၢ်သုပၢ်, မ့ၢ်သုကကဲဂံၢ်ကဲဘိလၢသုကစၢ်လဲၣ်. ဒ်သိးလၢ အဝဲကျါန့ၣ် တဲဝဲအါ ဝဲဒၣ်ပမိၢ်ပပၢ်ဒီး ကဲစီၤပၤဒီး ပကတန့ၢ်သး ပကကးသးဒီးဒီး လၢတၢ်ပမိၢ်ပပၢ်ကဲစီၤပၤဒီး ပမိၢ်ပပၢ်တၢ်လီၢ်တၢ်ကျဲအိၣ်ဒီး ပကဘၣ်တန့ၢ် ပဘၣ်တကးသးဒီးပမိၢ်ပပၢ် တဲဝဲဒၣ်. ဒ်သိးလၢ အဖိမုၣ်သဒါဂၤန့ၣ် တဲတဲတဘၣ်နီၤ, ပှၤတဲန့ၣ်ကိးဂၤ ကိးဂၤနီၤ. ဒ်သိးလၢအဖိမုၣ်သဒါဂၤန့ၣ် လၢတၢ်လီၢ်ခံန့ၣ် ဝဲသီၣ်ထီၣ် သုဝဲဒၣ်ဒီး သုတဲလၢသုတန့ၢ်သုသးဒီးသုမိၢ်သုပၢ် တဲဝဲဒၣ်. သုမိၢ်သုပၢ်မ့ၢ်သံဒၣ်ဟုၣ်သုဒီး သုကတန့ၢ်သးဒီးမတၤတဂၤလဲၣ်. သုကတန့ၢ်သးဒီးသုစုလီၢ် သုမိၢ်သုပၢ်အစုလီၢ်ခီၣ်ခိၣ်န့ၣ် တၢ်သုကအီၣ်ဒီးသုကဘၣ်အ့ၣ်လိာ်ကျါလိာ် တဲဝဲဒၣ်. ခဲကီးနၤန့ၢ်အါယၤန့ၢ်စှၤ န့ၣ်သုမ့ၢ် သးမ့ၢ်တဂ့ၤဘၣ်န့ၣ် တၢ်န့ၢ်အါန့ၢ်စှၤန့ၣ် အ့ၣ်လိာ်ကၠီက့ၤလိာ်သး ယံာ်ထီၣ်ယံာ်ထီၣ်နကဲထီၣ်လၢတၢ်မၤသံတၢ်မၤဝီလီၤ တဲဝဲဒၣ်. သးဝဲဒၣ်န့ၣ် သးဒိၣ်ထီၣ်သးမ့ၢ်န့ၢ်ဖိသးမ့ၢ်န့ၢ်ဝၤန့ၣ် သးကတန့ၢ် သးကတနာ်သးဒီး သးကတန့ၢ်သးဒီးသးမိၢ်သးပၢ်ဘၣ် တဲဝဲ. သးကတန့ၢ်သးဒီးသးဝၤ ဒီးသးနီၢ်ကစၢ်ဒီးသးဝၤလီၤ. ဘၣ်ဃးလၢသးမိၢ်သးပၢ်န့ၣ် သးတန့ၢ်ဒီးဘၣ် တဲဝဲဒၣ် သးကအိၣ်ဒီးသးကျီ သးကအီၣ်ဒီးသးကျီလီၤ. ပှၤ ဒ်သိးဒီးအမိၢ်ဒီးအပၢ်ဃီနီၤ ဒ်သိးအမိၢ်ဒ်တတဲနီတမံၤဘၣ်မး ဒ်သိးဒီးအပၢ်စီၤပၤန့ၣ် ကနၣ်ဃီၤဝဲအီၤ ဖိမုၣ်သဒါနီၤ, နနကဲမးလၢပှၤသဒါန့ၣ် နတၢ်ပာ်ကဲမိၢ်ပာ်ကဲပၢ်တအိၣ်မးနီၤ, မိၢ်ပၢ်ကွၢ်ဒိၣ်ထီၣ်နၤသမီၣ်ဒီး ဒ်သိးဒီး နတသ့ၣ်ညါမိၢ်ပၢ်အဘျုးအဖှိၣ်ဘၣ်မးနီၤ, ကဲ ဖျဲသ့ၣ်ဘီၣ်သ့ၣ် မူထီၣ်သးဖိမုၣ်တဂၤအံၤ လဲၤလီၤသးမၤသံဝံၤလၢပှၢ်ပူၤန့ၣ်, လဲၤမၤသံလၢပှၤလဲၤတတုၤပှၤက့ၤတတုၤဘၣ်န့ၣ် တဲဝဲ, ဝဲကိးထီၣ်ဝဲဒၣ်ပျဲၢ်မိၢ်ကံမါယၤခံဂၤနီၤ. ဘျီညါခဲန့ၣ်တၢ် ဒ်သိးဒီးအပုၢ်ဝဲၢ် အိၣ်တ့ၢ်ယဲၢ်ဂၤန့ၣ် တဲအီၤတမ့ၢ်ဘၣ်ပၢ်နီၤ, တၢ်တဲအီၤတမ့ၢ်ဘၣ်ပၢ်ဒီး ပုၢ်သဒါဒီးတဲဘၣ်တၢ်ကန့ၣ် ခီလီၤဒီးလဲၤမၤသံအီၤတဂ့ၤဒီး ဟဲ တဘၣ်ဆဲးဘၣ်ဘျးဒီးသုဘၣ်နီၤ, ပှၤဝဲအံၤအအိၣ်ဒီးပှၤနာ်က့န့ၣ် တမ့ၢ်လၢအမၤဒိၣ်အမၤထီပှၤတမ့ၢ်ဘၣ် တဲဝဲ, ပှၤကညီလၢအမၤဒိၣ်အမၤထီပှၤ, ပှၤကညီလၢအသ့ၣ်ညါအမိၢ်ဘျုးအပၢ်ဘျုးန့ၣ် အတတဲတၢ်ကန့ၣ်ဘၣ် တဲဝဲ, ပှၤကညီတုၤမ့ၢ်လၢအတဲတၢ်ကန့ၣ်န့ၣ် ပှၤကညီလၢတသ့ၣ်ညါအမိၢ်ဘျုးအပၢ်ဘျုး တသ့ၣ်ညါအပုၢ်ဘျုးဝဲၢ်ဘျုးဘၣ်, အပၢ်တဲအီၤ, သးမၢပှၤမၤသံန့ၣ်သးတခီ, ဘျီန့ၣ်အပုၢ်မါန့ၣ်တဲအီၤက့ၤ, မ့ၢ်ဘၣ် ပှၤဖုပှၢ်ဧၢ မၤသံဖိမုၣ်သဒါတဂ့ၤဒီး, နဖိမုၣ်သဒါဧၢ, နမၤသံလီၤဒီးသံလီၤ အ့ဟ့, ပှၤမုၣ်ပှၢ်နဖိအသံတဂၤလီၤဒီးလၢခံအိၣ်ဒီဒူၣ်န့ၣ်ထံၣ်ယၤ တမ့ၢ်ပမၤသံနၤခဲလၢာ်ဒီး ပပာ်တီနၤယဲၢ်ဂၤဒီး ပမၤသံနၤတဂၤဒီး ပှၤဝဲန့ၣ်တမ့ၢ်လၢပှၤသူၣ်ဂ့ၤပှၤသးဝါဘၣ်တဲ ပှၤသူၣ်တိၤပှၤသးတိၤ ပှၤသူၣ်အၢပှၤသးအၢ, မ့မ့ၢ်လၢပှၤသူၣ်ဂ့ၤပှၤသးဂ့ၤန့ၣ် တကတိၤတၢ်ကန့ၣ်ဘၣ် တဲဝဲဒၣ်. ပှၤကညီလၢပှၤကညီဝဲန့ၣ် ကတိၤတၢ်ကန့ၣ်ဘျီန့ၣ်, ပှၤကညီလၢတသ့ၣ်ညါမိၢ်ပၢ်ဘျုးဖှိၣ်ဘၣ်, တသ့ၣ်ညါမိၢ်ပၢ်တၢ်အိၣ်တၢ်ဆိးဘၣ်, ကတန့ၢ်သးဒီးအဝၤဒီးအကစၢ်လီၤ. အန့ၣ်ဒ်သိးဒီး အဘျုးဒီးမိၢ်ပၢ်တအိၣ်မး တဲဝဲ. ပှၤတဘျီညါခဲန့ၣ်တၢ် ဒ်သိးကိးထီၣ်ဝဲဒၣ်အပျဲၢ်မိၢ်ကံမါယၤထီၣ်မူလီၤဒီး ထီၣ်မူမူထီၣ်ဝဲဒၣ်တပၤဂၤ, တီထီၣ်ဒီးဃဲးနးဖးထီတဂၤဘ့ၣ်လီၤဒီးလဲၤမူဝဲဒၣ်လၢပှၢ်ပူၤန့ၣ်နီၤ. လဲၤမူထီၣ်လၢပှၢ်ပူၤန့ၣ် မူထီၣ် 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 လဲၤမးလဲၤ လဲၤမးလဲၤလီၤနၤ, လဲၤ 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 လဲၤမူဝဲလၢပှၢ်လၢ ပှၤလဲၤတတုၤ ပှၤက့ၤတတုၤဘၣ်န့ၣ်နီၤ. ကွၢ်လၢပှၤလဲၤတတုၤပှၤက့ၤတတုၤဘၣ်ဘျီဒီး ပှၤ ဘၣ်ဒီးကဘၣ်မၤသံဖဲလီၤ. ကွၢ်ဝဲဒၣ်ဝၤ ဝၤတၢ်စီၤပၤဖိမုၣ်နီတဂၤညါခဲနီၤ, တဲလိာ်သး ထီၣ်မူခံဂၤန့ၣ် တဲလိာ်သးနီၤ, တၢ်ဒုးပမ့ၢ်မၤသံဒီး ကန့ၢ်တၢ်ဒဲးတိၢ်ဒဲးဘးဖးဒိၣ်ညါခဲအံၤဒီး တၢ်ကစၢ်ဒိၣ်ထီၣ်မးခါခါအံၤ ဒီးဖဲ 17 နံၣ် 18 နံၣ်ဒီး ဘၣ်ဖဲသူၣ်တလိသးတလိ ဖဲသူၣ်ဖှံသးဖှံပူၤ, ပမ့ၢ်တမၤသံဘၣ်ဒုး ဘၣ်ဘၣ်ပမ့ၢ်ပျၢ်ဟးယါအံၤဒီး အဝဲဟးဒီးကထံၣ်န့ၢ်ကဒီးအတမူအသကိး, ကထံၣ်န့ၢ်ကဒီးအဖိဝၤတဂၤဂၤယါ သ့ၣ်ညါဘၣ်. ပမ့ၢ်မၤသံကဒုကလဲၤလၢတၢ်ကလီကလီပူၤလီၤ. ပမ့ၢ်ပျၢ်ဟးယါကဂ့ၤ မ့ၢ်ပမၤသံကဂ့ၤလဲၣ်. ဒီးသကိးခံဂၤန့ၣ်တၢ် ကးထံလိာ်သးန့ၣ်နီၤ. ကးလိာ်သးန့ၣ်တၢ် တဲဝဲဒၣ်မ့ၢ်နၤဒ်သိး နတဲန့ၣ်ဒုးမ့ၢ် အအံၤဒုး ပမ့ၢ်ပျၢ်ဝဲဒုး ပမ့ၢ်က့ၤတဲလၢပပျၢ်ဝဲဒုး စီၤပၤဒုး အသးတဂ့ၤပှၤဘၣ် တဲပဘၣ်တဲလၢပမၤသံကိးဂၤဒဲးလီၤနီၤ. ပဘၣ်ဃူ ပဒီသကိးခံဂၤဒုး ပဘၣ်ဃူ, ပမ့ၢ်တဃူဘၣ်ဒုး စီၤပၤဒုးမၤသံဘၣ် နၤဒီးယၤဒုးမၤသံဝဲလီၤ. တဲပမ့ၢ်တဲတဂၤဒုး ပဘၣ်ဝံၤလီၤ တဲ, တဲတဂၤဒုးဘၣ်ဝံၤကိးဂၤဒဲးလီၤ. ဝဲတဂၤမ့ၢ်တဲဒီး ယမ့ၢ်တဲဒီးနဝံၤ, ယမ့ၢ်တဲဒီးနဝံၤ, နမ့ၢ်တဲဒီးယဝံၤလီၤ တဲဝဲ, တဲတဂၤန့ၣ်စ့လီၤ. တဘျီညါခဲန့ၣ် တဲဝဲမ့ၢ်ဘၣ် နီၢ်ပၤမုၣ်ဖိ, ပကွၢ်ဒီးလၢနကံၢ်နဂီၤဒီး နဒိၣ်ပိာ်မုၣ်ထီၣ်ပီၣ်ဒိၣ်ထီၣ်ခါခါအံၤလီၤ. ပမ့ၢ်မၤသံနၤခါဒုးကသံ ဂီၤကလီလီၤလီၤခါအံၤန့ၣ် နကစၢ်ဟးအီၤ ဘၣ်ဃးလၢဟဲက့ၤကဒါဒုးဟဲက့ၤတဂ့ၤနီၤ. ဒ်သိးဒီး နပၢ်ပျဲၢ် ဒ်သိးဒီးနပၢ်ပျဲၢ်မိၢ်ကၠံမါယၤဒုးသ့ၣ်ညါတၢ်လီၤ. နမ့ၢ်က့ၤကဒါလီၢ်ခံလၢနဟဲကျဲဒုး မ့ၢ်ဘၣ်ဃးလၢနပၢ်ဒုး ထီၣ်မူခံဂၤဒုးအိၣ်ဘၣ်တၢ်လီၢ်တမုာ်ဘၣ်. လၢနမ့ၢ်ဘၣ်ဘၣ်လၢ နဘူၣ်မ့ၢ်ဂ့ၤ နကၢ်မ့ၢ်ဂ့ၤဒီး နမ့ၢ်ထံၣ်ဖိ နမ့ၢ်ထံၣ်ဝါ မ့ၢ်ထံၣ်န့ၢ်ဘၣ်ပှၤပိာ်ခွါလၢ နကဲထီၣ်လၢ နဖိကဲထီၣ်လၢနဝၤဒီး ဘၣ်ဘၣ်ဒီး ပဟဲကဲဘၣ်ကြီန့ၢ်နပျဲၢ်တဘျီဘျီဒံးဧါ. သ့ၣ်ညါဘၣ်. အခါအံၤန့ၣ် ဒ်သိးလၢ နကလဲၤထီၣ်တၢ်လီၢ်တၢ်ကျဲန့ၣ် နလဲၤထီၣ်ဝဲတၢ်လူၢ်တဘိခိၣ်န့ၣ်, တၢ်လူၢ်တဘိခိၣ်န့ၣ် တဲနကွၢ်ကၠိလီၤတၢ်န့ၣ်ဖျါဝးဝးလီၤ တဲဝဲဒၣ်. နကွၢ်ကၠိလီၤတၢ်န့ၣ်ဖျါဝးဝးလီၤ ဖဲနကွၢ်လီၤတၢ်န့ၣ် ဖဲနကလဲၤလီၤတလိၣ်လိၣ်န့ၣ် တဃုထၢနာ်က့ဒီး တဘၣ်လိၣ်တဲ ဘၣ်လိၣ်က့ၤကဒါလီၢ်ခံဘၣ်, တဘၣ်လိၣ်တဲပျးနပၢ်ဘၣ်, နမ့ၢ်လဲၤနာ်က့တကၠိၢ်ဂ့ၤ တကၠိၢ်ဂ့ၤဒီး ဘၣ်ဃးန့ၣ်နပၢ်တၢ်လီၢ်တၢ်ကျဲဒီး တဘၣ်လိၣ်က့ၤမၤဘူးဘၣ် တဲဝဲဒၣ်. ဒ်သိးဒီးစီၤပၤဖိမုၣ်သဒါန့ၣ် ဒုးလီၤဝဲအီၤန့ၣ်, ယတက့ၤကဒါလီၢ်ခံဘၣ်, တုၤမ့ၢ်လၢနမၢလီၤယၤကါအံၤ, ဒ်သိးဒီး ယပၢ်ဒုးအသူၣ်သူၣ်အသးအၢဒီးယၤလံ, ဒီးယတက့ၤလၢၤဘၣ်. တုၤမ့ၢ်က့ၤဒီး တပၢ်မ့ၢ်ကးဒီး တဲလၢယမၤသံဒ်လံ, တနၢ်မ့ၢ်က့န့ၣ်, အခါအံၤဒုးတဲဝဲဒၣ် ခဲကီးဒုးသုတၢ်ကူၣ်ဒုး တချုးတၢ်ခံတပှၢ်ဘၣ်. အအံၤန့ၣ် သုမ့ၢ်က့ၤဘၣ်ဖုးလၢကျဲန့ၣ် သုမ့ၢ်ထံၣ်ယဲကီး ဆွံၣ်မ့ၢ်ဂ့ၤ ထိးမ့ၢ်ဂ့ၤ တၢ်ဖိတၢ်လံၤတမံၤဂ့ၤတမံၤဂ့ၤလၢအသွံၣ်အိၣ်န့ၣ် တဲဝဲဒၣ်, နမၤသံအီၤ နကျီသံအီၤဝံၤဘျီန့ၣ် နထိးဒီးနဃဲၤကနၣ်န့ၣ် မ့ၢ်ကးနၤန့ၣ် တလိၣ်တဲအီၤဘၣ် ပျးထီၣ်န့ၢ်အီၤလၢနဃဲၤကနၣ်န့ၣ်ဝံၤလီၤ. မ့ၢ်ကန့ၣ် နဟ့ၣ်ကွံာ်အါဒ်ကဲလံ, နီၢ်ပၤမုၣ်ဖိ, တဲဝဲ, ဘျီညါခဲန့ၣ် နီၢ်ပၤမုၣ်ဖိ, ဒ်သိးဒီး ထီၣ်မူမၢလီၤနၤန့ၣ် တဲထီၣ်ဖဲတၢ်လူၢ်ခိၣ်လီၤန့ၣ် နကွၢ်ကၠိလီၤတၢ်န့ၣ်ဖျါဝးဝးလီၤ. ဖဲနကလဲၤဘၣ်သးတလိၣ်န့ၣ်, ဘၣ်တၢ်နီတမံၤဘၣ်, တဲဝဲ. ဘျီန့ၣ်ဝဲစံးဘျုးစံးဖှိၣ်ဝဲဒၣ်အပၢ်ပျဲၢ်ခံဂၤဘျီန့ၣ်တၢ်, အပၢ်ပျဲၢ်ခံဂၤန့ၣ် ဟးက့ၤဝဲန့ၣ်နီၤ. အပၢ်ပျဲၢ်ခံဂၤန့ၣ် ဟးက့ၤ ဟးက့ၤ ဟးက့ၤတၢ်, ထံၣ်ဝဲဒၣ်လၢကျဲန့ၣ်နီၤ, ထံၣ်ဝဲဒၣ်လၢ ပှၤလဲၤလုၢ်တၢ်န့ၣ် ပှၤလဲၤလုၢ်တၢ်န့ၣ်, တၢ် ပှၤကိးဝဲဒၣ်ထွံၣ်န့ၣ် ဂၤလုၢ်ညါလီၤ ဂၤလုၢ်တၢ်လၢထွံၣ် ပှၤလုၢ်တၢ်ဂၤဝံတၢ်အိၣ်ခါနီၤ, ပှၤမၤဝဲဒၣ်လၢထွံၣ်ဘၣ်ဒီးနီၤ. ဘျီညါကဂၤထံၣ်ဝဲဒၣ် အဝဲထံၣ်ဝဲဒၣ်လၢထွံၣ် ဂၤလုၢ်တၢ်ဝံၤလီၤ ဂၤကိးဝဲကီၢ်န့ၣ်သံဒီး ဘၣ်လၢပှၤက့ၤပူၤတလဲၤလဲၤအံၤလီၤနီၤ. ဘျီန့ၣ်တၢ် ဒီသကိးခံဂၤန့ၣ် ဝဲလဲၤမၤဘၣ်အီၤဝဲဒၣ်ဃဲၤကနၣ်ဒီး ထွံၣ်အသွံၣ်န့ၣ်နီၤ. တ့န့ၢ်ဝဲဒၣ်လၢအဃဲၤကြီဘျီဒီး ဝဲက့ၤဝဲဒၣ်န့ၣ်နီၤ. က့ၤ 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 က့ၤတုၤဝဲဒၣ်လၢစီၤပၤအိၣ်န့ၣ်, စီၤပၤတဲအီၤ မၤသးဒ်လဲၣ်ဝံၤလံဧါ. စီၤပၤတၢ်ကလုၢ်မ့ၢ်လီၤဘျီန့ၣ် ပဝဲဒၣ်ဒီး ပစုဒုးနသ့ၣ်ညါတၢ်လီၤမ့ၢ်ယၤ စီၤပၤ မ့ၢ်ကန့ၣ်ဒုး တၢ်ကိၢ်တၢ်ဂီၤဒုး လီၤစှၤလံတဘိ, စီၤပၤန့ၣ်တဲ. ဘျီန့ၣ်တၢ် စီၤပၤန့ၣ် ဘျီညါခဲန့ၣ် တပိၢ်တတဲလၢၤဘၣ်. ပမ့ၢ်ဘၣ်တဲဒီးလၢ နီၢ်ပၤမုၣ်ဖိန့ၣ် ဒ်သိးဒီး အပၢ်ပျဲၢ်တဲပၠးန့ၢ်ဝဲထီၣ်ဝဲဒၣ်လၢတၢ်လူၢ်ခိၣ်န့ၣ်နီၤ. ထီၣ်ဝဲဒၣ်လၢတၢ်လူၢ်ခိၣ်န့ၣ်တၢ် ဝဲထီၣ်တုၤလၢတၢ်လူၢ်ခိၣ်တၢ်ကၠိခိၣ်န့ၣ်, တၢ်ဒ်သိးဒီးနီၢ်ပၤမုၣ်ဧၢနီၤ ကဲဝဲဒၣ်လၢစီၤပၤဖိမုၣ်ဒီး တဃ့ဘၣ်တဟးဘၣ်လၢ ပှၢ်မုၢ်သီထိလၢကစၢၢ်လၢကနၢနီတခဲနီတခီဘၣ်နီၤ. တၢ်လဲၤထံၣ်ဒၣ်ဝဲဒၣ်လၢကစၢၢ်လၢကနၢဒ်သိးတၢ်ပျိခိၣ်န့ၣ်ဒီး ကလံၤဟဲဝဲဒၣ်ကသုၣ် ကသုၣ်ဒီးဝဲ ဆ့ၣ်နီၤဝဲဒၣ်ဒီး ဝဲဆိကမိၣ်ဒၣ်ဝဲန့ၣ်နီၤ. ဝဲဆ့ၣ်နီၤဆိကမိၣ်ဝဲဒၣ်ဝးဝးဝး တၢ်အံၤ ယကဲလၢစီၤပၤဖိမုၣ်ညါခဲဒီး ယစိာ်ဃၣ်ပဝးဒီး ယမ့ၢ်တတဲမၤကန့ၢ်ဘၣ်ဒီး ယတဘၣ်နးဘၣ်ကျံၤမၤက့ဘၣ်. ယတၢ်ဆိကမိၣ်ဒီးယကစၢ်လီၤ မၤတဘၣ်ဘၣ် ယတၢ်ဃုထၢဒီးယကစၢ်ဒီး ယကဘၣ်တူၢ်ဒီးတူၢ်ဒၣ်ဝဲ ဘၣ်ကိးဒီးဘၣ်ကိးဒၣ် မ့ၢ်ဘၣ်သံဒီးသံဒၣ်ဝဲ မၤတဘၣ်ဘၣ် ကွၢ်လၢတၢ်မူတၢ်ဝံၤ အဝဲ လၢဝဲတန့ၢ်ဒီးသ့ၣ်နီၤ အိၣ်ဘှံးတပျၢ် ကလံၤဟဲထီၣ်ဝဲဒၣ်ကသုၣ် ကသုၣ်နီၤ. ကလံၤထီၣ်ကသုၣ် ကသုၣ်ဒီးကနၣ်ဝဲဒၣ်ထိၣ်ကိးလံၣ်ကိးဝဲဒၣ်တမျိုးဘၣ်တမျိုး တမျိုးဘၣ်တမျိုးန့ၣ်နီၤ. အိၣ်ဒီးတယုၢ်တညိတနီၤ အိၣ်ဒီးလီၤပျံၤလီၤဖုးဒီးအိၣ်တနီၤနီၤ. ပှၤတၢ်ဝဲဆိကမိၣ်ထီၣ်လၢသးပူၤခဲမနၤဒုး ယ ယကဘၣ်မံယၤလဲၣ် ယကဘၣ်အိၣ်ယၤလဲၣ်, သ့ၣ်ညါဘၣ်. တချုးလၢမုၢ်ဟါဒံးဘၣ်ဒီး, ဘၣ်လဲၤတၢ်န့ၣ်ဘၣ်ဒီးတုၤဘၣ်ဘၣ်ဝဲမုၢ်ထူၣ်ပှၢ်ယၤန့ၣ်ဒ်လီၤနီၤ. တချုးလၢမုၢ်ဟါဒံးဘၣ်ဒီး ယၤဒီးယကဘၣ်ဃုလီၢ်ဃုကျဲ, ဘျီညါခဲန့ၣ် ဝဲကွၢ်ကၠိလီၤတၢ်ဝးဝးဝးနီၤ. ကွၢ်ကၠိလီၤတၢ်ဝးဝးဝးဒီး တၢ်ကွၢ်ဝဲဒၣ်ယမ့ၢ်က့ၤလၢအံၤတပၤဒီး, ကဘၣ်လၢယပၢ်တၢ်လီၢ်, ယကဘၣ်လီၤလၢအံၤတပၤခွါ. ဘျီခဲတၢ် ဝဲကွၢ်ဝဲဒၣ်ဒီးပှၤတၢ်လီၢ်လၢန့ၣ်တပၤဒီး, ကွၢ်ကၠိလီၤတၢ်ဒီးဒ်သိးလၢတၢ်လီၤဟိမးတစဲးဖိ, တၢ်လီၤဟိမးတစဲးဖိဒီး ဒ်သိးလၢမ့ၣ်အူခုၣ်ထီၣ်ဘၣ်သးကမီၤကမီၤနီၤ. အ့ဟ့နၤ တၢ်လိၣ်န့ၣ်ဒ်သိးလၢပှၤဒဲပှၤဒၢးအအိၣ်ဖျဲၣ်ဖျဲၣ်မ့ၢ်လဲၣ်နၤ. တၢ်အံၤမးယမ့ၢ်လဲၤလီၤနၤ ကဘၣ်ဘၣ်လၢပှၤဝံပှၤနါတိၢ်တလိၣ်ဒီးတကး, တသ့ၣ်ညါဘၣ်. တနၤမကဲဒီး ယတၢ်ဃုထၢတအိၣ်လၢၤဘၣ်. တိၢ်တလိၣ်မ့ၢ်ဂ့ၤ ဒီးတကးမ့ၢ်ဂ့ၤ, မ့ၢ်အီၣ်ယၤဒီးကအီၣ်ဒၣ်ဝဲ, ယကလဲၤလီၤ. ဘျီခဲန့ၣ် ဝဲလဲၤလီၤန့ၣ် ဝဲထးခိၣ်န့ၣ်ထူကဖၣ်ဝဲဒၣ်က့ၤနီၤ. ပှၤမ့မ့ၢ်လၢတၢ်အၢတၢ်သီဒီး ဃဲးခိၣ်ဖျဲၣ်ဃုခံဂီၢ်ယၤက့ၤမး. တနၤမကဲဒီး ယလဲၤဒီးယထံၣ်ဘၣ်တမူတကိးလၢအဂ့ၤက့ၤမး. ဘျီန့ၣ်ဝဲလဲၤ ခီခီန့ၣ် အထးခိၣ်န့ၣ်ထူကဖၣ်ဒၣ်မူတရူး မူတရူး မူတရူး, ဝဲလဲၤလီၤ လဲၤလီၤ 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 တုၤဝဲလၢတၢ်လီၤပျီကတၢၢ်န့ၣ်နီၤ. တၢ်လီၤပျီကတၢၢ်န့ၣ် တၢ်ကွၢ်ဝဲဒၣ်ပှၤ တၢ်ပှၤဃုာ်မုၢ်နၤတၢ်အံၤ, ပှၤဃုာ်တဘ့ၣ်ဒီး အိၣ်လၢတၢ်ပျိခိၣ်ဒီး ကွၢ်တဖျါဒီး ကွၢ်ဒီးမ့ၣ်အူခုၣ်ထီၣ်ဒီး, အခါဒီးတထံၣ်လၢမ့ၣ်အူခုၣ်ယၤလံနၤ. ပှၤပှၤလီၢ်ပှၤကျဲဒီးကွၢ်ဝဲဒၣ်အိၣ်နၤ, လၢဃုာ်ဃၢၤန့ၣ်ဒ်သိးဒီး အဘီၣ်က့ၣ်တ့ၢ်နၤ, အဘီၣ်က့ၣ်တ့ၢ်ဒ်သိးဒီး တကီသူတကီသၣ် နူခၣ်ရံၣ်သၣ်, တၢ်သူတၢ်သၣ်န့ၣ်အိၣ်ကိးမံၤလီၤနီၤ. ဝဲကွၢ်ဝဲဒၣ် ဒ်သိးဒ်သူဒ်သၣ်န့ၣ်အိၣ်ထီဃာ်ဒံးနီၤ. တၢ်လီၢ်မ့ၢ်ခုၣ်လိၣ်လိၣ်န့ၣ် ဒ်သိးဒီးအမုၢ်တ အမုၢ်န့ၣ် တဃ့ဒံးအါဘၣ်နာ်က့ မုၢ်န့ၣ်လီၤပီနာ်က့ အသၣ်န့ၣ်အိၣ်ကဲကဒုဒ်ဒၣ်တၢ်ဒ်လီၤနီၤ. ပှၤဘျီညါခဲန့ၣ် အဝဲလီၤဘဲလီၤ အဝဲဘ့ၣ်အဝဲဒၣ်ပှၤဒ်သၣ်တဖျၢၣ်နီၤ. တၢ်ဝဲဘ့ၣ်ဝဲဒၣ်န့ၣ် တုၤမ့ၢ်လၢဘ့ၣ်ဒ်သၣ်လီၤဒီး ဒ်သၣ်ကစၢ်ဧၢ, တဲဝဲဒၣ် ယကအီၣ်ဒ်သၣ်တဖျၢၣ် ယလီၤဘူးယလီၤဘဲ, ဒီးမ့မ့ၢ်စ့ၢ်ကီးလၢ နကဲဝဲဒၣ်လၢပှၤဂ့ၤ နကဲဝဲဒၣ်လၢပှၤဝါန့ၣ် ယက့ၤဒီး ယလဲၤဒီး ယကဘၣ်တိၢ်နီၣ်တိၢ်ကီၢ်ဒီးနၤ. မ့မ့ၢ်လၢ နကဲလၢပှၤအၢပှၤသီပှၤဝံပှၤနါန့ၣ် ယသူတတိၢ်နီၣ်ထီၣ်ဝဲနၤတဂ့ၤ. ဘျီညါခဲန့ၣ် ဝဲဘ့ၣ်ဝဲဒၣ်ပှၤဒ်သၣ်ဖျၢၣ်ဒီးတၢ် အဝဲဟးအီၣ်က့ၤလီၤအီၣ် က့ၤလီၤအီၣ်ဝဲဒၣ်နီၤ. ဒ်သိးဒီးတၢ်ဒ်သိးဒီး ဖိၣ်ဃဲကၠီပှၢ်ပူၤဃီဒုး အဝဲလဲၤဘ့ၣ်အီၣ်ဝဲမိၢ်ဂ့ၤသၣ်ဒ်သၣ်မတၤဒီး အကျိၤအကျဲမတၤဒီး ဘၣ်ဒီးကအိၣ်ညါက့နီၤ. အဝဲက့ၤလီၤလၢလၢတကုာ်ဘျီဒီး အဝဲထံၣ်ဝဲဒၣ်လၢ ပှၤထုတယုၢ်န့ၣ်နီၤ. တနၢ်မ့ၢ်က့ဒီး အဝဲတသ့ၣ်ညါလၢထုဘၣ်နီၤ. ဒ်သိးဒီး အဝဲကဲဝဲဒၣ်ကၠီၤပၤဖိမုၣ်ယါန့ၣ် တထံၣ်ဘၣ်ထုနီတခဲနီတခီဘၣ်နီၤ. ပှၤဝဲကွၢ်ပှၤဒူၣ်ထီၣ်မတၤဒုးတကျးလဲၣ်နၤ, ဒူၣ်အတၢ်ဒီးဝဲမၤဝဲဒၣ်သ့ၣ်ကုာ်တတီၤတကုာ် တတီၤတကုာ်, ဝဲဆ့ၣ်နီၤကွၢ်ဝဲဒၣ်နီၤ ကွၢ်ကွၢ်အါ တၢ်အံၤဒီးဖိတဘၣ်ဘၣ်, ကဘၣ်ပျးထီၣ်ကျဲတဘိလီၤ. ဝဲပျး ပျး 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 လီၤ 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 တုၤဝဲဒၣ်လၢလၢ်တကုာ်နီၤ. တုၤဝဲဒၣ်လၢလၢ်တကုာ်လီၤဒုး ကွၢ်ဝဲဒၣ်အီၤပှၤအိၣ်ဒီးပှၤဒဲတဖျၢၣ်နီၤ ဘၣ်ပိာ်နီၤဝဲဒုး, မ့မ့ၢ်လၢပှၤကူပှၤကညီပှၤဂ့ၤပှၤဝါဒုး အဝဲဒုးယကအိၣ် တံၤမံၤဒီးဖဲလီၤ. ခီဒုးမ့ၢ်အိၣ်ဒ်သိးလၢ ယတၢ်ထုကဖၣ်ယတၢ်ဆိကမိၣ်ဒုး, မ့ၢ်စ့ၢ်ကီးပှၤဝံပှၤနါ မ့ၢ်စ့ၢ်ကီးပှၤအၢပှၤသီက့ပၠးလဲၣ်. ဘျီညါခဲန့ၣ် အဝဲလဲၤလီၤဝဲဒၣ်လၢပှၤဒဲလၢန့ၣ်, တၢ်ဝဲလဲၤလီၤဟးဆှၣ်တရံးဝဲတၢ်ဝးဝးဝး ပှၤဒဲကီၢ်ထံးန့ၣ်, ကွၢ်ဝဲတၢ်ဆီဒုးအိၣ်နၤ ပှၤလီၢ်ဒုးအိၣ်နၤ တၢ်ကစၢ်ဒုးတအိၣ်ဘၣ်နၤ, အကစၢ်ဒုးမးလဲၤဖဲလဲၣ်. ဘျီညါခဲ အဝဲဟးဆှၣ်တရံးဝဲကွၢ်ဒၣ်လၢဒဲဆၢလၤတပၤနီၤ, ပှၤကွၢ်ဝဲဒၣ်ထံကျိတဘိဒုးထံဆှံတ့ၢ်လၢနီၤ, ပှၤကွၢ်ဝဲဒၣ်ဒုးလီၤအီၣ်ဒီး မ့ၢ်ဝဲစံၣ်လီၤအီထံလၢထံကျိပူၤနီၤ. ပျၢ်မဲာ်ပျၢ်နါတပျၢ်ဘျီဒုးတၢ်ကွၢ်တၢ်ဝးဝးဝးနီၤ ကွၢ်တၢ်တၢ်လၢထံခံပျၢ်ပျၢ်, လဲၤထံးထၣ်ဖၠၣ်ဖၠၣ်လီၤ ဟးက့ၤထီၣ်လၢပှၤဒဲလီၢ်န့ၣ် ခီၣ်ထံးန့ၣ်နီၤ, ဝဲအိၣ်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 ဝဲပှၤမုၢ်ဃ့ၢ်လီၤန့ၣ် ဖးဖီလံနီၤ, ဖးဖီလီၤဒုးတၢ် အဝဲလဲၤကူၣ်ဒီးကွၢ်ဝဲဒၣ်အကပၢၤခိၣ်န့ၣ်, အမ့ၤဒုးအိၣ်နၤ မ့ၤဒုးလီၢ်ဖီဝဲဒၣ်ဒုးဝံၤလံတအီၣ်ဘၣ်ဒံးဘၣ်နီၤ, အကစၢ်ဒုးမးလဲၤဖဲလဲၣ် အါ ဒဲအိၣ်ဒီးအကစၢ်ကဘၣ်အိၣ်, ဒဲအိၣ်ဒီးကစၢ်တအိၣ်ဘၣ်ဒုးတသ့ဘၣ်. တဘျီန့ၣ် ဘၣ်ဃးလၢ ကၠီၤဖိၣ်ဃဲပှၢ်ပူၤန့ၣ် တဲဒၣ်ဘၣ်လၢ အဝဲလဲၤထီၣ်ဟးလၢဃုာ်ခိၣ်န့ၣ်နီၤ, ဒ်သိးဒီးတၢ်တနံၤန့ၣ်တၢ် အဝဲလဲၤထီၣ်မၤအီၣ်ဝဲဒၣ်တၢ်ဒိးတၢ်လၣ်နီၤ, တၢ်ဒိးတၢ်လၣ်လၢ အကစၢ်မိၣ်သးအီၣ်ဝဲဒၣ်န့ၣ်ဒီးနီၤ, ဒ်သိးဒီးတၢ်ဒုၣ်တၢ်ပျိၢ်ဂ့ၢ်သူပျိၢ်အမတၤပျိၢ်ဧါ ဘျီန့ၣ် ဝဲဖီထီၣ်ပာ်မ့ၤဝံၤလီၤဒုး တၢ်ဝဲလၢ ဟဲက့ၤလဲၤကျီအီၣ်ဂ့ၢ်သူပျိၢ်မတၤပျိၢ် ဟဲက့ၤဖီကပီၤအီၣ်ဒီး နီၢ်သ့ၣ်နါဒီးတကဲးတမှဲးဒီး ယုၢ်ညၣ်ဃ့လံာ်ညၣ်ဃ့န့ၣ်ဒီး တၢ်ဆိကမိၣ်ဝဲနီၤ, တၢ်လဲၤကျီဝဲဂ့ၢ်သူပျိၢ်ဝံၤလီၤဒုး ဒဲးဝဲဒီးနီၢ်သ့ၣ်နါဒီးန့ၣ် တကဲလီၤဒုး ဟးက့ၤလီၤဝဲဒၣ်န့ၣ်နီၤ, ဟးက့ၤလီၤ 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 ဟးက့ၤကွၢ်အံၤ ဟ့န့ၣ် ယဒဲလၢမတၤတဂၤလဲၣ်ဟဲအိၣ်တဂၤ, ပှၤတဂၤဒုး ဒိၣ်တၢ်ပိာ်မုၣ်ဒုး အဂ့ၤသံဝါဂီၤမးကူကၤဒုး ဒ်သိးမးလၢ ပှၤတဲဒၣ် ပှၤတဲဝဲပိၢ်စၢ်ဒ်သိးမးလၢ ပှၤတဲဝဲဒၣ်တထ့ဖိမုၣ် စီၤပၤဖိမုၣ်ဒုး တၢ်အံၤယၤသၢ ဟဲမၤလဲၣ်လၢယဒဲန့ၣ် ပှၢ်နၤက့ၤကဘၣ် ဘိၣ်အတၢ်ယဲၢ်နၤမး, တၢ်ဟဲလိာ်သး တၢ်ဟဲဖးသးခီဧါ တၢ်ဝံဧါ တၢ်နါခီဧါန့ၣ်, တၢ်ဒ်သိးဒီးဝဲအိၣ်လၢပှၢ်န့ၣ် အဝဲတထံၣ်ဘၣ်ပှၤကူပှၤကညီနီတခီၣ်နီတခီၣ်ယဲၢ်ဘၣ်နီၤ, ပှၤဝဲအိၣ် အိၣ်အိၣ်အိၣ်နၤ ပှၤဝဲတၢ်ဒုးယကဘၣ်က့ၤနၤ ယမ့ၢ်တက့ၤဘၣ်ဒီးယလီၤဘဲလံဒီး, အါ က့ၤန့ၢ်ဆူၣ်ဒံးဧါ, မ့ၢ်မၤယၤကၠိကၠိဒီး ယကျီတၢ်ဃဲတၢ်ဃီဝဲအံၤဒုး ဘျီညါခဲန့ၣ်ဝဲက့ၤ ဖြီ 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 ဝဲက့ၤဒီး လၢဃီခါသ့ၣ်လီၤ ဟုလီၤ ခွါမုၣ် တဲဝဲ, ဒီးနဟဲဃုအီၣ်မတၤဒုလီၤ လၢနလဲၤအိၣ်တ့ၢ်ခံထံၣ်ဘိဖဲလီၤ, နအိၣ်ဟံၣ်အိၣ်ဃီဖဲလီၤ တဲဝဲ, တမ့ၢ်ဘၣ် ခွါဖိၣ်ဃဲဧါ တဲဝဲဒၣ်, တၢ်ခီဒုး ဟဲက့ၤထီၣ် တဲဝဲ ဟဲက့ၤထီၣ်, ယကတဲဝဲနၤ, ဟ့ က့ၤထီၣ်ဘိၣ်ဧါ, နၤန့ၣ် တဲပျးယၤသု တဲနကဲပှၤဂ့ၤဧါ နကဲပှၤအၢဧါ, နကဲပှၤဝံဧါ နကဲပှၤနၢ်ဧါ, ဒီးနဒိၣ်ပိာ်မုၣ်မးတၢ်ဂ့ၤဂ့ၤဝါဝါတဘၢဘၢဒီး ဘၣ်လဲၣ်နဘၣ်ဟဲလဲၣ် တဲဒၣ်တမ့ၢ်ဘၣ် ခွါဖိၣ်ဃဲ တဘၣ်ဆိကမိၣ်ကမၣ်ယၤနီတကၠိၢ်ဘၣ် တဲဒၣ်, ယၤန့ၣ် တမ့ၢ်လၢယကဲပှၤဝံ ယကဲပှၤနၢ်ဘၣ်, တဲယကဲဝဲဒၣ်စီၤပၤအဖိသဒါ တဲဝဲဒၣ်, နကဲစီၤပၤဖိသဒါဒီး ဘၣ်လဲၣ်နဘၣ်ဟဲလၢအံၤ, နတဂၤလၢမၢနဟဲ တဲဝဲဘျီညါခဲန့ၣ်တၢ်, အဝဲကးထံကးထံဝဲဒၣ်န့ၣ်နီၤ, တုၤဝဲဒၣ်ဒီးစီၤပၤဖိမုၣ်န့ၣ် တဲပျးဝဲဒၣ်န့ၣ် တၢ်ဂ့ၢ်တၢ်ကျိၤန့ၣ်နီၤ, တဲပျးဝဲဒၣ်လၢအပၢ်စးဝဲဒၣ်န့ၣ်နီၤ, ပၢ်စးစးဘျီဒီး ပၢ်တဲပျးဝဲဒၣ်န့ၣ်နီၤ, တုၤမ့ၢ်လၢသးဝဲဒၣ်ဒီး သးတဲအီၤလၢ သးဝဲဒၣ်န့ၣ် ကန့ၣ်ကန့ၣ်, ဘျီဒီးသးပၢ်န့ၣ် မၢဝဲဒၣ်ပှၤဟဲမၤသံသးန့ၣ် သးပျဲၢ်ခံဂၤဒီးတမၤသံသးဘၣ် အပျဲၢ်ခံဂၤဒီးတမၤသံသးဘျီဒီး သးပျဲၢ်တဂၤန့ၣ် မၢထီၣ်လၢတၢ်လူဒီခိၣ်လီၤန့ၣ် တဲဝဲဒၣ်, ထီၣ်တၢ်လူဒီခိၣ်န့ၣ် ကွၢ်ကၠိတၢ်န့ၣ်ဖျါဝးဝးလီၤ တဲဝဲ, ဒီးသးကွၢ်ကၠိလီၤတၢ်ဒီးဖျါဒုးဖျါဝဲဝးဝးနီၢ်ကီၢ်ဒီး ဒ်သိးဘၣ်သးလၢ သးကွၢ်ကၠိလီၤတၢ်န့ၣ် ဒ်သိးဒီးမ့ၣ်အူခုၣ်ထီၣ်ဒီးသးဟဲလီၤလိၤလိၤမ့ၣ်အူခုၣ်အီၤန့ၣ် တဲဝဲဒၣ်, သးဟဲလီၤဟဲလီၤဒီးသးတုၤဝဲလၢဃိာ်ခိၣ်ဒီန့ၣ် သးဟဲလီၤတကူးလီၤဒီးသးဘ့အီၣ်ဝဲဒၣ်ဒ်သးန့ၣ် သးဟဲလီၤဒီးတကူးလီၤဒီးသးထံၣ်ဝဲလၢပှၤတီၢ်တၢ်ပြံဒံပြံဒံအိၣ်တလိၣ်ဒီး တဲဝဲဒၣ်သးဟဲပျးဝဲဒၣ်ကျဲန့ၣ်, ဟဲပျးဟဲပျးလီၤတုၤဝဲဒၣ်လၢနဒဲန့ၣ် သးလဲၤအီထံလၢထံကျိပူၤန့ၣ်ဝံၤလံ, သးဟဲတုၤန့ၣ်ဖးယံာ်လံ, သးဟဲထီၣ်လၢဒဲဝဲသးကွၢ်မ့ၤဖိထံဖိ အလီၢ်မံန့ၣ်အိၣ်တဂၤလီၤသးကွၢ်န့ၣ်, တနၢ်မက့န့ၣ် တလိၣ်ဆိကမိၣ်သးနီတမံၤဘၣ် တဲဝဲဒၣ် မ့ၢ်တၢ်လၢနမူနကိးနပုၢ်နဝဲၢ်လီၤ တဲဝဲဒၣ် ဒီးမ့ၢ်ကန့ၣ်ဒီးကန့ၣ်ယၤ တဲဝဲဒၣ် ကဲပိာ်သးအိၣ်တဂၤဒီးသးမူတအိၣ်သးတကိးတအိၣ်ယဲဘၣ်, သးမူတအိၣ်သးတကိးတအိၣ်ဘၣ်ကါအံၤဒီး မ့ၢ်အိၣ်ခံဂၤဒီးအိၣ်ကမုာ်ဝဲတကဲယၤ တဲဝဲ ဘၣ်ပိာ်ဘၣ်ပိာ်, ဘျီညါခဲန့ၣ်တၢ် ဝဲက့ၤထီၣ်တုၤဘျီဒီး ဝဲကရီတ့အီၣ်ဝဲတၢ်န့ၣ် ပုၢ်လီၤဝဲဒၣ်တၢ်ပျိတၢ်ယၤန့ၣ် တၢ်ဟးဒ့ၣ်ထီၣ်ထံဒီးနီၢ်သ့ၣ်နါဒီးဖီကပီၤထီၣ်ဝဲဒၣ်န့ၣ်နီၤ, ဒီးလံာ်ညၣ်ဃ့န့ၣ် တဲဝဲ ဖီကပီၤဝဲဒၣ်ကပီၤလီၤလံဧါ, ကပီၤလီၤလံဘျီန့ၣ် တၢ်ကၠီၤလီၤဝဲဒၣ် ခွါမုၣ်အီၣ်မ့ၤခီ တဲဝဲဒၣ်, ပ ပအီၣ်ဘၣ်တကိးမ့ၢ်ခါဒီး နကသးကက့ၤဒီး နသးကလဲၤဒီး နမ့ၢ်လိၣ်ဘၣ်က့ၤ မ့ၢ်လိၣ်ဘၣ်လဲၤလၢလဲၤသ့, သနာ်က့ဒုးလဲၤလၢအီၣ်မ့ၤအီထံဝံၤ က့ၤလၢအီၣ်မ့ၤအီထံဝံၤ တဲဝဲဒၣ်, အီၣ်ဘၣ်တကိးမ့ၢ် လၢနဟဲလၢပအိၣ်တုၤလံဒီး, ဘၣ်ဆၣ်ဒီးတၢ်အီၣ်တၢ်အီဒီးတဂ့ၤဘၣ် တဲဝဲ, တၢ်အီၣ်တၢ်အီဒီးတဒ်သိးဒီးစီၤပၤတၢ်အီၣ်တၢ်အီဘၣ်, အီၣ်နၤကိၤကအံၤ sorry, စီၤပၤဖိမုၣ်တဲအီၤ, တလိၣ်ဘၣ်, ပှၤမ့ၢ်အီၣ်ဘၣ်ကါန့ၣ် အကဲပသးလံ, တဘၣ်တၢ်နီတမံၤဘၣ်, ပအီၣ်နာ်က့တၢ်အီၣ်ဝံၣ်တၢ်အီၣ်ဆၢဒီး အကဲထီၣ်တၢ်လၢပအ့ၣ်ပဆံၣ်, ပအီၣ်နာ်က့တၢ်အီၣ်လၢကါအံၤဒီး ကဲထီၣ်ပအ့ၣ်ပဆံၣ်ပဂံၢ်ပဘါလီၤ. ဘျီညါခဲန့ၣ် ခွဲးလီၤမ့ၢ်အီၣ်ဝဲဒၣ်ခံဂၤန့ၣ် အီၣ်တဲ, အီၣ်တဲဝဲဒၣ်န့ၣ် အီၣ်တဲအီၣ်တဲဝံၤဒီး အီၣ်ဝဲဝံၤ, အီၣ်ဝဲဝံၤ အီၣ်ဝဲတဲာ်လံဘျီဒီးတၢ်, အီၣ်မ့ၤအီထံဝံၤလီၤဒီးတၢ်, ကၠီဖှိၣ်ဃဲပၢ်ဃီဒီး ညီနုၢ်လၢအီမီၢ်ဒီးဝဲန့ၣ်, အီမီၢ်တကျီထီၣ်မီၢ်ကျိကျိး, တကျီလၢဆူၣ်လီၤမီၢ်ဒီး အီၣ်ထီၣ်ဝဲဒၣ်န့ၣ်, ဒီးခွါမုၣ်ဒီမီၢ်ယါ နဲဒၣ်, သးတအီမီၢ်ဘၣ် တဲဝဲ အသးမၤတထံၣ်ဘၣ်နီၢ်ဆိနီတဘျီဘၣ်, တၢ်ကျါန့ၣ် ကိးလၢမီၢ်, မီၢ် တဲဝဲဒၣ် သးပၢ်သးမိၢ်သးပၢ်တသံဒံးဘၣ်ခါန့ၣ် ပာ်တီၢ်န့ၢ်သးညါသိးအံၤဖးအါညါတဲဝဲ, သးမိၢ်သးပၢ်န့ၣ်သံန့ၢ်သးလၢ မဟိတဃိလံ တဲဝဲ. ဘျီညါခဲအံၤ အီၣ်မ့ၤအီထံဝံၤလံ တဲဝဲ ခွါမုၣ်န့ၣ် တၢ်မ့ၢ်လဲၤတၢ်လဲၤမ့ၢ်အိၣ်ဒီးလဲၤ, တၢ်က့ၤမ့ၢ်အိၣ်ဒီးက့ၤ မၤတဘၣ်ဘၣ်, နအီၣ်မ့ၤအီထံဝံၤလံ နဖၢတကးလံ ပှၤယတလဲၤယတက့ၤနီတကၠိၢ်လၢၤဘၣ်, ခွါဖိၣ်ဃဲဧၢ, တဲဝဲဒၣ်ယကအိၣ်တနၤဖဲအံၤလီၤ. အ့ နအိၣ်ဒီးယၤဖဲဒုးဘၣ်ကပ့ၤဧါ တဲဝဲ. ခဲကီးနမိၢ်နပၢ်မ့ၢ်ဟဲထံၣ်ဒီးယၤဒုး, မ့ၢ်ယၤဒုးတၢ်ဂ့ၢ်ကီကအါထီၣ်ဒီးအသု, တဲဝဲ. အတလိၣ်ဘၣ်, ခွါဖိၣ်ဃဲဧၢ, တုၤမ့ၢ်လၢယထံၣ်အီၤနၤဒုးမ့ၢ် တၢ်လၢယမံၤယဖၠါ, မ့ၢ်တၢ်လၢယတၢ်ဘူၣ်ယတၢ်ဝံဒီးယကစၢ်လီၤ, တဲဝဲဒၣ်တဘၣ်ဆိကမိၣ်လၢအဂၤနီတမံၤဘၣ်. ယၤဒုးယမ့ၢ်ဘၣ်က့ၤဒုးယတက့ၤလၢၤဘၣ်, ယမ့ၢ်ဘၣ်လဲၤဒုးယတလဲၤလၢၤဘၣ်, ယကအိၣ်ဒီးနၤဖဲအံၤလီၤ. အ့ မ့ၢ်ကန့ၣ်ခီဒုးယသးခုက့ၤ, တဲဒၣ်ယသးခုဒုးယသးခု, ယသးအုးတကၠိၢ်ခီဒီးယသးအုးယလီၤနၤ တဲဝဲ. နပၢ်မုၣ်ဖိတဲတလိၣ်ဘၣ်သးအုးတဂ့ၤ, ခွါဖိၣ်ဃဲဧၢ, အိၣ်အီၤလၢနတၢ်သူၣ်မုာ် အိၣ်အီၤလၢနတၢ်သးမုာ်, တဘျီညါခဲန့ၣ်တၢ် အံၤခွါမုၣ်, တဲဒၣ်မုၢ်ဒုးလီၤဘၣ်မးလီၤဘၣ်လီၤ, နအီလုၢ်ထံနအီလုၢ်နိက့ဧါ. ဘၣ်ဒီးစီၤပၤန့ၣ် ဝဲကမၤသံအဖိမုၣ်န့ၣ် ဘၣ်ဒီးကမၢအဖိမုၣ်ဆီအကူကၤန့ၣ် တဘိၣ်ဂီၢ်ယဲနီၤ, ဘၣ်ဒီး ဖဲမ့မ့ၢ်တၢ်မံၤတစိၢ်က့ၤစိၢ်ဒုးပာ်ယဲလီၤနီၤ. မ့မ့ၢ်လၢတၢ်ကိးတၢ်ဂၤဒုးတပာ်ဘၣ်, ပာ်ဖဲအကူအကၤလီၤနီၤ. ဘျီန့ၣ်တၢ် ဒ်သိးစီၤပၤဖိမုၣ်ဂီၢ်ဒီးတၢ်တညီနုၢ်လၢအီၣ်လုၢ်ဘၣ်ထံ ကိးမုၢ်ဆ့ၣ်ကိးမုၢ်ဟါ, ကိးမုၢ်ဟါကိးမုၢ်ဟါယၤန့ၣ် အီၣ်လုၢ်ဘၣ်ထံဂၤအိၣ်ဝဲတမုာ်ဘၣ်ထံဂၤ. ပှၤအီၣ်လုၢ်ထံနာ်က့ဒ်သိးဒီးဆၣ်တၢ်ဆၣ်ပၠၣ်တပာ်ဘၣ်ထံဂၤ. အီၣ်လုၢ်ကၠီဝဲဃံၣ်, အီၣ်လုၢ်ကၠီဝဲဃံၣ် အီၣ်လုၢ်ကၠီကပၤန့ၣ် ဃံၣ်ဒုးတကၠီဒိၣ်ဒိၣ်ဘၣ်, ဒ်သိးတညီနုၢ်ဝဲဒ်န့ၣ်နီၤ. မ့မ့ၢ်လၢဖိၣ်ဃဲကၠီပှၢ်ပူၤခီဒုး, ဖိၣ်ဃဲကၠီပှၢ်ပူၤန့ၣ် ဒ်သိးဒီးအဝဲန့ၣ် ညီနုၢ်လၢအီၣ်လုၢ်ထံထူၣ်ဝဲလိၤထူၣ်ဝဲယီၢ်ဒီး သၣ်လ့ၤဒ့သၣ်မတၤကျါန့ၣ်နီၤ, တၢ်လၢသၣ်လ့ၤဒ့သၣ်န့ၣ် တဲဝဲဒၣ် နစူၣ်လီၤကပၢၤ နထံးလီၤကပၢၤဒီးလၢာ်န့ၣ် နဆှုၣ်ဆ့ကူဆှုၣ်ဆ့ကၤသ့ၣ်အဃံၣ်လီၤယဲလီၤနီၤ. သၣ်လ့ၤဒ့သၣ်တမံၤ ဒီးကိးဝဲဒၣ်တဖံးပယီၤနီၤ, ဖုဆံၣ်ပယီၤ, ဖုဆံၣ်ပယီၤ, ဖုဆံၣ်ပယီၤဒီးဝဲယၤ, တမံၤနီၤ နဆှုၣ်ဒၣ်မတၤ နထိးနလိၤအဃံၣ်လီၤဃိးလီၤယဲလီၤတဲဝဲ. ဘျီန့ၣ်တၢ် ကၠီဖိၣ်ဃဲပှၢ်ပူၤန့ၣ် ဖိၣ်ဃဲပှၢ်ပူၤန့ၣ် ဟ့ၣ်လီၤဝဲဒၣ်လၢ ဖုဆံၣ်ပယီၤသၣ်န့ၣ်နီၤ, ဖုဆံၣ်ပယီၤသၣ် ဒီးသၣ်လ့ၤဒ့သၣ်န့ၣ် ခွါမုၣ် သးဝဲဒၣ်သးတၢ်လီၢ်သးတၢ်ကျဲဒုး သးဆၢသၢဆှုၣ်ဆ့ကူဆှုၣ်ဆ့ကၤလၢတၢ်ဒူၣ်အံၤလီၤ, သးထိးလိၤသးထိးယီၢ်လၢတၢ်ဒူၣ်အံၤလီၤ တဲဝဲဒၣ်. သးဝဲဒၣ်နာ်က့ဒီး သးကူသးကၤဒုး နကွၢ်လၢသးကူသးကၤဒုး သ့ၣ်ညါတၢ်လီၤတဲဝဲ. သးကူသးကၤတအိၣ်ဘၣ်. ပှၤအံၤ အဝဲ ဒ်သိးဒီးဝဲဟဲက့ၤ လဲၤလၢပှၢ်ပူၤတၢ်တီအိၣ်တဂၤအံၤနီၤ ဝဲဟဲက့ၤန့ၣ် ဒ်သိးဒီးကူတဘၣ်သီတဂ့ၤ ယဲန့ၣ် ဝဲဟဲကထီၣ်တဘူၣ်ထီၣ်ထီအံၤဘၣ်နီၤ မုၢ်ကီၢ်သးပ့ၤနီၣ်တဲနၤ ယတဲန့ၣ်ချ့ဖိတယဲနီၤ ဝံသးစူၤ ဘျီန့ၣ်တၢ် အဝဲဟ့ၣ်လီၤဝဲဒၣ်စီၤပၤဖိမုၣ်လီၤဒီး စီၤပၤဖိမုၣ်န့ၣ် လဲၤလုၢ်ဝဲထံထိးဝဲဒၣ်လိၤယါန့ၣ်န့ၣ်နီၤ. ပှၤလုၢ်ထံထိးလိၤလီၤလၢပှၤ ကၠီဖိၣ်ဃဲန့ၣ်တၢ် ဒ်သိးဒီးပှၤတမှံၤ ပှၤဟဲတုၤသီန့ၣ်ဒုး အီၣ်လုၢ်ထံမုာ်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 သ့ၣ်ဘၣ်လုၢ်လီၤနီၤ. ခွါမုၣ်လုၢ်ထံဝံၤလံဧါ, လုၢ်ဝံၤ တဲ မ့ၢ်လုၢ်မ့ၢ်ဝံၤဒီး ယကလဲၤလုၢ်ကယဲၢ်လီၤ တဲဝဲ. ပှၤန့ၣ်ခီဒီးလၢကျီလၢကျါအိၣ်တဂၤဒီး သၢသီလွံၢ်သီလါနွံမးလုၢ်ထံတဘျီလဲၣ်. ဘျီန့ၣ်သး အဝဲလဲၤလီၤလၢထံကျိပူၤန့ၣ် တၢ်အဝဲ ဃံဃုခိၣ်ဃံဃုနၢ်မတၤကနးယနၤ, ပှၤဃံဃုခိၣ်ဃံဃုနၢ်ထိးလိထိးယီၢ်မတၤဆှုၣ်က့ၤ အဖျီၣ်ခံညါအထဲညါကျါန့ၣ်နီၤ. ပှၤဆှုၣ်ဝဲဒီးအဃံၣ်တၢ်မ့မ့ၢ်တၢ်မံၤန့ၣ် တဆှုၣ်ဘၣ်ဒီး ဘၣ်ဒီးန့ၢ်လၢအနွံတနွံခံနွံလံ. ဆှုၣ်ဝဲတထံၣ်ဃီဃီန့ၣ်မ့ၢ်အဃံၣ်လီၤဃိးလီၤဟီညါန့ၣ် တဲဝဲဒၣ် ဃံဃုန့ၣ်အခိၣ်န့ၣ် အခိၣ်န့ၣ် အဃံၣ်လီၤဒီးထံထံၣ်န့ၣ် တဲဝဲ ပှၤ ပှၤကၠီဖိၣ်ဃဲန့ၣ် ဖိၣ်ဃဲကၠီပှၢ်ပူၤန့ၣ် တဲဒၣ် ခိၣ်သူဆူၣ်ဂ့ၤမးယဲပှၤန့ၣ်, တၢ်ပှၤလၢညါတကရၢ်န့ၣ် တဲဒၣ် အါတက့ၢ်လၢပိာ်ခွါနာ်က့ခိၣ်သူဆူၣ်ဖးထီနီၤ, ပိာ်မုၣ်နာ်က့ခိၣ်သူဆူၣ်ဖးထီ တပာ်တတ့ၢ်ကဒီးခိၣ်သၣ်ဃံဘၣ်နီၤ, ဘၣ်ဒီးထးရံးထးဖီမနုၤသ့ၣ်တအိၣ်အါယဲဘၣ်နီၤ. ဘျီန့ၣ်တၢ် မၤကဆှဲမၤကဆှီဝဲသးဘျီဒီး က့ၤထီၣ်ဝဲဒၣ်ပှၤ စီၤပၤဖိမုၣ် ကွၢ်ဃီၤ ဖိၣ်ဃဲတဂၤအံၤ မုၢ်ကီၢ်ဒီးယကွၢ်ဒီးဒိၣ်တၢ်လၢအၢလၢဃး, တုၤမ့ၢ်လၢအီၣ်လုၢ်ထံအီၣ်လုၢ်နိဝံၤယါအံၤ ပှၤဒိၣ်ပိာ်ခွါတၢ်ဖးထံဆးတဂၤညါခဲဒီး ပှၤ ဘျီညါခဲန့ၣ်တၢ် က့ၤထီၣ်ကလံၤကလဲသး မ့မ့ၢ်လၢဆ့ကူဆ့ကၤဒ်သိး ဒ်သိးဒီးအသီဒုးအိၣ်တအိၣ်မးအိၣ်တဘ့ၣ်, အလိၤ မ့ၢ်ကၤဒီးလၢတကၤထီၣ်ဘၣ်, ကူဝဲလၢထဲန့ၣ် အိၣ်ဘ့ၣ်ဆ့ယါဒ်လီၤနီၤ, ဝဲကၤဘၢဝဲဒၣ်ဆ့ညါထဲညါယါန့ၣ် ပှၤတဲဝဲဒၣ်ခွါမုၣ် မၤတဘၣ်ဘၣ်ဝဲဒီး နဟဲတုၤလၢ ယတၢ်လီၢ်ယတၢ်ကျဲဒီး မုၢ်ဟါလံ အအံၤဒီး ဆ့တဂ့ၤယၣ်တဂ့ၤဘၣ်, လၢယဘိအကသံန့ၣ် အထါပာ်န့ၢ်ယၤဒီးယၣ်ဒီးအိၣ်ဒီးအိၣ်ခံဘ့ၣ်တဲဝဲဒၣ်, ယၣ်ဘဲ ဘၣ်ဘၣ်နလိာ်မးလၢအတလၢတသ့ၣ်ညါဘၣ်, တဲဒၣ်တၢ်လၢပှၢ်ဝဲညါဒီး တၢ်ချံၣ်ဒိၣ်မး, သးဝဲဒၣ်န့ၣ် သးတလိာ်ကြီကြီဘၣ်, တဲဒၣ်သးမံဘၣ်ပၢ်ပူၤထံး တဘျီန့ၣ်တၢ် အဝဲထုးလီၤန့ၢ်ဝဲဒၣ်နီၢ်ပၤမုၣ်ဖိန့ၣ် ထုးလီၤန့ၢ်ဝဲဒၣ် ယၣ်န့ၣ်တဘ့ၣ်နီၤ, ထုးလီၤန့ၢ်ယၣ်န့ၣ်တဘ့ၣ်, ဘျီဒီးဒါလီၤန့ၢ်ဝဲဒၣ်ဒီးချီၣ်နီၤ, ချီၣ်န့ၣ် အဝဲထ့န့ၢ်ဝဲဒၣ်လၢ ဒ်သိးထ့န့ၢ်ဝဲဒၣ်လၢ ဝၣ်သီဃဲၤန့ၣ်လီၤနီၤ, ချီၣ် ဝဲထ့န့ၢ်လၢဝၣ်သီဃဲၤလီၤ, ချီၣ်ဒ်သိးထ့ဒါဝဲလၢချီၣ် လၢဝၣ်န့ၣ်နီၤ. ပာ်လီၤဝဲဒၣ်ခိၣ်တခၢၣ်လၢဝၣ်ခီဘးလီၤနီၤ. ပှၤနီၢ်ပၤမုၣ်ဖိန့ၣ်တၢ် မုၢ်ဟါလီၤဒီး ပှၤဝဲအိၣ်ဝဲဒၣ်ဝဲဆိကမိၣ်လီၤနီၢ်ပၤမုၣ်ဖိန့ၣ်, ဒီးဖိၣ်ဃဲဒီးတဆိကမိၣ်တဆိကမိၣ်ဘၣ်. မုၢ်ဟါလီၤဒီးမံ မံ မံတၢ်ဒ်လၢ နီၢ်ပၤမုၣ်ဖိန့ၣ် မုၢ်ဟါလီၤဒီးမံတန့ၢ်တၢ်တီၢ်ဘၣ်. ဝဲဆိကမိၣ်တၢ်န့ၣ်နီၤ, ဆိကမိၣ်တၢ်တၢ်အံၤ ယကဲဘၣ်လၢကၠီၤလိၣ်ကၠီၤပၤ ဒီးယဟဲတိၢ်နီၣ်ဃီဒီးပှၤတဂၤဒီးပှၤလၢအဂ့ၤ, ဒီးနာ်က့တဘၣ်တၢ်နီတမံၤဘၣ်. တၢ်ဒီးယမ့ၢ်ဟံးလၢဖိမ့ၢ်ဟံးလၢဝၤဒီး မ့ၢ်ကမ့ၢ်ဒီးယတၢ်ဝံယတၢ်ကၠီၤယၤဒီး ယတသ့ၣ်ညါက့ဘၣ်နီၤ. တနၤမ့ၢ်က့ၤဒီး ဘၣ်ဒီး ဘၣ်ဟံးလၢဖိဟံးလၢဝၤဒီး မ့ၢ်တဟံးလၢဖိလၢဟံးလၢဝၤဘၣ်, မ့ၢ်လဲၤဒီးဆူညါဆူညါန့ၣ် မ့ၢ်ကထံၣ်တိၢ်နီၣ်ပှၤကူ ထံၣ်တိၢ်နီၣ်ပှၤကညီဒံးက့ဧါ. ဘျီန့ၣ်တၢ် ဖးဖီမုၢ်ဧါ သကွၢ်မုၢ်ဧါဘျီန့ၣ်တၢ် ကၠီဖိၣ်ဃဲန့ၣ် ဟးထီၣ်ဆံၣ်နီၤ, ပှၤန့ၣ်ညီနုၢ်လၢဟးထီၣ်ဆံၣ်တနၤတပျၢ်ခံပျၢ်, တနၤတပျၢ်ခံပျၢ်နီၤ. ပှၤနီၢ်ပၤမုၣ်ဖိန့ၣ်ဆ့ၣ်နီၤကွၢ်တၢ်န့ၣ်နီၤ. ဘျီညါခဲန့ၣ်တၢ် ကၠီဖိၣ်ဃဲန့ၣ် အူကဲထီၣ်မ့ၣ်အူန့ၣ် အူကဲထီၣ်မ့ၣ်အူန့ၣ် ဆါက့ၤလီၤ, အူကဲထီၣ်မ့ၣ်အူဒီး တၢ်မၤဒီး လဲၤခူၣ်အီၣ်ပာ်ဒီးဘီးက့ၣ်တံၢ်မတၤတ့ၢ်ယဲနီၤ. ပှၤညီနုၢ်လၢဟးထီၣ်ဆံၣ်ညီမံတန့ၢ်ဘၣ်, ပှၤကညီညီနုၢ်လၢမုၢ်နၤအီၣ်မီၤတပျၢ်တပျၢ်ညီဒ်ဧါ, မံတန့ၢ်ဘၣ်. အူကဲထီၣ်မ့ၣ်အူဒီး အိးထီၣ်မၤဘၢဘၢလီၤဝဲဒၣ်ဘီးက့ၣ်တံၢ်န့ၣ် နီၢ်ပၤမုၣ်ဖိဂီၤဒုးကွၢ်ဝဲဒ်န့ၣ်နီၤ. ဖိၣ်ဃဲကၠီပှၢ်ပူၤန့ၣ် တဲအီၤတမ့ၢ်ဘၣ်, ခွါမုၣ်နမံတန့ၢ်ဧါ, မံန့ၢ်ဒီးတန့ၢ်ဘၣ်, တဲဒၣ်မံတဂၤတၢ်အံၤတၢ်ဂီၤန့ၣ်နီၤ. ဟဲမံဝဲလၢသးဂီၤထံးလၢမး, တဲဝဲဒၣ်အ့ၣ်အ့ၣ် လၢမံနီၤဘိၣ်ဝဲလဲၣ်နီၤ ခွါမုၣ်တဲဝဲ, ဒီးမံတဂၤန့ၣ်ကဲလံဒီး ဘၣ်မံနမံမံဒံးအဂီၢ်ဒီး တပ့ၢ်ဘၣ်တၢ်အံၤ ပ့ၢ်ဂ့ၤတပ့ၢ်ဂ့ၤတဲဝဲ မ့ၢ်ယၤန့ၣ်ယကလဲၤမံဒီးနၤတၢ်ခီ, အ့ၣ်အ့ၣ်န့ၣ် အိၣ်ခိးအိၣ်ခိး မ့ၢ်ယၤန့ၣ်သးကနၣ်ထံဝဲတၢ်တပျၢ်တဲဝဲဒၣ်, သးကဆိကမိၣ်ထံဝဲတၢ်တပျၢ်မး, မၤသးဒ်လဲၣ်နၤ. ဘျီညါခဲန့ၣ်တၢ် အစီၤဖိဃဲပှၢ်ပူၤန့ၣ် ဝဲဘၢဒီးဝဲဒၣ်ဘီက့ၣ်တ့ၢ်သကိးန့ၣ် ဘၣ်ဝဲတယာ်ဝဲတၢ်သးပံၣ်ဧါ ဘျီဒီး တဲဒၣ်ခွါမုၣ် မၤတဘၣ်ဘၣ်နီၤ, နမ့ၢ်တဂၤဒီး မ့မ့ၢ်တမုာ်ဘၣ်ခီဒီး ခီဒီးတၢ်လၢပှၢ်ဝဲယါဒီးမ့ၢ်, နမ့ၢ်တဂၤဒီးဘၣ် နမ့ၢ်တဘူၣ်ဘၣ်ဒီး နပျံၤတၢ်ခီဒီး ဒဲဖျၢၣ်ပူၤဒီးသးအိၣ်ကဲ, သနာ်က့လၢပှၢ်ခိၣ်ပှၢ်ပူၤယါဒီး နပျံၤတၢ် သနာ်က့ဒီး နမ့ၢ်ဘူၣ်ဘၣ်ဒီး ဟဲမံလၢသးဂီၤထံး တဲဝဲ, နကဲနီၢ်ပိာ်မုၣ်နီၢ်ပိာ်မၢၤ ဘျီန့ၣ် နီၢ်ပိာ်မုၣ်ဖိန့ၣ် ဟဲကျိးဘၣ်လၢကၠီဖီၣ်ဃဲဂီၤထံးလီၤဒီး ဝဲမံနီၤဝဲဒၣ်န့ၣ်နီၤ, မံနီၤလီၤဒီး ကၠီဖီၣ်ဃဲန့ၣ် တၢ်ဆ့ၣ်နီၤဝဲဒၣ်, အီၣ်ဝဲဒၣ်ဒီးဘီက့ၣ်တ့ၢ်အံၤ ခွါမုၣ်အီၣ်ဘီက့ၣ်တ့ၢ် တဲဝဲ နအီၣ်ဘၣ်ဘျီဘျီယၤ, ဘျီညါခဲန့ၣ်တၢ်, နီၢ်ပိာ်မုၣ်ဖိဒီး တၢ်ဃုထၢဒိၣ်လၢၤဘၣ်, တၢ်ဒုးဘၣ်ဒီး, ကမ့ၢ်တၢ်လၢယဖိယဝၤ လီၤဝဲအီၣ်ဝဲဒၣ်လၢအသီန့ၣ်နီၤ, အီၣ်ဝဲဒၣ်လၢအသီလီၤဒီး အီၣ်ဝဲဝံၤက့နၤနီၤ. ဘျီညါခဲန့ၣ် အီၣ်ဝဲဝံၤလီၤဒီး ဖိၣ်ဃဲဒၣ် လဲၤဘျၢလၢထံအံၤ အဝဲတဲဝဲကဘၣ်အီက့ၤဒီးထံ, အီယၤန့ၣ်ဘၣ်သူၣ်လီၤကတ့ၢ်သးလီၤကထီၣ်, သးဝဲဒၣ်သးအီထံဝံၤလံ. ဘျီညါခဲန့ၣ် ဖိၣ်ဃဲဘျၢဒၣ်ထံဘျၢဒိလီၤဒီး ဖိၣ်ဃဲန့ၣ်ဆူၣ်လီၤဒီးမီၢ်ကျိလီၤလံနီၤ. ပှၤနဝဲနီၢ်ပိာ်မုၣ်ဖိဒီးတမုာ်ဘၣ်နာ်က့ဒီးမၤတဘၣ်ဘၣ်တၢ်, နဝဲမုာ်ဒီးကဘၣ်နၢ, တနၢမုာ်ဘၣ်ဒီးကဘၣ်နၢလီၤနီၤ, နမုာ်အဘၣ်နၢ တမုာ်ဘၣ်ဒီးကဘၣ်နၢလီၤ. ဘျီညါခဲန့ၣ် ဝဲအီမီၢ်တဝံၤဘျီဒီးတၢ်, အဝဲကပှၤကီၢ်ပူၤကီၢ်တ့ၢ်လီၤဒီး ဝဲမံနီၤဝဲဒၣ်, မံနီၤလီၤဒီး ပှၤဒ်သိး ပှၤတပာ်ဒံပာ်ညၣ်က့ဘၣ်နီၤ, ပာ်ဝဲဒ်သိးဒီး ပုၢ်ဒီပုၢ်ဒီဝဲၢ် ဒီမုၢ်ဒီတကိးနီၤ, မုၢ်ဝဲဘူးဘူးတံၢ်တံၢ် ဘျီညါခဲန့ၣ် နီၢ်ပိာ်မုၣ်ဖိန့ၣ် ဃၣ်သးနီၢ်ပိာ်မုၣ်ဖိန့ၣ် ဖီၣ်ဃုာ်ဝဲအီၤန့ၣ်နီၤ, ဖီၣ်ဃုာ်အီၤဒီး ဖီၣ်ဃုာ်တၢ်မံဘၣ်ဝဲသးနီၤ, ပှၤဒ်သိးဒီးကၠီဖီၣ်ဃဲအီၤဒီး ပှၤမံတန့ၢ်လၢၤဘၣ်နၤသ့ၣ်ညါဒီး ပှၤမးကပၢၤထီၣ်, မးချံၣ်ထံၣ်ထံၣ် ဟးကိၢ်ထံၣ်ထံၣ်နၤ, ကၠီဖီၣ်ဃဲန့ၣ် ပှၤကပၢၤထီၣ်ထံၣ်ထံၣ် ကပၢၤခုၣ်လီၤထံၣ်ထံၣ် တၢ်ပဝါထီၣ်ထံၣ်ထံၣ် ပှၤတၢ်အံၤမၤတၢ်လံနၤ, တမူတကိးဒုတမူတကိးနၤ တဲဝဲဒီးပိာ်မုၣ်ဒီးကီၢ်သ့ၣ်ဒီးနၤ, ပှၤနဖီၣ်ဃုာ်တ့ၢ်ဒီးကၠီအံၤ မးဆိကမိၣ်ဒၣ်မးမးမးပူၤလဲၤလံနၤအံၤ, ပှၤကၠီဖီၣ်ဃဲန့ၣ် အိၣ်အိၣ်အိၣ်တုၤဝဲဒၣ်လၢမုၢ်ဝါထါန့ၣ်နီၤ. မုၢ်ဝါလီၤဒံးတၢ် ကၠီဖီၣ်ဃဲန့ၣ် ဘှါဝဲဒၣ်နီၢ်ပိာ်မုၣ်ဖိစုန့ၣ် ကယီကယီလီၤနီၤ. ဘှါဝဲဒၣ်နီၢ်ပိာ်မုၣ်ဖိစုန့ၣ် ကယီကယီလီၤဒီး ဒုးလိာ်ထီၣ်ဝဲဒၣ်ယၣ်န့ၣ်နီၤ. ဒုးလိာ်ထီၣ်ဝဲယၣ်လီၤဒီး ကၠီဖီၣ်ဃဲန့ၣ် မၤကဲထီၣ်မ့ၣ်အူလီၤဒီး ဖီထီၣ်ဝဲဒၣ်မ့ၤန့ၣ်နီၤ. ဖီထီၣ်မ့ၤ ဖီထီၣ်ထံ ဖီထီၣ်မ့ၤ ဖီထီၣ်ထံ နီၢ်ပိာ်မုၣ်ဖိန့ၣ် ဘၣ်ဝဲဖဲမ့တဝံၤဘၣ်သးပူၤနီၤ. ဖီထီၣ်မ့ၤဖီထီၣ်ထံလီၤဒံးတၢ်, ဖီမ့ၤဖီထံဝံၤဘျီဒံးတၢ်, တ့အီၣ်သးအီၣ်သိလီၤ မိၢ်ဂ့ၤမိၢ်ရၣ်တကျၢၤသံး, လဲၤဘ့ထီၣ်ဒီးဒ်သူဒ်သၣ်လိၣ်လဲၤဘ့အီၤန့ၣ် ဖဲဒဲဝဲန့ၣ်အိၣ်ပာ်ဒီဒူၣ်နီၤ. ဒီးဖီကပီၤဒီးဝဲဒၣ်ဒီး လံာ်ညၣ်ဃ့ဧါ မ့ၢ်ဆီမံၤညၣ်ဃ့ဧါနီၤ, တၢ်ညၣ်ဃ့န့ၣ်အိၣ်ဝဲဒၣ်ကလုာ်ကလုာ်နီၤ. ပှၤမ့ၢ်ခဲန့ၣ် ဖီကပီၤဒၣ်ဝံၤလံ, သိလီၤမိၢ်ဂ့ၤသိမနုၤဝံၤလံ. ဘျီန့ၣ်ညါခဲန့ၣ်ဝဲက့ၤကိးနီၢ်ပိာ်မုၣ်ဖိ, နီၢ်ပိာ်မုၣ်ဖိ, တဲဝဲကထၢၣ်ကထၢၣ်, မုၢ်ဝါလံ ဃုာ်သီအီၣ်မ့ၤအီထံဃီ. ဘျီညါခဲန့ၣ် နီၢ်ပိာ်မုၣ်ဖိန့ၣ် ဃိးအီၣ်ဒုးအီၤဖုး မၤဆၢဖိယဲလီၤနီၤ. အ့ၣ်အ့ၣ်ဒီးမံဒၣ်ဒီးမုၢ်ဝါ မၤသးတနီၢ်သးနီတစဲးဒီးတဲဝဲ, ဘၣ်နီတမံၤဘၣ် ကၠီဖီၣ်ဃဲတဲအီၤ သးဖီမ့ၤဖီထံဝံၤလံ အီၣ်မ့ၤအီ, လဲၤပျၢ်မ့ၤပျၢ်နၤ. ဘျီန့ၣ်တၢ် နီၢ်ပိာ်မုၣ်ဖိန့ၣ် လဲၤပျၢ်မ့ၤပျၢ်နါဝံၤဘျီဒီး ဟးက့ၤအီၣ်ဝဲဒၣ်မ့ၤဒီးဖိၣ်ဃဲန့ၣ်နီၤ. အီၣ်ဝဲဒၣ်မ့ၤဒီးဖိၣ်ဃဲလီၤဒီးတၢ် အီၣ်တဲ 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 အီၣ်တဲဝံၤနီၤ. အီၣ်တဲအီၣ်တဲဝံၤဘျီဒီး နီၢ်ပိာ်မုၣ်ဖိ တဲမၤတဘၣ်ဘၣ်, မ့ၢ်နၤတဂၤအံၤ နတၢ်ဘူၣ်နတၢ်ဝံၤဒုးဖးတဂ့ၤဘၣ်ညါခဲ နဟဲထံၣ်တိၢ်နီၣ်မးဒီး ယၤအံၤခီဒုး, ပမ့ၢ်ဘၣ်တဲလၢတဂ့ၤဘၣ်ဒီး တမ့ၢ်ယၤဂ့ၤက့နီၤ. ဂ့ၤမး နီၢ်ပိာ်မုၣ်ဖိတဲအီၤ မ့ၢ်တဂ့ၤဘၣ်ဒီး တၢ်ကတိၢ်နီၣ်တိၢ်ကီၢ်တနၤဝဲလဲၣ်, တိၢ်နီၣ်တိၢ်ကီၢ်တနၤအံၤ ဘၣ်တဲလၢတၢ်ဘူၣ်တၢ်ဝံၤဖးဂ့ၤလံ. ပှၤဘျီညါခဲန့ၣ် တမ့ၢ်တဲလၢဖုၣ်န့ၣ်နီၤ အိၣ်ဝဲဒၣ်န့ၣ် ပှဲၤနံၤပှဲၤသီလဲၣ်, ဘၣ်ဒီးန့ၢ်ထီၣ်လၢအလါညါက့နီၤ. န့ၢ်ထီၣ်လၢအလါလီၤဒီး ပမ့ၢ်တဲယၤလဲၣ်, တၢ်လၢပိာ်မုၣ်ဒီးပိာ်ခွါနီၤ, နမံဃုာ်အီၣ်ဃုာ်ကိးမုၢ်နၤကိးမုၢ်နၤထီၣ်ဖျဲးလၢအလါလီၤဒီး အဝဲကဲထီၣ်ဝဲဒၣ်လၢတၢ်အဲၣ်တၢ်ကွံနီၤ. ကဲထီၣ်ဝဲဒၣ်လၢတၢ်အဲၣ်တၢ်ကွံဘျီဒုးတၢ် ခံဂၤန့ၣ် ပမ့ၢ်ဘၣ်တဲဒီးနီၢ်ပၤမုၣ်ဖိန့ၣ်ဒၢထီၣ်ဝဲဒၣ်န့ၣ်တဲဝဲဒၣ်, တုၤမ့ၢ်လၢဒၢထီၣ်ဘျီဒုးတၢ် ဒ်သိးဒီး ဖိၣ်ဃဲကၠီပှၢ်ပူၤန့ၣ် နီၢ်အဲၣ်အဲၣ် တၢ်နီၢ်ပၤမုၣ်ဖိဒၢထီၣ်ဒုးမၤဒီးကလဲၣ်, တၢ်ကိၢ်တၢ်ဂီၤဒုးထီၣ်ဒီးလံ ခီဒုးထီၣ်နာ်က့ဒုးမၤတဘၣ်ဘၣ် တၢ်ဒုး ပကဲထီၣ်ပှၤကညီဒုး လၢညါခါဒုးယပၢ်မၢလီၤယၤ ယပၢ်ဒုးသိၣ်လိသီလိယၤဒုး လၢယပၢ်တၢ်ကတိၤဒီးယမိၢ်တၢ်ကတိၤဒုး ယတပာ်လီၤရၢလီၤပစၢၤန့ၣ်ဘျီဒီး ယနီၣ်ဘၣ်မၢ်မးဒုး ဘၣ်နီတမံၤယပျးလဲၣ်နီၤ, ခီဒုးခုဖံးခုမၤခုအီၣ်ခုအီယဲဒီး ပှၤတဘျီန့ၣ်တၢ် နီၢ်ပၤမုၣ်ဖိန့ၣ် ပမ့ၢ်တဲလၢဖုၣ်န့ၣ် ဒၢထီၣ်ဘျီန့ၣ် ပမ့ၢ်ဘၣ်တဲလၢဖုၣ်န့ၣ် တုၤဝဲလၢ အဖိဆံးအိၣ်န့ၣ်နီၤ, အဖိဆံးအိၣ်န့ၣ် တဲဒၣ်အိၣ်ဒီးလၢပိာ်ခွါနီၤနီၤ, အိၣ်ဒီးလၢပိာ်ခွါဘျီဒုးတၢ် မ့ၢ်ဘၣ်ဃးလၢ ကၠီဖိၣ်ဃဲပှၢ်ပူၤန့ၣ်နီၤ, ဖိၣ်ဃဲကၠီပှၢ်ပူၤန့ၣ် ပှၤသူၣ်ခုသးခုနီၤ ထံၣ်ဘၣ်အဖိမဲာ်ညါန့ၣ်နီၤ ထံၣ်ဘၣ်အဖိမဲာ်နီၤဒီး ဝဲသူၣ်ခုသးခုနီၤ, ပှၤဝဲပၢ်ပၢ်အဲၣ် ပၢ်ပၢ်အဲၣ်နီၤ သးဝံၣ်ဝဲ, ပၢ်ပၢ်အဲၣ် ပၢ်ပၢ်အဲၣ် ပှၤ နီၢ်ပၤမုၣ်ဖိတဲအီၤ, ပၢ်ပၢ်အဲၣ် ပၢ်ပၢ်အဲၣ် လၢညါခီန့ၣ် ယဃဲမံဘိးဒီးနၤန့ၣ် နတအဲၣ်ထီၣ်ထီၣ်ဘၣ်မး, ဒီးအဲၣ်ဘၣ်န့ၣ် တၢ်ပဆိကမိၣ်ယမး တဲဒၣ်န့ၣ် နကဲလၢကၠီလိၣ်ကၠီပၤဖိမုၣ်ဒီး ပပျံၤဘၣ်နၤယမး ပအတိအနၢ်ဘၣ်နၤက့ တဲဝဲဒၣ် ဒီးခဲအံၤမး တအတိအနၢ်ယၤမးန့ၣ်, နီၢ်ပၤမုၣ်ဖိတဲအီၤ, နထီၣ်မးလၢယဖီခိၣ် နတယဲၢ်မးယၤ ထါမးထါ ထါမးထါ, တၢ်တခါန့ၣ်ဘျီဒုးမၤတဘၣ်ယၤ တဲဝဲဒၣ်, တၢ်ဟဲဝဲသးလၢဂ့ၢ်လၢဝီယၤ နထီၣ်လၢယဖီခိၣ်ယဲန့ၣ် ယထီၣ်လၢနဖီခိၣ်ယဲဒီး နၤတယဲၢ်ယၤတယဲၢ်လီၤဒီး တဲဝဲ နဘၣ်တဲလီၤနံၤပထံၣ်ပထံၣ်ယဲနီၤ, မၤတဘၣ်ဘၣ် အိၣ်တၢ်တဲဒီးဘၣ်လီၤနံၤတထံၣ်ဒီး နီၢ်ကီၢ်ထံၣ်တယဲနီၤ, နီၢ်ပၤမုၣ်ဖိတဲအီၤ တဘျီညါအံၤန့ၣ် နတပာ်ကဲမနုၤယၤမနုၤ, နထီၣ် နတယဲၢ်မး တနၤတဘျီခံဘျီ တနၤတဘျီခံဘျီ, နီၢ်ပၤမုၣ်ဖိတဲယၤန့ၣ် ပှၤန့ၣ်ကဲလံ တဲဝဲဆှးမဲာ်ဆှးနါန့ၣ်မးလီၤ, နီၢ်ပၤမုၣ်ဖိတဲအီၤ နဆှးမဲာ်ဆှးနါယၤလၢအိၣ်ခံဂၤလီၤ, ပမ့ၢ်ဆှးဒီးပဆှးဝဲခံဂၤအံၤ, ဒီးမ့ၢ်တမ့ၢ်မး တဲဝဲ တဲဝဲန့ၣ်ကဲလံ ပှၤကနၣ်တဘူၣ်တကဲဘၣ် ပဖိတဂၤလံဒီးတဲဝဲ, ပှၤတဘျီညါခဲန့ၣ် မ့ၢ်ဘၣ်ဃးဒီးလၢဖိၣ်ဃဲကၠီပှၢ်ပူၤန့ၣ် တဲဝဲဒၣ် ပှၤပအိၣ်လီၤဝံၤလီၤဒုး ပှၤမၤန့ၢ်မၤသ့မုၢ်ကျါန့ၣ် ကၢၢ်န့ၢ်ဝဲဒၣ်လၢမုၢ်ထံန့ၣ် တၢ်ဒုးအီဝဲဒၣ်ထံချီနီၤ, ဒုးအီဝဲဒၣ်ထံချီ ပှၤချီတအံၤချီတအၢ ဒ်သိးဒီးဝဲ ပၢ်တဲပျးမၤလိပျးမူနီၤ ယလီၤဘၣ်ဒီးနီၤ, လၢညါခါန့ၣ် ချီတအံၤချီတအၢဝဲဒၣ်ဒီးသ့ၣ်ကၠီဒီးဝၣ်ကၠီဒီးလၢကိၢ်ဒီးလ့ကိၢ်န့ၣ် ပှၤဒုးအိၣ်ဝဲဒၣ်အမါလၢမ့ၣ်အူထံးန့ၣ် ဒီလါနၤတဲဝဲဒၣ်, တဒုးဖံးတဒုးမၤဝဲဒီလါ တဲဝဲ ဖီန့ၢ်အမါမ့ၢ်ပှၤမၤဒုးဖဲတၢ်အီၣ်ဖဲကအီၣ်ဘၣ်သးန့ၣ် ဒ့ၣ်ကၢ်ညၣ်ကၢ်နီၤ မၤန့ၢ်ဝဲဒၣ်ဒ့ၣ်ကၢ်ညၣ်ကၢ်, မ့ၢ်ဒ့ၣ်ဃီန့ၣ် ဒုးအီၣ်ဝဲဒၣ်ဒ့ၣ်လၢဒ့ၣ်ဘုကျါန့ၣ်လီၤနီၤ, ဒ့ၣ်ဘုဒ့ၣ်မုၢ်, ညၣ်ဝဲဒုးဒုးအီၣ်ဝဲလၢညၣ်လူဒီးညၣ်လံၣ်လီၤနီၤ, တၢ်ဒ်သိးဒီးဖိဆံးအိၣ်န့ၣ် ညၣ်ဒီးညၣ်ပျၢ်, ဒ်သိးဒီးညၣ်ထံညၣ်ပျၢ်ညၣ်ကိၢ်ကျါန့ၣ် ဒ်သိးဒီး အိၣ်ဒၣ်စုၣ်ဒီးပှၤတဒုးအီၣ်ကရီဖိဆံးအိၣ်ဘၣ်နီၤ ပှၤဒုးအီၣ်ဝဲဒၣ်လၢ ဒ်သိးမ့မ့ၢ်ညၣ်န့ၣ် ညၣ်လူနီၤ ညၣ်လံၣ်ကၢ်ဃ့ ညၣ်လူကၢ်ဃ့, ဒ့ၣ်ဃီန့ၣ် ဒ့ၣ်မုၢ် ဒ့ၣ်ဘုတကျါန့ၣ် အီၣ်န့ၢ်နီၤ. မ့မ့ၢ်လၢပှၤခါဒုး ယထံၣ်တယွ့ဒၣ်နီတမံၤဘၣ်နီၤ, ညၣ်တကးမ့ၢ်ညၣ်ဖိဆံးအီၣ်န့ၣ် အီၣ်ပိာ်ပိာ်လီၤဘၣ်ဂၤန့ၣ်နီၤ, အီၣ်ပိာ်ပိာ်မး ထိးညၣ်မး ဆီညၣ်မး မနုၤညၣ်မနုၤညၣ်နီၤ ဘၣ်ဒီးအိၣ်ပှၤကညီညၣ်တဘၣ် ကအီၣ်ခဲလၢာ်လီၤ ယဆိကမိၣ် ကဖိဆံးအိၣ်လၢညါတမံၤကၠီန့ၣ် ဘၣ်ဃးဒီးကဖိဆံးအိၣ်, ကဖိဆံးအိၣ်န့ၣ်တဲဝဲဒၣ်, ဘၣ်ဃးဒီးပှၤဆဲးလၢဒီမ့ၢ်ဂ့ၤနီၤ, ပှၤဆဲးလၢဝၣ်ခီမ့ၢ်ဂ့ၤ, ပှၤခးလၢကျိမ့ၢ်ဂ့ၤနီၤ, မ့ၢ်တပှဲၤလၢ 3 လါဘၣ်န့ၣ် တဲဝဲဒၣ်, တအီၣ်ဝဲဒံးဘၣ်နီၤ တမီၢ်န့ၣ်ညါ မ့ၢ်ပှဲၤလၢ 3 လါမးန့ၣ် အီၣ်တၢ်ဆဲးအီၣ်တၢ်ခးနီၤ. မ့ၢ်ဘၣ်ဃးပှၤခါဒုး ဘၣ်ယၤထံၣ်ဖိဆံးအိၣ်တသီက့ၤသီသ့ၣ်အီၣ်လီၤနီၤ. မၤတဘၣ်ဘၣ်တၢ်ခါဘျီန့ၣ် ခ့လဲၤသးဒီးတခ့တခ့နီၤ, ခံးလၢညါဒီး ခံးခါန့ၣ် တဒ်သိးလိာ်သးဘၣ်နီၤ, ပမ့ၢ်ဘၣ်တဲယၤလဲၣ်နီၤ. ဒ်သိးဒီးခံးခါအံၤန့ၣ် ပှၤပိာ်ခွါန့ၣ် တဲဝဲဒၣ် တဘၣ်ဟးအိၣ်တကိးပိာ်မုၣ်အါဘၣ်နီၤ. မ့ၢ်ပာ်ဒ့ၣ်မ့ၢ်ပာ်ဒီလိာ်သးန့ၣ် ယထံၣ်အါတက့ၢ်လၢပိာ်မုၣ်န့ၣ် ဟဲလူၤကဒါပိာ်ခွါလီၤနီၤ. ပမ့ၢ်ဘၣ်တဲလၢညါတခံးန့ၣ် ပှၤပိာ်ခွါန့ၣ် ဘၣ်ဟးလူၤအိၣ်တကိးပှၤပိာ်မုၣ်, တဲဒၣ်ပှၤပိာ်မုၣ်န့ၣ် ဘၣ်ပျံၤဘၣ်ပှၤပိာ်ခွါနီၤ. တၢ်ပှၤပိာ်ခွါန့ၣ် တနီၤနီၤန့ၣ်နီၤ လဲၤထီၣ်မံပှၤပိာ်မုၣ်အအိၣ်နီၤ, ပှၤပိာ်မုၣ်လၢအမံတီၢ်သ့ၣ်တဖၣ်န့ၣ်နီၤ, တဲဝဲဒၣ်အမံတီၢ်သ့ၣ်တဖၣ်န့ၣ် ဒ်သိးလၢဖုခၢယုၢ်အပၢ်ကၠိအဖုကၠိန့ၣ်နီၤ, ပှၤပိာ်မုၣ်လၢအမံတီၢ်သ့ၣ်တဖၣ်န့ၣ် ဘၣ်မံလၢကီၢ်ကြးလီၤန့ၣ် တဲဒၣ်, ဘၣ်မံကီၢ်ကြးလီၤန့ၣ် မ့တမံကီၢ်ကြးလီၤဘၣ်န့ၣ် ဘၣ်မံကြၢ်ခံပူၤန့ၣ်ဒၢးထူၣ်န့ၣ်နီၤ, ဘၣ်ကြၢ်တံၢ်ဃာ်ခံန့ၣ်ဒၢးထူၣ်န့ၣ် တဲဝဲဒၣ် အမံတီၢ်တနီၤနီၤန့ၣ်, အပိာ်ခွါလၢညါန့ၣ် တဲဝဲဒၣ် ပိာ်ခွါတကျါန့ၣ် ထီၣ်မံဒၣ်ရးမးနီၤ. ခံးလၢညါတခံးန့ၣ်, ပမ့ၢ်ဘၣ်တဲခံးခါန့ၣ် ပမ့ၢ်ဘၣ်တဲဒီးလၢ ခံးခါအံၤတခံးန့ၣ်, ပှၤပိာ်မုၣ်န့ၣ် လဲၤလူၤကဒါက့ၤပိာ်ခွါန့ၣ် ဘၣ်နီၤနီၤန့ၣ် ပှၤပိာ်ခွါဘၣ်ပျံၤအီၤန့ၣ်နီၤ. ပှၤပိာ်ခွါဘၣ်ပျံၤကဒါအီၤန့ၣ် ပှၤပိာ်မုၣ်န့ၣ် ဘၣ်ဂၤဂၤန့ၣ် ယထံၣ်ဘၣ်ဖဲခါခါဒီးနီၤ, မ့ၢ်လၢညါလၢညါဘၣ်နီၤ, ဖဲခါခါန့ၣ် ဘၣ်တနီၤနီၤန့ၣ် ဟးကၠီဖျီၣ်ဒီးခီဒၢးန့ၣ်နီၤ. ဟးကၠီဖျီၣ်ဝဲဒၣ်ဒီးခီဒၢးန့ၣ် တဂၤခံဖျၢၣ်သၢဖျၢၣ်န့ၣ် အိၣ်ဒံးနီၤ, ထၢၣ်ပူၤန့ၣ်ဘၣ်ဂၤန့ၣ်, တၢ်နၤဘၣ်ဂၤန့ၣ် တကၠီဖျါယံၤဘၣ်နီၤ, ကြံးခိသူၣ်ဝဲဒၣ်နီၤ, ခံဖျၢၣ်သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ်မးအိၣ်ဒံးဘၣ်ဂၤန့ၣ်, တၢ်ဆၢကတီၢ်ခါန့ၣ် ခံးဟဲသီဒီးတမံၤနီၤ. ခံးဟဲသီန့ၣ် ဒ်သိးဒီးပှၤပိာ်မုၣ်န့ၣ် အပိာ်ခွါဘၣ်ပျံၤကဒါက့ၤအီၤနီၤ, ပိာ်မုၣ်ဘၣ်ဟး ပိာ်မုၣ်ကၠီၣ်ဒီးခီဒၢးလီၤဒီး အဝဲန့ၣ် သ့ၣ်ညါတၢ်လီၤနီၤ. ခံးခါတခံးလီၤဒီး ခံးတၢ်သ့ခံးတၢ်ဘၣ်နီၤ, ခံးတၢ်သ့ခံးတၢ်ဘၣ် ခံးတၢ်ကူၣ်ဘၣ်ကူၣ်သ့နီၤ. ပထိၣ်သတြီၤလၢညါဒီးထိၣ်သတြီၤတဘၣ်ဘၣ်. ပတဲဒီးတၢ်တခါန့ၣ် ပတဲဒီး တယၢ်တၢ်လီၤနီၤ, ပတဲဒီးတၢ်စိၤတၢ်ဒိ ပမ့ၢ်ဘၣ်တဲအီၤလၢ ကၠီၤဖိဃဲပှၢ်ဖိန့ၣ် အိၣ်ဝဲဒၣ်ဒီမိၢ်ဝၤခံဂၤန့ၣ် တၢ်တယံာ်တမီၢ်လဲၣ်နီၤ. ပှၤတယံာ်တမီၢ်လဲၣ်, ဒ်သိးဒီး ပှၤကၠီၤအဝဲဒ်သိးဒီး နီၢ်ပၤမုၣ်ဖိအပၢ်ပျဲၢ်န့ၣ်အိၣ်ဒီးတဂၤနီၤ, ပတဲဝဲဒၣ် အပၢ်ပျဲၢ်န့ၣ် ကဲဝဲဒၣ်မိၤဆိလီၤ, မိၤဆိလၢ ဟးဃုအီၣ် ဟးဆဲးအီၣ်ဝဲဒၣ် တၢ်ဆူၣ်ဆူၣ်န့ၣ်နီၤ. တၢ်တနံၤန့ၣ်ဒီး တၢ်တနံၤန့ၣ်က့ၤ အဝဲလဲၤဘၣ်ညီကျဲလၢ ဖိၣ်ဃဲကၠီၤပှၢ်ဖိ အသံၣ်အဃုာ်န့ၣ်နီၤ. လဲၤတုၤမ့ၢ်လၢအသံၣ်အဃုာ်လီၤဒီးတၢ် အဝဲလဲၤဝဲလၢအတီၢ်အဒဲဒီး ပှၤကွၢ်ဝဲဒၣ်ဒီးနီၢ်ပၤမုၣ်ဖိ ဝဲဒၣ်တဂၤတဂၤဒီး ဘျီညါခဲဒ်သိးနီၢ်ပၤမုၣ်ဖိတကွၢ်အီၤဒုးသ့ၣ်ညါနီၤ. ပှၤယပၢ်ပျဲၢ်ဟဲထံၣ်ဒီးယၤလံမး တၢ်ဒီး ကဲကဲထီၣ်ဘၣ်န့ၣ် ယတၢ်ကီယတၢ်ခဲတမံၤမံၤဧါ တၢ်အံၤ တနၢ်မ့ၢ်က့ၤဒီး အဝဲတတဲဘၣ်ဝၤဘၣ်နီၤ. ဘျီညါခဲန့ၣ်တၢ် အပၢ်ပျဲၢ်မိၤဆိန့ၣ် ဟဲထီၣ်န့ၣ်ဟဲတရံး အဝဲတၢ်န့ၣ်ဟးတရံး ဟးကွၢ်ဝဲဒၣ်န့ၣ် ဝးဝးဝးနီၤ. ပှၤဖဲန့ၣ်ဟဲထီၣ်တုၤလၢဒဲပူၤန့ၣ် တၢ်ကွၢ်ဒဲပူၤဒီး ပှၤကွၢ်ဒီးတယာ်ဝဲဒီး ဘၣ်ဒီးကွၢ်ဒီးလီၤဂာ်ဒီးလီၤဂာ်နၤ တဲဝဲဒၣ်ဃီဒီး ကၠီပၤဖိမုၣ်နၤ တၢ်သံန့ၣ်ကွၢ်တၢ်တဂၤဒီးလီၤဂာ်နၤ လီၤဂာ်ဒီး ဖးလီၤဂာ်ညါနီၤ မ့မ့ၢ်တမ့ၢ်ဒီးသ့ၣ်ညါဘၣ်နီၤ. တၢ်ပှၤကညီဒီးလီၤဂာ်သးဒီးအိၣ်တအိၣ်နၤ ကွၢ်ဒီးလီၤတိၢ်လီၤဆီတမံၤ တဘျီညါခဲဒီး တကးထံကီၢ်ထံဘၣ် ကွၢ်ဝဲဒၣ်လီၤဂာ်လီၤဒီး ဝဲလဲၤဃုဝဲဒၣ် လဲၤဃုဝဲဒၣ်လီၤဒီး ဝဲက့ၤကဒါဝဲန့ၣ် ပှၤဝဲက့ၤလီၤဒီးတၢ် အဝဲက့ၤတဲဘၣ်ဝဲဒၣ်စီၤပၤန့ၣ်နီၤ. ပှၤမ့ၢ်ဘၣ်ကစၢ်စီၤပၤဧၢ တဲဒၣ်တၢ်လဲၤဃုဝဲဒၣ်တနံၤညါခဲ လၢပှၢ်ပူၤန့ၣ် တဲဝဲဒၣ် တၢ်လဲၤထံၣ်ဝဲဒၣ်ပှၤကညီအိၣ်တဂၤ တဲဒၣ်အလီၤဂာ်ညီလၢနဖိမုၣ်မး ပှၤမ့ၢ်နလီၤဂာ်ဒီး ပှၤသ့ၣ်ညါ မ့မ့ၢ်တဂၤဃီ မ့ၢ်တဂၤဃီဒီးတသ့ၣ်ညါဘၣ်တဲ မ့ၢ်သးကွၢ်ဒုးဖးလီၤဂာ်ညါခဲ တဲဝဲ တၢ်အိၣ်ထီၣ်အိၣ်လီၤ တနၢ်မ့ၢ်က့ၤဒီးအဖိအိၣ်တဂၤလံ တဲဝဲဒၣ် အဖိတဂၤဒီးမ့ၢ်တဲလၢကမ့ၢ်ဒီးမးတမ့ၢ်ဘၣ်ခီ, မ့ၢ်တဲလၢတမ့ၢ်ဘၣ်ဒီးမးကမ့ၢ်ဧါ. တနၢ်မ့ၢ်က့ၤဒီးနဘၣ်ကးထံပၠးလၢ နပျဲၢ်မိၢ်ကံမးယၢ်ခံဂၤန့ၣ် တဲဝဲဒၣ်, နကးထံဒုးဘၣ်ဘၣ် အမ့ၢ်တဲနၤလၢမၤသံလံဒုး တမ့ၢ်နဖိမုၣ်ဘၣ်. နမ့ၢ်ကးထံဃိထံအီၤလၢမိၢ်မိၢ်နီၢ်နီၢ်ဒုး မ့ၢ်တဲလၢတမၤသံဘၣ်ဒုး ကဘၣ်မ့ၢ်နဖိမုၣ်လီၤ တဲဝဲ. ဘျီန့ၣ်ပှၤစီၤပၤန့ၣ်ကနၣ်ဒီးစီၤပၤပှံၢ်ထီၣ်တၢ်ရဲၣ်နီၤ. အ့ဟ့ၣ် ပျဲၢ်မိၢ်ကံမါယၤခံဂၤဒုး ယမၢမၤသံဒုးကဘၣ်မၤသံဝဲဒီး ဝဲသးဘၣ်မၢလၢနၤ. တဘျီန့ၣ်ကဲ ပျဲၢ်မိၢ်ကံမါယၤ လဲၤကိးန့ၢ်ယၤထီၣ်မူခံဂၤဒံး. ဘျီန့ၣ်ပှၤလဲၤကိးန့ၣ် ထီၣ်မူခံဂၤဟဲထီၣ်န့ၣ် ဘျီန့ၣ်ဘါလီၤဒုးမ့ၢ်ဘၣ် ကစၢ်စီၤပၤန့ၣ်ကိးထီၣ်ယၤလၢ တၢ်ကိၢ်တၢ်ဂီၤန့ၣ်မ့ၢ်အဘၣ်ယမနုၤလဲၣ် ကစၢ်စီၤပၤန့ၣ်. ယကိးထီၣ်နၤလၢတၢ်ကိၢ်တၢ်ဂီၤခိၣ်တဘၣ်မနုၤလဲၣ်ဒုး တလိၣ်ကးယၤဘၣ်, ယကကးဆိသုဒၣ်လီၤ. နသုလဲၤမၤသံယဖိမုၣ်တဂၤန့ၣ် နသုခံဂၤအံၤ မ့ၢ်သုမၤသံဝံၤလံဧါ, သုတမၤသံဘၣ်ကီ သုဟဲက့ၤလံယၤကီ, သုထံၣ်ကြီတၢ်သုတၢ်သၢ သုဟဲက့ၤမၤကၠီၣ်သုဃဲၤကနၣ်, သုဟဲက့ၤပျးယၤကါတခီ, တဲမ့ၢ်ယိ, မ့ၢ်တယိဘၣ်ဒုး နသုခံဂၤဒုးကမၤသံဝံၤသုလီၤ. ပှၤဘျီခဲန့ၣ် ဘံၣ်သံလီၤသးမ့ၢ်ခံဂၤန့ၣ် ကြံးဝဲဒုးဘၣ်ဒီး ထံၣ်ညါခဲဒုး ဘၣ်ဒီးထီၣ်ပဝံဒုး အမဲာ်တထီၣ်လၢၤဘၣ်. တဲဝဲဒၣ်တမ့ၢ်ဘၣ်, ကစၢ်စီၤပၤယကတဲနၤလၢယိယိလီၤ တဲဝဲဒၣ်. ဒီးဘၣ်ဃးဒီးလၢ နဖိမုၣ်တဂၤန့ၣ် ယလဲၤတုၤလၢပှၢ်ပူၤဘျီဒီး ယဆိကမိၣ်လၢယကမၤသံအီၤ, ယကွၢ်ဒီးဒိၣ်ပိာ်မုၣ်ဒၣ်ဒီး ကစၢ်ဒိၣ်ထီၣ်ဖဲမုၢ်ဆ့ၣ်မုၢ်ဂီၤလီၤ. မ့ၢ်မၤသံအီၤခီဒီးတၢ်ကသံ, ဒီးလီၤလီၤဒီးမ့ၢ်ဟး, မ့ၢ်နမၤသံဘၣ်ခီဒီး ကစၢ်ကဟးဝဲန့ၣ်ခီဒီးကထံၣ်ဝဲဒၣ်တမူတကိးလၢအဂ့ၤဧါ, မ့ၢ်ထံၣ်ဘၣ်တမူတကိးလၢအတဂ့ၤဘၣ်ဒီး အဝဲကတဂ့ၤဝဲဘၣ်န့ၣ်, မ့ၢ်ထံၣ်ဘၣ်တမူတကိးလၢအဂ့ၤခီဒီး အဝဲကဂ့ၤဝဲဒၣ်န့ၣ်ဒီး ကကဲချံကဲစၢၤ, ကကဲမံၤကဲပှၢ်မး, သးဆိကမိၣ်ကန့ၣ် သးဆိကမိၣ်ကန့ၣ်, ဒီးအအံၤခီဒီး မ့ၢ်အတၢ်လဲၤဖဲလဲၣ် လဲၤဖဲလဲၣ်ဒီး သးတသ့ၣ်ညါယံဘၣ်, သးတမၤသံအီၤဒီး သးတမၤသံအီၤဘၣ်, သးတဲအီၤလဲၤဖဲလဲၣ်လဲၤဘၣ်န့ၣ် နပာ်မုၣ်ဖိ, သးတဲနၤကန့ၣ်လီၤ, တဲဝဲသးပျၢ်လၢသးတမၤသံအီၤဒီး သးတမၤသံအီၤဘၣ်, တၢ်မ့ၢ်သးသးမၢဟးန့ၣ်ဟးလီၤ. ဒီးနလဲၤသ့ၣ်ညါလဲၤသ့ၣ်ဃီယါလီၤ, ကစၢ်စီၤပၤဧၢ ယလဲၤသ့ၣ်ညါ ယလဲၤသ့ၣ်ခီဒုးတဒံးဘၣ်ဂၤဘၣ်, တဲဝဲဒၣ်, ယပျဲၢ်မိၤဆိအိၣ်ဝဲဒၣ်တဂၤ, ပှၤကညီလၢဃ့ဆူၣ်ဟးဆူၣ်, အဝဲလဲၤထံၣ်ဝဲဒၣ်လၢပှၢ်ပူၤန့ၣ် ခါန့ၣ်တၢ်ဖိတဂၤလံ, တဲဝဲဒၣ်, အတၢ်ကွၢ်ဝဲဒၣ်ဒီးလီၤဂာ်ဝဲဒၣ်လၢသးဖိမုၣ် ဟဲက့ၤတဲဘၣ်သး, ခါဒုးဘၣ်ဃးဒီးလၢသးဖိမုၣ်န့ၣ်ဒုး လဲၤကိးန့ၢ်က့ၤသးတထံၣ်, တဲဝဲဒၣ်လဲၤကိးန့ၢ်က့ၤသး, ပလဲၤဘၣ်, နကစၢ်စီၤပၤဧၢ, တဲနၤအိၣ်ဖဲလဲၣ်အိၣ်ဖဲလဲၣ်ဒီးပလဲၤဘၣ်, နဘၣ်မၢလၢနပျဲၢ်မိၤဆိတဂၤန့ၣ်လဲၤန့ၣ်ဒီး နပျဲၢ်မိၤဆိမ့ၢ်လဲၤ, ဒီးအလဲၤထံၣ်ဝဲန့ၣ်ဒီး လဲၤဝဲဘၣ်ဝဲ, ဝဲပလဲၤထံၣ်ဘၣ်ဘျီဒီး ပလဲၤတဘၣ်ဘၣ်, ကစၢ်စီၤပၤဧၢ မ့ၢ်ကန့ၣ် ယကပျဲလီၤယပျဲၢ်မိၤဆိတထံၣ်, ယကမၢယပျဲၢ်မိၤဆိလဲၤကွၢ်တထံၣ်, ယပျဲၢ်မိၤဆိမ့ၢ်လဲၤန့ၣ် နသုခံဂၤကဘၣ်လဲၤပျၢ်ယပျဲၢ်မိၤဆိခံ, တဲဝဲ, မ့ၢ်ဘၣ်လဲၤပျၢ်ဒီးလဲၤပျၢ်ယၤ, တဲဝဲ. ဘျီန့ၣ်ဝဲကိးထီၣ်ဝဲဒၣ်အပျဲၢ်မိၤဆိန့ၣ်, စီၤပၤန့ၣ်ကိးထီၣ်အပျဲၢ်မိၤဆိလီၤဒီး, ကဲ ပျဲၢ်မိၤဆိ နကဘၣ်လဲၤကိးန့ၢ်က့ၤယဖိမုၣ်န့ၣ် တဲဒၣ်, ခဲအံၤတဲဝဲဒၣ်ဖိတဂၤလၢယၤ အိၣ်ဒၣ်ဖိတဂၤ တဲသ့ၣ်ညါဘၣ်, ကစၢ်စီၤပၤတဲဝဲ, မ့မ့ၢ်နဖိမုၣ်အတမ့ၢ်နဖိမုၣ်အဒီးသးတယာ်တဘၣ်ဘၣ်, သးကွၢ်လီၤဂာ်သးလီၤ တဲဝဲဒၣ်, ကၢ်လီၤလၢလဲၤကးဝဲဒၣ် ထီၣ်မူခံဂၤန့ၣ် နကးမၤသးလီၤ. ထီၣ်မူခံဂၤန့ၣ် သးတဲသးလၢ သးတမၤသံဘၣ်ဘၣ်, သးကွၢ်ဒီးသးသးကညီၤဒီးသးပျၢ်ဟးအီၤန့ၣ်လီၤ. မ့ၢ်ကန့ၣ်နကမ့ၢ်နဖိမုၣ်လီၤ, တဲဝဲဒၣ်. ဖဲသးလဲၤဆၢကတီၢ်ခါဒီး အဝၤဒုးသးတထံၣ်ဘၣ်, တဲသးထံၣ်ဝဲဒၣ်တဂၤလီၤ. အဖိတအိၣ်တဂၤလံ, ကဲ, ပျဲထီၣ်မူ, လဲၤပျၢ်ပျဲမိၤဆိခံတထံၣ်, သုဘၣ်လဲၤခါခါအံၤလီၤ တဲဝဲ, ဘျီခဲန့ၣ်လဲၤဝဲဒၣ်န့ၣ်လီၤ. လဲၤ, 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 လဲၤတုၤဝဲဒၣ်လၢ နီၢ်ပိာ်မုၣ်ဖိအိၣ်တၢ်လီၢ်န့ၣ် မုၢ်ဟါ, မုၢ်ဟါလီၤဒုးတၢ်, လဲၤတုၤလီၤဒုး နီၢ်ပိာ်မုၣ်ဖိဒုးကွၢ်လီၤဒုးသ့ၣ်ညါဝဲဒီး အပျဲၢ်ဘၣ်ဃးလၢ အပျဲၢ်ထီၣ်မူခံဂၤန့ၣ်နီၤ. ပျဲၢ်ထီၣ်မူခံဂၤလီၤဒုးတၢ် လဲၤတဲဝဲမ့ၢ်ဘၣ် နီၢ်ပၤမုၣ်ဖိ လၢကိးမုၢ်ခီၣ်ထံးခါန့ၣ် နပၢ်မၢဝဲဒၣ်ယမၤသံနၤ, ဒီးယမၤသံနၤဒီးယသးတတိၤယဲၢ်ဘၣ်, ဒီးယမၢဝဲဒၣ်လၢနဟးဒီးတၢ်တဘၣ်ဘၣ်လၢ မိၤဆိတဂၤအံၤတၢ်, မိၤဆိတဂၤအံၤဒုးဘၣ်မၤသံက့ၤလၢညါဒီး တဲဝဲဒၣ် နီၢ်ပၤမုၣ်ဖိတဲအီၤမၤသံတဂ့ၤ, တၢ်ဒီးတၢ်သံန့ၣ်နမၤဘၣ်ညီ, လၢတၢ်မူဃီန့ၣ် နမၤဘၣ်ကီ. တဲဝဲဒၣ်ခဲအံၤ ဘၣ်ဃးဒီးလၢနပၢ်န့ၣ်မၢဝဲဒၣ်နက့ၤလၢအအိၣ် တဲဝဲဒၣ်, နၢ်ဟူဝဲဒၣ်လၢနဖိတအိၣ်တဂၤလံ, ဒီးနသူၣ်ကညီၤသးကညီၤဝဲနၤဒီး အဝဲမၢဝဲဒၣ်နက့ၤလၢအအိၣ် သးတက့ၤဘၣ်, တဲဝဲဒၣ်သးဖိအိၣ်သးဝၤအိၣ်လံ သးတက့ၤဘၣ်. သးတကိးမုၢ်ခီၣ်ထံးခါန့ၣ် သးတဲဝဲဒၣ်လၢ သးအိၣ်ဒီးသးဝၤဒုး သးကဘၣ်န့ၢ်ဘၣ်ကးသးဒီးသးဝၤ, သးတန့ၢ်သးတကးသးဒီးသးမိၢ်သးပၢ်ဘၣ်, သးတဲန့ၣ်လီၤ သးမၤဒ်န့ၣ်လီၤ, တဲဝဲ ဘျီန့ၣ်တၢ် မ့ၢ်ဘၣ်တဲဒ်သိးဒီးမိၤဆိဒီး ထီၣ်မူခံဂၤန့ၣ် တဲမၤဘၣ် နီၢ်ပၤမုၣ်ဖိ တၢ်မ့ၢ်အိၣ်ဒီးနဝၤလံဘျီဒီး နဘၣ်အိၣ်ဒီးနဝၤ, အနာ်က့ၤဒီးဝၤ ဘီၣ်က့ၤဒီးဝၤလီၤ. ခီဒီးအဝၤန့ၣ်ဒ်တတဲတၢ်နီတထံၣ်ဘၣ် ကနၣ်ဝဲဒီးပှၤတဲတၢ်န့ၣ် ဘျီညါကဲန့ၣ် ဝဲတဲဝဲဒၣ်တမ့ၢ်ဘၣ် ဖိခွါမၢ ဒီးနပၢ်မၢနက့ၤဒီး ပၢ်မၢနက့ၤဒီးက့ၤအိၣ်ဒီးန့ၣ်ဒီး တနၢ်မ့ၢ်က့ၤဒ်မ့ၢ် ဒ်သိးနတဲန့ၣ် နအိၣ်ကးအိၣ်တ့ၢ်ဒီးနဝၤဒ်မ့ၢ် ဒီးတၢ်လၢနဝၤဃီဒီးတမ့ၢ်လၢတၢ်အိၣ်တၢ်ယၢၤဒီးက့ဘၣ်, ကွၢ်ကံၢ်ကွၢ်ကးဒီးကန့ၣ်တကၠိၣ်က့ အါ အိၣ်ဂ့ၤတအိၣ်ဂ့ၤ သးဝၤလီၤ တဲဝဲ တဘၣ်မၢသးဘၣ်, နအဲၣ်ဒိးလီၤဖးဒီးသးန့ၣ်ဧါ, စီၤပၤဖိဘုၣ်န့ၣ် တၢ်ကးဝဲန့ၣ် တမ့ၢ်ဘၣ်, ဖိခွါမၢ သးတအဲၣ်လီၤဖးဒီးနၤဘၣ် တဲဝဲဒၣ်, သးသးအုးလၢနကက့ၤခီက့မး, တမ့ၢ်အိၣ်ဒီးသးဒီးက့ၤတဲ ကန့ၣ်လီၤ, နီၢ်သဒါဧၢ တဲဝဲဒၣ်, ဒ်သိးဒီးနပၢ်မၢဝၤဘျီဒီး တၢ်ပဝဲဒီးပဘၣ်ဟဲ ပတဟဲဘၣ်ဒီးပအိၣ်တသ့ဘၣ်. ဒီးတဲဝဲဘၣ်နီတမံၤဘၣ် က့ၤတဲဘၣ်သးပၢ်န့ၣ် သးအိၣ်ကၢအံၤ သးအိၣ်ကအံၤလီၤ. တဘၣ်ဆိကမိၣ် တဘၣ်ဆိကမး တဘၣ်သူၣ်ဖှီၣ် တဘၣ်သးယၢ်တဂ့ၤ. တၢ်ဝဲဒီးသးတအိၣ်ဒီးနၤဘၣ် က့ၤတဲအီၤ သးအိၣ်ဒီးသးဝၤ တၢ်သးတဲပာ်လၢခီၣ်ထံးခါလဲၣ်ဒီး သးမ့ၢ်န့ၢ်သးဝၤဒီး သးအိၣ်ဒီးသးဝၤ ဘီၣ်က့ၤနးက့ၤ သးအိၣ်ဒီးသးဝၤ ဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤ, ဖိၣ်ဃဲကၠီပှၢ်ပူၤနီၤ, ဖိၣ်ဃဲကၠီပှၢ်ပူၤဒီးနီၢ်ပၤမုၣ်ဖိ, ဖိၣ်ဃဲကၠီပှၢ်ပူၤဒီးနီၢ်ပၤမုၣ်ဖိဒီး ပကပာ်မတိၢ်ဒီးဖဲတကဲးနီၤ, ဘၣ်ဃးလၢအကူာ်ခံနီၤ တၢ်တကိးဒီး အကူာ်ခံတကိးဒီး နီၣ်ဂံၢ်ခံတကိး နီၣ်ဂံၢ်ခံဒီး ပကလဲၤဒီးလၢ ခဲကီၢ်တတီၤဒီးနီၣ်ဂံၢ်သၢနီၤ, န့ၣ်အပျဲၢ်ဘၣ်ဃးလၢ အပျဲၢ်ထီၣ်မူခံဂၤန့ၣ်နီၤ, ဒီးအပၢ်ပျဲၢ်မူဆိတဂၤန့ၣ် က့ၤတဲဘၣ်ဝဲဒၣ် စီၤပၤန့ၣ်နီၤ ဘၣ်ဃးဒီးလၢ နဖိမုၣ်သဒါန့ၣ် တဟဲက့ၤဘၣ် တဲဝဲဒၣ်, တဲဝဲဒၣ်န့ၣ် လၢအခီၣ်ထံးခါန့ၣ် သးတဲပာ်ဝံၤလံ, တနၢ်မ့ၢ်က့ၤဒုး သးတက့ၤကဒါလၢၤဘၣ်, သးတဲပာ်ဝံၤလံ, ကလဲၣ်န့ၣ် သးတၢ်တဲန့ၣ် တဲဝဲဒၣ်လၢ သးတဲပာ်ခီၣ်ထံးခါန့ၣ် တုၤမ့ၢ်လၢသးန့ၢ်ဖိသးန့ၢ်ဝၤဘျီန့ၣ် သးကဘၣ်တန့ၢ် သးကဘၣ်ကးဒီးဖိဒီးဝၤလီၤ. သးတန့ၢ်သးကးဒီး သးမိၢ်သးပၢ်ဒီး သးတန့ၢ်သးတကးသးဒ်တသ့လၢၤဘၣ်. သးတဲပာ်ဝဲဒၣ်လၢညါညါလံဒီးတဲဝဲဒၣ် သးမ့ၢ်က့ၤတန့ၢ် သးမ့ၢ်က့ၤကးဒီး သးမိၢ်သးပၢ်န့ၣ် ဒ်သိးလၢသးတၢ်ပိာ်သးတၢ်တဲ ဒီးသးကစၢ်န့ၣ် အတဘၣ်လိာ်သးဘၣ် တဲဝဲဒၣ်. တနၢ်မ့ၢ်က့ၤဒုးတလိၣ်ဆိကမိၣ်နီတမံၤဘၣ်. တၢ်အဝဲဒ်သိးဒီး အပျဲၢ်မိၤဆိဒီးအပျဲၢ်မိၤစံမါယၢ်န့ၣ် က့ၤတဲဝဲဒၣ်စီၤပၤန့ၣ် တဘၣ်ဆိကမိၣ်ကမၣ်သးနီတမံၤဘၣ် တဲဝဲဒၣ် သးတက့ၤဘၣ်. ဖှီၣ်ဂ့ၤနးဂ့ၤ ဘီၣ်ဂ့ၤညီဂ့ၤဒီးသးကအိၣ် ဒီးသးဝၤဖိၣ်ဃဲဖဲအံၤလီၤ တဲဝဲဒၣ်. တဘျီညါခဲန့ၣ်တၢ် စီၤပၤန့ၣ်ပှၢ်ပှံထီၣ်လံ, စီၤပၤန့ၣ်ပှံထီၣ်လီၤဒီး ဖဲပှံထီၣ်တၢ်ဘၢၣ်စၢၤန့ၣ်နီၤ ဝဲမၢလီၤဝဲဒၣ်ကဲ ဘၣ်ဃးလၢ သးမါန့ၣ် လဲၤမၤသံကွံာ် တဲဝဲဒၣ်, သးဖိမုၣ်န့ၣ် ဟဲက့ၤကၠီၤန့ၢ်က့ၤသး တဲဝဲဒၣ်. တကးဘၣ်မဲာ်ညါန့ၣ် ဘၣ်ဃးလၢ သးဖိမုၣ်အဖိဘၣ်ဃးလၢသးမၤဖိၣ်ဃဲအသွံၣ်အထံ မၤသံကွံာ် တဲဝဲဒၣ်. မၤသံကွံာ်, သးတလိၣ်ဘၣ်အသွံၣ်အမျိုးဘၣ် ဘၣ်ဃးလၢပှၤမံၤလၢဖိၣ်ဃဲန့ၣ်, သးတလိၣ်ဘၣ်အသွံၣ်အမျိုးအသွံၣ်အထံဘၣ် တဲဝဲဒၣ်. အအံၤအန့ၣ်မးအဝၤလၢဖိၣ်ဃဲန့ၣ် နတဲဒီးအဖိတဂၤန့ၣ်, ခါအံၤဖးဒိၣ်ဒီးလံ ဟးသ့ဒီးမိၢ်မိၢ်နီၢ်နီၢ်တဲထီၣ်သ့ဒီးလံဧါ. တၢ်ဟးသ့မိၢ်မိၢ်နီၢ်နီၢ်တဲထီၣ်သ့လံ တဲဝဲဒၣ်အဖိခွါတဂၤန့ၣ်. အခါအံၤန့ၣ် ယကွၢ်လၢအပိၢ်စၢ်န့ၣ် ဒ်သိးဒီးအဒၢဒီးလံ အသ့ၣ်ညါဘၣ် တၢ်မ့ၢ်သးဒုးပတကးဒုးတကးဘၣ်တဲ, ယကွၢ်လၢတၢ်အိၣ်ထီၣ်အိၣ်လီၤန့ၣ် ဒ်သိးလၢကဒၢဘၣ်ဒီးသးဒီးလံ. ဒ်သိးဒီးစီၤပၤန့ၣ် အပျဲၢ်က့ၤတဲဝဲဒ်န့ၣ် ပှၤဝဲလီၤညါခဲန့ၣ် ဝဲသးပှံၢ်ထီၣ်မးပှံၢ်ထီၣ်နၤ, ကဲ ပျဲၢ်သ့ၣ်ဘီၣ်သ့ၣ်တဲဝဲ ဘၣ်ဃးလၢ ဘၣ်ဃးဒီးလၢသးဖိမုၣ်န့ၣ် လဲၤဖီၣ်န့ၢ်က့ၤသးတထံၣ်, တဲဝဲဒၣ် လဲၤဖီၣ်န့ၢ်က့ၤသးဘၣ်ဃးဒီးလၢဖိၣ်ဃဲန့ၣ် မၤသံကွံာ် တဲဝဲဒၣ်. ပှၤတုၤမ့ၢ်လၢစီၤပၤန့ၣ် တၢ်ကလုၢ်လီၤယါန့ၣ်ဘျီဒုး, ပှၤဒ်သိးဒီးမိၢ်ကံမါယၤဒီးမိၢ်ဆိတကျးန့ၣ်ဒီး တၢ်ကိၢ်တၢ်ဂီၤထီၣ်ဝဲန့ၣ်နီၤ, တၢ်ပှၤအိၣ်ဒီးပှၤအိၣ်ဒၣ်ဝဲနီၤ, ပှၤဆိဒီးပှၤဆိဒၣ်ဝဲနီၤ. ပှၤဝဲမၢကိၢ်မၢဂီၤ ပှၤလဲၤမၤသံဒီးဖိၣ်ဃဲနီၤ. တဘျီန့ၣ် ဖိၣ်ဃဲအီၤဒုးတသ့ၣ်ခီတသ့ၣ်ညါဘၣ်နီၤ, ပာ်မုၣ်ဖိအီၤဒုးတသ့ၣ်ခီသ့ၣ်ညါဘၣ်နီၤ. ပှၤဒ်သိးဒီး အပျဲၢ်မိၢ်ဆိဒီးအပျဲၢ် ဒ်သိးဒီးအပျဲၢ်ထီၣ်မူခံဂၤန့ၣ် တဲဝဲဒၣ်, ဒီးအပျဲၢ်မိၢ်ဆိန့ၣ် ပှၤတဲလိာ်သး တၢ် မိၢ်ဆိဧၢ, မိၢ်ဆိဧၢ လိၣ်လၢနၤလီၤ. တဲဒၣ်တၢ်ပှၤအိၣ်ဒီးပှၤအိၣ်ဒၣ်ဝဲ, နဘၣ်က့ၤတဲဟူ နဘၣ်က့ၤတဲသး, အအံၤန့ၣ် တၢ်ကိၢ်တၢ်ဂီၤထီၣ် ပှၤကညီဒီတဂၤညါ နကမၤသံနဆိကမိၣ်ဘၣ်ဒ်လဲၣ် တဲဝဲ. ပှၤမ့ၢ်နထီၣ်မူနၤ တဲဝဲတဲန့ၣ်ဖးဘၣ်ညါခဲနၤ, နီၢ်နီၢ်ဒုးလိၣ်လၢသး, အအံၤဒုးဒ်သိးဒီး နီၢ်ပာ်မုၣ်ဖိဒီးအဝၤန့ၣ် ဒ်သိးဒီးတလီၤဖးဘၣ်ဘၣ်န့ၣ်, ပကဘၣ်လဲၤဟ့ၣ်ကူၣ်ဘၣ်လဲၤဟ့ၣ်ကၢ်က့ၤအီၤလီၤ. အံၤအပျဲၢ်ရဲၣ်န့ၣ် ကဟးထီၣ်န့ၣ် လၢကမၤသံတၢ်ကမၤဒၢၣ်တၢ်ကမၤလီၢ်လဲၣ်လဲၣ်လီၤ. မ့မ့ၢ်နၤဒီးယၤသၢဂၤအံၤဒုး ပဝဲဒုး ပကဘၣ်စံၣ်ပလဲၣ်လီၤ. တဲပမ့ၢ်တစံၣ်ပလဲၣ်ဘၣ်ဒုး ပဝဲသၢဂၤဒုး ပှၤကမၢပှၤဒုး အခိၣ်ထံးလီၤ. တဲဒ်သိးဒီးပထံၣ်နီၣ်ပှၤတၢ်လီၢ် ပထံၣ်နီၣ်ပှၤတၢ်ကျဲယၤဒုး ပှၤကမၢပှၤဆိလီၤ တဲဝဲ ပှၤဘၣ်ဟဲဆိလီၤ. ဘျီညါခဲန့ၣ်တၢ် သၢဂၤန့ၣ် တဲသကိးတၢ်တပျၢ်ဖိလီၤဒုးတၢ် ကဘၣ်လဲၤတဲဘၣ်နီၢ်ပာ်မုၣ်ဖိ တဲဝဲ, မ့ၢ်တတဲဘၣ်ဘၣ်ဒုးတသ့ဘၣ်. ဘျီညါခဲန့ၣ်ဝဲလဲၤတဲဘၣ်ဝဲဒၣ်န့ၣ်နီၤ. လဲၤတဲဘၣ်ဘျီဒုးတၢ် လဲၤတဲဘၣ်န့ၣ်ပၢၢ်လၢ ဖးဖီမုၢ်တကွၢ်မုၢ်န့ၣ် အဝဲလဲၤတုၤနီၤ. အဝဲလဲၤကိးနီၢ်ပာ်မုၣ်ဖိ, နီၢ်ပာ်မုၣ်ဖိ နီၢ်ပာ်မုၣ်ဖိ ကနကိးဆၢဧၢ ဘၣ်လီၤ ပျဲၢ်မိၢ်ဆိ အအံၤ ယကဟဲတဲဘၣ်နတၢ်တမံၤ တဲဝဲဒၣ်, နီၢ်နီၢ်ဒုးအခီၣ်ထံးခီၣ်ဘိဒုးလိၣ်ဝဲလၢသးကဲခဲ, နီၢ်နီၢ်ဒုးတၢ်ထးခိၣ်တရူးတနဲၣ်ဘၣ်အံၤသၢ တဲဝဲဒၣ်. တၢ်လၢနထးခိၣ်တဲန့ၣ် နခီၣ်ဘၣ်လဲၣ်, ပှၤသးပှၢ်တဲဝဲဒၣ်ဒုးမ့ၢ်တကဲခဲလီၤ တဲဝဲဒၣ်. နီၢ်နီၢ်ဒုးသးမ့ၢ်တတဲဘၣ်ဒီး တဘၣ်ပ့ၤပိာ်သးတမီၢ်အံၤဘၣ်. ဒီးအဘၣ်မနုၤလီၤပျဲၢ်မိၢ်ဆိ, တဲဝဲဘၣ်ပ့ၤပိာ်ဒီးနၤတဘၢဘၢန့ၣ် နတဲပျးသးက့မး နတလိၣ်ကးဘၣ် ယကဘၣ်တဲနၤဒၣ်တၢ်လီၤ, တဲဝဲဒၣ်. ဘၣ်ဃးဒီးလၢတၢ်လီၢ်တကျါအံၤ, တဲဝဲဒၣ် ခါဒုးနအိၣ်တသ့နအိၣ်တဘၣ်လၢၤဘၣ်. နပၢ်ဒုးမၢလီၤဝဲဒၣ်ပှၤ, မၢပှၤဟဲမၤသံဝဲဒၣ်နဝၤန့ၣ် တဲဝဲဒၣ်. နဝၤဒီးနဖိန့ၣ် မၢမၤသံဝဲခဲလၢာ်, ဘၣ်ဃးဒီးလၢနၤတဂၤန့ၣ်, ဘၣ်ဃးဒီးလၢနၤတဂၤန့ၣ် ကမၢဝဲဒၣ်နက့ၤအိၣ်က့ၤဒီးလၢဝ့ၢ်ပူၤတဲဒၣ်. မ့မ့ၢ်လၢနမ့ၢ်ဒၢဒီးဘၣ်ဆၣ်နာ်က့န့ၣ်, နက့ၤမ့ၢ်တုၤလၢဝ့ၢ်ပူၤန့ၣ်, ပှၤကမၢဝဲဒၣ် ပှၤကမၢဝဲဒၣ်သရၣ်တမါဖှဲးထုးထီၣ်ဘျီဒီး, ပှၤကမၤသံက့ၤနဖိလၢနဖၢအိၣ်တဂၤန့ၣ်လီၤ. အတၢ်ကလုၢ်န့ၣ်လီၤဝဲဒၣ်ယၤန့ၣ် တဲဝဲဒၣ် ခဲအံၤန့ၣ် ပဝဲဒၣ်ဟီဒုး ဒ်သိးလၢနကသ့ၣ်ညါတၢ်ဆၢတၢ်တလီန့ၣ် ပကဟဲတဲဘၣ်ဆိနၤမး. နီၢ်နီၢ်ဒီးအခိၣ်သ့ၣ်ဝဲန့ၣ်သး, သးမ့ၢ်တဟဲတဲဘၣ်နၤဘၣ်ဒီး တဂ့ၤန့ၣ်လၢသးဂီၢ်ဘၣ်. အအံၤဒုးသးဝဲန့ၣ်ဒီး နပျဲၢ်ထီၣ်မူခံဂၤအံၤ ကဘၣ်တူၢ်ပလဲၤသးလီၤ. တမ့ၢ်တတူၢ်ပလဲၤသးဘၣ်ဒီး ကကဲထီၣ်တၢ်ကိၢ်တၢ်ဂီၤလၢပဖီခိၣ်လီၤ. ခါဒုးအခိၣ်ထံလီၤ ပကဘၣ်ဟဲဒီး တၢ်ပထံၣ်နီၣ်နတၢ်လီၢ်နတၢ်ကျဲဒီး ပကဘၣ်ဟဲဆိ တဘျီန့ၣ်ဒုး ပှၤမၤတဘၣ်ဘၣ်, တုၤမ့ၢ်လၢ အဝဲတဲဘၣ်ဝဲဒၣ်နီၢ်ပၤမုၣ်ဖိဝံၤဘျီဒီး နီၢ်ပၤမုၣ်ဖိ မၤတဘၣ်ဘၣ်, တဲဝဲဒၣ်ခါဒုးသုတၢ်ကိၢ်တၢ်ဂီၤဒုးထီၣ်လံ, ယဲတဲပျီဘၣ်သုယါန့ၣ်လီၤ. ခါဒုးသုဘၣ်သုးထီၣ်သုလီၢ်သုကျဲ, သုမ့ၢ်အိၣ်ယံာ်ယံာ်ဒုးတပ့ၢ်ဘၣ်. ယဲဒုးယတဲဘၣ်နၤဒုးဝံၤလံ, ယမူဒါဒုးဝံၤလံ, နီၢ်နီၢ်ဒုးလိၣ်လၢယၤလီၤ တဲဝဲဒၣ်. ယၤဒုးယကတၢၢ်လီၤ, ယတက့ၤအိၣ်ဒီးနပၢ်လၢၤဘၣ်, တဲဝဲ ယကက့ၤအိၣ်က့ၤလၢ ယကဟးအိၣ်က့ၤလၢပှၢ်ဝဲယဲလီၤ. ဘၣ်ဃးထီၣ်မူခံဂၤဒီး မိၤဆိတဂၤန့ၣ် ပျဲလီၤသီၣ်ခံထီၣ်လၢပှၢ်ဝဲယဲလီၤ တဲဝဲဒၣ်. ဝံထီၣ်ဝဲဒၣ်ဒီးဘျုးဘ့ၣ်ဘ့ၣ်သးန့ၣ် နီၢ်ပၤမုၣ်ဖိန့ၣ်တဲအီၤ, မ့ၢ်ဘၣ် ပျဲမိၤဆိ, ပျဲမိၤဆိ ဒီးပျဲထီၣ်မူ အခဲအံၤန့ၣ် ဘၣ်ဃးသးပၢ်န့ၣ် တၢ်ဟးထီၣ်ဆံးဆံးမီၢ်လဲၣ်, ဆံးယံာ်ဆံးမီၢ်လဲၣ်ဒုးတသ့ၣ်ညါဘၣ် တဲဝဲဒၣ်. ခါဒုးကတဲာ်ကတီၤသးလံ, တၢ်မၢဆိပှၤလီၤ, တမ့ၢ်တၢ်တုၤလၢပစံၣ်ဖျိးလီၤဒုး မ့ၢ်က့ၤမၢက့ၤမတၤတဂၤမတၤတဂၤဒုးတသ့ၣ်ညါဘၣ် တဲဝဲဒၣ် ဘၣ်အိၣ်လၢတၢ်ပျီၢ်တၢ်မဒီ ဘျီန့ၣ်ကဲ ပျဲမိၤဆိ ပျဲထီၣ်မူ သုကပျီတၢ်လီၢ်န့ၣ်ကဲ ပျီတဲဝဲ ယီၢ်ပာ်ဘုသးဘုဘ့ၣ်ဒီဒူၣ်, ပှၤပျဲမိၤဆိအီၤဒုး လိဃ့လိဃါတချုးဘၣ် ယီၢ်မးယီၢ်, သၢဂၤန့ၣ် ယီၢ်မးယီၢ် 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 ဒီဒီနံၤ ဒီဒီနၤနၤ, တနံၤန့ၣ်တနၤန့ၣ် ယီၢ်ပှၤန့ၢ်ယီၢ်တဘျုးပိာ်ယီၢ်ခဲက့နၤ တဲဝဲ ဘျီယၤန့ၢ်တဘျုးပိာ်ယၤခဲဘျီန့ၣ် န့ၢ်ဘျုးဘျုးပိာ်လီၤဒီး ပှၤမိၤဆိန့ၣ်ဝံထီၣ်က့လီၤနီၤ, မိၤဆိန့ၣ်ဝံထီၣ် ဝံထီၣ် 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 ပှၤပျဲဝဲခံဂၤဝံထီၣ်ဒီး ဝံထီၣ် ဝံထီၣ် ဝံထီၣ်ပာ်လၢ လ့ကိပူၤ မတၤကိပူၤ ပူၤပိ ပူၤပိန့ၣ်ဒီး ဘုဘ့ၣ်မတၤန့ၣ် ဝဲယူၤလူၤပာ်ခူသူၣ်ဝဲက့လီၤနီၤ. ဝဲကသ့ၣ်ညါဝဲတီတီဒီး တၢ်ပၢ်ဒုးဟဲမ့ၢ်တုၤလၢအဒဲဒုး ကမၤဂူာ်မၤဂီၤတၢ်ဒီး ဘျီညါခဲန့ၣ်တၢ် ဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤကီ ဘၣ်ဃးလၢပှၢ်ပူၤဒီး ဝဲဟးဘၣ်လၢာ်ဘျဲးဘျဲးလၢာ်ဘျီဘျီအံၤလီၤဒီး တဘျီန့ၣ်ဖဲအတၢ်လီၢ်တၢ်ကျဲန့ၣ် တဲဒၣ်ပှၢ်ဝဲ ဒ်သိးဒီးသံၣ်ပူၤပျီပူၤန့ၣ် အိၣ်ဝဲဒၣ်ဒီး လ့ပူၤအိၣ်တဆူ တဲဝဲဒၣ် လ့ပူၤတဆူန့ၣ် ဖးယီၢ်ညါခဲ တဲဝဲဒၣ်. ဘျီခဲဒီးပှၢ် အဝဲတၢ်ဃုထၢလၢဂၤဒိၣ်အမါအီၤဒုး ဒ်သိးဒီးဟုဖၢဆါ အဒၢ ဟုဖၢဒုးတဆါဒိၣ်ဘၣ်နီၤ ဒၢပှၢ်ထီၣ်အလါဘၣ်လီၤဒ်နီၤ အဝဲလဲၤလီၤကဲလီၤဝဲဒၣ်ပျံၤန့ၣ်နီၤ ကဲလီၤဝဲဒၣ်ပျံၤန့ၣ် ပာ်မါလၢ လ့ပူၤန့ၣ်နီၤ လ့ပူၤန့ၣ်မုာ်မး တဲလ့ပူၤတဆူန့ၣ် အိၣ်ခုၣ်ကၠီကလါနီၤ ပှၢ်တဘျီညါခဲန့ၣ်ဒၣ် လဲၤပာ်လီၤ လဲၤမၢဝဲဒၣ်အမါလဲၤအိၣ်ပၠးမး အိၣ်ပၠးတပှၢ် အိၣ်ပၠးမုာ်မး အမါတဲအိၣ်မုာ် မ့ၢ်ဘၣ်ဃးလၢတၢ်ကိၢ်တၢ်ဂီၤတၢ် မုၢ်နံၤမုၢ်သီဒီး မ့ၢ်ဘၣ်အိၣ်ဒီးပအိၣ်လီၤ မုာ်ဂ့ၤတမုာ်ဂ့ၤဒီးပဘၣ်အိၣ်လီၤ တဘျီန့ၣ်တၢ် ပအိၣ်ကနၣ် အိၣ်ကနၣ်က့ၤဝဲ အိၣ်က့ၤလၢဒဲနဘူး ပူၤထံၣ်ပူၤထံၣ်အိၣ်ဝဲလၢပှၢ်ခိၣ်ပှၢ်ပူၤ အိၣ်လၢသံၣ်ခိၣ်သံၣ်ဃၢၤယါန့ၣ် ပှၢ် ယံာ်ထီၣ်ယံာ်ထီၣ်ထီၣ်ဖျဲးလၢတနွံဘျီဒီးတဲဝဲဒၣ် ပှၢ်ထီၣ်ဖျဲးလၢတနွံတနွံဘျဲၣ်ဘျီဒီး ပှၢ်ဒ်သိးဒီး အဝဲန့ၣ်ပှၤဟဲသီၣ်လံ လၢအဒဲန့ၣ်နီၤ, ဒ်သိးအမါတဂီၢ်ဒီးဝဲပာ်ဝဲဒၣ်လၢ တၢ်ဃၢၤန့ၣ်နီၤ, တပာ်လၢလ့ဝံၤဒံးဘၣ်, ပာ်လၢတၢ်ဃၢၤလၢနီၤ, ပှၤဟဲဃုဘၣ်ဝဲအဒဲလီၤဒံးတၢ်, ပှၤဟဲကွၢ်ဝဲဒၣ်ဒဲလီၤဒုး ဒ်သိးဒီး စီၤပၤပျဲၢ်ဟဲထံၣ်ဝဲဒၣ်ဘဲလီၤဒဲလီၤဒံးတၢ်, ပှၤမၤဂူပှၤမၤဂီၤဝဲဒၣ်အတၢ်န့ၣ်နီၤ, ပှၤမၤဂူပှၤမၤဂီၤဝဲဒၣ်အတၢ်န့ၣ်တၢ် ဖိၣ်ဃဲကၠီပှၢ်ပူၤန့ၣ် ကွၢ်ဝဲဒၣ်န့ၣ်နီၤ, တကွၢ်နာ်က့ၤ သုက့ၤတဲဝဲဒုးက့ၤတဲဝဲတဘူၣ်ဘၣ်, တၢ်စီၤပၤပျဲၢ်န့ၣ်နီၤ, မၤဒၣ်ဝဲ, ဖိၣ်ဃဲကၠီပှၢ်ပူၤဆိကမိၣ်ဝဲနီၤ, မၤဒၣ်ဝဲ, စီၤပၤပျဲၢ်တရွဲၣ်အံၤဒုး တၢ်အံၤဒုးသးကဘၣ်ပာ်ယၤဒီး ဘၣ်ဃးလၢဖိၣ်ဃဲကၠီပှၢ်ပူၤန့ၣ်, ဖိၣ်ဃဲသနာ်က့တဲဝဲ ဘၣ်ဃးလၢတၢ်ကူၣ်တၢ်သ့ဒုးအိၣ်ဂၤမံၤဂၤမံၤနီၤ, ပှၤကညီပမ့ၢ်တနီၤနီၤဒုးပာ်ရၢလိာ်သးပာ်ဆံးလိာ်သးနီၤ, ပှၤကညီပှၤဖှီၣ်ဖိယာ်ဖိမ့ၢ်ဂ့ၤဂ့ၤနီၤ, ပှၤဖိၣ်ဃဲဆၢခိၣ်မ့ၢ်ဂ့ၤဂ့ၤ, အတၢ်ကူၣ်တၢ်ကစၢ်န့ၣ် တအိၣ်ဘၣ်ဃးန့ၣ်တမ့ၢ်ဘၣ် ကဘၣ်အိၣ်တမံၤတမံၤ တသ့လံာ်တသ့လဲၢ်ဘၣ်နာ်က့န့ၣ် အတၢ်ကူၣ်တၢ်ကစၢ်လၢ အတၢ်ဆိကမိၣ်ပူၤန့ၣ် အိၣ်တဂၤတမံၤန့ၣ်ကဘၣ်အိၣ်, ဖိၣ်ဃဲကၠီၤပှၢ်ပူၤကွၢ်ဒီး ပှၤသရွဲၣ်ဒုး ဟဲတီၢ်သံဟဲတီၢ်ဆါယၤတဘၢဘၢဒီး နာ်ခဲန့ၣ် ဖိၣ်ဃဲကၠီၤပှၢ်ပူၤန့ၣ် ဝဲကျီန့ၢ်ဝဲဒၣ်ဝၣ်န့ၣ် တကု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 န့ၣ်နီၤ တကုတကုတကုန့ၣ်သး ဝဲထ့ဝဲဒၣ်န့ၣ်နီၤ. ဝဲထ့ဝဲဒၣ်န့ၣ် ဒ်သိးဒီးအခိၣ်ကၠူခံကၠူ ခိၣ်ကၠူခံကၠူန့ၣ် ဝဲဘံဝဲဒၣ်န့ၣ်နီၤ. ဝဲဘံဝဲဒၣ်န့ၣ် ခိၣ်ကၠူခံကၠူ ဝဲကွဲးလီၤလၢန့ၣ် အတၢ်ဆဲးထီၣ်သး ကွဲးလီၤတၢ်ဆဲးထီၣ်သးန့ၣ် အမၤသးအကနၣ်န့ၣ် ဒိးသးယၢ်ပာ်ယၢ်ပာ်ယဲလီၤနီၤ. ဒိးသးယၢ်ပာ်ယၢ်ပာ်နီၤ ဝဲကွဲးလီၤကွဲးလီၤကွဲးလီၤ ဝဲဝးဝးဝဲဒၣ် အဃိာ်ဃၢၤအကျဲပူၤန့ၣ် ကွဲးလီၤဒ်သိးဒီး ပှၤဆဲးမၢပတီၢ်ယဲလီၤတၢ်န့ၣ် ဘျီခဲန့ၣ် ဖဲကျဲဖဲကျဲဖဲကျဲန့ၣ် ဝဲဆဲးဝဲဒၣ်ထူန့ၣ်နီၤ. ထူလၢထူမ့ၢ်လၢထူယုၢ် ထူထိၣ်မ့ၢ်ဘၣ်နီၤ ထူပှၤကညီဝဲန့ၣ် အဝဲဆဲးတီၢ်ဝဲဒၣ်ကနီၤ မ့ၢ်ဆဲးတီၢ်လီၤတံၢ်တၢ်ဘၣ်နီၤ အဝဲဆဲးတီၢ်ဝဲဒၣ် အမ့ၢ်လဲၤတူၢ်ဘၣ်အဘျုးန့ၣ် အဝဲတီၢ်တီၢ်ဒ်န့ၣ် ဘၣ်တဂၤခံဂၤသၢဂၤဒ်နီၤ. ဘျီန့ၣ် အဝဲဟးဆဲးစီၤဝဲဒၣ်န့ၣ် ပူတိပူတိပူလိၣ်ပူလိၣ်န့ၣ် ဆဲးပၠးဒီးဝၣ်ခီနီၤ. ဆဲးပၠးဒီးဝၣ်ခီ ဝဲဆဲးပၠးဒီးနီၣ်တီၢ် ဝဲမၤပၠးဒီးတၢ်ရ့းကျါန့ၣ်နီၤ. ဒ်သိးဝဲဘံန့ၢ်ဝဲဝၣ်ခိၣ်ကၠူကျါန့ၣ်နီၤ. ဝဲကွဲးလီၤဒီး မ့ၢ်လီၤလၢန့ၢ်ပၤဒီးကနၣ်ဒိးသး လီၤန့ၢ်ပၤကနၣ်ဒိးသးလီၤနီၤ. ဘျီန့ၣ်ဝဲတ့ကွံာ်လီၤ တ့ကွံာ်လီၤ တ့ကွံာ်လီၤဒီး ဝဲကွၢ်ခိၣ်ကွၢ်ဃၢၤမးမးလီၤ. ကွၢ်ခိၣ်ကွၢ်ဃၢၤမးမးလီၤ ဘျီန့ၣ် ပှၢ်ပှၤထံၣ်အီၤဘျီန့ၣ် တၢ်ဟ့ၣ်ဃာ်တဲလၢလၢလၢဝဲလူန့ၣ် ဘျီန့ၣ်ပှၤလူၤခးနီၤ လူၤခး ကလူၤခးဝဲကယံာ်လီၤကဘၣ်ဒီး မၢရံးခါန့ၣ်တဂၤ ယဘၣ်လီၤစှၤ လီၤစှၤ လီၤစှၤ ပှၢ် ဘျီခဲန့ၣ် ဖိၣ်ဃဲကၠီပှၢ်ပူၤန့ၣ် စ့ၢ်လံ, ပှၤလူၤတပှၢ်လီၤ သ့ၣ်ညါခဲဒုး ပှၢ်ပှၤဘၣ်လီၤစှၤန့ၣ် ပှၤသးပှၢ်ထီၣ်န့ၣ်နီၤ. ပှၤသးပှၢ်ထီၣ်ဒုး ကဘၣ်လီၤစှၤန့ၣ်ဒုး ပှၤသးပှၢ်ထီၣ်ဒုး ပှၤလူၤမးလူၤ လူၤအခးပှၢ် ပှၤခးန့ၣ်တဲဝဲဒီး ကၠီပာ်လၢညါန့ၣ် ကဘၣ်ဒီးကျိဝၣ်စှၤအံၤလီၤနီၤ တဲပှၤခးဒီးချံၣ်ခးတပျၢ်လဲၤလဲၤအံၤလီၤနီၤ. ပှၤကွံာ်ဆဲးတဘီ တဘၣ်ဘၣ်နီၤ ပှၢ်ဝဲန့ၣ် မ့မ့ၢ်တၢ်မ့ၢ်မံၤဒုး တၢ်သ့တၢ်ဘၣ်လၢအဂီၢ်ဒီး အိၣ်တစဲးတမှဲးယဲနီၤ. ဘျီန့ၣ် ကကွံာ်ဆဲးဒီးအဘီန့ၣ် တဘၣ် တဘၣ်ဘၣ်ဘူးကဘၣ် ဝဲပလဲၤလဲၤပီပူၤနီၤ ကၠီပာ်ပျဲၢ်အီၤဒုး အါအါဂီၢ်ဂီၢ်တၢ်နီၤ. ပှၢ်ဘျီညါခဲန့ၣ် ဝဲစံၣ်ဝဲဒၣ်န့ၣ် က့ၤက့ၤကိၢ်ကိၢ် စံၣ်တရံး စံၣ်တရံး က့ၤစံၣ်ကဒါလၢလီၢ်ခံတပၤ, က့ၤစံၣ်လၢဒါလၢလီၢ်ခံတပၤန့ၣ် ဝဲခးပာ်ဝဲဒီးချံၣ်န့ၣ် ဘျးတဂၤနီၤ. ပှၢ်ကၠီပာ်ပျဲၢ်အီၤဒုး စံၣ်တရံးဒီးလၢန့ၣ်ပၤ, ပှၢ်တပျုၤ တပျုၤ ကၠီပာ်ပျဲၢ်န့ၣ် လၢကတံၢ်ယၤယၤကဘၣ်ဒီး ပှၢ်လၢကယၤန့ၣ် တဲဝဲဘၣ် ဘၣ်ဝဲဒၣ်ဒီး ဖိၣ်ဃဲကၠီပှၢ်ပူၤအမၢဒီး ဝၣ်ခီဒီးထုတီတၢ်ကျါန့ၣ်နီၤ. ပှၢ်သံဒၣ်န့ၣ် ဘၣ်ဒီးအိၣ်ညီလၢ 40 50 လံယၤန့ၣ် တဲဝဲ ပှၢ်ဖိၣ်ဃဲကၠီပှၢ်ဝဲဒုး ပှၢ် စံၣ် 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 အ့ နီၣ်ဘၣ်ဒီးအမါနၤ, ပှၢ်ဝဲစံၣ်တရံးဒၣ်က့ၤစံၣ်ကွၢ်ဝဲဒၣ်အမါန့ၣ် အမါအိၣ်လၢ လ့တကိးန့ၣ် ကဲ ပှၤမုၣ်ပှၢ်ဧၢ ဟးက့ၤလၢမ့ၢ်ချ့ တဲဝဲဒၣ်. တဘျီန့ၣ် ဝဲထိၣ်စဲးလီၤအမါလၢလ့ပူၤန့ၣ် တဲဒၣ်လၢ တၢ်ပာ်နၤဒီးတၢ်အီၣ်တၢ်အီမတၤမုၢ်မုၢ်နီၢ်နီၢ် တဲဝဲဒၣ်အမါန့ၣ်, တၢ်ပာ်နၤဖဲလ့ပူၤအံၤ အိၣ်ဘၣ်စၢၤဖဲလ့ပူၤအံၤ အိၣ်ခိးတၢ်တုၤလၢ သးမ့ၢ်ဟးက့ၤမး တဲဝဲဒၣ်. သးမ့ၢ်ဟးက့ၤမးလၢနအိၣ်မးန့ၣ် သးကထိးထီၣ်က့ၤနၤ မ့မ့ၢ်လၢ သးမ့ၢ်တဟးက့ၤဘၣ်လၢ သးမ့ၢ်တထိးထီၣ်နၤဘၣ်န့ၣ် ဟးထီၣ်ကြီလၢခိခိၣ်တဂ့ၤ တဲဝဲဒၣ်. တဘျီန့ၣ် ဖိၣ်ဃဲကၠီပှၢ်ဝဲန့ၣ် ဝဲစဲးလီၤမါလီၤလၢဝဲတ့လီၤဝဲဒၣ်တပျံၤတဘိန့ၣ်နီၤ. တဘျီန့ၣ် ဖိၣ်ဃဲကၠီပှၢ်ဝဲလီၤဒုး ပှၢ်လူၤအဘီဘိထီၣ်လီၤဒီးဝဲစံၣ်နီၤ. ဝဲစံၣ် တံၢ်တံၢ်တံၢ် စံၣ်ဝ့စံၣ်ဝီၤ စံၣ်ဝ့စံၣ်ဝီၤဘျီဒုးသး ပှၢ် ဒ်သိးဒီးကၠီၤပာ်ပျဲၢ်န့ၣ် လဲၤထံၣ်ဝဲဒၣ်လ့ပူၤတဆူနီၤ. ကွၢ်ကၠူၣ်အီၤဘျီဒုး ဒ်သိးဒီးနီၢ်ပၤမုၣ်ဖိန့ၣ် ဝဲဆိကမိၣ်လၢအဝၤဒီးနီၤ. ဆိကမိၣ်လၢအဝၤလီၤဒုး ကွၢ် မ့ၢ်ယဝၤခီနၤ. အိ ဝဲနီၣ်ဘၣ်တၢ်မ့မ့ၢ်ယဝၤဒီးကဘၣ်ကိးယၤ တၢ်အံၤ ဝဲပြ့ဝဲသးလၢတၢ်ဃၢၤထံးန့ၣ်နီၤ. လီၤပြ့သးလၢတၢ်ဃၢၤထံးလီၤဒုးတၢ် ဃးမုၢ်ဘၣ်ဃးဒီးလၢအပျဲၢ် အပာ်ပျဲၢ်တဒူၣ်န့ၣ်နီၤ, ကၠီၤပာ်ပျဲၢ်တဒူၣ်န့ၣ် ကွၢ်ဝဲတၢ်အံၤမး ပှၤအိၣ်ဘၣ်ဖုးဃးဂၤဃီလ့ပူၤအံၤ, အဝဲကိးလီၤဝဲလၢဟီဒိၣ်ခံဖျၢၣ်သၢဖျၢၣ်န့ၣ် ဘီဘီလၢလ့ပူၤန့ၣ်နီၤ. လၢလ့တဆူဃီဝဲဒၣ်ဒီး ဖိၣ်ဃဲကၠီပှၢ်ပူၤပာ်ဝဲဒၣ်အမါတဆူန့ၣ် ပှၢ်တဲဝဲဒၣ်အမါဒီးအဖိခွါခံဂၤန့ၣ် တၢ်ဘူၣ်ဂ့ၤ ယလီၤတၢ်တဘၣ်ဘၣ်က့ဘၣ်နီၤ, လ့န့ၣ် တဲဝဲဒၣ်အိၣ်ဒၣ်အကၢၢ်ကၢၢ်န့ၣ် တပာ်တစဲးတပာ်စဲးနီၤ, တၢ်တဘၣ်ဃီနီတဂၤက့ဘၣ်နီၤ. ပှၤကနၣ်ဝဲဒၣ်ဒီး တမ့ၢ်အဝၤဘၣ်, မ့မ့ၢ်အဝၤဒီး တမ့ၢ်လၢအကၢလီၤလၢ်ဘၣ်နီၤ. ပှၤမၤခဲန့ၣ် ပှၤလူၤ လူၤ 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 ပှၤကျိခးဒီးချံတပျၢ်န့ၣ် ကျိကျါ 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 ပှၤ ဒ်သိးဖိၣ်ဃဲကၠီပှၢ်ပူၤန့ၣ် စံၣ်ချ့ယနီၤ ပှၤန့ၣ် ပှၤတၢ်အိၣ်လံပှၢ်ပူၤဒီး အိၣ်လံပှၢ်ပူၤ ပှၤကညီအိၣ်ပှၢ်ပူၤတဂၤဒီး အိၣ်လၢဒ်သိး အိၣ်တၢ်ပၢၤခိၣ်တဂၤန့ၣ် အိၣ်တၢ်ပၢၤခိၣ်တဂၤန့ၣ် လဲၤလၢပှၢ်ပူၤန့ၣ် လူၤပှၤပှၢ်ပူၤခံဂၤတချုးဘၣ်. ပှၤကညီဟးလံၤလ့ခိၣ်လ့ကျါန့ၣ် လူၤအခံတချုးထီၣ်ထီၣ်ဘၣ် တဲဝဲဒၣ်. ပမ့ၢ်ဘၣ်တဲဒီးအဒိလၢညါခါန့ၣ်မး လၢပဟးဘၣ်လၢညါန့ၣ် ဘျီခဲန့ၣ်တၢ် ဝဲကွၢ် ကွၢ်ဝဲဒၣ်ပိ စီၤပၤပျဲၢ်တဒူၣ်အိၣ်ဒီဒူၣ်နၤနီၤ ပှၤကလူၤအဘုးတၢ်နၤဝဲဒူၣ် ပှၤဖိၣ်ဃဲကၠီပှၢ်ပူၤန့ၣ် စံၣ်စံၣ်တိဝဲဒၣ်ဒီးဖျၢၣ်ဘီၣ်သိၣ်ပှၢ်သံသဒၢဒီး ဖျၢၣ်ဘီၣ်သိၣ်အဖျၢၣ်သူခံဖးဒိၣ်သဒၢနီၤ ပှၤဝဲစံၣ်ဝဲဒၣ်တၢ်အ့ၣ်ဝဲန့ၣ် စံၣ်ထဲးဝဲဒၣ်န့ၣ် တၢ်အ့ၣ်အီၤလီၤဒီး ပှၤတၢ်အ့ၣ်အီၤလီၤဝဲစံၣ် တလၢဒၣ်လီၤဒီးဝဲလဲၤဘျိၣ်ဝဲဒၣ်လၢကပ့ၤပူၤန့ၣ်နီၤ ပှၤတဘျီညါဖျၢၣ်သဒၢန့ၣ် တၢ်က့ၤထီၣ်ဝဲလၢကၠီလီၤဒီး တၢ်အ့ၣ်အီၤတပၢၢ်လီၤလီၤဒီး တၢ်အ့ၣ်အီၤတပၢၢ်လီၤလီၤဒီးတၢ် ဝဲကွၢ်ဒီးဖျၢၣ်ဒၢဒီး နက့ၤထီၣ်လၢာ်လံမး ပှၤတဒူၣ်ဒုးကဘၣ်ဟဲလူၤယၤဒုးကဘၣ်ဟဲကျဲဖဲအံၤလဲၣ်နၤ ဘျီညါခဲန့ၣ် ပှၤဝဲကၠီၣ်ဒီးဘီတဘ့ၣ်ယဲဒၣ် ဘျီညါခဲန့ၣ် ဝဲအိၣ်ခိးခိးဝဲဒၣ်န့ၣ် ပှၤတဒူၣ်န့ၣ် အိၣ်ဝဲဒ်သိးဒီးဖဲဖျၢၣ်ဒၢဖီလာ်န့ၣ် ဝဲမၤဝဲဒၣ်ဒ်သိးဒီးအခီၣ်လီၢ်အါယဲဒီး အိၣ်ဝဲဃုကွၢ်ဒီးခီၣ်လီၢ်ဖဲအံၤမး ပှၤဃုကွၢ်ဖဲဝဲဃုကွၢ်ခီၣ်လီၢ်အါအါန့ၣ်နီၤ ဘၣ်ဃးလၢ ဖိၣ်ဃဲကၠီပှၢ်ပူၤန့ၣ် ဝဲကွံာ်လီၤတဲာ်ဝဲဒၣ်ဖျၢၣ်ဒၢတဒၢန့ၣ်နီၤ လီၤတဲာ်ဝဲဖဲဂၤ ကိၣ်လိၣ်ကျါန့ၣ် ပှၢ်ဖျၢၣ်အ့ၣ်ဝဲဖဲကျါန့ၣ် ပူမဲာ်ညီနါညီတထံၣ်လၢတၢ်တသ့လၢတၢ်ဘၣ် တဲဝဲဒၣ် တထံၣ်လၢတၢ်တသ့လၢတၢ်လီၤဒုးတၢ် ဖိၣ်ဃဲကၠီပှၢ်ပူၤကွၢ်ဟု ပှၤဒူၣ်တဘျးဒီးဒုး ဖိၣ်ဃဲကၠီပှၢ်ပူၤန့ၣ် စံၣ်ဒီးလံ စံၣ် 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 ပှၢ်ပှၤဒူၣ်န့ၣ်လူၤပှဲၤလီၤနၤ sorry နီၤ ပူၣ်တၢ်ကိးထီၣ် တၢ်တတီၤညါအံၤ ပှၤတၢ်ဘၣ်မုာ်တၢ်ကိးတပှၢ်နီၤ ကလုၢ်ဒုးတဘၣ်လီၢ်ဘၣ်နီၤ ကလုၢ်တမုာ်ဘၣ် ဝံသးစူၤလီၤနီၤ တၢ်အိၣ်လၢတၢ်ပိာ်တၢ်တဲဒီးဘၣ်တဲလီၤနီၤ ကလုၢ်တမုာ်မၤဘၣ်သ့ၣ်သ့ၣ် ဘၣ်တဲလီၤ မၤတဘၣ်ဘၣ် ဖိသ့ၣ်လံၤသ့ၣ် ဝံသးစူၤနီၤ တၢ်ကိးတၢ်ဘၣ်မုာ်အီၣ်ရၤမး တၢ်တတီၤညါခဲအံၤ ပမ့ၢ်ဘၣ်တဲဒီးဖိၣ်ဃဲကၠီပှၢ်ပူၤန့ၣ် စံၣ်စံၣ်စံၣ်ဝဲဒၣ် ပှၤကနၣ်ဝဲဒၣ်ဝဲ ဝဲနီၣ်ဝဲလၢအမါဒီးနၤ ဝဲက့ၤစံၣ်တရံးအတၢ်လၢအလီၢ်ခံန့ၣ်နီၤ ဝဲက့ၤစံၣ်က့ၤစံၣ်က့ၤစံၣ်က့ၤကွၢ်စူၣ်လီၤဝဲဒၣ်အမါလၢ လ့ဖးယီၤပူၤန့ၣ် ဝဲကိးဝဲဒၣ်အမါန့ၣ်နီၤ ပှၤမုၣ်ပှၢ် ဖိခွါ ဘျီန့ၣ် အမါဒီး အမါဒီး အဖိခွါဒီးဟဲကွၢ်စူၣ်ဝဲဒၣ်အီၤ ယမါဒီးယဖိခွါတအိၣ်န့ၣ်မး က့ၤပြံးနသးန့ၣ် တဲဝဲဒၣ်က့ၤပြံးနသး ပှၤကဟဲလူၤသးအါမး ဘျီန့ၣ်အမါန့ၣ်က့ၤပြံးဒီးဝဲဒၣ်အသးန့ၣ်နီၤ တုၤမ့ၢ်လၢက့ၤပြံးအသးလီၤဒုးတၢ် ပှၤစံၣ်ကဟဲလူၤကဟဲလူၤကလူၤထံၣ်ဒီးလၢလ့ပူၤတဆူဒီးနၤ အဟ့ၣ်လ့ပူၤတဆူဒီး ပဟဲထံၣ်လၢမုၢ်ကီၤဖၠါန့ၣ်ဒီး ပကိးဒီးလၢတၢ်တဆူလီၤဒီး အဟ့ၣ် မ့ၢ်ပှၤအိၣ်ဂၤဂၤမ့ၢ်လဲၣ် ဘၣ်လဲၤလီၤကွၢ်ဃီ တဲလီၤသး လဲၤလီၤကွၢ်မးလၢပှၤအိၣ်နီတဂၤဂၤမ့ၢ်အိၣ်ဒုး လဲၤလီၤကသ့ဘၣ် လ့ပူၤဖးလဲၢ် တပံၤဂၤမ့ၢ်သးလီၤလ့ပူၤ မ့ၢ်လီၤလ့ပူၤဒုး ဝဲဒုး ပတမူၤလီၤသးဘၣ် မ့ၢ်ယၤန့ၣ်ဘၣ်ဒီးအိၣ်ဘၣ်နၤတဲဝဲ မ့ၢ်အိၣ်တအိၣ်သ့ၣ်ညါ ပခးလီၤချံၣ်ဒၣ်တဲဝဲ ဘျီညါန့ၣ် ခးလီၤချံၣ် ကၠူကၠါ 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 ကၠူကၠါလၢလ့ပူၤန့ၣ်လီၤ ဘၣ် ဘၣ်ဃးလၢဖိၣ်ဃဲကၠီပှၢ်ပူၤအဖိဒီးမါဒုးပြံးဝဲသးလၢတၢ်ကပၤန့ၣ် ဘံၣ်တၢ်ပျၢ်ဒ်သိးဒီး တခိးကရၢ်လၢသ့ၣ်ကပၤန့ၣ်ဒီးနီၤ ပျၢ်တဘၣ်အီၤနီတဘ့ၣ်ဘၣ်နီၤ ပှၤတၢ်အံၤအီၤတၢ်ကွၢ်က့နီၤ အတၢ်ဘူၣ်ဂ့ၤတမံၤက့ ဘျီညါခဲန့ၣ် စီၤပၤပျဲၢ်ကျါန့ၣ် ကွၢ်ဝဲ ဟ့ၣ်ပှၤဒီးစံၣ်တရံးဒၣ်မးမး ကဲ, တဲဝဲ, ပှၤစံၣ်သ့မးမး ကစံၣ်ကဒါလံန့ၣ်ပာ်တနီၤ ပစံၣ်ညါတနီၤ, ကန့ၣ်မးလီၤ ပကချုးခံပှၤဝဲအံၤ. ဘျီညါခဲန့ၣ်တၢ် ပှၤစံၣ်တရံးဝဲကန့ၣ်တနီၤ ပှၤစံၣ်တရီးဝဲတနီၤ ပှၤဖျါဝဲလီၢ်တနီၤဘျီဒုး, ကစံၣ် စံၣ်စံၣ်ပှၤဘျီဝဲက့ၤစံၣ်ဝဲတိဝဲဒုး ပှၤခးဒ်သးနၢပှၢ်န့ၣ် သးနၢပှၢ်န့ၣ်နီၤ, ပှၤခးဝဲဒၣ်တချုးန့ၣ် အဝဲဘၣ်ဝဲဒၣ်ဖဲန့ၣ်နီၤ အဝဲရ့ကွံာ်ဝဲဒၣ်ဖဲန့ၣ်နီၤ, ပှၤဝဲရ့ကွံာ်လီၤဒီး ဝဲကွၢ်အူလဲၣ်, ကွၢ်အူလဲၣ်နီၤ ပှၤတၢ်ဆါညါန့ၣ်, ဆါလၢအိၣ်တသ့အိၣ်တဘၣ်ဝဲန့ၣ်နီၤ, ပျၢ်စုၣ်ဒီး ပှၢ်သ့ၣ်ဒီးနီၤ ခးလၢပျၢ်စုၣ်လဲၤလဲၤလၢပှၤဒူၣ်န့ၣ် ပှၤခးလၢပျၢ်စုၣ်လီၤဒီးမၤတဘၣ်ဘၣ်, ဝဲဒီးပျၢ်စုၣ်ဒီး စုၣ်ထီၣ်ထီၣ်ကဲးကဲးလံ, သ့ၣ်ညါလိာ်သးလံနီၤ, ပှၢ်ဝဲထဲးညါပျၢ်ဖဲန့ၣ် ကွၢ်န့ၣ်, ထဲးဝဲတ့ၢ်ခီခီန့ၣ် တန့ၢ်ဘၣ်နီၤ, ထဲးဝဲတန့ၢ်ဘၣ်န့ၣ်, ပှၢ်ဝဲမၤတဘၣ်နီၤ ကွၢ်န့ၣ် ဝဲဘီးကၢ်ညါပျၢ်န့ၣ် တကၢးတၢ်ထီလၢဝဲစံၣ်တအါယၤဝဲဒၣ်ဧါ, ပှၢ်ဝဲနီၣ်ဘၣ်လၢ တၢ်အံၤ စုၣ်မး စုၣ်န့ၣ် ဘၣ်အီၣ်တၢ်ဆံၣ်မးနီၤ ဘၣ်အီၣ်တၢ်ဆံၣ်မး, ဘၣ်ခဲန့ၣ် ဝဲစံၣ်တၢ်န့ၣ်, တၢ်ဘၣ်န့ၢ်အခိၣ်ထံခိၣ်ဒီလၢ ဒ်သိးဒီးသၣ်ခိၣ်ကွံ အိၣ်တထူၣ်လီၤက့ၤ တဲဒၣ်, အခီၣ်ထံးန့ၣ် အသၣ်အိၣ်ဒီးသၢဖျၢၣ်တဲဒၣ်, ဖဲအဂံၢ်ခိၣ်န့ၣ် ဒိးဘဒၢထီၣ်ပှဲၤပှဲၤနီၤ တဘျီန့ၣ် ဝဲစံၣ်အိၣ်မတၢၤဖဲ သၣ်ကိၢ်ကွံထူၣ်ခီၣ်ထံးန့ၣ်နီၤ, ဝဲအီၣ်ဝဲဒၣ်သၣ်ကိၢ်ကွံလၢ်န့ၣ် လၢကးကးန့ၣ် ကၠီထီၣ်ဝဲဒၣ်သၣ်ကိၢ်ကွံသၣ်သၢဖျၢၣ်လၢဝဲစံၣ် ဒီးဝဲဒၣ်န့ၣ်နီၤ, စံၣ် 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 ပှၤလူၤလူၤပှၤဝဲခီဒီး ပှၤတကျၢၤဘၣ်နီၤ, ဘၣ်အီၣ်သၣ်ကိၢ်ကွံသၣ် ဘၣ်အီၣ်သၣ်ကိၢ်ကွံလၢ်တကျၢၤဘၣ်နီၤ. ဘျီခဲန့ၣ် ပှၤဝဲအီၣ်ဝဲသၣ်ကိၢ်ကွံသၣ်န့ၣ် မၤသးဒ်သိးဒီး စုၣ်န့ၣ် တၢ်တထီၣ်ဘၣ်ဒၣ်, တၢ်ထီၣ်တန့ၢ်လၢၤဘၣ်. ဘျီညါခဲန့ၣ်တၢ် ပှၤရူၢ်ဒီး ယမ့ၢ်တမၤပျိးဘၣ်ဒုးဘၣ်ဒီး တၢ်အိၣ်မူလၢယဂီၢ်ဒီး လီၤစှၤဖးဒိၣ်ညါ. ဘျီညါခဲန့ၣ် ပှၤဝဲကမၤပျိးတၢ်ဒီးနၤ လၢလီၢ်ခံဒီးပၢၢ်ဒီးတဒူၣ်နၤ, ပှၤဘၣ်စံၣ်ဒီးဘိးက့ၤလ့န့ၣ်ဒီး ဘိးက့ၤလ့, ဘျီညါခဲန့ၣ် ပှၤဘိးက့ၤလ့လီၤဒီး ဝဲစံၣ်ဝဲလၢလၢၢ်ဂ့ၢ်န့ၣ်နီၤ, ဝဲစံၣ်လၢလၢၢ်ဂ့ၢ်န့ၣ် ဝဲဘၣ်လီၤလၢ နိၣ်ဖးဒိၣ်တဖျၢၣ်ပူၤဒီးနၤတဲဝဲ, နိၣ်ဖးဒိၣ်တဖျၢၣ်ပူၤန့ၣ် ကပ့ၤလီၤဘျၢဝဲလၢ ဃူကီၢ်ဃူကံလၢ် ဃူကီၢ်ဃူကံလၢ်န့ၣ်တဲဝဲ, ဝဲစံၣ်ဒီးစ့ဒီးဝဲလီၤဘျၢလၢကပ့ၤလၢ်န့ၣ်တဲဝဲ, ပှၤလီၤဘျၢလၢကပ့ၤလၢ်န့ၣ် ဝါဝါစုဝါခီၣ်ဝါစုဝါခီၣ်, ခိၣ်သၣ်ဃံကဲထိ ကပ့ၤဒီဒူၣ်ဒီဂၤန့ၣ် တဲဝဲဒၣ် ပှၤဘျီညါခဲန့ၣ် ဝဲလဲၤလီၤ လဲၤလီၤ လဲၤလီၤ ဝဲလဲၤဝါ လဲၤဝါလၢကပ့ၤကျါန့ၣ် ပှၤဂ့ၤလၢဘိလၢနၤ, ပှၤလဲၤ လဲၤ လဲၤ လဲၤဝဲန့ၢ်အီၤတၢ်န့ၣ် တဲဝဲဒၣ် ဘၣ်ညီတခးကွၢ်ယါန့ၣ်နီၤ, တခးကွၢ်လီၤဒုး ပှၤလၢလီၢ်ခံ ဂၤ 10 န့ၣ် ပှၤကညီတကယၤန့ၣ် အိၣ်ထီၣ်ညီဂၤ 10 လီၤန့ၣ်, ပှၤဘၣ်လဲၤဘၣ်လီၤဘၣ်ဒီး ပှၤပျၢ်စုၣ်အိၣ်တနီၤ ဝဲခး ဝဲကွ့ဆဲးဘၣ်အိၣ်တနီၤ ဝဲဆဲးဘၣ်အိၣ်တနီၤနီၤ. ပှၤတဘျီညါခဲန့ၣ် ပမ့ၢ်ဘၣ်တဲဒီးလၢ ဖိၣ်ဃဲကၠီပှၢ်ပူၤန့ၣ် ဝါစုဝါခီၣ်တကဲလၢၤဘၣ်နီၤ, လီၤဘှံးအိၣ်ကသါဝဲတပျၢ်အိၣ်ဘှံးဝဲဒၣ်နီၤ, လၢကပ့ၤလီၤဘျၢၣ်ပူၤန့ၣ်နီၤ. တဲဒၣ်ကပ့ၤလီၤဘျၢၣ်နိၣ်ဖျၢၣ်ပူၤန့ၣ် မ့ၢ်ကွၢ်ဖဲအဖၢခိၣ်န့ၣ် နီၣ်အိၣ်ကမှဲဒဲဒ်သိးဒီး ကပ့ၤတအိၣ်တၢ်တအိၣ်နီတမံၤဘၣ်နီၤ. ဘျီညါခဲန့ၣ် စီၤပၤပျဲၢ်ဂၤ 10 န့ၣ် တဲဝဲဒၣ်, အဟါ ပှၤဒီးခီၣ်လီၢ်လီၤဖဲလီၤဒီး ပှၤလဲၤစံၣ်ဝဲဒၣ်စ့ၣ်န့ၣ် ဘျီတဂၤ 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 10 န့ၣ် ဟၢ မီၢ်ထီၣ်ခိၣ်တချုးဘၣ်နီၤ တဲလၢကပ့ၤပူၤန့ၣ် ဖျိဖၠး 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 ဝ့ၢ် ချံၣ်အီၤဒီးတပာ်လၢၤဘၣ် ပျၢ်အီၤဒီးကၠီၤတချုးဘၣ် ဂုာ်က့ၤတဂၤဂၤလၢသးတမူန့ၣ် တဲဝဲ, နၤဝါ ယၤဝါ နၤဝါ ယၤဝါ ပှၤမ့ၢ်ဘၣ်ဃးလၢ ကၠီဖိၣ်ဃဲပှၢ်ပူၤန့ၣ် တဲဒၣ်အိၣ်ဘှံးအိၣ်သါဝဲတပျၢ်လၢအိၣ်ဘှံးကးကးလီၤဒီး ဝ့ၢ်ဝဲကွၢ်ကၠိ စီၤပၤပျဲၢ်ဒီး ဟဲလူၤအီၤ ပိာ်အီၣ်ဒီးလံမ့ၢ်နၤ, ပှၤဟဲပၢၢ်ထီၣ်ဒီး ကပ့ၤလၢဖျိဖၠး ဖျိဖၠး ပှၤဖျိဖၠး ဖျိဖၠးဒီး ပှၤဝဲကၢၢ်ဒီးလံနၤ, မ့ၢ်လၢခဲန့ၣ် အကၢၢ် အဝဲအိၣ်ဘှံးလၢဘျဲဘျဲလၢမၤသးဂ့ၢ်ထီၣ်လံက့ၤဒီး ဝဲတပျုၢ် တပျုၢ် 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 ပှၤဖျိဖျါ လၢနိၣ်ဝါတဘၣ်နီၤ, ဖျိဖျါဘျီဒုးတၢ်, အဝဲ ပှၢ်ဝဲကွၢ်လီၤ, ပှၤရဲၣ်ဒုး ဟဲဒၣ်ဒုး လီၤဘှံးထဲအံၤဒုး မၤတထံၣ်, သးကပၢတထံၣ် မ့ၢ်ကဃးဃ့ဧါန့ၣ် ဖဲအပျၢ်တဘ့ၣ်န့ၣ် တဲဒၣ်ဘုးတၢ်ဖးဖဲအသးနီပှၢ်လိၤန့ၣ်နီၤ, ဘုးတၢ်ဖဲအသးနီပှၢ်လိၤန့ၣ်, ပျၢ်လၢအဘီးကၢ်ဝဲဒၣ်တဘ့ၣ်န့ၣ် ကၠီဃာ်ဝဲဒၣ်ဒံးတဲဝဲဒၣ်, အဘုးတၢ်ဝဲအသးနီပှၢ်လိၤန့ၣ်, အဝဲပီၢ်နၤက့ၤဝဲဒၣ်ကပ့ၤကျါန့ၣ်, အဝဲအီၣ်ဝဲဒၣ် သၣ်ကိၢ်ကွံာ်, ဖဲအီၣ်သၣ်ကိၢ်ကွံာ်သၣ်န့ၣ်နီၤ ဝဲထိးဒၣ်ဝဲပျၢ်ဘ့ၣ်န့ၣ်န့ၣ်နီၤ, ဝဲအီၣ်သၣ်ကိၢ်ကွံာ်သၣ်လီၤန့ၣ်ဒ်သိးဒီး အစုၣ်န့ၣ် ဟးထီၣ်ကွံာ်နီၤ, ပျၢ်စုၣ်စုၣ်န့ၣ်နီၤ ဟးထီၣ်ကွံာ်, စုၣ်တဘ့ၣ်န့ၣ်ဝဲဟး, စုၣ်ဘ့ၣ်န့ၣ်ဝဲကၠီဃာ်နီၤ, ပျၢ်စုၣ်ဘ့ၣ်ဝဲကၠီဃာ်ဒံး ဘျီခဲန့ၣ်သး ပှၤဂၤ 10 န့ၣ် ဟဲထီၣ်ဒီးလံ, တဲဝဲဒၣ်, ဟဲပီၢ်ဃာ်ဝဲကပ့ၤကျါန့ၣ် ပီၢ်ထံတမ့ၢ်ဘၣ်ဝဲန့ၣ် ပီၢ်ကပ့ၤ, ဖျိဖျါ, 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 အဝဲအိၣ်ခိးလီၤဝဲဒၣ်ဖဲတၢ်ဃၢၤထံးန့ၣ်လီၤ, အိၣ်ခိးဝဲဒၣ်န့ၣ် ဘိၣ်မံသးဒီးသ့ၣ်လၣ်ဝၣ်လၣ်န့ၣ်အိၣ်ဃဲ ပှၢ်ကၠီပၤပျဲၢ်ဟဲဃီၤလံ, တဂၤ, တဂၤဝဲဆဲး, ဟဲဃီၤဝဲဆဲးတုၤန့ၣ် ဝဲဆဲးဝဲကဲလၢ ဖဲဘၢပျၢ်, ဘၢပျၢ်ကနၣ်န့ၣ်ဒီးနီၤ, ဝဲဆဲးတဂၤ အ့, ကၠီပၤပျဲၢ်ကိးထီၣ်, မနုၤလီၤအ့ၣ်ဧါ, နမၤယၤလဲၣ်လၢလီၢ်ခံ, မၤနီၢ်ကၠိဧါ တဲဝဲ, ဒီးယပီၢ်သံယဲန့ၣ် နဘၣ်လီၤနကိး, ဒီးဆိနဆဲးယၤတမ့ၢ်ဧါ, ဆဲးနၤလဲၣ်လၢခီ ပဂုာ်ဝါပဂုာ်သးလၢခီအံၤ ဘျီဒုး လဲၤထီၣ်လဲၤတလၢတဂၤ, လဲၤတလၢတဂၤလီၤဒုး ဝဲအိၣ်ခိးအိၣ်ခိးဝဲဆဲးဒီးတဂၤကၠီ, ပှၢ်အံၤလီၤဆဲးချ့ဝဲဒၣ်န့ၣ် ယဲၢ်ဂၤအံၤန့ၣ်နီၤ, ဆဲးချ့ဝဲဒၣ်ယဲၢ်ဂၤ, ဒ်သိးအဝဲဟဲ ဖဲနိၣ်တဖျၢၣ်ပူၤန့ၣ် လီၤဘျၢသံခံဂၤယဲၢ်န့ၣ်, ဆဲးချ့ယဲၢ်ဂၤလီၤဒုး လီၤတဲာ်ဃိးဂၤလံဒီးတၢ်န့ၣ်, ဃိးဂၤလံနီၤ ဒ်သိးလၢဝဲဆဲးဝဲချ့ယဲၢ်ဂၤန့ၣ် အပျၢ်စုၣ်ထီၣ်လၢ ပျၢ်စုၣ်ထီၣ်လီၤဒုး, ပျၢ်စုၣ်ထီၣ်လီၤဒုးဝဲသံ, သံလီၤဒုး, ဒ်သိးဒီးအလီၤဘျၢသံဒီးခံဂၤ ပှၤကညီဂၤ 10 န့ၣ်အိၣ်တီၢ်ခံဂၤလီၤဒီး, ပအိၣ်တီၢ်ခံဂၤနာ်က့ဒုး တဲဝဲဟဲတုၤန့ၣ် လၢကလူၤမၤသံလဲၣ်လဲၣ်လီၤ ပှၢ်, အဖိကဲကၠီပှၢ်ပူၤန့ၣ် စံၣ်ဒီးလံနၤ, စံၣ်, စံၣ်, စံၣ် ပှၤလူၤ, လူၤ, လူၤ, လူၤ ပှၢ်, အဝဲနီၣ်ဘၣ်အမါဒီးလံနီၤ, ပှၤနီၣ်ဘၣ်မါနာ်က့ဒုး မၤတဘၣ်ဘၣ်တညါကဲဒီး ပှၤလူၤဘုးတၢ်ညီဒီး ပှၤလူၤဘုးတၢ်ညီဒီး ပှၤနီၣ်ဘၣ်န့ၣ်က့ၤကွၢ်တချုးဘၣ်, ပှၤနီၣ်ဝဲစံၣ်, စံၣ်, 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 စံၣ်န့ၣ်, ပှၤစံၣ်စံၣ်ထီၣ်ကစၢၢ် ပှၤခံဂၤန့ၣ် လူၤတပှၢ်န့ၣ် လူၤလၢကတီၢ်လၢကချိန့ၣ်, မ့ၢ်ဘၣ်ဃးလၢ ဖိကဲကၠီပှၢ်ပူၤဒီး စံၣ်ဒ်တီၢ်လၢကပူၤယဲၢ်လီၤနီၤ ပှၢ်တညါခဲန့ၣ် တၢ်တအိၣ်စုလိၤနီတမံၤလၢၤဘၣ်နီၤ, မ့ၢ်ဘၣ်ဃးလၢကၠီပၤပျဲၢ်ခံဂၤန့ၣ် တၢ်အိၣ်လၢစုလိၤဒံး ပျၢ်တဂၤတဘ့ၣ် ပှၢ် ဘၣ်ဃးလၢဖိကဲကၠီပှၢ်ပူၤန့ၣ် စံၣ်, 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 စံၣ် ခီဘၣ်တီၢ်ထီၣ်န့ၣ် ရံခံကဒါသၢကဒါ, ပှၢ်တၢ်လၢနစံၣ်စ့ၢ်ဆူၣ်တလၢညီဒီး, သ့ၣ်ဃံအိၣ်ဖဲနမဲာ်ညါဒီး တနီၣ်ကွၢ်လၢၤဘၣ် တဲနဘၣ်နကွၢ်နၤ နရံခံကဒါသၢကဒါသ့ၣ်ပာ်လီၤနီၤ, ဘျီညါခဲန့ၣ် ဝဲရံခံကဒါသၢကဒါလီၤဒီး, ဒ်သိးဒီးကၠီပၤပျဲၢ်ခံဂၤန့ၣ် သ့ၣ်ဃံမုၢ်က့ၤကဒါလီၤအိၣ်ဒီး, ဒ်သိးဒီးတၢ်န့ၣ်ဘိးယဲဒီးနီၤ, ဒ်သိးဒီးကွၢ်သ့ၣ်ဃံမုၢ်ကွၢ်ဝဲဒၣ်, ဖိၣ်ဃဲကၠီပှၢ်ပူၤန့ၣ်, ဖိၣ်ဃဲကၠီပှၢ်ဃီဒီးစံၣ်ဝဲဒၣ်စ့ၢ်လီၤဒီး သ့ၣ်ဃံမုၢ်ဆၢထီၣ်ဒီးဝဲရံ ဖျိးဝဲလၢညါတပၤနီၤ, သ့ၣ်ဃံမုၢ်ထူၣ်ဖျဲးက့ၤကဒါလၢပှၤခံဂၤန့ၣ်, သ့ၣ်ဃံမုၢ်တဝံၤကဒါဝဲဒီး တဝံၤကဒါလၢလီၢ်ခံဒီးတပၤ တၢ်ဘၢၣ်စၢၤယံၤထီၣ်ဝဲဒၣ်ဖဲန့ၣ်တကဲးဒီးနီၤ, ပှၢ်ဟိးဒီးတပျုာ်ထီၣ်ဆ့ကၤထဲ, ထံထီဒီးအံၤဟ့သ့ၣ်ဃံမုၢ်တဘိ, ပလူၤပှၤညီကချုးလီၤဒီး, မၤဆဲးဒၣ်ကါအံၤ, ထံချီဆၢခွါ, နစံၣ်ယံၤထီၣ်ဒီးဝဲန့ၣ်, ဘျီနၤခဲနၤပှၢ်လီၤဒီးလံနၤ, လူၤ, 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 လူၤပှၢ် လူၤလူၤတုၤဒီးလၢ ထံကျိဖးဒိၣ်ပူၤန့ၣ်, တုၤဒီးလၢထံကျိဖးဒိၣ်န့ၣ် ထံကျိဒုးဖးဒိၣ်ဒုးဖးဒိၣ်ညါန့ၣ် ဃူလၢယီၢ်ဒ့နၤ, ဃူလၢယီၢ်ဒ့ဘျီဒုးတၢ်, အဖိၣ်ဃဲကၠီပှၢ်ပူၤန့ၣ်, ဒီးကပ့ၤထီၣ်ထီဒီတဒုညါခဲန့ၣ်တၢ်, ဝဲစံၣ်ဒီးစ့ၢ်ကီးယါန့ၣ်ဘျီဒ်သိးဒီး ကပ့ၤန့ၣ်ဃ့ဒၣ်ယစံၣ်တဒ့ၣ်ဘၣ်ဒီး, ဒ်သိးကၠီပှၢ်ပျဲၢ်ခံဂၤနာ်က့ကန့ၣ်ယလီၤ ပှၢ်ဖိၣ်ဃဲကၠီပှၢ်ပူၤန့ၣ် စံၣ်လီၤတုၤလၢညါလီၤဒီး, စူၣ်လီၤသးလၢထံလီၤန့ၣ် စူၣ်လီၤ စူၣ်လီၤဒီးကပ့ၤဒီး လီၤကဘုၣ် လီၤကဘုၣ် လီၤကဘုၣ်ဝဲန့ၣ် တဲဝဲ လီၤကဘုၣ် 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 လီၤကဘုၣ်လီၤဒီး ပှၢ်လီၤကဘုၣ်လၢာ်လီၤ လီၤကဘုၣ်လၢာ်လီၤဒီး ပှၢ် အီလုၢ်ထံအီလုၢ်နိ သ့ဃဲကၠူသ့ဃဲခီၣ်မတၤဝံၤလီၤဒီး ပှၢ်ကွၢ်စီၤပၤပျဲၢ်ခံဂၤတုၤလီၤလၢထံကျိနံၤလၢ တုၤလီၤလီၤဒီး ပှၢ်ဝဲကကွ့ဆဲးဝဲဒီးပျၢ်ဃီဒီး ကွ့ဆဲးတတုၤယံၤ တဘၣ်စၢၤယံၤ တဘၣ်စၢၤယံၤလီၤဒီး ပှၢ်ဝဲထီၣ်ဝဲဒၣ်လၢဝဲတပၤနီၤ စီၤပၤပျဲၢ်ခံဂၤဒီး နုာ်လီၤထံကျိနီၤ နုာ်လီၤထံကျိဒီး ပှၢ် ဘၣ်စူၣ်လီၤဒီးသးတပျၢ်လီၤက့နီၤ ဒ်သိးဒီးကပ့ၤန့ၣ် ဝဲကလီၤကဘုၣ်ဝဲဒၣ် စံၣ်ဘၣ်သ့ၣ်န့ၣ် ကပ့ၤဃ့ထီၣ်တဲဝဲ ဒ်သိးဒီးမနၢ်လီၤကပ့ၤန့ၣ် ပှၢ်စူၣ်သးဒီးတပျၢ်ဘၣ်ဃးလၢ ဖိၣ်ဃဲကၠီပှၢ်ဖိဒီး စံၣ်ဝဲဒၣ်ယံၤထီၣ်ဝဲန့ၣ် စံၣ် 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 စံၣ်ဝဲဒၣ်တုၤဝဲလၢအလူ ထံကျိဖးဒိၣ်နံၤ တဲဒၣ်လၢ စီၤပၤတဂၤန့ၣ်နီၤ ဒ်သိးဒီး ပမ့ၢ်ဘၣ်တဲစီၤပၤဒ်သိးဒီး နီၢ်ပၤမုၣ်အပၢ်န့ၣ် နီၢ်ပၤမုၣ်အပၢ်န့ၣ် ဟဲထီၣ်ဝဲဒၣ်လၢ ထံကျိဖးဒိၣ်န့ၣ် ဟဲတရီးဝဲဒၣ် ပှၤခိၣ်န့ၣ် ဟဲတရီးဝဲဒၣ်ပှၤခိၣ်န့ၣ် ဆိကမိၣ်ဝဲဒၣ်လၢ အပျဲၢ်အဘီၣ်န့ၣ်မး ကက့ၤလီၤဘၣ်လၢထံကျိဖိတဂၤဂၤယါနီၤ ဟဲထီၣ်တရီးဝဲဒၣ်ခိၣ်န့ၣ် ဟဲထီၣ်တရီးဝဲဒၣ်ခိၣ်န့ၣ်လၢ ဟဲတဲဝဲဒၣ် အပျဲၢ်အဘီၣ်န့ၣ်နီၤ မ့ၢ်ထံၣ်နာ်က့န့ၣ် တဘၣ်မၤလိၣ်တဘၣ်မၤအၢလၢၤဘၣ် တနာ်က့သးသးခုၣ်လီၤလံမး သးကအိၣ်ဒၣ်ဝဲဒီး အဖိအမါ ဒီးသးဖိမုၣ်သးဖိမါန့ၣ် အိၣ်ဝဲမ့ၢ်သ့အီၣ်မ့ၢ်သ့န့ၣ် အိၣ်ဒၣ်ဝဲအီၣ်က့ၤဒၣ်ဝဲဒ်န့ၣ် တဘၣ်လူၤတဘၣ်ဃိတဘၣ်မၤသံတဘၣ်မၤဂီၢ်လၢၤဘၣ် ဟးဃုဝဲဒီးဟးဃုဝဲတဘၣ်လၢၤဘၣ် တဘျီညါခဲန့ၣ် ဒ်သိးဒီး ဖိၣ်ဃဲကၠီပှၢ်ပူၤဃီဒီး တထံၣ်ဘၣ်ဝဲချံကဘီနီတဘျီဘၣ်နီၤ. ဝဲစံၣ်ဝဲတိၢ်ဒီးထံကျိဖးဒိၣ်တဘိန့ၣ် ထံကျိဖးဒိၣ်တဘိန့ၣ် ပမ့ၢ်ဘၣ်တဲဒီးဖးဒိၣ်ဒီးဖးဒိၣ်ညါခဲနီၤ. ပမ့ၢ်ဘၣ်တဲဒီးပှဲၤစၢ်ဒ်သိးဒီးဃိၣ်လီၤကျိန့ၣ်လီၤဘၣ်ဒီး ဒ်သိးဒီးဃိၣ်လီၤကျိန့ၣ် ဝဲထံၣ်ဝဲဒၣ်ချံကဘီန့ၣ် ဟဲထီၣ်ဝဲဒၣ်သၢဘ့ၣ်န့ၣ်နီၤ. ဝဲတထံၣ်ဘၣ်ချံကဘီနီတဘျီလၢၤနီၤ. ထံၣ်ဘၣ်ချံကဘီလၢအဖးဒိၣ်ဖးထီန့ၣ် တထံၣ်ဘၣ်နီတဘျီဒီး ဝဲဆၢထၢၣ်ကွၢ်ဝဲဒၣ်ချံကဘီသၢဘ့ၣ်န့ၣ် ဟဲထီၣ်န့ၣ် ကွၢ် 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 စီၤပၤပျဲၢ်ခံဂၤန့ၣ် ဟဲလူၤဒၣ်စ့ၢ်န့ၣ်နီၤ. ပှၤကွၢ်ဒၣ်ပှၤတဂၤဆၢထၢၣ်အိၣ်ဃိဒိၣ်လီၤနီၤ သ့ၣ်ညါန့ၣ်မးပိာ်ဒီးကတဖိဆဲးဒီး ပျၢ်ဒၣ်ဧါ ဘျီညါခဲန့ၣ်တၢ် ဒ်သိးဒီးဖိၣ်ဃဲကၠီပှၢ်ပူၤန့ၣ် ဆၢထၢၣ်ကွၢ် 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 ပှၤဆိကမိၣ်အဆ့ၣ်နီၤဒၣ်ဧါနၤ, ဒီးဝဲဆ့ၣ်နီၤဒီး ဒီးဝဲဆ့ၣ်နီၤဒီးစီၤပၤပျဲၢ်ခံဂၤတၢ်တဖိဆဲးအီၤန့ၣ် အဝဲဆ့ၣ်နီၤဒၣ်တဘၣ်ဒီးဖိၣ်ဃဲကၠီပှၢ်ပူၤဒီးနီၤ, တဘၣ်လီၤဒီးဝဲရ့ကွံာ်ဝဲဖဲဖိၣ်ဃဲကၠီပှၢ်ပူၤမဲာ်ညါန့ၣ်နီၤ, ရ့ကွံာ်လီၤဒီး ဖိၣ်ဃဲကၠီပှၢ်ပူၤတဲအီၤန့ၣ် ကွၢ်ချံကဘီသၢဘ့ၣ်န့ၣ် တထံၣ်အီၤ အိၣ်ဃိဒိၣ် ဘျီညါခဲန့ၣ် အဝဲတဆဲးလၢဖိၣ်ဃဲကၠီပှၢ်ပူၤနီၤ, ဝဲကွၢ်ဝဲဒၣ်ချံကဘီသၢဘ့ၣ်န့ၣ်နီၤ, ဝဲကွၢ် ကွၢ်ကွၢ်ဝဲဒၣ်ချံကဘီသၢဘ့ၣ်န့ၣ်ဘျီဒုးတၢ် ချံကဘီသၢဘ့ၣ်န့ၣ် ဟဲကၠီဒီးဝဲဒၣ်ချံဖဲ အဝဲ ဖဲဖိၣ်ဃဲကၠီပှၢ်ပူၤအမဲာ်ညါန့ၣ်နီၤ, ကၠီဒီးချံဖဲန့ၣ်ဘျီဒုးတၢ် ဖိၣ်ဃဲကၠီပှၢ်ပူၤန့ၣ် အမၤခိၣ်ကံ ထီၣ်ကဒါဒီးလီၢ်ခံဒီးနီၤ, ကံထီၣ်ကဒါလီၢ်ခံလီၤဒုးတၢ် မ့ၢ်ဘၣ်ဃးလၢစီၤပၤပျဲၢ်ခံဂၤန့ၣ် စီၤပၤတဲအီၤ တဘၣ်လူၤတဘၣ်ဃိလၢၤဘၣ်, အခါအံၤန့ၣ် မ့ၢ်သုလူၤချုးသုထံၣ်ဘၣ်အမဲာ်အနါဘျါဘျါဒံးဧါ. ပှၤထံၣ်ဘၣ်ဒုးထံၣ်ဘၣ်ဒီး တဲဝဲက့ၤစံၣ်ကဒါလီၢ်ခံမုၢ်ကီၢ်တဂၤန့ၣ်လီၤ. အၢဒီး တဲဝဲဒၣ်နသုအဂၤကျါမးလဲၤလီၤ. ပှၤကညီဟးထီၣ်တကယၤညါခဲဒီး အိၣ်ထီၣ်ခံဂၤလၢမ့ၢ်ဝဲလဲၣ်. အိၣ်ထီၣ်ခံဂၤန့ၣ်တဲတဂ့ၤ, တဲဝဲဒၣ်မ့ၢ်မၤဝဲန့ၣ် ပသံလၢာ်လံ တၢ်တမၤဝဲဘၣ်ဒၣ်တၢ်လီၤ. မ့ၢ်ဘၣ်ဃးလၢအဂၤန့ၣ် တဲဝဲသံလၢာ်လံ, အိၣ်ထီၣ်က့ၤခံဂၤ, ဒီးထီၣ်က့ၤချံဂီၢ်, တဘၣ်လူၤတဘၣ်ဃိလၢၤဘၣ် တဲဝဲဒၣ် အိၣ်ဒၣ်ဝဲလၢကျိာ် အီၣ်ဒၣ်ဝဲလၢကျိာ်န့ၣ် မၤဃူမၤဂီၢ်လၢပှၤကူပှၤကညီလၢတဂ့ၤ. ဘျီညါခဲန့ၣ် စီၤပၤမၢက့ၤဒီးထီၣ်ချံလီၤဒုးတၢ်, ဝဲဒီးထီၣ်ချံဒီးစီၤပၤလီၤဒုး ဝဲက့ၤလီၤဝဲဒၣ်န့ၣ်နီၤ. ဝဲက့ၤလီၤလီၤဒုးတၢ်, ပမ့ၢ်ဘၣ်တဲအီၤလၢ ဖိၣ်ဃဲကၠီပှၢ်ပူၤန့ၣ်နီၤ, က့ၤစံၣ်ဝဲဒၣ်န့ၣ် ဝဲသူၣ်ကိၢ်ဝဲသးဂီၤက့ၤနီၤ. ပှၤဖဲတၢ်ဘၢၣ်စၢၤန့ၣ် တဲဒၣ်ဖဲ အတချုးက့ၤစံၣ်ဘၣ်န့ၣ် မူခိၣ်စူၤနၤဧၢ, တဲဒၣ်ဘၣ်ဒီးတၢ်န့ၣ် ပှၤသံဆူၣ်ပှၤသံကၠီအါန့ၣ် ဘၣ်ဒီးလၢမူခိၣ်စူၤသူၣ်လီၤလီဖျးနၤဧၢ, တဲဝဲဒၣ်. မူခိၣ်စူၤသူၣ်လီၤအလီဖျးဒီးမၤတဘၣ်ဒီး ထံန့ၣ်ထံဖိဃဲန့ၣ် လီၤဘၣ်ဒီးလၢလ့တဖျၢၣ်န့ၣ်အပူၤလီၤန့ၣ် တဲဝဲဒၣ်. လီၤဘၣ်ဒီးလ့တဖျၢၣ်အပူၤန့ၣ် ထံန့ၣ်လီၤလၢလ့ပူၤလီၤဒုးတၢ် အံၤလီၤဒီးထံထီၣ် အံၤလီၤဒီးထံထီၣ်အံၤဒီးခီတတုၤလီၤဒီးတဲဝဲ ခီတတုၤလီၤန့ၣ်မ့ၢ်လံ ဒီးအဖိနီၢ်ထံဒီးတဂၤ ဒီးဟုဖၢဆါထီၣ်ပၠးဒီးန့ၣ် တဲဝဲ ဟုဖၢဆါလဲၤလူၤ ဒီးလၢထံကျါန့ၣ် ဖိကအိၣ်လီၤလၢထံကျါ နတၢ်က့ၤထီၣ်ဒီးက့ၤထီၣ်တသ့ဘၣ် အဝဲနီၣ်ထီၣ်ဘၣ် စီၤပၤဖိမုၣ်နီၢ်ပၤမုၣ်န့ၣ် အဝဲနီၣ်ထီၣ်ဘၣ် တၢ်နးတၢ်ဖှီၣ်ဒုးဘၣ်ဒီး ထံၣ်ဘၣ်ဒုးလၢဖဲလီၤ မ့ၢ်သံဒုးကသံဖဲလီၤ မ့ၢ်မူဒုးကမူဖဲလီၤဘၣ်ဒီး ဘျီန့ၣ်တၢ် အထံထီၣ်ထီၣ်ထီၣ်ဃုဝဲဒၣ်လၢကီၢ်ဘိန့ၣ်နီၤ ဒီးဝဲဟုဖၢဆါထီၣ်ဒီး အဝဲသးဆူထီၣ်ပၠးန့ၣ်နီၤ သးဆူထီၣ်ပၠးလီၤန့ၣ်နီၤ အဝဲဖိဆံးအိၣ်ဝဲဒၣ်လၢထံကျါန့ၣ်နီၤ အဖိဆံးအိၣ်လၢထံကျါလီၤန့ၣ်တၢ် အဝဲကရီဖီၣ်လီၤဝဲဒၣ်ဒီးဖိအိၣ်လီၤတဂၤနီၤ ကရီဖီၣ်လီၤဝဲဒၣ်လၢ အဖိအိၣ်လီၤတဂၤလၢကီၢ်ချၢခံတဂၤဒီး အဝဲပာ်လီၤဝဲဒၣ်ဒီးတၢ်အီၣ်မိၣ်တၢ်အီၣ်မးနီၤ အတၢ်အီၣ်ဘၣ်ထံအီဘၣ်နိအ့ ဒီးမၤတသ့မၤတဘၣ်ဒီးကရီဟၢၣ်ဒီးဝဲတဂၤဒီးနီၤ ဟၢၣ်ဒီးဝဲဒၣ်ခံဂၤလၢာ်ဘျီန့ၣ်တၢ် အိၣ်ဝဲဒၣ်ဖဲထံကျါန့ၣ် ကိးအုးသၣ်ဝဲဒၣ်န့ၣ်နီၤ ကိးအုးသၣ်ပူၤပျၢ်ပူၤပျၢ်ကၠီ ထီၣ်ဖီဝဲဖိခံဂၤန့ၣ်နီၤ ဘျီခဲနဝါန့ၣ် ပှၤ မူခိၣ်စူၤဒုးသူၣ်ကိၢ်သးဂီၤန့ၣ် သူၣ်ကိၢ်သးဂီၤန့ၣ်အမါဂီၢ်န့ၣ် သူၣ်ကိၢ်သးဂီၤဟဲက့ၤကံၣ် ဟဲက့ၤကံၣ် ဟဲက့ၤကံၣ်န့ၣ် ပှၤ ဟဲက့ၤကံၣ် ဟဲက့ၤကံၣ် ဟဲက့ၤတံၢ်တုၤဒၣ်လၢ လ့ပူၤလီၤန့ၣ် ကွၢ်ကၢလီၤဝဲဒၣ် အမါန့ၣ် ကိးဝဲဒၣ်အမါန့ၣ် အမါန့ၣ်ကွၢ်ထီၣ်န့ၣ်တၢ် အမါန့ၣ်ပှဲၤ ဒီးတၢ်မဲာ်နံၤမဲာ်အ့ယဲလီၤနီၤ န့ၣ်ဃီဒုး တၢ်ကီတၢ်ခဲအိၣ်တပှၢ်နာ်က့ဒုး ဝဲပာ်ဒ်သိးဒီးတၢ်ကီတၢ်ခဲတအိၣ်ဘၣ်လီၤနီၤ ပှၤဘျီညါခဲန့ၣ်တၢ် အဝၤန့ၣ်မၤန့ၢ်ပျံၤဒုး မၤန့ၢ်သ့ၣ်ဃံၣ်လီၤနီၤ ပျံၤဒုးတအိၣ်လၢၤဘၣ် မၤန့ၢ်သ့ၣ်ဃံၣ်တၢ် ဝဲကၢဃာ်ပတံၢ်လီၤ ဝဲထိၣ်တဲာ်လီၤသးန့ၣ် ထိၣ်တဲာ်သးလီၤဒုး လဲၤလီၤဟံးန့ၢ်ဝဲဒၣ်ဖိန့ၣ် တဂၤဝံၤတဂၤဖိန့ၣ်ခံဂၤ ဝံၤလီၤဒုးမၢဝဲဒၣ်အမါန့ၣ် ဟဲထီၣ်ဖီၣ်ဃာ်ဝဲသ့ၣ်ဃံၣ်န့ၣ်နီၤ ဘျီညါခဲန့ၣ် ဟဲထီၣ်ဖီၣ်ဃာ်သ့ၣ်ဃံၣ်လီၤဒုးတၢ် ဒ်သိးဒီး အဆ့ကူအဆ့ကၤကျါန့ၣ် လဲၤပာ်ခူသူၣ်ဝဲဒၣ်လၢလ့ပူၤနီၤ ပာ်ခူသူၣ်ဝဲဒၣ်ဖဲလ့ပူၤန့ၣ် ပာ်ခူသူၣ်ဒၣ်ဖဲလ့ပူၤလီၤဒုးတၢ် ဟဲက့ၤထီၣ်န့ၣ် အမါန့ၣ် ကၠီၣ်အုၣ်ကၠီၣ်ကျၣ်ဝဲမ့ၢ်ဘၣ်တဲနီၤ တၢ်ဘူၣ်တၢ်ဘါဂ့ၤလီၤနီၤ ပှၤကညီလၢအိၣ်ဖိဆံးန့ၣ် တဘၣ်ထံတဘၣ်နိကရီဘၣ်နီၤ အဝဲန့ၣ်ဒ်သိးဒီးဖိၣ်ဃဲကၠီပှၢ်ပူၤအမါန့ၣ် အိၣ်ဖျဲၣ်လီၤဖိလၢထံကျါနီၢ်ဆါဒံးနီၤ အဝဲန့ၣ်ဒ်သိးဒီးတၢ် ထံတၢ်တီကွၢ်ဝဲလီၤနီၤ ဒ်သိးဒီးတၢ်လီၤဘၣ်ဖှီၣ်လီၤဘၣ်နးဒိၣ်တလၢလီၤဒီး တၢ်ထံတၢ်တီကွၢ်အီၤလီၤနီၤ တုၤမ့ၢ်လၢအဝၤဟဲက့ၤတုၤလီၤဒုးတၢ် လီၤညါခဲန့ၣ် ဝၤကလံၤဝၤကလဲၤအီၤဘျီဒီး အဝဲစံးဝဲဒၣ်အဝၤန့ၣ် ဘၣ်ဃးလၢ သးပာ်ပျဲၢ်ဘီၣ်ဒူၣ်န့ၣ် မးလဲၤက့ၤဖဲလဲၣ် အတၢ်သံတနီၤနီၤက့ဧါ အဝၤတဲအီၤဘၣ်ဃးလၢ နပာ်ပျဲၢ်ဒုးဘၣ်ဒီး သံတလၢာ်ဘၣ်န့ၣ် အိၣ်တီၢ်ခံဂၤလီၤ တဲဝဲဒၣ် သံတလၢာ်ဘၣ်န့ၣ် အိၣ်တီၢ်ခံဂၤလီၤ တဲဝဲဒၣ်လၢ နပာ်ဒုးဘၣ်နီၤ နပာ်မတဂၤလဲၣ်ဒုးသ့ၣ်ညါဘၣ် တဲဝဲဒၣ် သးစံၣ်တုၤလၢထံကျိဖးဒိၣ်နံၤန့ၣ် သးထံၣ်ဝဲဒၣ်ချံကဘီန့ၣ် ဟဲထီၣ်သၢဘ့ၣ် တဲပျးဝဲဒၣ်အပိၢ်စၢ်န့ၣ် အပိၢ်စၢ်န့ၣ် ချံန့ၣ် အပိၢ်စၢ်ကန့ၣ်ကန့ၣ်န့ၣ် အီၤ နီၢ်ပၤမုၣ်ဖိတဲအီၤ သးပာ်ချံလီၤ မ့မ့ၢ်ချံကန့ၣ်န့ၣ် အတက့ၢ်လၢသးပာ်ချံလီၤ သးပာ်န့ၣ် သိဝဲဒၣ်ချံန့ၣ် ချံတမျိုးန့ၣ်လီၤ တဲဝဲဒၣ် တဲဝဲဒၣ်တုၤမ့ၢ်လၢချံသၢဘ့ၣ်န့ၣ် ဟဲထီၣ်လီၤဒုး သးဝဲဒၣ်န့ၣ် သးတကွၢ်ထံကွၢ်ရီလၢၤဘၣ် ချံန့ၣ် ပတိၢ်န့ၣ်လီၤဒုး သးဘျဲးခိၣ်သးဟးက့ၤစံၣ်လူၤဝဲနၤန့ၣ် တဲဝဲဒၣ် ပှၤတဘျီညါခဲန့ၣ် တၢ်ကလံၤကလဲၤထီၣ်က့ၤအမါလီၤဒုး ဘိၣ်ထီၣ်က့ၤအဖိ ဖိန့ၣ်ဖိခွါလီၤန့ၣ် အဖိအိၣ်လီၤသီသီတဂၤန့ၣ် တဲဝဲဒၣ် ဘျီန့ၣ်တၢ် ကၢန့ၢ်ဝဲဒၣ်အဒ့ဖီသးတၢ် ကၢထီၣ်န့ၢ်ဝဲဒၣ်အမါမ့ၣ်အူဖဲလ့ခီၣ်ထံးန့ၣ်နီၤ ကၢထီၣ်န့ၢ်ဝဲဒၣ်အမါမ့ၣ်အူဖဲလ့ခီၣ်ထံးန့ၣ် ဒုးအီၣ်ဝဲဒၣ်အမါထံချီနီၤ ချီန့ၢ်ဝဲဒၣ်အမါထံချီဖဲန့ၣ်လီၤနီၤ ချီန့ၢ်ဝဲဒၣ်အမါထံချီ ချီန့ၢ်ထံချီ ကၢအီၣ်န့ၢ်အမ့ၣ်အူတၢ် မ့မ့ၢ်ဘုဘ့ၣ်ဘုသးဒုး တၢ်ပာ်ဃာ်ဝဲဒၣ်ပူၤပိပူၤပိပူၤပိနီၤ ပှၤမ့မ့ၢ်လၢ နီၢ်ပၤမုၣ်အပျဲၢ်မိၢ်ဖိန့ၣ် တဲဝဲဒၣ် အပျဲၢ်မိၢ်ဆိဒီးအပျဲၢ်ထီၣ်မူခံဂၤန့ၣ် အိၣ်ဖဲလ့ခိၣ်န့ၣ်လီၤ တဲဝဲဒၣ် လ့ခိၣ်န့ၣ် အိၣ်ဝဲဖဲတၢ်တမုာ်က့ၤတၢ်တမုာ်လဲၤန့ၣ် အိၣ်ဝဲဒီတကိးသၢဂၤန့ၣ်လီၤနီၤ အိၣ်ဝဲလၢမုၢ်နၤန့ၣ် ဖီမ့ၤဘၣ်ဒီး ဖဲခံသီသၢသီ အီၣ်မ့ၤတဘျီလီၤဘၣ်ဒီး အိၣ်ဝဲလၢ တၢ်ယာ်တၢ်ယံာ်လံ, ဘျီန့ၣ် ဝဲဟးက့ၤလီၤန့ၣ်, ဘၣ်ဒီးဒ်သိးဒီးနီၢ်ပၤမုၣ်ဖိန့ၣ် ဘၣ်ဒီးတၢ်ဘူၣ်တၢ်ဝံလီၤ, ဘၣ်ဒီးပျဲမိၤဆိဒီးပျဲထီၣ်မူတဂၤန့ၣ် ခံဂၤန့ၣ်ကဲလီၤနီၤ, ဟဲက့ၤလီၤဒီးတိၢ်နီၣ်ဝဲဒၣ် အသ့ၣ်ခိၣ်ဖဲန့ၣ်န့ၣ်, ဒ်သိးဒီးအနီၢ်ပၤမုၣ်ဖိဖဲန့ၣ်န့ၣ်, နီၢ်ပၤမုၣ်ဖိ, ဒီးနဖိဒီးတဂၤလံ အိၣ်နီတဂၤလံ, ပျဲမိၤကံမၤယၣ်ပျဲမိၤဆိ တဲဝဲဒၣ် အအံၤသုလဲၤဖဲလဲၣ် သုပၢၢ်ထီၣ်ခါအံၤလီၤ တဲ ယအိၣ်ဖဲလ့ခိၣ်အံၤလီၤ တဲဝဲ ယသဲတဘူၣ်ယသဲတဘူၣ် ဒီး နၢ်ဖဲပှၤသီၣ်ယာ်သီၣ်ယံာ်အံၤဒီး ဆိကမိၣ်သးမၤဂၤတအိၣ်နီတဂၤလီၤ ဟဲက့ၤလီၤဒီးတိၢ်နီၣ်က့ၤလၢသု နပျဲ နပၢ်အပျဲၢ်ကျါန့ၣ်လဲၤလီၤ သ့ၣ်ညါဘၣ် ယပၢ်ပျဲၢ်ကျါန့ၣ် ယဝၤတဲဝဲသံဒ်သံဒီဒူၣ်လံမး ဒီး အဘၣ်လီၤတဲဝဲသံ, ဒီးယသးဝၤမၤသံဧါဒီး တဲဝဲဒၣ်တၢ်မၤတၢ်တဘၣ်ဘၣ်ဒီး နထံၣ်တၢ်တဘၣ်ဘၣ်, နမၤတၢ်မ့ၢ်ဘၣ်ဒီးနထံၣ်ဘၣ်ကျဲလၢအလိၤလီၤ, တဲဝဲသးန့ၣ်, ဒီး နီၢ်ပၤမုၣ်ဖိ မ့ၢ်ဒ်သိးနတဲန့ၣ် တဘျီညါခဲန့ၣ် မ့ၢ်ဘၣ်ဃးဒီးလၢ ပှၤပျဲမိၤဆိနၤပျဲထီၣ်မူသၢဂၤန့ၣ်တဲဒၣ်, အဝဲအိၣ်ဝဲဒၣ်ဒီးအနီၢ်ပၤမုၣ်ဖိဖဲန့ၣ်လီၤန့ၣ် တလဲၤဘၣ်တက့ၤလၢၤဘၣ်, တဲအနီၢ်ပၤမုၣ်ဖိ, ယၤဒ်ယတက့ၤအိၣ်ဒီးနၤလၢၤဘၣ်, ဟ့ၣ်တက့ၤအိၣ်ဒီးနပၢ်လၢၤဘၣ်, တဲဝဲဒၣ်, မုၢ်ဂ့ၤပျီၢ်ဂ့ၤဒုးသးကအိၣ်က့ၤဒီးနၤဖဲအံၤလီၤ, မ့ၢ်နအဲၣ်အီၤတသ့ၣ်ညါဘၣ်, ဒီးနီၢ်ပၤမုၣ်ဖိတဲအီၤပျဲမိၤဆိ တသ့ၣ်ညါဘၣ် ကွၢ်လၢနၤလီၤ, နအိၣ်မ့ၢ်မုာ်ဒီးအိၣ်သးဝဲဒၣ်ဒီး, တနၢ်မ့ၢ်က့ၤန့ၣ် တဒ်သိးလၢညါဘၣ်, သးအိၣ်ဒီးသးပၢ်လၢညါဒုး, သးကဲဝဲဒၣ်လၢစီၤပၤဖိမုၣ်တဲဒၣ်, ခါဒုးသးတကဲလၢစီၤပၤဖိမုၣ်လၢၤဘၣ်, တနၢ်မ့ၢ်က့ၤဒီးသးထးခိၣ်လိၤလၢပျဲၢ်ယါဘျီ သးကိးညီနုၢ်လၢပျဲၢ်ဒီးသးကိးညီနၤလၢပျဲၢ်လီၤ. ဒီးမ့ၢ်တဲဒၣ်သးဝဲဒၣ်နာ်က့ဒီး သးထးခိၣ်လိၤလၢနီၢ်ပၤမုၣ်ဖိဒီးသးကိးနၤလၢနီၢ်ပၤမုၣ်ဖိလီၤ. တနၢ်မ့ၢ်က့ၤဒုးသးပာ်နၤလၢသးသရၣ်လီၤတဲဝဲ. ဘျီညါခဲဒုးတဲဝဲ မၤဒ်လဲၣ်အီၣ်ဒ်လဲၣ်သ့ၣ်ညါခဲအံၤဒုး, ကဲ ပမၤဒ်လဲၣ်အီၣ်ဒ်လဲၣ်ဒုး ပကအိၣ်ဖဲလီၤတဲဝဲဒၣ်. ဘၣ်ဃးတၢ်လီၢ်တၢ်ကျဲဒုး တနၢ်မ့ၢ်က့ၤဒုး ပှၢ်ထံဒုးအိၣ်ယံာ်လီၤ, ထံဒုးအိၣ်ယံာ်ဒုးတယံာ်ဘၣ်တဲ ထံအိၣ်ဘူး, တၢ်ထံဒုးဆံး, ဆံးနာ်က့ဒုး ပအိၣ်ဖဲအလါ အိၣ်ဖဲအနံၣ်ဒုးအိၣ်သ့တၢ်လီၢ်ဖဲ ကဲ တဘျီညါခဲန့ၣ် ဝဲတ့ထီၣ်ဝဲဒၣ်တၢ်လီၢ်တၢ်ကျဲဖဲန့ၣ်နီၤ ဒဲမနၤ, ဖဲအိၣ်ဝဲသ့အီၣ်ဝဲသ့နီၣ်လွံၢ်ဂၤယဲၢ်ဂၤဃုဂၤန့ၣ်ဒီးနီၤ ပှၢ်ဘျီညါခဲန့ၣ်တၢ် ဝဲလဲၤဝံဖှိၣ်က့ၤအဘုသးအဘုဘ့ၣ်နီၤ, ဝံဖှိၣ်ဝဲတၢ် ဝဲက့ၤကွၢ်ဝဲဒၣ်လၢ အတီၤအဒဲန့ၣ်တၢ် ပှၤမၤဂိၤပှၤမၤဂီၤဝဲဒၣ်အကျံၣ်အဆၣ်, မတၤလၢ နမၤဂိၤမၤဂီၤနာ်က့ဒီး တလိၣ်ဘၣ်, မ့ၢ်ဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤန့ၣ်ဒီး တလိၣ်ဘၣ်, မ့မ့ၢ်လၢကျံၣ်လၢဆၣ်ကျါဒီး ပမၤသ့လဲၣ်လဲၣ်တဲဝဲ ဘျီညါခဲန့ၣ်တၢ် ဖိၣ်ဃဲကၠီပှၢ်ပူၤန့ၣ် တဲဝဲဒၣ် မ့ၢ်ဘၣ်မုဆိ ထီမူ ဒီးဘုဘ့ၣ်ဘုသးန့ၣ်အိၣ်ဒံးတဘျုးဒံးမ့ၢ်ယါ, ဘုသးဒုးအိၣ်ဒီဒူၣ်ဒံး ဘၣ်ကိၢ်ဝဲလဲၣ်တဲဝဲ, မ့ၢ်အိၣ်ဒီဒူၣ်ဒီး တ့ဆၣ်ဘဲဘဲချုးလဲၣ်တဲဝဲ ဘျီညါခဲန့ၣ်တၢ် ဘၣ်ဃးဒီးလၢ တဲဝဲအံၤ ပကက့ၤကတီၤက့ၤ တၢ်အီၣ်တၢ်အီလူၤ သးထုသ့ၣ်တဖၣ်န့ၣ် ခါဒီးအုၣ်သံအုၣ်ပှီၢ်လၢာ်လံတၢ် ဘၣ်စံၣ်ဒၣ်အံၤအိၣ်လၢအလါခီဒီးတဲဝဲ, ဘျီခဲန့ၣ်တၢ် ဝဲက့ၤကတီၤထီၣ်ဝဲဒၣ်အထုလၢ်န့ၣ်တဲဝဲဒၣ် က့ၤကတီၤဘျီဒီး ပှၤအီၣ်မဲာ်မဲာ်လၢမ့မ့ၢ် ထိၣ်ဖိလံၣ်ဖိယုၢ်ဖိဃဲဖိန့ၣ်တဲဝဲဒၣ် တဂီၤလွံၢ်ဒုယဲၢ်ဒု တၢ်ဖိညီန့ၣ် တဂီၤတဒုခံဒု ထိၣ်ဂ့ၤတဂီၤတဘ့ၣ်ခံဘ့ၣ် ဆီမံၤတဂီၤတဘ့ၣ်ခံဘ့ၣ်, ပှၤမ့ၢ်ဘၣ်ဃးဒီးလၢ အပျဲၢ်ထီၣ်မူန့ၣ်တဲဝဲဒၣ်, ပှၤသ့ၣ်ညါခဲန့ၣ်အိၣ်ဒီးအနီၢ်ပၤမုၣ်ဖိမုၣ်တပှၢ်လီၤ အီၣ်ဘၣ်တၢ်အီၣ်ဝံၤန့ၣ်တဲဝဲ အီၣ်ဘၣ်တၢ်မံၤလၢညါဒုးဖဲ ကအီၣ်ဘၣ်သးလီၤတဲဝဲ, လဲၤဖဲ ကလဲၤဘၣ်သးလၢဟးဖဲ ဟးဘၣ်သးပှၢ်ဃိပှၢ်ပူၤ, အိၣ်ဒီးစီၤပၤလၢညါတၢ်, စီၤပၤမၢအိၣ်ဖဲန့ၣ်နအိၣ်ဖဲန့ၣ်, နတဃ့ဘၣ်နတဟးဘၣ်, ပှၤက့ၤအိၣ်ဒီးစီၤပၤဒုးအိၣ်မုာ်ဘၣ် ဘျီညါန့ၣ်ခဲန့ၣ် အိၣ်ခးဘၣ်ဒီးလၢဖဲးအီၣ်သံၣ်ဖဲးအီၣ်ဃုာ်တၢ်, ဖဲးအီၣ်ဝဲဒၣ်လွံၢ်ဂၤယဲၢ်ဂၤန့ၣ်, နီၢ်ပၤမုၣ်ဖိအီၤဒုးအိၣ်ဝဲလၢခံန့ၣ် ဘျီညါခဲန့ၣ် တ့အီၣ်ဖီအီၣ်ဒုးသ့လံက့ၤနီၤ, ထီၣ်ဖိခံဂၤလီၤဒီးတ့အီၣ်ဖီအီၣ်သ့, မိၢ်မိၢ်နီၢ်နီၢ်လီၤနီၤ တ့အီၣ်ဖီအီၣ်သ့, မိၢ်မိၢ်နီၢ်နီၢ်ဝံၤဘျီဒုးတၢ်, အဖီအံၤဝဲဒၣ်, အပျဲၢ်သၢဂၤန့ၣ်မ့ၢ်ဒီးဝၤမ့ၢ်န့ၣ် ဒီးဖိမ့ၢ်န့ၣ်နီၤ, ပှၢ်ဖဲအီၣ်ဃုာ်န့ၣ် တနံၣ်ဘၣ်တနံၣ်, တနံၣ်ဘၣ်တနံၣ် ဘၣ်နီၤ အိၣ်ညီလၢ 3 နံၣ်ညါက့နီၤ. 3 နံၣ်ဘျီဒုး တဲဝဲဒၣ်ပှၤပျဲၢ်မိၤဆိ, ကဲနက့ၤကနၣ်ဝဲတၢ်လၢ သးမိၢ်သးပၢ်အိၣ်တထံၣ်မး တၢ်အိၣ်တၢ်ဆိးမၤသးယလဲၣ်, မ့ၢ်တၢ်သံလံဧါ မ့ၢ်တၢ်အိၣ်ဒီးခီဒီးသ့ၣ်ညါဘၣ်, ပှၢ်က့ၤဘူၣ်ဝဲလဲၣ်နၤ တဲဝဲ, မၤက့ၤပက့ၤညါန့ၣ် ပက့ၤဘၣ်ကဘိဧါ, မ့ၢ်က့ၤဒုးဘၣ်မၢဒီးပျဲၢ်ထီၣ်မူခံဂၤအံၤလီၤ. အါ ပျဲၢ်ထီၣ်မူတဲယက့ၤဘူၣ်ဘၣ်ယဲဒၣ် မ့မ့ၢ်ဘူၣ်ဒီးဘိနၤန့ၣ်လီၤ မိၤဆိ က့ၤနၤန့ၣ်, နဟးမုာ်က့ၤ ပှၢ် တဲဘၣ်မၤဘၣ်ဘၣ်နီၤ နီၢ်ပၤမုၣ်ဖိ တဲဝဲဒၣ် နမၢယၤဒုး ယကဘၣ်က့ၤဘၣ်ဒီး, တနၤမ့ၢ်က့ၤပျဲၢ်မိၤဆိ တဲဝဲဒၣ်, နက့ၤမ့ၢ်မုာ်ဒီးက့ၤ, က့ၤမ့ၢ်မုာ်ဘၣ်ဒီးတလိၣ်က့ၤဘၣ် တဲဝဲဒၣ်, တနၤမ့ၢ်က့ၤဒုး သးတဲနၤကန့ၣ်လီၤ, နက့ၤမ့ၢ်မုာ်ခီန့ၣ်ခီက့ၤ, တမ့ၢ်လၢသးမၤဆူၣ်မၤကၠီနၤဘၣ် တၢ်မ့ၢ်သးလၢ နမ့ၢ်မိၣ်သးက့ၤသ့ၣ်ညါတၢ်ထူးတၢ်ဂ့ၢ်ဒီးမး တၢ်ဂ့ၢ်တၢ်ကျိၤန့ၣ် မ့ၢ်ယပၢ်တၢ်အိၣ်သးန့ၣ်, နက့ၤဒီးလိၤလိၤနကက့ၤလၢယပၢ်အိၣ်ဒီး နက့ၤလၢကျဲန့ၣ် နမ့ၢ်တိၢ်နီၣ်တိၢ်ကီၢ်ပှၤကညီဒီး နကးထံကီၢ်ထံအီၣ်ပှၤကူပှၤကညီန့ၣ်, မ့ၢ်တၢ်အိၣ်သးဒ်လဲၣ်ဒ်လဲၣ်န့ၣ်, မ့ၢ်တိၢ်နီၣ်တိၢ်ကီၢ်ပှၤကညီန့ၣ် နကးန့ၢ်ပှၤတဲတၢ်လီၤ. နီၢ်ပၤမုၣ်ဖိန့ၣ်ဟ့ၣ်ကူၣ်ဝဲယၤန့ၣ် ဒီးမိၤဆိန့ၣ်က့ၤက့ၤလီၤဘျီညါခဲန့ၣ်, မိၤဆိန့ၣ်က့ၤဝဲဒၣ်ဒီးကၠီဝဲဒၣ်ဒီးတၢ်ညၣ်ဃ့န့ၣ် တဃးဖိ, ပှၤကစံၣ်ဝဲဒၣ် ပယိၣ်စီၤဝဲဒၣ်မး, ဒီးတၢ်ညၣ်ဃ့တဃးဖိန့ၣ်က့ၤဝဲဒၣ်န့ၣ် က့ၤ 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 ပှၢ် က့ၤဝဲတုၤလၢ ဝ့ၢ်ဃၢၤထ့ၣ်န့ၣ်နီၤ, အီၣ်ထံၣ်ဝဲန့ၣ် စီၤပၤပျဲၢ်နီၤ, ဝဲကးဝဲစီၤပၤပျဲၢ်န့ၣ်, ဝဲစီၤပၤပျဲၢ်, စီၤပၤမ့ၢ်မၤသးလၢနၤ တၢ်အိၣ်တၢ်ဆိး အါအါ မိၤဆိ လီၤမၢ်ပ့ၤန့ၣ် လဲၤဖဲလဲၣ်နၤ, ဒီးတလဲၤဒ်လဲၤနီတကၠိၢ်ဘၣ် တဲဒၣ်တၢ်ယလဲၤဃုဝဲဒၣ်တၢ်တနံၤညါ, တၢ်တနံၤန့ၣ်ဒီး ယဟးဖျိးနီၤ တယဟဲက့ၤတဘၣ်ဒီး ဟဲက့ၤတယာ်တၢ်ဘၣ်ဖဲ မဟါဟါလီၤဒီး လဲၤဒၣ်ဒ်ဖျိတဘိဘၣ် ဟးဖျိးဒီးချံၣ်တပၣ် ချံၣ်တပၣ်ပျၢ်တပၣ်ဒီး မ့မ့ၢ်ထီၣ်မူခံဂၤန့ၣ် တဟးဝဲထံၣ်လၢၤဘၣ် တဲဝဲတဂၤလၢဟးဘၣ်န့ၣ်ဒီး ဟးဖျိးဘျီဒီး ထံၣ်လိာ်သးသ့လိာ်သးလၢၤဘၣ် တဲဝဲတၢ်န့ၣ်ဒီး တၢ်သၣ်ဃ့န့ၣ် တၢ်ညၣ်ဃ့တဃာ်ဒီးတၢ်ဟးဝံၤဝဲဒၣ်ကအံၤ စီၤပၤကးနၤက့ တဲဝဲဒၣ်, စီၤပၤသးပှၢ်ဖးဒိၣ်လံဒီး ယလီၤမၢ်န့ၢ်လၢနံၣ်လီၤဒီး စီၤပၤမိၣ်သးအီၣ်တၢ်မံၤလၢညါလံ တဲဝဲဒၣ် စီၤပၤကးနၤက့, မ့ၢ်သးပျဲၢ်မိၤဆိဂၤဒီး မ့ၢ်တၢ်လဲၤတၢ်က့ၤဖဲလဲၣ်, ဟးလီၤဒီးတၢ်တတဲဘၣ်သး တၢ်တပိၢ်ဘၣ်သးဘၣ်, မ့ၢ်သးအူဝဲသးကမၢဃုအီၣ်ဃးအီၣ်တၢ် တဲဝဲ, ထံၣ်လီၤတဲ ထံၣ်လီၤတီ အါ မ့ၢ်ယၤန့ၣ်ဒုး ဘၣ်က့ၤဟးဒီးစီၤပၤအိၣ်ဧါ ဘၣ်က့ၤဘှါ, နဘူးဝဲသု တဲစီၤပၤဒီး တမၤတၢ်နီတမံၤ တပဲာ်လိၣ်ပဲာ်အီၣ်နၤမး တဲဝဲ, အဆိကမိၣ်လၢနၤနဃုအီၣ်တၢ်မုာ်ယၤဒီး ဆိကမိၣ်လၢနလဲၤဃုအီၣ်တၢ်, အဆိကမိၣ်ဒုးဆိကမိၣ်ယဲ တဲဆိကမိၣ်ဒုး တၢ်ပျဲၢ်မိၤဆိဒီး မ့မ့ၢ်ဟးဖျိးလီၤ, မ့ၢ်တဟးဖျိးဘၣ်ဒီး တၢ်လၢပှၢ်ဂီၢ်ပှၢ်ပူၤသ့ၣ် နကဲနာ်က့လၢမိၤဆိန့ၣ် အတုၤအဘျီဒီး အိၣ်နဟးဖျိးသ့လီၤ တဲဝဲ အဝဲကနၣ်ဒုးကဲလံ ယၤဒုးကဘၣ်က့ၤတဲလၢ ယဟးဖျိးလီၤ. ဘျီညါခဲန့ၣ် ဝဲက့ၤထီၣ်ဖျီဖျီဖျီလၢ စီၤပၤန့ၣ် ဝဲဘါလီၤစီၤပၤယိၤလၢ ပှၢ်ကစၢ်စီၤပၤ ဝံသးစူၤနီၤ တဲဝဲ, နဘၣ်လီၤပျဲၢ်မိၤဆိ ဝံသးစူၤ, ပှၢ်ယလဲၤဃုဝဲဒၣ်တဝီညါခဲယဲ, တဲဒၣ်ယဟးဖျိးဒ်န့ၣ် ယဟဲက့ၤပိာ်ဘၣ်မးဖဲမဟါတနံၤနီၤ တဲ ပှၢ်ယဟးလီၤကိးပတကဲလၢၤဘၣ်လံ တဲ, ပှၢ်ဒၣ်အံၤ ဟးဖျိး ယဟးဖျိးန့ၢ် 2 နံၣ်ဃီဒီး တဲဝဲဒၣ် ဒီးနဲဒၣ်နမၤနအီၣ်ယၤလီၤ တဲဝဲဒၣ် နပျဲၢ်ဒီး ဘၣ်ယၤလၢညါန့ၣ် နပျဲၢ်အါမးလၢ ခဲပျဲၢ်လီၤစှၤမးဘၣ်ယၤ, ဒီးယပျဲၢ်န့ၣ် ယမၢဝဲဒၣ်လဲၤမၤသံဝဲဒၣ် သးဖိမုၣ်တဒါဝၤန့ၣ်မး တဲဒၣ်လဲၤမၤသံဒီးသးပျၢ်ထီၣ်ဝဲဒၣ်ပှၤကညီဂၤ 100 န့ၣ်ဒီး 100 န့ၣ်ဒီး သးလဲၤလူၤက့ၤတရီးခိၣ်လၢ ထံဖးဒိၣ်ကျိနံၤန့ၣ်ဒီး သးထံၣ်က့ၤခံဂၤလီၤ တဲဝဲဒၣ်တၢ်သံလၢ လၢဂၤကျါန့ၣ် ပၢၢ်ဒီး သးနီၢ်တဒါ သးဖိမုၣ်တဒါဝၤတဂၤန့ၣ် ပှၤဒုးတၢ်ဒုးဒုးတၢ်ဖးသ့ၣ်ညါကဲတဲဝဲ, တဂၤလီၤန့ၣ် မၤသးပျဲၢ်သံမး 88 ဂၤဒၣ်, ပှၢ်သးမဲာ်တြဲၤဘၣ်လံ, သးဖိမုၣ်နီၢ်တဒါန့ၣ် အဝၤဒုး ဘၣ်ဃးလၢအဝၤန့ၣ်ဒုး မ့ၢ်နာ်က့လၢဖိၣ်ဃဲဒုး တၢ်ကူၣ်ဘၣ်ကူၣ်သ့ဒုးလၢ အတၢ်ဒုးတၢ်ယၤဒုး လၢကျီၢ်ကျါန့ၣ် ဒုးတၢ်ဖးသ့ညါခဲ အဒုးတၢ်မ့ၢ်တသ့ဘၣ်ဒုး ပှၤကညီ 100 ဒုး အိၣ်ထီၣ်ခံဂၤဘၣ်, အမ့ၢ်မၤဝဲသ့ဒုး ကဘၣ်သ့လၢာ်ဒံး. တဘျီညါခဲဒုး သးတပာ်ဆံးအီၤလၢၤဘၣ်, သးတကနၣ်ဃုာ်အီၤလၢၤဘၣ် တဲဝဲ, မၤတၢ်ဝဲလၢကျီၢ် အီၣ်တၢ်ဝဲလၢကျီၢ်န့ၣ်, ဒီးတနၢ်မ့ၢ်က့ၤဒုး မ့ၢ်မိၣ်သးဟဲက့ၤဟးလၢ သးအိၣ်, ဘျီညါခဲဒီး အဝၤအိၣ်လံ, အဝၤအိၣ်လံ, အဖိလံဒီး နီၢ်နီၢ်ဒီး အဝဲန့ၣ် အန့ၢ်ဝၤလၢလၢဂၤဖိၣ်ဃဲ, တဲဝဲဒၣ်, ပှၤတအိၣ်က့ၢ်မံၤ ပှၤတအိၣ်က့ၢ်ပှၢ်ဘၣ်, ပှၤမ့ၢ်က့ၢ်မံၤက့ၢ်ပှၢ်ဒီး ဘၣ်သ့ၣ်သ့ၣ်အဖိသ့ၣ်ကအိၣ်ဆူၣ်အိၣ်ချ့, တဲဒၣ်ပှၤမ့ၢ်အိၣ်က့ၢ်မံၤက့ၢ်ပှၢ်န့ၣ် ကွၢ်စုတဂၤဂၤမး ဒီးမိၤဆိတဲအီၤ တမ့ၢ်ဘၣ်စီၤပၤ, အခါအံၤဒီး မ့ၢ်မ့ၢ်ဟဲက့ၤယဲၢ်လံ နအိၣ်ဒီးနကတူၢ်လီၤခီၣ်ဆၢက့ဧါ. မိၤဆိ မိၤဆိ သးပဖိဧၢ, တဲဖဲပသးထီၣ်ခါဒီး ပပဲာ်အၢပဲာ်သီဘၣ်ဝဲက့ၤ, ခါဒီးပသူၣ်လီၤပသးလီၤယါဒီး ပနၢ်ဟူလၢအဖိအလံၤအိၣ်ယါလီၤဒီး ပမိၣ်သးထံၣ်ဝဲဒၣ်ပပလံၤ, တဲဝဲဒၣ်, သးပဖိမုၣ်အဖိလီၤဒီးပလံၤ, တဲဒၣ်နီၢ်နီၢ်ဒီး သးဘၣ်က့ၢ်မံၤက့ၢ်ပှၢ်န့ၣ်အစု, တဲဒၣ်နီၢ်နီၢ်လၢ သးဟးက့ၤမ့ၢ်ဘူၣ်ယဲၢ်န့ၣ်မး, တဲဝဲဒၣ်, မ့ၢ်ဖဲသးပျဲလူၤမၤသံအီၤန့ၣ် တၢ်ဘၣ်ပျီထီၣ်ပျီလီၤက့ၤ ဖဲလဲၣ်ဖဲလဲၣ်ဒီး တၢ်တယာ်တဘၣ်လၢၤဘၣ်, တဲဝဲဒၣ်, မ့ၢ်တၢ်သံ မ့ၢ်တၢ်အိၣ်အီၤဒီး တၢ်တသ့ၣ်ညါလၢၤဘၣ်. တၢ်နီၢ်ကီၢ်ကီၢ်ဒီးလိၣ်လၢသးယဲၢ်လီၤနၤ. အပျဲၢ်မိၤဆိတဲအီၤ မ့ၢ်ယၤန့ၣ်ဃီန့ၣ် နမ့ၢ်အဲၣ်နမ့ၢ်ကွံအီၤ နမ့ၢ်တပဲာ်အၢပဲာ်သီလၢၤဘၣ် ဒီးနမ့ၢ်အဲၣ်ဒိးက့ၢ်မံၤက့ၢ်ပှၢ်က့ၤအီၤန့ၣ် ဘၣ်ဘၣ်သးကလဲၤဃုန့ၢ်နၤဒံး, ဘၣ်ဘၣ်သးကလဲၤဃုန့ၢ်လၢ သးထံၣ်ဝဲဒၣ်တၢ်အိၣ်တၢ်ဆိးလီၢ်လၢညါလၢညါ ဘၣ်သးလဲၤဃုကဘၣ်ကဒီးယဲၢ်ဧါ. ပျဲၢ်မိၤဆိလဲၤဃုန့ၢ်သးဒံး, တဲဒၣ်ဟဲက့ၤကိးန့ၢ်သးဒံး, ဟဲက့ၤကိးန့ၢ်သးတၢ်န့ၣ် တဘၣ်ဆိကမိၣ်ဆိကမးလၢနီတမံၤလၢၤဘၣ်, တဲဝဲဒၣ်. တနၢ်မ့ၢ်က့ၤဒီး ဟဲက့ၤလၢသးအိၣ်အံၤ ဟဲက့ၤကစၢ်ခီ, တဲဝဲ တဘၣ်လိၣ်ဆိကမိၣ်ဆိကမးဘၣ်, ဟဲက့ၤ ဟဲက့ၤ မ့ၢ်ဟဲက့ၤ, တဲဝဲ. ပျဲၢ်မိၤဆိတဲ မ့ၢ်ကန့ၣ်ဒီး လၢဂီၤခီတနံၤဒီး သးကလဲၤပှၢ်တနံၤညါဒီး သးဟးလီၤဘှံးဟးလီၤတီၤယဲၢ်, မ့ၢ်လၢညါခါန့ၣ် အတၢ်လီၢ်အတၢ်ကျဲ တၢ်အိၣ်တၢ်ဆိးန့ၣ်ဒုး သးလဲၤဘၣ်ဒီးသးလဲၤဘၣ်, တဲဝဲဒၣ်. တနၢ်မ့ၢ်က့ၤဒီး သးတယာ်တဘၣ်လၢၤဘၣ်, မ့ၢ်သးလဲၤကဘၣ်ဒံးဧါ. ပျဲၢ်မိၤဆိမ့ၢ်ညီန့ၣ် မ့ၢ်လဲၤကဘၣ်က့ၤ နကဟးဖျိးကဒီးဧါ. ပှၤဟးဖျိးဒီးဟးဖျိးလၢယဲၢ်လဲၣ်နၤ တဲဝဲ. ကဲ မ့ၢ်ညီန့ၣ်ဒုး ဟ့ၣ်လီၤအီၣ်သး တၢ်တမံၤမး တဲဝဲဒၣ်ဒီး သးဟးလီၤဘှံးလီၤတီၤက့ၤ, ဒ်သိးဒီးနဖိမုၣ်ကနာ်အီၣ်နၤန့ၣ်မး တဲဝဲဒၣ်. နကဘၣ်ဟ့ၣ်လီၤဆၢဒီးတၢ်တမံၤမံၤမး, နမ့ၢ်ဟ့ၣ်လီၤဆၢတၢ်နီတမံၤဘၣ်ဒီး ဘၣ်ဘၣ်ဝဲ ဝဲဟဲက့ၤတဘူၣ်ဘၣ်, ဝဲကဆိကမိၣ်လၢ နကအီၣ်လံၣ်နကအီၣ်လီမး. ဘျီညါခဲန့ၣ်တၢ် အဝဲဟ့ၣ်လီၤဝဲဒၣ်ဒီးဖဲထူန့ၣ်တဘိနီၤ, ဖဲထူတဘိ ပသံးထူတဘိ, ဘျီန့ၣ် ဝဲကွဲးလီၤဝဲန့ၣ်ဒၣ်လ့ၤတဘ့ၣ်နီၤ, ကွဲးန့ၢ်ဝဲဒၣ်ဒီးလ့ၤတဘ့ၣ်လီၤဒီးတၢ် မိၤဆိန့ၣ် ကၠီထီၣ်ဝဲဒၣ်ဖဲထူဒီးပသံးထူ ဒီးလ့ၤတဘ့ၣ်လီၤဒီးလဲၤဝဲဒၣ်န့ၣ်နီၤ. လဲၤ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  တနံၤန့ၣ် ပတၢ်မိၤဆိလဲၤတုၤထံဂီၤလဲၤလၢအအိၣ်နီၤ, မိၤဆိန့ၣ်လဲၤမံဝဲန့ၣ်န့ၣ် ပှၤ 15 သီ, 15 သီလီၤဒီးတၢ် ဝဲ မံ 15 သီလီၤဒီး ဝဲန့ၣ်ဃီဒီး ဝဲတဲပာ်ဝဲဒၣ် နီၢ်ပၤမုၣ်ဖိပူၤလံ, နီၢ်ပၤမုၣ်ဖိအံၤတဲဝဲဒၣ် နပၢ်ဟ့ၣ်လီၤနလ့ၤတဘ့ၣ် ဒီးဖဲထူတဘိ ပသံးထူတဘိ တဲဝဲဒၣ်, အအံၤန့ၣ် နပၢ်မၢနက့ၤလၢအအိၣ် နပၢ်က က့ၢ်မံၤက့ၢ်ပှၢ်န့ၣ်စု, မ့ၢ်တက့ၢ်မံၤက့ၢ်ပှၢ်ဝဲဒုး ဒ်သိးနဖိန့ၣ် တအိၣ်ဆူၣ်တအိၣ်ချ့ဘၣ် တဲဝဲဒၣ်. ခဲအံၤန့ၣ် မၢနက့ၤ, တနၢ်မ့ၢ်က့ၤဒုး မ့ၢ်က့ၤန့ၣ် သးကတဲအီၤလၢသးဟးဃုဘၣ်ထီၣ်မး, သးဟးဃုန့ၢ် 15 သီညါ သးက့ၤတဲယၤန့ၣ်န့ၣ် ခီဒုးနီၢ်ပၤမုၣ်ဖိန့ၣ် ကွၢ်လီၤလ့ၤတဘ့ၣ်န့ၣ် အပၢ်တဲအီၤဒုးမ့ၢ် ဟဲက့ၤကၢ်ဃီ, ပၢ်သးပှံၢ်အီၣ်တၢ်ခါဒုး ပၢ်ပဲာ်အၢပဲာ်သီဘၣ်ယ့ၣ်, ပၢ်မၢလီၤဘၣ်ဒီးပၢ်ပျဲၢ်ပၢ်ဘီၣ်ယ့ၣ်, ခါဒုး ပၢ်ဆိကမိၣ်က့ၤတၢ်လၢအထီလံ, တဘၣ်ဆိကမိၣ်လၢပၢ်နီတမံၤလၢၤဘၣ်, ဟဲက့ၤကၢ်ဃီ, ဘျီခဲန့ၣ် ပျၢ်လီၤခံ ပျၢ်လီၤခံတၢ်, က့ၤဝဲဒၣ်န့ၣ် က့ၤတကုးဖိ, က့ၤတကုးဖိလီၤဒုးတၢ်, ဒ်သိးဒီး ဖိၣ်ဃဲကၠီပှၢ်ပူၤန့ၣ် အဝဲတဲဝဲတမ့ၢ်ဘၣ်, နီၢ်ပၤမုၣ်ဖိ, တၢ်အံၤမ့ၢ်သးက့ၤက့ၤဘူး, မ့ၢ်တဘူၣ်ဘၣ်ခွါ, သးတယာ်တၢ်ဘၣ်ဘၣ်လဲၣ်. ခဲကီးဒီး မ့ၢ်နပၢ်န့ၣ် ကွၢ်ယၤကမုာ်, အမ့ၢ်တမုာ်ဘၣ်ခွါန့ၣ် သးတယာ်တဘၣ်ဘၣ်, သးဝဲကီဒုး ဖိၣ်ဃဲဆၢခိၣ်ပၠးဒီးတၢ်တအိၣ်တၢ်တယၢၤဘၣ်ပၠးတဲဝဲဒၣ်, ပှၤ နသုက့ၤပာ်စၢၤညီနသုမး, တဲဝဲဒၣ်က့ၤပုၢ်အီၤနဖိလၢဆံးတဂၤန့ၣ်, ပာ်တီၢ်န့ၢ်ယၤလၢအဒိၣ်တဂၤအံၤ, ပှၤအမါသ့ၣ်မၤတဘၣ်ဘၣ်, ပှၤမုၣ်ပှၢ်ဒီးနမ့ၢ်က့ၤဒီးက့ၤညီပိာ်ဃီ, ပှၤမုၣ်ပှၢ်ဧၢ ဆိကမိၣ်ကန့ၣ်တဂ့ၤ နက့ၤပာ်စၢၤဃီတဲဝဲ, မ့မ့ၢ်လၢနပၢ်မ့ၢ်လိၣ်ဘၣ်ယၤန့ၣ် ဟဲပိာ်ကၠိကဒါက့ၤယၤ တဲဝဲဒၣ်, နနီၢ်ကစၢ်ဟဲပိာ်ကၠိသးမ့ၢ်တကဲဝဲနာ်က့န့ၣ်, မၢလီၤနပျဲၢ်နဘီၣ်န့ၣ်, နပျဲၢ်နဘီၣ်န့ၣ်ဟဲဝဲဒၣ်လီၤ, နကဲလၢကၠီၤလိၣ်ကၠီၤပၤန့ၣ်န့ၣ် အအံၤန့ၣ် သးကအိၣ်ခိးနၤဖဲ သးဒဲလီၢ်လံၤန့ၣ် ဒ်သိးလၢ နဟဲအိၣ်သးလၢအခီၣ်သံးအခါဖဲ ဒဲတဖျၢၣ်အလီၢ်အံၤလီၤ တဲဝဲဒၣ်. နမ့ၢ်လိၣ်ဘၣ်သးတူၢ်တူၢ် လၢဒ်သိးလၢ နသူၣ်မ့ၢ်တအိၣ် နသးဘၣ်သးမ့ၢ်တအိၣ် နသးဘၣ်သနာ်က့န့ၣ်, သးဝဲန့ၣ် သးမ့ၢ်ဘၣ်အိၣ်ဖဲန့ၣ် သးကအိၣ်ဖဲလီၤ သးတပျီထီၣ်သးတပျီလီၤလၢၤဘၣ်သ့ၣ်ညါခဲအံၤ, လၢ သးမိၢ်သးပၢ်ပာ်တ့ၢ်လီၤန့ၢ်သး အဒၢးလီၢ်အဒဲလီၢ်ဖဲအံၤ, ဒီးသးကအိၣ်ဖဲအံၤလီၤ သးတပျီထီၣ်ပျီလီၤလၢၤဘၣ် တဲဝဲနက့ၤပစၢ်ဃီ, တဲနက့ၤလၢ နမိၢ်ပၢ်မ့ၢ်မၢဟဲပိာ်ကၠိသးန့ၣ် ဟဲပိာ်ကၠိသးကၢ်ဃီ, မ့ၢ်တမၢဟဲပိာ်ကၠိဘၣ်န့ၣ် လိၣ်ဟဲပိာ်ကၠိလၢၤဘၣ် တဲဒၣ်. ဒီးဖိခီဒုးဖိဒုးအိၣ်ခံဂၤလံ, နၤတဂၤယၤတဂၤဒီး သ့လီၤ တဲဝဲ. မါသ့ၣ်မ့ၢ်ကန့ၣ်တကန့ၣ် သးကက့ၤကွၢ်ကွၢ်တထံၣ်, ဘျီညါခဲန့ၣ် အမါန့ၣ်က့ၤဝဲဒၣ်န့ၣ်နီၤ. အမါန့ၣ်ပျဲလီၤဒီးအခံဒီးအပျဲၢ်န့ၣ်, ပျဲၢ်မိၤဆိတဂၤဒီးပျဲၢ်ထီၣ်မူန့ၣ်ခံဂၤဒီးဖိတဂၤ ပုၢ်ဝဲၢ်လၢချၢဃံလီၤက့ၤဝဲဒၣ်လွံၢ်ဂၤန့ၣ်ဒီး ဘျီညါခဲန့ၣ် က့ၤ က့ၤ ပျဲလီၤက့ၤလွံၢ်ဂၤန့ၣ် က့ၤ က့ၤ က့ၤတုၤဝဲဒၣ်လၢ စီၤပၤဝ့ၢ်န့ၣ်နီၤ. က့ၤတုၤလၢစီၤပၤဝ့ၢ်လီၤဒ်တၢ် စီၤပၤကွၢ်လီၤ ကလဲၤနၤ ပျဲၢ်မိၤဆိဒီးပှၢ်လီၤမး တမီၢ်ဃီပျဲၢ်မိၤဆိ, အပှၢ်သ့ၣ်သးလဲၤဃုလိၤ လိၤကဘၣ်ယဲၢ်, နဖိမုၣ်ဒီးအိၣ်လၢ ပှၢ်အိၣ်ပှၢ်လၢ်ကျါဒီး အဆိကမိၣ်ဝဲလၢတၢ်ဒုးတၢ်ယၤတဝံၤတဘၣ်ဒီး ဟးထံၣ်အိၣ်ခိးသူၣ်ခိးလ့ဝဲလၢလ့ခိၣ်လ့ပူၤန့ၣ် တဲဝဲဒၣ်. အိၣ်ဒီးတဲဝဲဒၣ်, နထံၣ်လံဒီးတၢ်ဖိမုၣ်ဒီး အဝၤမး တဲဝဲအဝၤ, တဲဒၣ်အဝၤန့ၣ် တၢ်ကဲဝဲဒၣ်လၢ ဖိၣ်ဃဲဆၢခိၣ်လီၤဒီး ဝဲဟဲက့ၤပျးမဲာ်ပျးနါဒီးဟဲက့ၤဝဲတဘူၣ်ယဘၣ်, တဲဝဲဒၣ်, အဝဲပာ်ဒိၣ်ပာ်ထီဝဲနၤဒ် ဝဲနၢ်ဟူဘၣ်ဒီးလၢနကလုၢ်တၢ်တဲအီၤဒီး တဘၣ်ဂီၢ်ကီၢ်ဒ့န့ၣ် အီၣ်က့ဘၣ်, ဒီးပှၤဟဲက့ၤပျးမဲာ်ပျးနါဒီးဟဲက့ၤတဘူၣ်ဘၣ်, အဝဲဃီန့ၣ် မၢလီၤဝဲဒၣ် အမါဟဲက့ၤလီၤ သးဝဲဒၣ်ဒီးသးဟဲက့ၤတဘူၣ်ဘၣ် တဲဝဲဒၣ်. ဟ့ဟ့ တဲမၤန့ၣ်ဘၣ်ဝဲလဲၣ်နၤ ပှၤဖိပမၢ်ဒီး ကဘၣ်က့ၤဝဲသု ကဲလဲၤကွၢ်ထံၣ်ဒုး ပျဲၢ်သ့ၣ်ဘီၣ်သ့ၣ် လဲၤလဲၤလဲၤတဒုလဲၤဘၣ်ဒုး တၢ်ပအိၣ်ထီၣ်ဝဲဒီးဝဲဒုး ဘျီန့ၣ်တၢ် မၢလီၤဝဲဒၣ်အပျဲၢ်လီၤဒီး အပျဲၢ်န့ၣ်အိၣ်ဘူၣ်ဘၣ်န့ၣ် အပျဲၢ်န့ၣ်လဲၤဝဲဒၣ်အံၤလီၤနီၤ. ဝဲလဲၤလီၤဒီး တၢ်ဝဲလဲၤတဲဝဲတမ့ၢ်ဘၣ် နီၢ်သဒါဝၤဧၢ, နမ့ၢ်ပှၢ်မၢနက့ၤ နဘၣ်က့ၤ, နက့ၤဘူးဒီးဘၣ်က့ၤ တဘူးဘၣ်ဒီးဘၣ်က့ၤလီၤဝဲ. မ့ၢ်မၢသးက့ၤန့ၣ်ဒီးသးက့ၤဘူး သးက့ၤဒၣ်ဝဲ တဲဝဲဒၣ်. လၢခဲန့ၣ်ဝဲက့ၤဝဲဒၣ်န့ၣ်နီၤ. တၢ်ဝဲက့ၤ က့ၤ က့ၤတုၤဝဲဒၣ်လီၤဒီးတၢ် အမံၤပှၢ်ကွၢ်လီၤ နီၤ နီၢ်သဒါသးဖိမုၣ်သဒါဝၤဒီး အဒိၣ်ပိာ်ခွါတၢ်ထီထီထါထါဘၣ်မးကၠီကဒီးဒီး ဒိၣ်ပိာ်ခွါတၢ်စီဆှံဒ်ဒီး တဖုတထီတဘီၣ်တဃဲၤတဖံးတညၣ်မိၢ်နီၢ်ဒီးပှၤ ပှၤဂ့ၤဂ့ၤဘၣ်ဂ့ၤဝဲဒီးပှၤဝဲအံၤဒီး တၢ်ကူၣ်တၢ်တ့ဒုးဂ့ၤဝဲသု ဂ့ၤဝဲသု ပှၤကစၢၢ်ဖိဒုးနလိၣ်ပာ်ဆံးဝဲလဲၣ် ပှၤကစၢၢ်ဖိ ပှၤကစၢၢ်အီၣ်ညၣ်အုၣ်ထံအီၣ်တၢ်ဒိးတၢ်လၢ်ဒုး အတၢ်ကူၣ်တၢ်တ့ဂ့ၤဆူၣ်ဘၣ်ဆူၣ်ဝဲသု စီၤပၤကွၢ်လီၤ. မၤတဘၣ်ဘၣ် ဖိသဒါဧၢ တဲလဲၤပူၤကွံာ်လၢညါန့ၣ် သးတၢ်တဲ ဒီးနတၢ်တဲန့ၣ် တဘၣ်ဂီၢ်လိာ်သးဘၣ် အိၣ်လဲၤပူၤကွံာ်လၢတၢ်ကျါန့ၣ် လိၣ်ဆိကမိၣ်လိၣ်ဆိကမးလၢၤဘၣ် တဲဝဲဒၣ်. ခဲန့ၣ် ပကအိၣ်ဒီးလၢတၢ်ဆိကမိၣ်တၢ်ဆိကမးလၢအသီ ဒ်သိးဒီး နအိၣ်ထီၣ်ဒီးနဖိအိၣ်ထီၣ်ဒီးနဝၤလံ ပကံမံၤကံပှၢ်က့ၤနၤ ဒီး ဒ်သိးလၢနန့ၢ်ဘၣ်လိာ်သးဒီးနဝၤအံၤဘၣ်ဒီး ပှၤတကံန့ၢ်တကံန့ၢ်တခီနီတဂၤဒံးဘၣ်မ့ၢ်ယါ က့ဘၣ်နီတဂၤ တဲဝဲဒၣ်သးဟးဒီးသးတိၢ်နီၣ်ဝဲဒီးသးဝၤဒီးသးပှၤဒီးသးမူဒိၣ်ပၢ်ဒိၣ်ယဘၣ် ပအိၣ်ဃုာ်အီၣ်ဃုာ်ဝဲကန့ၣ်ဒီးတုၤဝဲလၢပထီၣ်ဒံးထီၣ်ဖိန့ၣ် တဲဝဲဒၣ်. တဘျီညါခဲဒီး ပှၤကကံမံၤကံပှၢ်န့ၢ်က့ၤနစု တဲဝဲ. ဘၣ်ဃးဒီးလၢ ဖိၣ်ဃဲကၠီပှၢ်ပူၤဒီးနီၢ်ပၤမုၣ်, ဖိၣ်ဃဲကၠီပှၢ်ပူၤဒီးနီၢ်ပၤမုၣ်နီၤ, တၢ်သၢဆဲးတဆဲးဒီး ပကပာ်မတုာ်ဖဲအံၤလီၤနီၤ. ပကစးထီၣ်လၢလွံၢ်ဆဲးဒီးတဆဲးနီၤ. တၢ်သၢဆဲးတဆဲးဒီး မ့ၢ်မုာ်တမုာ်တသ့ၣ်ညါဘၣ်နီၤ. ယဆိကမိၣ်သးဒီး ကမုာ်ဒီးကမုာ် ကဲကဲနီၤ, ကမုာ်လၢကိၢ်ဆဲးဒီးတမ့ၢ်ဘၣ်နီၤ. တၢ်လၢတၢ်တိာ်တၢ်တဲ ကမုာ်ဖးဒိၣ်မုာ်ဖးထီဒီးတအိၣ်ဘၣ်နီၤ. တၢ်တမ့ၢ်တၢ်သးဝံၣ်ဘၣ်ဒီး တမ့ၢ်လၢမုာ်ထဲတၢ်ဘၣ်. သနာ်က့လၢတခီတဘျီ ဘၣ်ကနၣ်လိာ်ကွဲတဘျီဘျီဒီးကမုာ်ကဲအီၤနီၤ. တၢ်မ့ၢ်သးဘၣ်ကနၣ် တၢ်တပိၢ်တၢ်တဲသ့ၣ်တဖျၢၣ်ဒီးတဖျၢၣ်နီၤ, အိၣ်ဒၣ်ဒီးခီပညီယဲလီၤနီၤ. ပှၤဖျၢၣ်နီၤခီပညီယီၢ်, ပှၤဖျၢၣ်နီၤခီပညီဒီးနီၤ. ပတဲ နာ်က့ဒီး တၢ်သၢဆဲးတဆဲးဒီး ပကပာ်မတုာ်ဖဲလီၤ. ဖဲစီၤပၤဖိမုၣ် ကမၤမံၤမၤပှၢ်က့ၤဝဲဒၣ်အဖိမုၣ်လီၤနီၤ. စီၤပၤက့ၢ်မံၤက့ၢ်ပှၢ်န့ၣ်ဒီးအဖိမုၣ်န့ၣ်ဒီး ပကပာ်မတုာ်ဖဲလီၤ. တမူတကိး ပုၢ်ကၠီဝဲၢ်ခွါဖိဒိၣ်ကၢ်လံၤ ပူၤဒုၣ်ပူၤဒါမၤန့ၢ်အီၣ်ကဲ မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲးလီၤနီၤ. တၢ်ဘျုးလီၤ.